ကဲ ဂီၤနံၤဟါနၤလၢအဂ့ၤ တနံၤညါတိၢ်နီၣ်သးဒီးဖုဖု ထံၣ်လီၤဝဲ Karen Story သီဘျီလံ. ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ်နီၤ ဖုဖု ထံၣ်လီၤ Karen Story ပာ်ဖှိၣ်သုဘၣ်ဃးလၢ တၢ်လၢပျၢၤလီၢ်လံၤဖီၣ်ဃာ်တယုၢ်မ့ၢ်နီၤ. တၢ်လၢပျၢၤလီၢ်လံၤဖီၣ်ဃာ်တယုၢ်ဒုးဖးယံာ်လံမ့ၢ်နီၤ, ပှၤဘၣ်နီၢ်နီၢ်ဒုးဒီးကသးပ့ၤနီၣ်ဝဲလီၤ. ဘၣ်မနုၤဃိလဲၣ်န့ၣ် တချုးဝဲအိၣ်တနွံတနွံဘျဲၣ်လံမ့ၢ်နီၤ. သနာ်က့ဘၣ်ဃးလၢတၢ်လၢပျၢၤသီဒုး ခဲမုၢ်ဆ့ၣ်ဒုး ကစးထီၣ်တဲလီၤန့ၢ်သုလီၤမ့ၢ်နီၤ. ဘၣ်မနုၤဃိလဲၣ်န့ၣ် ဃ့ဝဲသးစူၤဘၣ်ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးလီၤ. ဘၣ်ဃးလၢတၢ်တဲဒ်အခိၣ်တီန့ၣ်နီၤ, မ့ၢ်ဝဲဒၣ်ကသံၣ်ပံကသံၣ်ကျၢၤလီၤ ကဲဒၣ်တၢ်နီၢ်ကီၢ်လီၤမ့ၢ်နီၤ. တၢ်နီၢ်ကီၢ်သ့ၣ်တဖၣ်ပူၤကွံာ်ဖးယံာ်လံ. အဃိန့ၣ် တမံၤတမံၤဂ့ၤ ပတတဲအါအံၤထီလၢၤဘၣ် ကလဲၤလၢတၢ်တဲလီၤ. တၢ်တဲဝဲတဘျီနီၤ တဝီအိၣ်တဖျၢၣ်တဲဝဲ, ဖဲတဝီဖျၢၣ်န့ၣ်ပူၤန့ၣ်နီၤ အိၣ်ဒီးပှၤဒီမါဝၤခံဂၤ ထီၣ်ပှၢ်ဒုးဖးယံာ်လံတဲဝဲ, ဖိတအိၣ်ဘၣ်နီၤ. လီၢ်ကီၢ်ဖိဒီးယ့ၣ်နီၤ ဘၣ်ဘျီဘျီဒီးအဝၤန့ၣ် တဲထီၣ်ဝဲယ့ၣ်နီၤ အပှၤ ပှၤမုၣ်ပှၢ်မ့ၢ်လိၣ်နၤဟီ မ့ၢ်လိၣ်ယၤဟီ ဒီးတဲတဘၣ်ဘၣ်နၤ, ထီၣ်ပှၢ်န့ၣ်နၤတဘျုးနံၣ်လံနီၤ ဖိတအိၣ်ဒီး ဖိတအိၣ်ဘၣ်. နာ်က့ဘၣ်ဘျီဘျီဒီးအမါန့ၣ် တဲထီၣ်ဝဲယ့ၣ်နီၤ လီၢ်ကီၢ်ဖိဒီးယ့ၣ်နၤ ပှၤမုၣ်ပှၢ်မ့ၢ်လိၣ်ယၤဟီ မ့ၢ်လိၣ်နၤဟီ ထံၣ်ယၤတဘၣ်ဒီးယ့ၣ်ဘၣ်နၤ. တဲထီၣ်ဘၣ်ဃးလၢကဟံးဖိနီၤ ကလိၣ်ဘၣ်ဝဲဖိဘျီန့ၣ်တဲဝဲ, မၤသးပှၤဒူဖိတဝီဖဲန့ၣ် လ့ၣ်ထီၣ်လ့ၣ်လိၤဒီးယ့ၣ်မ့ၢ်နီၤ. တဘျီဒ်နၤ အဒိၣ်မုၣ်ပှၢ်တဂၤနၢ်ဟူချုးဝဲနၤ, ဟဲဃီၤဝဲလၢအဟံၣ်န့ၣ် ဘူးထီၣ် ဘူးထီၣ် ဘူးထီၣ်နၤ, ဒၢဖျီၣ် ဒိၣ်မုၣ်ပှၢ် ဒိၣ်မုၣ်ပှၢ် လ့ၣ်လိၤလ့ၣ်ထီၣ်ဘၣ်ဘျီဘျီ လဲၤလၢသံၣ်လဲၤလၢဃုာ်ဟးက့ၤဒီးဘၣ်ဖဲကျဲဖဲအံၤ, လဲၤလၢဃုာ်ဒီးဘၣ်ကျဲဖဲအံၤနၤ နၢ်ဟူဒီးသုတဲအါတၢ်နၤ, မ့ၢ်လိၣ်ဘၣ်ဖိဧါ မ့ၢ်ဖိတအိၣ်ဧါနၤ မ့ၢ်လိၣ်နၤဧါ မ့ၢ်လိၣ်သးဒိၣ်ဖုပှၢ်ဧါ, နာ်က့ထံၣ်ယၤတဘၣ်ဒီးယ့ၣ်ဘၣ်နီၤ ကမၤစၢၤကွၢ်နသုဘျးဝဲ မ့ၢ်သုဆိကမိၣ်ဆိကမးဒ်လဲၣ်နၤ. အပှၤတဘျီန့ၣ်နီၤ အဝၤန့ၣ်ကနၣ်ထံတၢ်ယၢ်ခီယၢ်ခီနၤ အပှၤပှၤမုၣ် ဒိၣ်မုၣ်ပှၢ်တဲဝဲ နတဲပျးကွၢ်တဘျးဖိ, ဘၣ်ဃးလၢဒ်သိးဖိကအိၣ်အဂီၢ်န့ၣ်ဘၣ်မၤဒ်လဲၣ်. သနာ်က့န့ၣ် မ့ၢ်နမါန့ၣ်နီၤ မ့ၢ်ကဲဘၣ်ပှၤတုၤဖိဧါ မ့ၢ်နၤအီၤမ့ၢ်နဖီသံဧါဒီးတဲတဘၣ်ယ့ၣ်ဘၣ်. သနာ်က့ဒီးထံၣ်ပူၤနၢကျဲဘၣ်နီၤ တသ့ၣ်ညါလီၤတံၢ်လီၤဆဲးဝဲဒီး ပကတဲဒီးတဘၣ်ဒီးယ့ၣ်ဘၣ်. အဝဲအံၤနီၤ လဲၤလီၤလၢတဝီလၢ်ခီတဖျၢၣ်န့ၣ်နီၤ, သနာ်က့န့ၣ် အိၣ်ဒီးဖုသးပှၢ်ဖဲတဂၤနီၤ ဘၣ်ဃးလၢဒွးတၢ်ကါတၢ်နီၤ ဘၣ်ဃးလၢ ပှၤကျီၢ်လီၤမၢ်မ့ၢ်ဂ့ၤနီၤ တၢ်တမံၤဂ့ၤတမံၤဂ့ၤန့ၣ်နီၤ ဒွးဝဲဒုးတီတပှၢ်လီၤ. နလဲၤကွၢ်ကွၢ်မ့ၢ်နီၤ သနာ်က့လဲၤသံကွၢ်သံဒိးကွၢ်, ဒ်သိးသးဝဲသးဖိတအိၣ်ဘၣ်နီၤ ဒ်သိးသးဖိကအိၣ်က့ၤအဂီၢ်န့ၣ် ဘၣ်မၤဒ်လဲၣ်. ဘၣ်သ့ၣ်သ့ၣ်န့ၣ် မၤဝဲကဘၣ်လီၤ. သရၣ်ဖးဒိၣ်ဒီးတဂၤညါ ဖုသးပှၢ်တဂၤန့ၣ် အိၣ်ဖဲတဝီဖျၢၣ်န့ၣ်အပူၤန့ၣ်, ဒိၣ်မုၣ်ပှၢ် ဒိၣ်ဖုပှၢ်ဧၢ, တဘျီန့ၣ်အမါန့ၣ်နၤ ကနၣ်ထံအါတပၤဘျီနၤ, ကဲပှၤဖုပှၢ် နဆိကမိၣ်ဒ်လဲၣ် ဒ်သိးဒိၣ်မုၣ်ပှၢ်တဲဝဲန့ၣ်, လီၢ်ကီၢ်ဒီးလီၢ်ကီၢ်ဖိဒီးက့ၤ, အံၤဒီးအိၣ်ဒီးမိၢ်ဝၤခံဂၤနီၤ သူၣ်မဲပှၢ်သးမဲပှၢ်လီၤဒီး ဖိလံၤတအိၣ်လီၤ မၤတဘၣ်ဒီးယ့ၣ်ဘၣ်. ကလီၤတံၢ်နၤ အဝဲဒၣ်ဒိၣ်မုၣ်ပှၢ်န့ၣ်သိးတဲန့ၣ် ဖုသးပှၢ်အိၣ်တဂၤနၤ ဘၣ်တၢ်ကိးမံၤမတၤလဲၣ်. ဘၣ်တၢ်ကိးမံၤလၢဖုဃး, ဖုဃး, ဖုဃးန့ၣ် နလဲၤသံကွၢ်ဖဲန့ၣ်နီၤ, မ့ၢ်ပှၤယိယိမၤယိယိအီၣ်ယိယိလီၤ, ဒွးတၢ်ဒုးထံၣ်တဆူလီၤ တၢ်လၢဖုဃးန့ၣ်ဝဲ. အီ မ့မ့ၢ်ဒ်န့ၣ်ဒုး ပှၤမုၣ်ပှၢ်ဘၣ်သ့ၣ်သ့ၣ်ဒုး မုၢ်မဲာ်လါမဲာ်တအိၣ်လၢၤဘၣ် ခဲမုၢ်ဆ့ၣ်ပကလဲၤထိဂီၤက့ၤခိၣ်. ပှၤမုၣ်ပှၢ်ဧၢ, ဒိၣ်မုၣ်ပှၢ် မ့မ့ၢ်ဒ်န့ၣ်န့ၣ် ပကလဲၤသံကွၢ်သံဒိးဝဲဘၣ်ဃးဒီးတဝီဒုး ဘၣ်ဃးဒီးဖုဃးဒုး ပှၤသ့ၣ်ညါတၢ်တၢ်လီၤနီၤ. မ့ၢ်လီၤမ့ၢ်လီၤ အဝဲဒၣ်ဒိၣ်မုၣ်ပှၢ်ဒိၣ်ဖုပှၢ်, ကွၢ်ဒီးသူၣ်ကညီၤသးကညီၤဘၣ်သုက့ၤနီၤ, ဘၣ်ဘျီဘျီဒီး ပှၤထံၣ်ပှၤကၠီၤပှၤဖိ, ပှၤအဲၣ်ဒိးပှၤဖိပှၤလံၤဒီး ကွၢ်ဒီးသုထီၣ်ပှၢ်ဖးယံာ်လံနၤ ဟ့ၣ်ကူၣ်ဟ့ၣ်ဖးသုဒုးဘၣ်ထဲထဲအံၤလီၤတဲဝဲ. ပှၤပကတဲမးနီၤ အဝဲဒၣ်ဒိၣ်မုၣ်ပှၢ်တဂၤန့ၣ် စံၣ်လီၤဝဲဒီးကုဘျီကူညီကူညီနီၤ လဲၤထီၣ်ဝဲလၢအဃုာ်ပူၤန့ၣ်လီၤ. တုၤလၢမုၢ်ဆ့ၣ်ဝီလီၤန့ၣ် ဒီမိၢ်ဝၤခံဂၤန့ၣ် ဖီအီၣ်တ့ၤအီၣ်တၢ်ဂီၤမး ကျီကျီကျးကျးဒီး အီၣ်မ့ၤအီထံဘိထီၣ်ဝဲဒီးမ့ၤဖိထံဘျီန့ၣ် လီၤဝဲဒၣ်လၢတဝီလၢ်ကီၢ်ဖျၢၣ်န့ၣ်. တဘျီန့ၣ်ဖျီလီၤနၤ ဖျီ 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 ဖျီနၤ, လီၤဝဲတဝးကျဲနၤ ကွၢ်ကၠိတဝီဖျါလံ, မ့ၢ်ဘၣ်တဲနီၤ တမ့ၢ်လၢဘၢၣ်စၢၤယံာ်ထဲန့ၣ်တၢနီၤယ့ၢ်ဘၣ်နၤ. ကဲ ကဲ ပှၤဖုပှၢ်ဧၢ လီၤဘဲဒိၣ်မး ဃုန့ၢ်ထံဃုန့ၢ်နိ အီၣ်မ့ၤအီထံမတၤဝံၤမးဒီး ပကလဲၤလီၤတဝီပူၤလီၤ. ဃုဒ့န့ၢ်ဝဲနီၤ ဘၣ်ဃးလၢယၤလၢ်သဲးသ့ၣ်လၢ်ဝၣ်လၢ်နီၤ. တဘျီန့ၣ်ဒီးဒါလီၤဝဲန့ၣ် ပာ်လီၤဝဲမ့ၤဘိၣ်ထံဘိၣ်ထီၣ်န့ၣ် အီၣ်သကိးဝဲဒီမိၢ်ဝၤခံဂၤန့ၣ် အီၣ်မ့ၤအီထံမတၤဝံၤ ထိလီၤခိၣ်လီၤဝဲဒၣ်ဖဲတဝီပူၤန့ၣ်ဝဲ. လဲၤလီၤဒီးတိၢ်ဝဲပှၤဒူဖိတဝီပူၤန့ၣ်နီၤ တဝီဃၢၤသံကွၢ်သံဒိးဝဲနၤ ဖုဃး ဖုဃးနီၤ. လဲၤဝဲတတီၤဘၣ်တတီၤတဆီဘၣ်တဆီလီၤန့ၣ်နီၤ, တုၤဝဲဒၣ်ဒီးဖုဃးဟံၣ်န့ၣ်တဲဝဲ. ပှၤဖုဃးဟံၣ်တဖျၢၣ်န့ၣ်ဒုနီၤ ပှၤဒိၣ်ဒီးဒိၣ်ထီထီထီ ကတီၤပှဲၤလဲလဲနၤတဲဝဲ. တဘျီန့ၣ်နီၤ လဲၤဆ့ၣ်နီၤဖဲန့ၣ်ဃဲနီၤ, ပာ်ထီၣ်စုနီၤ သညူးသပှၢ်ဒ်သိးလိၣ်ဘၣ်တၢ်တမံၤမံၤနၤ. ဖုဃးန့ၣ်နီၤ ခဲန့ၣ်မၤန့ၢ်ပှၤလုၢ်ဖိနဲၣ်ဖိထံအူထံပီမတၤဝံၤလၢ ဖုဃးန့ၣ်ဃၣ်လီၤခိၣ်လၢတၢ်ဒီမိၢ်ဝၤခံဂၤန့ၣ်အိၣ်ဃဲ ဒၢဖျီၣ်ဖုလံ, ပှၤတမှံၤမုၢ်သုဒၣ်အံၤ အိၣ်တၢ်လီၢ်ဒီးဖးယံၤဒီး, အါ ပှၤတမ့ၢ်ဝဲဖု လိၣ်ဘၣ်တၢ်မၤစၢၤတမံၤနၤ အိၣ်တဝီဒုးလဲၤက့ၤထီၣ်ဒုးမုၢ်ဟါလီၤဖု, အိၣ်တဝီလၢတဝီခိၣ်ထီၣ်ဖျၢၣ်န့ၣ်လီၤဖုတဲဝဲ. အီ မ့မ့ၢ်ဒ်န့ၣ်ဒီး သုတဝီဒုးအိၣ်ဖဲအံၤလီၤမုၢ်ဖုလံၤ ကဲကဲကဲ တဲပျးကွၢ်တဘျီဖိနီၤ ဘၣ်မၤစၢၤဒုးနၤလဲၣ်ဖုလံၤ. တဘျီန့ၣ်ဒီး အမါန့ၣ်ခွဲးတံၢ်ဝဲအဝၤခီၣ်ကံၣ်ဒုၣ်လီၤန့ၣ် အဝၤန့ၣ်ကွၢ်ထီၣ်ကၠိလၢဖုဃးအိၣ်န့ၣ်နၤ. အပှၤဖုဃးဧၢ နၢ်ဟူဒီးသးဒိၣ်မုၢ်ပှၢ်ဖဲသးတဝီတဂၤတဲဝဲဒ်အံၤ, မ့ၢ်နၤဟီဒီးမ့ၢ်နဒွးတၢ်တီနီၤ မ့ၢ်နကဲသရၣ်ဒိၣ်သမါထီတဂၤဒီး ယလီၤအံးထီၣ်ပှၢ်ဒီမါဝၤခဲအံၤန့ၣ်ဘျုးန့ၣ်လံနၤ. မ့ၢ်လိၣ်သး မ့ၢ်လိၣ်သးမါနီၤ မ့ၢ်လိၣ်သးမါ မ့ၢ်သးလိၣ်သးဒီးတဲတဘၣ်ဒီးယဲဘၣ်နၤ. လီၢ်ကီဒီးဖိတဂၤဒီးယဲ ပဝဲပှၤအိၣ်ဒီးပှၤဖိဝၤလံၤ, ပှၤလဲၤပှၤက့ၤပှၤသူၣ်ဖှံသးညီ အိၣ်ဒီးဒီမါဝၤခံဂၤဒီးဟံၣ်တဖျၢၣ်တယုၢ်တုၤ တိစၢၤမၤစၢၤဝဲတဘျီဖိနီၤ ဒ်သိးသးမါတဂၤကိးနီၣ်ဒီးဟုးသးအဂီၢ်န့ၣ်နၤ. မၤမ့ၢ်သ့ဒီးမၤ မၤမ့ၢ်တသ့ဒီးမၤတဘၣ်ဒီးက့ဝဲဖု အဲၣ်ဒိးလိၣ်အတၢ်မၤစၢၤဒ်န့ၣ်လီၤဖုတဲဝဲ. တဘျီန့ၣ်နၤ ဖုဃးန့ၣ်ကနၣ်ယၢ်ခီ ယၢ်ခီယၢ်ခီနၤ. ကဲ မ့မ့ၢ်ဒ်န့ၣ် အဝဲဒုးပှၤမၤသးမ့ၢ်နပျံၤတၢ်သ့ဒီးယဲနၤ နပျံၤတၢ်မ့ၢ်သ့ဒုးတကဲထီၣ်ဘၣ်နၤဖုလံၤ. တၢ်သ့ၣ်တဖၣ်ဒုးဘၣ်ဒီး နမါဒုးကအိၣ်ထီၣ်ဒီးဟုးသးဒုးတပှၢ်တၢၢ်လီၤ. ဖုမၤဘၣ်လီၤ. အပှၤတဘျီန့ၣ်နၤ ဒီမါဝၤခံဂၤသးခုထီၣ်လံနၤဧၢ. အဝၤန့ၣ်လဲၤသုးဘိသးလၢဖုဃးအိၣ်ဃဲနၤ. အၢ ဖုဧၢ ပျံၤတၢ်ဝဲတဲဝဲ. သးမါမ့ၢ်ဒၢထီၣ်ဒီးမ့ၢ်န့ၢ်ဖိတဂၤကဲလီၤဖု. တၢ်ဘျုးတဆံးဘၣ်နၤ ဘၣ်မၤယဲလဲၣ်တဲပျးဝဲ အဝဲဒၣ်တၢ်လံၤတဘျီဖိ. ကဲ အဝဲအံၤန့ၣ်နီၤ ဖုကဟ့ၣ်နၤလုၢ်ဝါဝါတဘိနီၤ လဲၤကၢတံၢ်ဃာ်ဖဲ ချၢၣ်ဖဲနအိၣ်တဝီကတီၢ်ထံးန့ၣ် ချၢၣ်ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, သနာ်က့န့ၣ် ကွၢ်ဒ်လၢချၢၣ်အိၣ်ဒီးအဂံၢ် အဂံၢ်အိၣ်လၢအဒ့လိၤလီၤစဲးန့ၣ် လဲၤကၢတံၢ်ဃာ်နီၤ အဝဲလုၢ်တဘိအံၤတဝီ ကၢတံၢ်ဃာ်တဝီကဲလီၤ. ကၢတံၢ်ဃာ်လုၢ်တဘိန့ၣ်မ့ၢ်ဝံၤလီၤန့ၣ်နီၤ တုၤလၢ လါသံလါပှဲၤလါဒိၣ်လါထီန့ၣ် လါသံဒီးမၤတဂ့ၤ လါဒိၣ်လါထီန့ၣ် မၤလၢလါပှဲၤပှၢ်ဆဲးခိၣ်ထံတနံၤန့ၣ် ဘျ့ၣ်လီၤဆ့ကူဆ့ကၤလၢဘျ့ၣ်ဆ့ဒၢန့ၣ် လဲၤထီၣ်လၢနကၢတံၢ်ဝဲချၢၣ်တခိၣ်န့ၣ်ဒီးလုၢ်န့ၣ် နလဲၤထီၣ်မ့ၢ်တုၤလီၤန့ၣ် ဒီးလီၤနစုညါသးခံပၤန့ၣ် ဃ့ထီၣ်ဒီးချၢၣ်တခိၣ်န့ၣ် တဲအီၤဒ်လဲၣ် လိၣ်ဘၣ်ဖိနီၤ ခဲန့ၣ်ဒီးကမၤလိနၤဘၣ်ဃးလၢတၢ်သံတၢ်ဘၣ်တစဲးဖိနီၤ ဟဲသုးဘိသးလံအံၤဝဲ. တဘျီန့ၣ်နီၤ ဘၣ်ဃးလၢပကတဲဘၣ်နီၤ တၢ် မုၢ်ပှၢ်ဝၤတဂၤလဲၤသုးဘိသးလၢအဝဲဒၣ်ဖုဃးအိၣ်န့ၣ်ဃဲနီၤ ဖုဃးန့ၣ်မၤလိအီၤနီၤ ဘၣ်ဃးလၢကဘၣ်ဃ့ထီၣ်ဒ်လဲၣ်ဒ်လဲၣ်နီၤ ဒုးသ့ၣ်ညါဝဲပှၤညီနီတဂၤဘၣ်နီၤ တပျဲနၢ်ဟူဝဲပှၤညီနီတဂၤဘၣ် ပျဲနၢ်ဟူဝဲတၢ်ဖုပှၢ်တဂၤလီၤဝဲ. မၤလိဝဲတဖျၢၣ်လီၤကဲဖုလံၤ နမၤနီၣ်ဃာ်န့ၣ်လီၤမ့ၢ်ဧါနၤ အမၤနီၣ်ဃာ်န့ၣ်လီၤဖုညီလီၤတဲဝဲ. ညီလီၤညီလီၤ အဝဲန့ၣ်လီၤအံၤ လုၢ်တဘိန့ၣ်လီၤ ကၠီဃာ်အီၤတဲဝဲ. တဘျီန့ၣ်ဟ့ၣ်လီၤဝဲဒၣ်နီၤ အဝဲတၢ်ဖုပှၢ်န့ၣ်လုၢ်တဘိလီၤန့ၣ် ဖုဃးန့ၣ်နီၤ ပဒိးပဒ့ၣ်အီၣ်တၢ်တဖျၢၣ်ဖိနၤ အဝဲန့ၣ်လီၤဖုလံ သးပ့ၤနီၣ်တဂ့ၤအီၤ မ့ၢ်သးပ့ၤနီၣ်ဒုးတကဲထီၣ်ဘူၣ်ပှဲၤဘၣ်အီၤတဲဝဲ. မ့မ့ၢ်မ့ၢ်ဖုတဲဝဲ ကဲဖု မ့မ့ၢ်ဒ်ဒီးကလိၣ်ဝဲတၢ်ကလီၤပှဲၤစံးဧါလဲၣ်နၤ တလိၣ်ဝဲတလိၣ်ဝဲ တမ့ၢ်လၢတၢ်ဂ့ၢ်တၢ်ကျိၤဒိၣ်ဒိၣ်ထီထီဘၣ်ဖုလံ. ကဲကဲကဲ မ့မ့ၢ်ဒ်န့ၣ်နီၤ အိၣ်ဒၣ်ပှဲၤအံၤလီၤဖုလံ. အဝဲဒီးဖုဒီးပှၤတမှံၤတပျီၤဘၣ်သ့ၣ်ဒီးကဟဲထီၣ်ဒီးလီၤ ဖုဒီးကဘၣ်ကူစါယါဘျါဝဲညီဒီးလီၤတဲဝဲ. တၢ်ဘျုးလီၤတၢ်ဘျုးလီၤ ဖုမ့မ့ၢ်ဒ်ဒီးပက့ၤထီၣ်လၢပကစၢ်ဒူကစၢ်တဝီလီၤယၤ သးပ့ၤနီၣ်တဂ့ၤအီၤဖုလံ. ဖုတဲဝဲ. တဘျီန့ၣ်နီၤ ဒီမါဝၤကဲန့ၣ် တဲအီၤဘၣ်နၢ်ဘၣ်နၢ်လီၤန့ၣ်နီၤ ထိးလီၤကွၢ်က့ၤထီၣ်လၢကစၢ်တဝီတဲဝဲ. ဟးက့ၤထီၣ်စူၤလၢကစၢ်တဝီလီၤဒၣ် က့ၤဟံၣ်န့ၣ်ဘၣ်ဝဲဒၣ်ဖဲတဝီသးပှၢ်ဟံၣ်ခီၣ်ထံးတဲဝဲ. တဝီသးပှၢ်န့ၣ်ကွၢ်လီၤဘျါနၤ ဒီးဘျီ ဒိၣ်မုၢ်ပှၢ်ဒိၣ်ဖုပှၢ်တၢ်အံၤ လဲၤဟးအိၣ်သကိးပှၤညီလၢတဝီဂၤဟီဒီး တမ့ၢ်ဘၣ်နၤ တဝီသးပှၢ် လဲၤအိၣ်သကိးပှၤညီလၢတဝီဂၤလီၤမုၢ် ဒ်သိးတဲန့ၣ်တဲဝဲ. တဝီသးပှၢ်တဂၤန့ၣ်နီၤ ကွၢ်ဝဲသ့ၣ်ဘျးဘျးတဲအနီတမံၤတဲဝဲ ဒီမါဝၤက့ၤတုၤလၢဟံၣ်လီၤတၢ် တုၤလၢအီၣ်မ့ၤအီထံမတၤဝံၤဒီးမုၢ်ဘၣ်လီၤယံၤနီၤ တဘျီန့ၣ်တဲထီၣ်ဝဲမါန့ၣ် ကဲပှၤမုၢ်ပှၢ်ဧၢ သးကလဲၤထီၣ်စၢဝဲဒၣ်လုၢ်ဘိလၢချၢၣ်နီၤ လၢမုၢ်ထီၣ်တဝီခိၣ်ထီၣ်န့ၣ်ဝဲဒၣ်အိၣ်ဒီးချၢၣ်တခိၣ်တဲဝဲ. တဘျီန့ၣ်နၤ ထိးလီၤခိၣ်ထီၣ် ထီၣ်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  မုၢ်ဟါလီၤယံၤလီၤနီၤ ကဝီၤတအံၤဃာ်ဝဲချၢၣ်ခီၣ်ထံးမတၤဝံၤလီၤဒီးဟးက့ၤလီၤတဲဝဲ. အိၣ်ဝဲန့ၣ်နီၤ တသီဘၣ်တသီ တလါဘၣ်တလါ တနွံဘၣ်တနွံလီၤန့ၣ်နီၤ ပှၤတၢ်တလါန့ၣ် ဘၣ်လါပှဲၤပှၢ်ဆဲးခိၣ်ထံနၤဧၢတဲဝဲ. ဘၣ်လၢလါပှဲၤပှၢ်ဆဲးခိၣ်ထံလီၤနီၤ မၤသးအဝၤန့ၣ်သးပ့ၤနီၣ်သးတဲဝဲ. အဝၤန့ၣ်သးပ့ၤနီၣ်သးလီၤန့ၣ် အမါန့ၣ်တဲနီၣ်လီၤအီၤ အပှၤမ့ၢ်ဝဲနၤ ပဖုပှၢ် နနီၣ်ဘၣ်ဖုဃးတၢ်တဲလၢယၤနၤ အဝဲဒီးတနၤညါဘၣ်သ့ၣ်လါကပီၤဆဲးခိၣ်ထံဧါဒီးတဲတဘၣ်နၤ. အီၣ်မ့ၢ်နီၣ်က့နၤ ပှၤမုၢ်ပှၢ် သးသးပ့ၤနီၣ်သးစၢၤကလာ်ဒီး နမ့ၢ်တဲပျးသးဘၣ်ဒုးဘၣ်ဒီးဒုးသးသးပ့ၤနီၣ်သးဒီးတဲဝဲ. တၢ်တနံၤန့ၣ်နီၤ အဝဲကလဲၤတၢ်ကၠိၣ်က့နီၤ တၢ်ဖုပှၢ်တဂၤတဲဝဲ အတၢ်လဲၤတၢ်ဖံးတၢ်မၤတကဲလီၤဘၣ်နီၤ တုၤလၢအမါတဲနီၣ်ဒ်န့ၣ်တဲဝဲ. အိၣ်ခိးဝဲလီၤနီၤ အိၣ်ခိး အိၣ်ခိးနီၤ ဘူးလီၤလၢဖီဖီမုၢ်လီၤနီၤ လါကပီၤနီၤ ဖဲပှၤမံလၢာ် ပှၤမံမုာ်ဆၢကတီၢ်တဲဝဲ. ဘျံးလီၤဆ့ကူဆ့ကၤထဲကူလၢာ်ဘျီတဲဝဲ ထိးလီၤခိၣ်လၢချၢၣ်ခီၣ်ထံးဖျီတဲဝဲ. ဖျီ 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 နၤ လဲၤတုၤဝဲချၢၣ်ခီၣ်ထံးလီၤန့ၣ်နီၤ ဆ့ၣ်နီၤဝၤကံၣ်လီၤဘျီန့ၣ် ဒ်သိးဃ့ထီၣ်တၢ်ဒိးလီၤစုညါသးတဲဝဲ. ဃ့ထီၣ်ဝဲဒ်သိးဖုဃးမၤလိအီၤတၢ်သ့တၢ်ဘၣ်န့ၣ်နီၤ တဘျီန့ၣ် ပဒိးပဒ့ၣ်အီၣ်တၢ်တဖျၢၣ်, ဖိထူကဖၣ်သၣ်ကမဲာ်အီၣ်တၢ်တဖျၢၣ်ဘျီ လီၤဂာ်တၢ်လီၤတဲာ်ဝဲစုညါသး, တၢ်လီၤတဲာ်ဝဲစုညါသးလီၤဒီး ဖီၣ်တံၢ်ဃာ်ဝဲဃဲတဲဝဲ, မ့ၢ်မတၤဒုလီၤတဲာ် မတၤဒုလီၤတဲာ်လဲၤတဲတဘၣ်ဘၣ်တဲဝဲ. တဘျီန့ၣ် ဟးက့ၤလီၤတဲဝဲ, ဟဲက့ၤ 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 ဟဲက့ၤနၤ, ဟဲက့ၤတုၤလၢအဟံၣ်လီၤန့ၣ်နီၤ တဲထီၣ်ဝဲအမါန့ၣ်နၤ ကဲပှၤမုၣ်ပှၢ်ဧၢ နအိးနီၢ်နဟၢဖၢဒံးတဲဝဲ. အမါန့ၣ်အိးထီၣ်ဟၢဖၢလီၤန့ၣ်နီၤ ဝဲဖုလဲၤဝဲဒၣ်ဒီးစုညါသးန့ၣ် သနာ်က့တၢ်တအိၣ်နီတမံၤဘၣ်တဲဝဲ. ဖုလဲၤဖုသူဝဲတဖျၢၣ်ဖိလီၤဒၣ် ပှၤတဘျီန့ၣ်ဝံၤလီၤယ့ၣ်လီၤတဲဝဲ. ကူထီၣ်ကၤထီၣ်ဝဲတၢ်ကူတၢ်ကၤမတၤဝံၤ ဒီမါဝၤကဆ့ၣ်နီၤတဲတကိးတၢ်နံၤနူၤနံၤနူၤနီၤ, တဖျၢၣ်လီၤမံလီၤယ့ၣ်လီၤတဲဝဲ. လၢမုၢ်နၤခီ ပှၤဖီမုၢ်ဘူးထီၣ်လၢမုၢ်ဝါလီၤန့ၣ် မံသပ့ၤသးဆၢကတီၢ်န့ၣ် မုာ်တပှၢ်လီၤ, တၢ်တၢ်မံမီၢ်ဒုးမုာ်မးတဲဝဲ. အမါတဂၤမံမီၢ်ဝဲဒ်လဲၣ်တဲဝဲ, ပှၤတၢ်ပိာ်ခွါဖိတဂၤနၤဧၢ ဘၣ်ဒုဘၣ်ဒ့နၤ အိၣ်လၢချၢၣ်ဒ့လိၤတဲဝဲ. ညိလီၤမးဆဲးကျါနၤ ပှၤဒီးခိၣ်သူခိၣ်လၢ်ဖးဒိၣ်ဖးထီတဲဝဲ. ဟဲဒီးဒီဖးထီတဘ့ၣ်နၤ ဟဲဝဲကိညီ ကိညီ ကိညီ ကိညီနၤ, ဧၢမုၢ်ဂၤ ဧၢမုၢ်ဂၤနၤ, ဒီးဘၣ်လီၤတၢ်ဖိဒိၣ်, ကွၢ်လီၤဒ်အံၤ ဒီးတၢ်ဖိသၣ်ဂၤဒိၣ်တၢ်ဂ့ၤလီၤ. အံၤ ဒီးဘျီ ဘၣ်မံၤမံၤဒီးဖိဒိၣ်, ယကဲအိၣ်နၤနၤလီၤ, တနၤညါအံၤ သနာ်က့န့ၣ် ယအိၣ်ဝဲချၢၣ်ခီၣ်ထံးတမုာ်လၢၤဘၣ်တဲဝဲ. သးကဲအိၣ်လၢနကျါလီၤမးနီၤ, သးကအဲၣ်ဒိးအိၣ်တနၤတဲဝဲ, နကးကွၢ်ဒီးသးတံဒ်မ့ၢ်သးတံအဲၣ်ဒိးယဲၢ်နၤ. တဘျီန့ၣ်ကွၢ်ဃီၤဝဲအဝၤနၤ, ပှၤဖုပှၢ် နဟဲထီၣ်လၢခိဒံတဲဝဲ. တဘျီန့ၣ်နၤ အဝၤန့ၣ်အိၣ်လၢဖၣ်ကပူၤန့ၣ်ဒီး တၢ်မံမီၢ်ပူၤတဲဝဲ. ဟဲထီၣ်ဆ့ၣ်နီၤဝဲဃဲ ဒီးလီၢ်ဖိဒိၣ်, ဖါတံၢ်ယကဟဲအိၣ်တနၤနီၤ, ဟဲအိၣ်ယၤနၤဖိဒိၣ်, အိၣ်ဒီးနမုၢ်ဂၤခံဂၤလီၤအံၤ ဖိလံၤတအိၣ်နီတဂၤဘၣ်နၤ, ဟဲအိၣ်အါတကိးဒီးပှၤဒီးကိးပာ်ဖိပာ်လံၤညီနၤဒံတဲဝဲ. အၢယၤ အၢယၤ မ့မ့ၢ်ဒ်န့ၣ် တဟါညါဟဲအိၣ်နသုလီၤဒီး တဘျီန့ၣ် အဝဲလဲၤထီၣ်လီၤတဲဝဲ. အဝဲလဲၤထီၣ်ဘျီန့ၣ်နီၤ ဖီၣ်ဟုဝဲဒၣ်တၢ်မုၣ်ပှၢ်တဂၤတဲဝဲ. ဖီၣ်ဟုဝဲတၢ်မုၣ်ပှၢ်တဂၤလီၤန့ၣ် တၢ်မုၣ်ပှၢ်န့ၣ်နၤ နီၣ်လိာ်သးဒ်နၤဧၢ မုၢ်ဝါထီၣ်လံတဲဝဲ. အဝဲဆ့ၣ်နီၤကၠီၣ်ထံတၢ်ဃဲဃဲနီၤ ကွၢ်ခိၣ်ကွၢ်နၢ်ကနၣ်ယၢ်ခီ ယၢ်ခီယၢ်ခီနၤ, ခွဲးတံၢ်ဝဲအဝၤန့ၣ်နၤ, ပှၤဖုပှၢ် ပှၤဖုပှၢ် နဂဲၤထၢၣ်ဘျးဖိ. အဝၤန့ၣ်နီၢ်သးဒီးယ့ၢ်လီၤနီၤ ဘၣ်မံၤမံၤအဒီး ပှၤမုၣ်ပှၢ် တမ့ၢ်ဘၣ်အံၤ ဖဲမနၤကလဲၤထီၣ်ချၢၣ်ခီၣ်ထံးနဟးက့ၤဝံၤဒီး မံမီၢ်ဝဲတၢ်ပိာ်ခွါဖိတဂၤအိၣ်လၢချၢၣ်ဒ့လိၤဒိၣ်တၢ်ဂ့ၤမးနီၤ တဲပျးဝဲဒ်သိးတၢ်မံမီၢ်တဲဝဲ. အိ အဝဲန့ၣ်ဘၣ်ဒီး နကအိၣ်ဒၣ်ဒီးဟုးသးသးလီၤ ပှၤမုၣ်ပှၢ်ဧၢ ဘၣ်ဒီးသးဆိကမိၣ်န့ၣ်, အ့ ဖုဃးမၤတၢ်ဖးသ့ၣ်ညါနၤ, အိၣ်ခိးကွၢ်ကွၢ်ဒ်နီၤ နီၢ်သီခံသီနၤ, တၢ်လီၤတူၢ်လီၤဆီမ့ၢ်အိၣ်ဒုးဘၣ်ဒီးဒုး နအိၣ်ဒၣ်ဒီးဟုးသးလီၤနီၤ. ဒီမါဝၤခံဂၤန့ၣ် သူၣ်ခုသးခုဝဲလီၤနီၤ တၢ်မံမီၢ်န့ၣ် ပှၤဖိသၣ်ကဲအိၣ်အီၤတဂၤနီၤ, ဒိၣ်ပိာ်ခွါဂ့ၤမးနီၢ်ဘၣ်ဒိၣ်ဖးထီတဲဝဲ. အိၣ်ဝဲနီၤ ပှၤတလါဘၣ်တလါ တလါဘၣ်လါ အမါန့ၣ်နီၢ်သးဒ်လီၤတဲဝဲ. အမါန့ၣ်နီၢ်သးဘျီန့ၣ်နီၤ တဝီသးပှၢ်အမါန့ၣ်နီၢ်သးဒီးယ့ၢ်လီၤတဲဝဲ. တဝီသးပှၢ်အမါန့ၣ်နီၢ်သးတပူၤဃီဒီး ပကတဲမးနီၤ တၢ်ဒီမါဝၤခံဂၤန့ၣ်အမါန့ၣ်လီၤတဲဝဲ. တဘျီန့ၣ်နၤ ယံာ်ထီၣ် ယံာ်ထီၣ် ယံာ်လီၤနၤ ပှၤ နကွၢ်ဒုးပူၤလိာ်ကိၤလီၤယ့ၢ်လီၤနၤ, ပှ့ၢ်ပှၤဒူဖိတဝီလီၤကမၢကမၣ်ဒီတဝီတဲဝဲ. တဘျီန့ၣ်နၤ ပှၤဒူဖိတဝီသံကွၢ်သံဒိးထီၣ်ဝဲသ့ၣ်န့ၣ်နၤ, နသုဒီမါဝၤခံဂၤအံၤနၤဧၢ, ဒီးတဘျီညါဒုးကန့ၢ်ဘၣ်ဒီးဖိလံနီၤ, မ့ၢ်ပိာ်မုၣ်အပိာ်ခွါဒုးကျၢၤဘၣ်နၤ. အဝဲဒီးလၢတၢ်မံမီၢ်အိၣ်ဒီး အမံမီၢ်လၢပိာ်ခွါဖိကဲအိၣ်ဒီးလီၤ တဲဝဲလၢပိာ်ခွါလီၤမးနီၤ, ပိာ်ခွါလီၤတဲဝဲ တမ့ၢ်ပိာ်မုၣ်ဘၣ်မး. ပှၤသူၣ်ခုသးခုစၢၤဝဲသ့ၣ်ဖဲတဝီန့ၣ်နီၤ ဒီတဝီညါတဲဝဲ, တၢ်ထီၣ်ပှၢ်န့ၣ်တဘျုးနံၣ်လံနီၤ, တန့ၢ်ဘၣ်ဖိနီတဂၤဘၣ်. ပှၤတဖးဃီဒီးအဝဲသ့ၣ်ပှၤထီၣ်ပှၢ်ပှၤဖိပှၤလံၤအိၣ်လံမးနီၤ. ယံာ်ထီၣ် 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 ယံာ်ထီၣ်လီၤနၤ ပှၤတဘျီန့ၣ်နီၤ အမါန့ၣ် တဲဝဲဘၣ်တနၤနီၤ ဘူးထီၣ်လၢမုၢ်ကဝါထီၣ်တဲဝဲ, ဟုဖၢဆီကဲထီၣ်လံတဘျီန့ၣ်တဲဝဲ. အ့ဟ့ နၤပှၤဖုပှၢ်ဧၢ, လဲၤကိးကွၢ်ဖံအိၣ်စွဲတဂၤန့ၣ်ဒ် ဟုဖၢဆါရၤမး, ဟုဖၢဆါရၤမးတဲဝဲ. အ့ဟ့ မ့ၢ်နဖိကအိၣ်ဝဲနီၤ, ဘၣ်ဒီးပှၤဖုပှၢ်ဧၢ, ဒီးထိၣ်ပဃံၣ်ထိၣ်ပဃါလၢနၤဧၢ, ဒီးဟုဖၢဆီကဲဒ်န့ၣ်တဲဝဲ. ပှၤတဘျီန့ၣ်နီၤ အဝၤန့ၣ်ဂဲၤထၢၣ်မးကြီနၤ, ကူးဘၣ်ထီၣ်ထဲကူးမတၤလီၤ ကၠံလီၤဃီထံးဝဲနၤ, ကျီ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 နၤ, တဘျီန့ၣ်ထိၣ်လီၤဃိလၢဖံမုၢ်ဂၤသ့ၣ်ဒီးဒူဖျဲၣ်ပှၤဖိတဲဝဲ. တဘျီန့ၣ်တုၤလီၤယ့ၢ်လီၤနၤ ဖံသးပှၢ်မုၢ်ဂၤဒီးပာ်လီၤယ့ၢ်တဲဝဲ. အ့ တၢ်လံၤမုၣ်ကိးသူၣ်ကိးသးနီၤ, ဖိဒိၣ်နီၤ ဒီးဒိထီၣ်ထံကျီဒ်နီၤ, အဝဲဃိလၢကိၢ်ကဒံကဒါနီၤန့ၣ် ပကစံနၤ. တဘျီန့ၣ်ဒီး ပှၤဒုးအိၣ်ဖျဲၣ်လီၤန့ၣ် အိၣ်ဖျဲၣ်ဒီးဝဲန့ၣ်လီၤ ပိာ်ခွါဖိ တဲဝဲ ဒိၣ်ပိာ်ခွါဂ့ၤမးညၣ်ဝါဖျီၣ်တဲဝဲ. ပှၤတၢ်ဖိသၣ်ဖိတဂၤန့ၣ် ညၣ်ဝါတပှၢ်တၢၢ်န့ၣ် ညၣ်ဝါဂီၤနၤတဲဝဲ. ထးခိၣ်ဘ့ၣ်န့ၣ်ဂီၤညါန့ၣ် တဲဝဲကဲတၢ်သွံၣ်န့ၣ် ပှၤဒိၣ်ပိာ်ခွါဒုးနီၤ ဒ်သိးတၢ်မံမီၢ်ဒုးဘၣ်ဒီးဒိၣ်တၢ်ဂ့ၤတဘီၣ်န့ၣ်နီၤ, အိၣ်ဖျဲၣ်လီၤဒီးဒိၣ်တၢ်ဂ့ၤတဘီၣ်န့ၣ်ဒီးယ့ၢ်လီၤတဲဝဲ. တဘျီန့ၣ်နၤ တုၤနနၢ်ဟူထီၣ်ဝဲဖိဟီၣ်သီၣ်လီၤန့ၣ် အဂဲၤထၢၣ်မးရီနၤ အံၤသးဖိလံၤမုၢ်နၤ. တဘျီန့ၣ်နီၤ က့ၤထီၣ်လၢမါအိၣ်န့ၣ်ဒီး ကဲန့ၣ်ပှၤမၤတဲန့ၢ်အဒံလၣ်ဝါစၢထီၣ်ဒီးလုၢ်ဖိနဲၣ်ဖိနီၤ, ပှၤမၤဝဲဝံၤလီၤဒီး ခဲန့ၣ်ပှၤဘိထီၣ်နီၤ ပှၤထွါကစီၤပတာ်ဝံၤလီၤ. ဒီမိၢ်ဝၤခံဂၤန့ၣ်နီၤ ယုၢ်န့ၢ်ဝဲအဖိမံၤလၢဖါချၢၣ်ဒ့, ဖါချၢၣ်ဒ့တဲဝဲ, ဖါချၢၣ်ဒ့နီၤ မံမီၢ်ဝဲတၢ်အိၣ်လၢချၢၣ်ဒ့လိာ်တၢ်ညိလီၤ ကိးလိာ်ကိးဃီၤဝဲဖါချၢၣ်ဒ့ဒ်န့ၣ်လီၤတဲဝဲ. တဘျီန့ၣ် လုၢ်ဒိၣ်ထီၣ်ဒီးအဖိခွါဖါချၢၣ်ဒ့တဂၤနီၤ ယံာ်ထီၣ် ယံာ်ထီၣ် ယံာ်လီၤနၤ, မ့ၢ်ဘၣ်တဲလၢဖုန့ၣ်နီၤ ဘၣ်လၢကိၤလၤဝါန့ၣ် ပၢဝဲဒၣ်ကီၢ်လါကၠိတဲဝဲ. ကိၤလၤဝါန့ၣ် ပၢဝဲဒၣ်ကီၢ်လါလီၤန့ၣ် ဖဲတဝီဖျၢၣ်န့ၣ်နီၤ တဝီသးပှၢ်န့ၣ် ကဲဝဲဒၣ် ဘၣ်ဃးလၢတဝီဖျၢၣ် ပှၤကိးသ့ၣ်ကိးဝၣ်နီၤ, သ့ၣ်လၢအဂ့ၤဂ့ၤသ့ၣ်တဖၣ်န့ၣ် ပှၤမၤတန့ၢ်ဘၣ် ဘၣ်ထီၣ်ကိးသ့ၣ်ကိးဝၣ်ယံာ်မးတဲဝဲ. တဝီသးပှၢ်န့ၣ် တဘျီန့ၣ် အိၣ်ဒီးကဆူးအိၣ်ဒီးကဆီနီၤ ဟံၣ်ဒိၣ်ကျိၤသဝးတဲဝဲ. ဘၣ်ဘျီဘျီနီၤ ကိၤလၤဝါသ့ၣ်တဖၣ်နီၤ အိၣ်ဖဲလဲၣ်အိၣ်ဖဲလီၤ ဟးလ့ၣ်လိၤလ့ၣ်ထီၣ်န့ၣ် အိၣ်ဘှံးဝဲတဝီသးပှၢ်ဟံၣ်လီၤတဲဝဲ. တဘျီန့ၣ် ဘၣ်ဃးလၢဖါချၢၣ်ဒ့နီၤ မၤသးလိၣ်ဘီဘိထီၣ်လံ တဘျီနီၤ ဒီးခိၣ်သူခိၣ်လၢ်နၤ, ဒ်သိးမိၢ်မံဝဲ မံမီၢ်ဝဲတၢ်မံမီၢ်ဝဲနီၤ ဖါချၢၣ်ဒ့တဂၤဒိၣ်တၢ်ဂ့ၤဒ်သိးချၢၣ်ကစၢ်လီၤယလီၤတဲဝဲ. မၤသးဒ်သိးဖါချၢၣ်ဒ့လိၣ်ဘီဘိလီၤန့ၣ်နီၤ ပှၤမၤသးဒ်သိးဝဲ ဘၣ်နီၤနီၤဒီးပှၤပိာ်မုၣ်ကွၢ်ဟုၣ်ကွၢ်လံၤအိၣ်ဒီးက့ၤတဲဝဲ. ဘၣ်တၢ်ကိးအမံၤလၢ နီၢ်လီၤအဲၣ် နီၢ်လီၤအဲၣ်နီၤ နီၢ်လီၤအဲၣ်တဂၤန့ၣ် အိၣ်ဒီးမိၢ်ခံဂၤလီၤတဲဝဲ. မၤသးဒိၣ်တၢ်ဂ့ၤမး တဟးနါစံၣ်နါစိၤရီစံၣ်လီၤကျီဟံၣ်ပူၤဘၣ်ဘၣ်န့ၣ်. စးထီၣ်ဖဲန့ၣ်နီၤ ပာ်ဝဲတၢ်အဲၣ်တီဒီးဖါချၢၣ်ဒ့တဲဝဲ. ဖါချၢၣ်ဒ့န့ၣ်ဒၣ် လဲၤလၢသံလဲၤလၢဃုာ်ဟးက့ၤလီၤန့ၣ်တဲဝဲ. အဝဲကလဲၤအိၣ်ကိးဖါချၢၣ်ဒ့လီၤ စံၣ်လီၤဝဲကူညီကူညီတဲဝဲ. စံၣ်လီၤဝဲလီၤန့ၣ် ကလဲၤဃီၤလၢဖါချၢၣ်ဒ့အဟံၣ်အဆၢကတီၢ်န့ၣ်နီၤ မၤသးဟံၣ်အဖျၢၣ်အဘၢၣ်စၢၤယံာ်ဒီးယံာ်တဲဝဲ. မၤသးအိၣ်ဒီးပှၢ်ဖိတစဲးမှဲးဖိဒ်န့ၣ်တဲဝဲ. တဝီသးပှၢ်ဖိခွါနီၤ ဘၣ်ဃးလၢကၠီၤဝါ, ကၠီၤဝါတဲဝဲ ပှၢ်ကၠီၤဝါတဂၤဒီး ဟးန့ၣ်ဝံဒီး rifle မးမးလီၤတဲဝဲ. ကွၢ်ကဆီဟးက့ၤဟးဒီးတဲတဘၣ်ဘၣ်နၤ. ဟဲက့ၤဘူးထီၣ် ဘူးထီၣ်အံၤဟ့ၣ် တၢ်ပိာ်မုၣ်နီၢ်လီၤအဲၣ်မုၢ် ကထိလီၤခိၣ်ဒီးကလဲၤဖဲလဲၣ်နၤ ပှၤတဂၤ ကွၢ်ကွၢ်ဟုၣ်ဂၤဒ်တဲဝဲ. အိၣ်ခူသူၣ်ဝဲဃဲ ဒီသကိးလွံၢ်ဂၤယဲၢ်ဂၤတဲဝဲ. ကွၢ်ဟုၣ်ဝဲနီၢ်လီၤအဲၣ်လီၤန့ၣ် နီၢ်လီၤအဲၣ်န့ၣ် ထိလီၤခိၣ်န့ၣ် ဖျီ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 လၢ ပကတဲမးဖါချၢၣ်ဒ့ဟံၣ်န့ၣ်တဲဝဲ. ဧၢကၠီ, ဧၢကၠီချၢၣ်ဒ့, ဧၢ ဘၣ်လီၤဒ့မုၢ် ဟဲထီၣ်ထီၣ်, လ့ၣ်ဝဲအီၣ်မ့ၤပဲသၣ်ဟဲဒ့မုၢ်နီၤ, ပာ်လီၤဝဲဒီးလၢမ့ၤပဲသၣ်အီၤ. တဝီသးပှၢ်ဖိခွါဖါကၠီၤဝါတဂၤနီၤ ကွၢ်ဃီၤဝဲဒၣ်ဖါချၢၣ်ဒ့ဟံၣ်နီၤ, ဖါချၢၣ်ဒ့ဆ့ၣ်နီၤဒီး နီၢ်လီၤအဲၣ်န့ၣ် တဲတကိးတၢ်အီၣ်တကိးတၢ်လံ. သူၣ်ဆါသးဆါကွၢ်ဝဲဖ့မဲာ်ဝဲထံၣ်န့ၣ်နၤ. ဖါချၢၣ်ဒ့, ဖါချၢၣ်ဒ့နီၤ, နၤအံၤ တၢ်အီၣ်အံၤအိၣ်တ့ၢ်က့ၤလၢယကဘၣ်အီၣ်က့ၤလီၤ, နအီၣ်ဆိလၢယမဲာ်ညါဒုးကဲထီၣ်ဝဲလဲၣ်. ကဲကဲ က့ၤလၢသးပာ်အိၣ်တဘျီတဲဝဲ. ပှၢ်တဝီသးပှၢ်ဖါ, တဝီသးပှၢ်ဖိခွါနီၤ ဖါကၠီၤဝါဒီးသူၣ်ဂ့ၤသးဝါဘၣ်ပှၤန့ၣ် ပှၢ်အပျဲၢ်အကိးပီသကံဒီးနီၤ ကွၢ်ကဆီကဆီမဲာ်လီၤမၢ်န့ၣ်နၤ တီၢ်ဝဲပျိၢ်ကၠါမးပှၤန့ၣ်. တဘျီန့ၣ်နီၤ ထိလီၤခိၣ်က့ၤဝဲလၢအပာ်အိၣ်န့ၣ်နီၤ မဲာ်တမုာ်နါတမုာ်အီၤနၤ ပာ်လီၤဒီကြၤ, ပာ်လီၤဒီးကွဲးကၠီန့ၣ်နီၤ လၢယီၢ်ဒ့လိၤန့ၣ် ပာ်လီၤဝဲကြၤ. ဒီးဖျီဖါကၠီၤဝါ လဲၤကွၢ်ကဆီတနံၤညါဒီး ဟးက့ၤဒီးသူၣ်ဂဲၤဖးကျုရၤလီၤ. ပှၤသးတဂ့ၤဘၣ်အံၤနံၤညါအံၤတဲဝဲ, ဒီးနသးတဂ့ၤဒီးနသးတဘၣ်မတၤလီၤ. မဲာ်မုာ်နါတမုာ်နီၤ ဒ်လဲၣ်ခီလၢတၢ်အံၤ အ့ၣ်လိာ်ဆိးက့လိာ်သးဒီးပှၤညီဝဲဒီး က့ၤထီၣ်ဝဲဃဲ အီဝဲထံကြီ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  တဲထီၣ်ဝဲသကိးန့ၣ်ကဲ, က့ၤလၢသုဟံၣ်န့ၣ်လီၤ ခဲမုၢ်ဆ့ၣ်မး ပကလဲၤပိာ်ကၠိလိာ်သးတဲဝဲ. ကဆီဒုသးစၢထံဝံၤလံဧါ ပၢ်ဧၢတဲဝဲ, မၢပှၤအိၣ်ခိးဝဲန့ၣ်ခံဂၤသၢဂၤ, ခဲမုၢ်ဆ့ၣ်မးနီၤ ကလဲၤကွၢ်က့ၤကဆီလၢမုၢ်ထီၣ်တပၤတဲဝဲ. တဘျီန့ၣ်နီၤ ပၢ်န့ၣ်တဲဘၣ်ဘၣ်ယိၣ်မနုၤလဲၣ် ဖိခွါဖါကၠီၤဝါနၤတဂၤအံၤ, မဲာ်တမုာ်နါတမုာ် လီၤဂာ်ဒ်သိးနကဆီလီၤမၢ်ဝဲဒၣ်အံၤ ကဆီလီၤမၢ်တမ့ၢ်ဘၣ် ပိာ်မုၣ်ပိာ်မၢၤတၢ်ဂ့ၢ်နၤပၢ်တဲဝဲ. အ့ဟ့ ပိာ်မုၣ်ပိာ်မၢၤတၢ်ဂ့ၢ်မနုၤလဲၣ် ဖိသၣ်မုၣ်ပာ်တ့ၢ်နီၤဟီဒီး, ဖိသၣ်မုၣ်တအိၣ်ဘၣ် နီၢ်လီၤအဲၣ်တဂၤန့ၣ် ပၢ်နလဲၤကးကွၢ်န့ၢ်ယၤဒ်ဒီးအမိၢ်လံ. တနံၤညါဒီးထိလီၤခိၣ်ဒီးလဲၤဝဲဒၣ်လၢဖါချၢၣ်ဒ့ဟံၣ်သးသးတမုာ်နီတစဲးလဲၣ်ပၢ်တဲဝဲ. နသးတမုာ်ဘၣ်, နကွၢ်ဂ့ၤနီၢ်လီၤအဲၣ်ဒ်န့ၣ်ဧါဒီး, ကွၢ်ဂ့ၤဝဲယၤပၢ် ဖဲတဝီဖျၢၣ်အပူၤဒီးနီၢ်လီၤအဲၣ် နီၢ်လီၤအဲၣ်နီၤ အိၣ်တဂၤလီၤ အိၣ်ဒၣ်ယိယိဖိနီၤ, မဲာ်တူၢ်သူသူတခွဲးသိးဘျ့ဘျီၣ်ဒ့နၤ, နၤဒ့ခံဘျၢဘျၢနၤဧၢ, နီၢ်ထီထီနၤ ဖီဘၣ်ဘၣ်ဖိ နၤဒ့ခံဘျၢဘျၢနၤပၢ်. တနံၤညါသးထံၣ်ဝဲလဲၤဝဲလၢဖါချၢၣ်ဒ့ဟံၣ်ကဲထီၣ်ဝဲလဲၣ်ပၢ်, လဲၤတဲကျၢၤဘၣ်မိၢ်တစဲးဖိနီၤ မၢပျၢ်နါစံၣ်နါစိၤကျီၢ်မိၢ်ဒ့တဂ့ၤတဲဝဲ. ပှၢ်တဘျီန့ၣ်ဒီး တဝီသးပှၢ်ကနၣ်ယၢ်ခီယၢ်ခီနၤ ကစးန့ၣ်ဒၣ်လၢသ့ၣ်ခိၣ်ဝၣ်ဘိဖိမုၣ်ဒီး လဲၤမၤနီၢ်လီၤအဲၣ်နီၤနၤ. နီၢ်လီၤအဲၣ်န့ၣ် ဒိၣ်တၢ်ဂ့ၤမး ပၢ်ဧၢ နကွၢ်ယၤလီၤ တမ့ၢ်သ့ၣ်ခိၣ်ဝၣ်ဘိနာ်က့သ့ၣ်န့ၣ်, ပဝဲပကဲပမျိုးလၢအဘၣ်ထိၣ်ဂ့ၤထီၣ်မျိုးဒ်န့ၣ်တဲဝဲ. တဘျီန့ၣ်ဒၣ်နၤ အဖိခွါန့ၣ် တဲဝဲဒၣ်နီၢ်လီၤအဲၣ်လီၤ မ့မ့ၢ်ဒ်န့ၣ် မၤလိာ်နနၢ်နီၤ ကွၢ်ကဆီကွၢ်မူနီၤ သနာ်က့ဒီးပၢ်ကလဲၤလၢနီၢ်လီၤအဲၣ်အမိၢ်တဘျီတဲဝဲ. စံၣ်လီၤဝဲကိညီ ကိညီ ကိညီနီၤ ထိလီၤခိၣ်လဲၤဝဲလၢနီၢ်လီၤအဲၣ်အမိၢ်ဟံၣ်န့ၣ် တဲဝဲတဝီသးပှၢ်န့ၣ်, ဧၢ ဒိၣ်မုၢ်ပှၢ်နၤ, ဧၢ ဒိၣ်မုၢ်ပှၢ်နၤ, ဟဲထီၣ်ထီၣ်တဝီသးပှၢ် အ့ ဒီးတၢ်တုၤကျီအံၤအိၣ်နီတဘျီဘၣ်မ့မ့ၢ်အဒီး ကနီၤနီၤကစုကစု တၢ်အိၣ်ဆူၣ်အိၣ်ချ့တဂ့ၤနီၤယဲၢ်ဘၣ် နီၢ်လီၤအဲၣ်အမိၢ်တဂၤတဲဝဲ လဲၤထီၣ်ဆ့ၣ်နီၤဖဲန့ၣ်ဃဲတဝီသးပှၢ်န့ၣ် ဒိၣ်မုၢ်ပှၢ်အဲၣ်ဒိးတဲပၠးတၢ်တမံၤနီၤ တသနာ်က့ဒီးအါတိၢ်အါနၢ်ညီနၤတသ့လၢၤဘၣ်အံၤနီၤ, မ့ၢ်ဘၣ်ကိးဒိၣ်သးဒီးကိးဒိၣ်ကွၢ်လိာ်သးဒ်နၤ, အံၤဟ့ၣ်တဲပျးကွၢ်မး တဝီသးပှၢ် ပာ်ဒိၣ်ပာ်ထီနၤလီၤဖဲတဝီဖျၢၣ်ပူၤအံၤ, နဖိမုၣ်နီၢ်လီၤအဲၣ်တဂၤန့ၣ်ဒီး သးဖိခွါဒီးဖးကၠီဝါန့ၣ် လဲၤကွၢ်ဂ့ၤဒီးနဖိမုၣ်ဃဲးဃဲးနီၤ ထံၣ်ယၤတဘၣ်ဝဲကစၢ်န့ၢ်ကွၢ်နၤဒ်မ့ၢ်နဆိကမိၣ်ဆိကမးဒ်လဲၣ်နၤ ဒီးတဲတဘၣ်ဒီးက့ဘၣ်, နပှၤဖုပှၢ် ပှၤဖုပှၢ်ဝဲလဲၣ်နီၤ တဝီသးပှၢ်, အဝဲဒီးသးဖိမုၣ်ဒုးမ့ၢ်တဲနၤလိၤန့ၣ် ပာ်ဒ့ၣ်ပာ်ကမၣ်သးဒီးသူၣ်ထီၣ်သးဟ့သးတဂ့ၤ, ပာ်ဝဲတၢ်အဲၣ်တီဒီးဖါချၢၣ်ဒ်လံနီၤ ပာ်တၢ်အဲၣ်တီနံၣ်ဒီဒီလါလံခံဂၤအဲၣ်လိာ်ကွံလိာ်သးဂ့ၤမး, သးနံၣ်မ့ၢ်ပှဲၤနီၤ အနံၣ် 20 ဒီးကတ့ၢ်, ကမၤဃုာ်အီၣ်ဃုာ်လီၤတဝဲ ပှၤတဝီသးပှၢ်ယုၢ်လီၤမး တူၢ်ဝဲထံကြီကျါနၤ, မ့မ့ၢ်ဒ်ဒုး စုတလံၤခီၣ်တပျၢ်ဒုးအိၣ်ဒံးဘၣ်လဲၣ်နၤ ဒိၣ်မုၢ်ပှၢ်တဝဲ, စုတလံၤခီၣ်တပျၢ်ဒုးအိၣ်ဒံးဘၣ် ပတဝီအံၤအိၣ်ဝဲပှၤကညီဖိလုၢ်လၢ်ယိယိလီၤနီၤ, လဲၤအိၣ်သကိးသးဟံၣ်ခဲဒုး ပာ်လိာ်သးတမူတကိးဒီပုၢ်ဒီဝဲၢ်လီၤ, သနာ်က့ဒီးမ့ၢ်က မၤဝဲဒ်လဲၣ်တဲတဘၣ်ဘၣ်နီၤ, သးဒိၣ်ဖုပှၢ်ဘၣ်ဃးလၢဖါချၢၣ်ဒ့အမိၢ်ပၢ်ဒီးကဘၣ်တဲတကွၢ်ဒီးဒ်တဝဲ, ဖိသၣ်ခံဂၤဒုးနထုးဖးတန့ၢ်လၢၤဘၣ် တဝီသးပှၢ်အဲၣ်လိာ်သးဒိၣ်မးတဝဲ ပှၤတဘျီန့ၣ်နီၤ တဝီသးပှၢ်န့ၣ် တဲထီၣ်က့ၤဝဲနီၢ်လၤအဲၣ်မိၢ်န့ၣ် မ့မ့ၢ်ဒ်ဒီး ကက့ၤတဲကျၢၤဘၣ်သးဖိခွါယၤ, သးဖိခွါတဂၤဒီး ပိာ်မုၣ်ပိာ်မၢၤကစၢ်န့ၢ်အီၤလၢသံခိၣ်ဝၣ်ဘိနီၤ, အဖိအလံၤဒီးမၤဝဲတကဲဘၣ် ကွၢ်ဂ့ၤဒီးနဖိမုၣ်တဂၤဃဲးဃဲးဒီးယ့ၢ်လီၤမၤတဘၣ်လီၤယ့ၢ်ဘၣ်, စံၣ်လီၤဝဲကူညီ ကူညီတဝီသးပှၢ်န့ၣ် က့ၤဝဲကစုဒုလီၤ က့ၤတဲပျးဝဲဖိခွါန့ၣ် အဖိခွါပှဲၤယီၤတၢ်ထံၣ်န့ၣ်နၤ အါ ပၢ်နကဲလၢတဝီသးပှၢ်ညါဒီး နလဲၤတဲတၢ်တဘၣ်ဝဲသုနၤအံၤ, တဲဘၣ်အဲၣ်ဖိခွါန့ၣ် ပှၤအိၣ်ဒီးပှၤတၢ်အဲၣ်တီ ပှၤအိၣ်ဒီးပှၤတၢ်အဲၣ်တၢ်ကွံလံ လၢမၤပ့ၤပူလၢပှၤညီလၢတဂ့ၤ, ပၢ်ကစၢ်န့ၢ်နၤတဝီလၢအဂၤနီၤ, ပှၤဒိၣ်ကျိၣ်ဒိၣ်စ့ဖိမုၣ်ဒိၣ်ဒၣ်ဂ့ၤမးအံၤ, သ့ဘၣ်ဒီး ကိၤလၤဝါကျိာ်ကၠါကၠါနးနးလီၤတဝဲ, ကိၤလၤဝါကျိာ် ကိၤလၤဝါကျိာ်တဲတဘၣ်ဝဲနၤ, ဖါချၢၣ်ဒ့ဒီးကဘၣ်တိၢ်နီၣ်ဒံးဒုး နီၣ်ဘၣ်လီၤနီၤ ပၢ်ယသးအံၤတဲဝဲ စီၤသး စီၤသးပၢ်တဲနၤ ပှၤတဘျီန့ၣ်နၤ, တဝီသးပှၢ်ဖိခွါဖါကၠီဝါန့ၣ်တဝဲ, သးတမုာ်ဝဲဖါချၢၣ်ဒ့လၢၤဘၣ်, တဘျီန့ၣ် ကွၢ်ကဆီဒံး မဲာ်တမုာ်နါတမုာ်အီၤနၤ, တဘျီန့ၣ် အသကိးသ့ၣ်တဖၣ်န့ၣ် အိၣ်ဒီဒူၣ်ယဲနီၤ တၢ်ကွၢ်ကဆီတၢ်ကဆီဒီဝီနီၤ မ့ၢ်ကိၤလၤဝါကဆီ မ့ၢ်ကစၢ်ကဆီဒုးတဲတဘၣ်ဘၣ်တဝဲ, တဘျီန့ၣ်ဒၣ် အသကိးသ့ၣ်တဖၣ်ကးထီၣ်က့ၤ တမ့ၢ်ဘၣ်ကၠီဝါနၤတဂၤအံၤ တဘျီညါန့ၣ် သူၣ်တဂ့ၢ်သးတဝါနီတစဲးလဲၣ် လီၤဂာ်မၤသးဒ်သိးနမဲာ်သၣ်တမုာ်နါတမုာ်နီၤ မ့ၢ်တၢ်ကိၢ်တၢ်ဂီၤလၢလီၢ်ခံအိၣ်မ့မ့ၢ်ဒီး, နသုပာ်ယၤလၢတမူတကိးဘူးလီၤမ့ၢ်ဧါ, နသုနာ်အီၤယၤလီၤမ့ၢ်ဧါ, ယကဲတဝီသးပှၢ်ဖိခွါ, ယပၢ်မ့ၢ်ဝံၤန့ၣ် ပှၤဝံၤလီၤ, ယမ့ၢ်ဝံၤန့ၣ် ပှၤဝံၤလီၤတဝဲ, တဲပျးကွၢ်တဘျီဖိယၤ, ဘၣ်မၤစၢၤနၤဒ်လဲၣ် တဲပျးကွၢ်တဘျီဖိ, အဝဲအံၤ တၢ်တနၤညါအံၤနီၤ, သးပၢ်န့ၣ်အိၣ်ဒီးအဖဲတၢ်မဲတဘ့ၣ်, အဖဲတၢ်မဲတဘ့ၣ်န့ၣ် အပျံၤန့ၣ် မ့ၢ်ဝဲဒၣ်ထူနီၤ, တၢ်မဲတဘ့ၣ်န့ၣ်ဂ့ၤမး, သးကဟုန့ၣ် သးပၢ်တၢ်မဲတဘ့ၣ်န့ၣ်မ့ၢ်ဘျီန့ၣ် သးကလဲၤပာ်ဝဲဒၣ်လၢ ဖါချၢၣ်ဒ့အမံလီၢ်န့ၣ်, သးပၢ်ဖဲတဘိန့ၣ် မ့ၢ်တထံၣ်လၢၤဘၣ်န့ၣ်, အဝဲဒုး ပကစိာ်ဆှၢဝဲဘၣ်ဃးလၢ ပကထံၣ်ကမၣ်ဝဲလၢဘၣ်ဃးလၢအဝဲဖါချၢၣ်ဒ့လီၤ. အဝဲအံၤ စးထီၣ်ဖဲလီၤန့ၣ် နီၢ်လီၤအဲၣ်ဒီးဖါချၢၣ်ဒ့န့ၣ် ကဘၣ်လီၤဖးပကတီၢ်ပြါက့ၤသးလီၤ. နီၢ်လီၤအဲၣ်တဂၤန့ၣ် သးကွၢ်ဂ့ၤမး, သးအဲၣ်ဘၣ်လၢသူၣ်ဒီဖျၢၣ်သးဒီဖျၢၣ်လီၤ. ကဲထီၣ်သးဖါချၢၣ်ဒ့ဒုးကဲထီၣ်ဝဲလဲၣ်, သုဆိကမိၣ်ဆိကမးကွၢ်တဘျီဖိ တိစၢၤမၤစၢၤဝဲတဘျီဖိနၤ တၢ်ကဲတဝီသးပှၢ်ဖိခွါဧၢ, ဒီးတၢ်ဝဲအပၢ်အီၤဒုးဒီးမၤသကိးတၢ်ကလီၤဝါဒ်န့ၣ်လီၤဒီး ပှၤမၤသးပှၤပျံၤဘၣ်ဒီးပှၤနာ်အီၤန့ၣ်နၤ, အုယၤအုယၤခွါ မ့မ့ၢ်ဒ်ဒီး ပကမၤလၢဂ့ၤကတၢၢ်လီၤဝဲသရၣ်နီၤ ဘၣ်နီၤနီၤ ဒ်ဖိတဝဲ, အဝဲဒ်သိးတၢ်ဆိကမိၣ်န့ၣ်ပိာ်ဒံး, တဘျီန့ၣ်နီၤ လွံၢ်ဂၤယဲၢ်ဂၤန့ၣ် ကွၢ်ကဆီဟဲက့ၤဆိမးတဝဲ, ဟဲက့ၤအီၣ်ဝဲတၢ်ထံၣ်လၢတဝီဃၢၤန့ၣ်ဃဲနီၤ, အီၣ်တဲတကိး နၤတဲယၤတဲနၤတဲယၤတဲဒုးလၢမုၢ်ဟါလီၤက့ၤလၢဟံၣ်န့ၣ်တဝဲ တဘျီန့ၣ်နီၤ အပၢ်အိၣ်ဒီးယံၢ်ဘၣ်နီၤ တဝီသးပှၢ်တၢ်ဖံးတၢ်မၤအိၣ်ဒီးယံၢ် ဟးကွဲးနီၣ်စရီစဖီဒီးတဲတဘၣ်ဘၣ်တဝဲ, တဘျီန့ၣ်နီၤ ကဲတဝီသးပှၢ်တအိၣ်လီၤန့ၣ် အဖိခွါန့ၣ်က့ၤဝဲလၢဒၢးဝဲဟံးန့ၢ်အပၢ်တၢ်ဖဲတၢ်မဲတဘ့ၣ်တဝဲ, တၢ်မဲတဘ့ၣ်န့ၣ်ဂ့ၤမးနီၤ တဝီသးပှၢ်အဲၣ်ဒိၣ်မးနီၤ, မ့ၢ်ဝဲခးတပိၢ်ဝဲ မ့ၢ်ထီမ့ၢ်မဲပ့ၤအဒုးတဲတဘၣ်ဘၣ်တဝဲ, နာ်က့အပျံၤဖိန့ၣ် ထူဒီပျံၤလီၤတဝဲဖးဒိၣ်ဖိညါ တုၤလၢမုၢ်နၤယီၤလီၤန့ၣ်နီၤ လဲၤဃီၤဝဲလၢဖါချၢၣ်ဒ့ဟံၣ်န့ၣ် ပာ်ဝဲဒၣ်လၢဖါချၢၣ်ဒ့လီၢ်မံန့ၣ် ဂီၤလီၤဝဲတၢ်ကစီၣ်န့ၣ်ဃဲတဝဲ, ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ တုၤလၢမုၢ်ဆ့ၣ်ဝီလီၤန့ၣ် တဝီသးပှၢ်န့ၣ် ကဘၣ်လဲၤတၢ်တကၠိၢ်နီၤ, တဝီသးပှၢ်န့ၣ် မ့ၢ်လဲၤတၢ်န့ၣ်နီၤ လဲၤအိၣ်သကိးဝဲတဝီတဖျၢၣ်ဘၣ်တဖျၢၣ်န့ၣ် လဲၤဟ့ၣ်ဝဲတၢ်သိၣ်လိမ့ၢ်ဂ့ၤနီၤ ဒ်သိး ပှၤပၢၤကဆီပၢၤတၢ်ဖိတၢ်လံၤပၢၤသ့ၣ်ပၢၤဝၣ်ဒ်န့ၣ်တဝဲ သနာ်က့န့ၣ် အဖဲတဘိန့ၣ် အဝဲဟးလံၤဝဲမးလီၤမးနီၤ တၢ်ကိးကွဲၢ်ဝဲအါကိးဝဲနီၤ ဒ်သိးလဲၤတၢ်က့ၤတၢ်ဝဲကူၣ်အကူၣ်သီနာ်က့သ့ၣ်န့ၣ် တဘၣ်နီတယံာ်ဘၣ်မး, ဖဲတဘိန့ၣ်လီၤမၢ်လံ မုၢ်ဝါထီၣ်တဝီသးပှၢ်အ့န့ဖံးဖံးနၤ ကၠီၤဒီးရဲၣ်ဖၢၣ်ကိၣ်ဆဲးထီၣ်ခရါခရါနၤ, အံၤဟ့ မ့ၢ်ဂၤ ဟုၣ်သါဖဲတဂၤန့ၣ်နၤ ဖိခွါ ထံၣ်ဘၣ်ပၢ်ဖဲတဘိယၤနၤ, ပှၤမုၢ်ပှၢ်ထံၣ်ဘၣ်ဖဲတဘိယၤဒီး ဖဲဒီးနပၢ်ဖဲလီၢ်မံခိၣ်ဒီး ပှၤတဖီၣ်တၢ်နီတဂၤလီၤမၢ်လီၤယၤလဲၣ် ပှၤဖုပှၢ်နၤတဂၤအံၤ မ့ၢ်တပံၤဒံးဧါနၤ, အါ ယသးတဂ့ၤဘၣ်နီၤ, ပံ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 သးဖဲလီၤမၢ်နီၤ ဖဲဘိန့ၣ်အလုၢ်အပှ့ၤဂ့ၤမး, ကဲဖိခွါ ဖးကၠီၤဝါထံၣ်ဘၣ်ပၢ်ဖဲဘိတယၤနီၤ, ထံၣ်ဝဲလဲၣ် ပၢ်နၤ ဘၣ်တနၤဒီးပှၤတအိၣ်ဟံၣ်နီတဂၤ, လီၤဂာ်ဘၣ်ယၤဒီး ဖါချီၣ်ဒ့တဂၤလီၤဂာ်ဒ်သိးဖုလီၤဖဲဟံၣ်ပူၤန့ၣ်သးထံၣ်, ဆိကမိၣ်သးလၢအိၣ်တကိးနၤဟီနၤ, ဟါ ဖါချီၣ်ဒ့ဧါ, မ့ၢ်မ့ၢ်ဧါ တဲကြီတဂ့ၤနီၤ, မ့ၢ်ဧါတမ့ၢ်ဧါနၤ လဲၤကးကွၢ်ကစၢ်န့ၣ်မး အိၣ်တဟါန့ၣ်ပၢ်ဧၢ တဲဝဲ, ထံၣ်ဝဲဖါချီၣ်ဒ့တဂၤဒီး ဆိကမိၣ်သးအိၣ်တကိးနၤ ဖုလီၤဖဲဟံၣ်ပူၤန့ၣ်, တုၤလၢသးက့ၤတုၤလီၤသးကွၢ်ဟံၣ်ပူၤဂၤ တထံၣ်မညီနီတဂၤနၤ, အိ ကလီၤတံၢ်ဧါ လီၤတံၢ်လီၤတံၢ်, ပှၢ်သကိးသ့ၣ်တဖၣ်ဒီးတဲထီၣ်တဝီသးပှၢ်လီၤက့ၤနၤ, အမ့ၢ်လီၤဖါတံၢ်, သးဒီးနဖိခွါဟဲက့ၤအိၣ်တဟါဒီး ထံၣ်ဝဲဖါကၠီဝါတဂၤညိလီၤဖျါသူသူတဝဲ, အပှၤကွၢ်ခိၣ်ကွၢ်နၢ်နၤ တဝီသးပှၢ်တၢ်ဆိကမိၣ်တုၤကယီလီၤက့ၤနၤ, ဖါချီၣ်ဒ့တဂၤ တထံၣ်ဟဲအိၣ်တကိးယၤနီတဘျီဒီး တထံၣ်ယဟံၣ်ခီၣ်ထံးနီတဘျီဒီး, နသုထံၣ်ဒီးဟဲထီၣ်လၢဟံၣ်ပူၤဖုလီၤဒ်န့ၣ်န့ၣ်ဧါ, ဒ်န့ၣ်လီၤဘၣ်, လဲၤကွၢ်ကွၢ်ဘျးဖိမး မ့ၢ်ဟုၣ်ကီတၢ်အီၤဒီးတဲဘၣ်ဝဲဝဲတဂၤန့ၣ်, အပှၤမ့ၢ်ထီၣ်က့ၤကဲ ကိးလီၤသးဘၣ်နၢ်ဘၣ်နၢ်ဒီး ပျဲၢ်ဘီၣ်ဒီဒူၣ်ဒီထၢတဝဲ တဘျီန့ၣ်နီၤ လဲၤထီၣ်ဝဲဒၣ်လၢဖါချီၣ်ဒ့ဟံၣ်န့ၣ်ဝဲ, ဖါချီၣ်ဒ့ဟံၣ်ဒုးန့ၢ်လၢတဝီခိၣ်ထီၣ်တကုာ်အိၣ်နၤ, ဒိၣ်မုၢ်ပှၢ်နၤ, ဖျိဖျိ, အီ မ့ၢ်အီထံဝံၤဆ့ၣ်နီၤတဲတကိးန့ၣ်တဝဲ, ဟဲဒီးတၢ်ဂ့ၢ်တၢ်ကျိၤတစဲးဖိနၤ ဒိၣ်မုၢ်ပှၢ်ဒိၣ်ပှၢ်တၢ်ဖိဒိၣ်သ့ၣ်တဝဲ, ပှၤတဝီသးပှၢ်ဟဲတဘျီညါဒိၣ်ထီၣ်ထၢနၤဧၢ, ဒဲရဲၣ်ဖိဒဲရဲၣ်ဖိနီၤ, ဒီးဖိခွါတကိးဒိၣ်ထီၣ်ထၢနၤ ဘၣ်တဟါနၤဧၢ, သနာ်က့န့ၣ်နၤ ဘၣ်ဃးလၢနဖိခွါတဂၤနၤ, သးဖိခွါတကိးသ့ၣ်တဖၣ်ထံၣ်လီၤဝဲဖုလီၤဖဲသးဟံၣ်ပူၤန့ၣ်သူသူနၤ, အမ့ၢ်အချၢၣ်ဒ့ နလဲၤထီၣ်ဝဲတံၤဟံၣ်ပူၤထံၣ်ထံၣ်ဧါဒီး, အပှၤလဲၤထီၣ်နဟံၣ်ပူၤဝဲလဲၣ်ဖါတံၢ်, နဟံၣ်ဒီးတလဲၤထီၣ်ဘျီနီတဘျီဒီး, ပှၤတဝီသးပှၢ်ဒီးတကိးသ့ၣ်တဖၣ်န့ၣ် တညံန့ၢ်အဂၤအါနၤဧၢ, တဘၣ်လံတၢ်တဂ့ၤနီၤ, နၤလီၤနၤလီၤထံၣ်နၤ, အိၣ်တနံၤန့ၣ်သူသူနဖုလီၤ, လံအီၣ်တၢ်တဂ့ၤနီၤ, ပှၤဟုၣ်အီၣ်တၢ်ပှၤတဲလီၤသးဟုၣ်ထီၣ်န့ၣ်, အိၣ်ဝဲဂၤလဲၣ် တဲပျးဝဲဘျးဖိနၤ ပှၤတဘျီန့ၣ်နၤဧၢ ဖိခွါသူၣ်ချ့သးချ့ဒီးယနၤ တဲထီၣ်ဝဲပၢ်န့ၣ် ပၢ်ဧၢ, ကးထံကးကိၢ်တၢ်တဂ့ၤ, တၢ်လၢပှၤဟုၣ်တၢ်ဖိန့ၣ် တဲပျးလိာ်သးဘၣ်, လဲၤထီၣ်ဃိကွၢ်ဒံးနၤ, ပှၤတဘျီတဝီသးပှၢ် အဖိခွါန့ၣ်တကိးန့ၣ် လဲၤထီၣ်ညိထီၣ်ဟံၣ်ပူၤန့ၣ် တၢ်ပှၤဖီၣ်အိၣ်ယာ်ဖိဟဲနီၤ ဖါချၢၣ်ဒ့အမိၢ်ပၢ်တၢ်, ပာ်လံၤပာ်ကဲဝဲတဝီသးပှၢ်ဒီးယ့ၢ်လီၤ, ပှၤလဲၤထီၣ်ဃိတၢ်ဟံၣ်ပူၤလီၤဘၣ်တဘၣ်နီၤ ဖါချၢၣ်ဒ့ဒီးဆ့ၣ်နီၤကွၢ်ဝဲဒ်န့ၣ်ဒီးဝဲ ဃိကဒံဃိကဒါနၤ လၢသကိးတဂၤန့ၣ် ထုးထီၣ်ဒီးဖဲတဘျီနၤဧၢ, ဟ့ ဖါတံၢ် ဖါတံၢ်, ဖါတံၢ်တဝီသးပှၢ်အံၤထံၣ်လံတဝဲ, အိၣ်ဒၣ်လၢဖါချၢၣ်ဒ့လီၢ်မံခိၣ်န့ၣ်ဝဲ, အိ မ့ၢ်ဧါ ဟဲက့ၤကၠီ ဟဲက့ၤကၠီတဝဲ, ပှၤဟ့ၣ်လီၤက့ၤဝဲတဝီသးပှၢ်ဖဲတဘိလီၤန့ၣ် တဝီသးပှၢ်နၢမူဖုသလဲဖုသူလံၤနီၢ်လီၤန့ၣ် ကွၢ်ဃီၤဝဲဖါချၢၣ်ဒ့ဒီးမိၢ်ပၢ်န့ၣ်နၤ လၢဃၢၤဝဲ ဖိဒိၣ်ခွါဖါချၢၣ်ဒ့နၤအံၤ နစံးတဂ့ၤနီတစဲးမုၢ်နၤ, နအိၣ်မူဒၣ်အၢအၢသီသီ ဟုၣ်တၢ်ဘျၣ်တၢ်, ဟဲဃုက့ၤဖဲလီၤမၢ်နၤဧၢ နဟုၣ်နတဲလၢတဟုၣ်ဘၣ်နၤ, အဝဲဒုးကဘၣ်ဟ့ၣ်နၤတၢ်ကမၣ်လီၤ, ကဲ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  ပှၤဒူဖိတဝီဖီၣ်စၢထီၣ်ဖီၣ်စၢထီၣ်တဝဲ တဘျီန့ၣ် ပှၤဖီၣ်စၢထီၣ်က့ၤဝဲဖါချၢၣ်ဒ့န့ၣ်လီၤ. ဒီးပှၤက့ၤကိးနၤ အမိၢ်ဒီးအပၢ်န့ၣ် ဃ့ဝံသးစူၤဝဲတဝီသးပှၢ်လဲၤလိၤဒီး သးဖိခွါအံၤ တဟုၣ်ဘၣ်တၢ်ဘၣ် တဟုၣ်ဘၣ်တၢ်နီတဘျီဘၣ်ဒီး အိၣ်မူယိယိလီၤတဝဲ. တဘျီန့ၣ်ဒီး ပှၤစၢထီၣ်ဝဲဒၣ်ဖါချၢၣ်ဒ့နီၤ ပှၤမူထီၣ်ဝဲလၢတဝီသးပှၢ်ဟံၣ်လီၤန့ၣ် နီၢ်လီၤအဲၣ်ဒီးမိၢ်ထံၣ်ဝဲယ့ၢ်လီၤ အံၤဟ့ၣ်မိၢ်ဧၢ ပှၤစၢထီၣ်လၢသးကၠီဖိယါလဲၣ်နၤ စံၣ်လီၤကျီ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 နၤ လဲၤစံၣ်ဝဲကိညီကိညီနၤ အၢ ဖါတံၢ်တဝီသးပှၢ်ဖဲလဲၣ် နသုစၢထီၣ်လၢဖါချၢၣ်ဒ့လီၤ. ဘၣ်စၢထီၣ်ဝဲသု ဖိဒိၣ်မုၣ် နကစၢ်ဟံၣ်အိၣ်န့ၣ် က့ၤနကစၢ်ဟံၣ်န့ၣ် ပိာ်သးခံတဂ့ၤ. အဝဲအံၤတၢ်ကမၣ်အိၣ်သ့ၣ်ညါ ဟုၣ်သးဖဲအံၤ ပလဲၤထီၣ်ဃုလၢအဒၢးပူၤန့ၣ် ဟုၣ်တၢ်ဘျၣ်တၢ်အိၣ်ဖဲတဝီပူၤတပီၤကျိၤတပီၤကျဲနၤ ဘၣ်ဟ့ၣ်အီၤတၢ်ကမၣ်လီၤတဝဲ. ဝ့ၢ်နီၢ်လီၤအဲၣ်န့ၣ် ဆိကမိၣ်လီၤသးဒီးယ့ၢ်နီၤ ဖါချၢၣ်ဒ့ဂၤရ့ဒီးဘူးတဒံလီၤနီၤ တၢ်ဟုၣ်တၢ်ဘျၣ်တအိၣ်နီတဘျီဘၣ်နၤ က့ၤဒၣ်တဝီသးပှၢ်ဟံၣ်ဖဲလၢအိၣ်ဒီးဆဲးတိဖးဒိၣ်ဖျၢၣ်အသ့ၣ်မ့ၢ်နီၤ. ပှၤဂီၤလီၤဖါချၢၣ်ဒ့ခီၣ်န့ၣ် ပှၤခးတံၢ်ဃာ်ဒီးသီခရါနၤ သီလၢပျၢၤကလီဝါပၢၤကီၢ်လါစူၤသီဖးဒိၣ်သ့ၣ်တဖၣ်န့ၣ် ခးတံၢ်ဃာ်ဝဲလီၤန့ၣ်နီၤ ဖါချၢၣ်ဒ့အိၣ်ဒ်န့ၣ်လီၤတဝဲ. အမိၢ်ဒီးအပၢ်န့ၣ် ဆ့ၣ်နီၤခိးဝဲဖိခွါဒ်ဒီးဟီၣ်ဒီးယဲ တဝီသးပှၢ်တဲဝဲကဲကဲ နဖိခွါတၢ်ကမၣ်လီၤ တမ့ၢ်သုတၢ်ကမၣ်ဘၣ် က့ၤက့ၤ ယမၢသုဟဲဟီၣ်သံယဂီၤဖဲဟံၣ်ခီၣ်ထံးဟံၣ်ဖဲလၢ်မ့ၢ်အီၤနၤ နီၢ်က့ၤဝဲဃါဝဲလီၤန့ၣ် ဖါချၢၣ်ဒ့အမိၢ်န့ၣ် ဒီးသးပှၢ်ထီၣ်က့ၤနီၤ ထီၣ်ပှၢ်နီၤကၠါဒ်န့ၣ်နီၤ ဖိဒီးအိၣ်တဂၤဒီးယ့ၢ်လီၤတဝဲ. ပှၤမၤတၢ်ယါန့ၣ်သးတမုာ်ဒီးယ့ၢ်ဘၣ်နီၤ. က့ၤနာ်က့သ့ၣ်န့ၣ် က့ၤသးတတိၤဘၣ် ဖီမ့ၤဖီထံမတၤဝံၤန့ၣ် ဟဲကၠီၤန့ၢ်အဖိခွါမံၤန့ၣ် ဆ့ၣ်နီၤအီၣ်ဝဲဒၣ်ဖဲဟံၣ်ဖဲလၢ်ဖဲ ပှၤပာ်ဖိခွါထဲးတူသ့ၣ်ဖျၢၣ်န့ၣ်ဝဲ. တဝီသးပှၢ်န့ၣ်နၤ တဲဝဲဒၣ်ယၤခီ ယၤခီယၤခီနၤ ကဲကဲကဲ အဝဲအံၤနီၤ ကဘၣ်စံၣ်ညီၣ်ဒ်လဲၣ် မ့ၢ်ကဘၣ်တီၢ်ပျိၢ်ဧါ မ့ၢ်ကဘၣ်မၢအီၤနီၤ. သနာ်က့ဒီးအတၢ်မိၣ်တၢ်ရၣ်ဒုး တမ့ၢ်လၢဒိၣ်ဒိၣ်ထီထီဒီးယ့ၢ်ဘၣ် တကြၢးဒုးကြၢးမၤသံဘၣ်နၤ ဖိသၣ်ဝဲ. အဝဲကဘၣ်ဟ့ၣ်အီၤတၢ်ကမၣ်ဒ်လဲၣ်နၤ. ပှၢ်အဖိခွါန့ၣ်က့ၤတဲခိၣ်သူၣ်အီၤဃဲ ပှၤဝဲအံၤန့ၣ် ပၢ်ဧၢ နီၢ်ကံၣ်ထီၣ်က့ၤလၢတဝီဃၢၤန့ၣ် အမိၢ်ဒီးပၢ်န့ၣ် အိၣ်ဒၣ်ဝဲအကစၢ်နဂၤလီၤ နီၢ်ကံၣ်ထီၣ်က့ၤတူၢ်လိာ်ဖဲတဝီပူၤလီၤတဂ့ၤ. နမ့ၢ်တူၢ်လိာ်ဖဲတဝီပူၤအံၤ ခဲကိးကကဲထီၣ်သးနီၢ်လီၤအဲၣ်ဒုးကဲထီၣ်ဝဲပၢ်. နီၢ်လီၤအဲၣ်န့ၣ် သးကပာ်လၢသးဂီၢ်လီၤ. နၢ်ပၢၢ်လီၤမ့ၢ်ဧါနၤ. ပၢ်ဖိခွါဒီး အိၣ်တဂၤလီၤဒီး ဖးကၠီဝါ ဖးကၠီဝါနၤ. ဖဲတဝီအိၣ်တဂၤလီၤဒီး ပှၢ်ပၢ်ကနၣ်ယၢ်ခီယၢ်ခီဘၣ်လီၤယနၤ. မ့မ့ၢ်ဒ်ဒီး မ့ၢ်နီၢ်ကံၣ်ဒီးပၢ်ကနီၢ်ကံၣ်ခဲမုၢ်ဆ့ၣ်တဝဲ. တဘျီန့ၣ် တဝီသးပှၢ်တကံၣ်လီၤကိးညီ ကိးညီ ကိးညီ ကဲကဲအဝဲအံၤ ဖါချၢၣ်ဒ့ စးထီၣ်မုၢ်တနံၤခါဆူညါခါဆူညါန့ၣ်နီၤ ဘၣ်ဃးလၢတဝီဖျၢၣ်ပူၤအံၤ တဘၣ်ဆဲန့ၣ်နဒူနတဝီတမ့ၢ်လၢၤဘၣ်. တမ့ၢ်နဒ့ပီးလီၢ်လၢၤဘၣ်, နတၢ်လီၢ်ကျဲသးကျဲတမ့ၢ်လၢၤဘၣ်, သးပ့ၤနီၣ်က့ၤခဲလၢာ် ဘၣ်ဃးလၢတၢ်အိၣ်တနၤသ့ၣ်တဖၣ်န့ၣ် ဟးထီၣ်က့ၤလၢလီၢ်ယံၤန့ၣ် ဟးအိၣ်က့ၤလၢသံးပှၢ်ပူၤနီၤ, ဟးအိၣ်က့ၤလၢတဝီအဂၤန့ၣ်, ဖဲတဝီဖျၢၣ်ပူၤအံၤ နအိၣ်တန့ၢ်လၢၤဘၣ်နီၤ. မဲာ်ထံနအိၣ်နီၢ်ကံၣ်နၤမ့ၢ်န့ၢ်ဘၣ်န့ၣ် ကခးသံက့ၤနၤတဘျီဃီလီၤ. မၤန့ၢ်လီၤမ့ၢ်ယါနၤ. အမိၢ်ဒီးပၢ်န့ၣ် ဟီၣ်ဘၣ်ဧၢ, တဝီသးပှၢ်ဧၢ, မၤယါန့ၣ်ဂ့ၤနီၤ. သးဖိခွါဒုးတဟုၣ်ဘၣ်တၢ်ဘၣ် တဲတီတီလီၤတၢ်. ဟုၣ်ဒီးတဟုၣ်ဒီးယီၢ်လီၤ လဲၤထီၣ်ဃုဒီးအိၣ်ဒၢးပူၤန့ၣ်တဝဲ ဃ့ကညးတၢ်ကသ့ၣ်န့ၣ် တန့ၢ်လၢၤဘၣ်နီၤ. တဝီသးပှၢ်ဘၣ်တဲလၢပူၤန့ၣ်နီၤ, တုၤလၢမုၢ်ဆ့ၣ်ဝီၤလီၤန့ၣ် ပှၤနီၢ်ကံၣ်ဂ့ၤဖးကၠီၤဝါလၢတဝီဃၢၤန့ၣ်လီၤ. ဒီးတၢ်ဘိၣ်တဘိတဘျီန့ၣ်နီၤ ဖးကၠီၤဝါန့ၣ်ဒၣ် ဖးကၠီၤဝါလဲၣ်နီၤ ဖးကျၢၢ်ဒ့တဝဲ, ပှၤနီၢ်ကံၣ်အလီၤန့ၣ် အကစၢ်န့ၣ်နီၤ အမိၢ်န့ၣ် ကလဲၤပိာ်အခံ အပၢ်ကလဲၤပိာ်အခံ ဒီးတအဲၣ်ဒိးယံၤဘၣ် ဘၣ်မနုၤဃိလဲၣ်, မ့ၢ်ကတုၤဖဲလဲၣ်ကတုၤဖဲလဲၣ် တဲတဘၣ်အီၤမးနီၤ, တၢ်သံၣ်ပူၤပှၢ်အိၣ်ဒ်န့ၣ်ဒီး အမိၢ်ပၢ်ဒီးသးပှၢ်ဒ်န့ၣ်တဝဲ. ဖးကျၢၢ်ဒ့န့ၣ် ဝံထီၣ်ဝဲဒီးဃဲၤတဘ့ၣ်နီၤ ဒီးတၢ်ဘိၣ်တဘိလီၤန့ၣ် ထီၣ်ဝဲလၢမုၢ်ထီၣ်တခီလီၤတဝဲ. တဘျီန့ၣ်နီၤ ကတဲဒီးလၢနီၢ်လီၤအဲၣ်တဘျးဖိနီၤ, နီၢ်လီၤအဲၣ်လဲၤဝဲဒၣ်လၢဖးကျၢၢ်ဒ့အမိၢ်ပၢ်အံၤန့ၣ် သံကွၢ်သံဒိးဖးကျၢၢ်ဒ့န့ၣ် ဖးကျၢၢ်ဒ့တအိၣ်လၢၤဘၣ်နီၤ, ဖးကျၢၢ်ဒ့တဝီသးပှၢ်နီၢ်ကံၣ်အီၤလံတဝဲ. မဲာ်တမုာ်နါတမုာ်ဘၣ်, တဘျီန့ၣ်ဒီး ဘၣ်ဃးလၢနီၢ်လီၤအဲၣ်တဂၤနီၤ အဝဲန့ၣ်တဝဲ ကွၢ်ထွဲဝဲဘၣ်ဃးလၢဖးကျၢၢ်ဒ့အမိၢ်ပၢ်မိၢ်နီၢ်နီၤ တၢ်ဆၢကတီၢ်မ့ၢ်ဂ့ၤ တၢ်ဘူၣ်တၢ်ကၢ်မ့ၢ်ဂ့ၤန့ၣ် ကထံၣ်ဘၣ်လိာ်သးလီၤမးနီၤ, သနာ်က့နီၢ်လီၤအဲၣ်န့ၣ် ဆိကမိၣ်ဝဲဒ်န့ၣ်လီၤတဝဲ. ပှၤယံာ်ထီၣ် ယံာ်ထီၣ်ယံာ်လီၤနီၤ မ့ၢ်ဘၣ်တဲလၢဖုၣ်န့ၣ်တဝဲ ဖးကျၢၢ်ဒ့န့ၣ်ဖျိးလီၤတဝဲ. တနံၤဘၣ်တနံၤ တသီဘၣ်တသီနီၤ သံၣ်ပူၤပှၢ်ပူၤနၤဧၢ ဘၣ်ဘျီဘျီတိၢ်ဒီးပှၤခးတီၢ်ပျိၢ်ဝဲမ့ၢ်ရဲၣ်ဖးပိၢ်လီၤယံနီၤ ဃုအီၣ်ဃုဟးအီၣ်ဒၣ်တဝဲ. သးမ့ၢ်ဟးလၢသံၣ်ဒိၣ်ပှၢ်ဒိၣ်ဒံးဒုး သးတထံၣ်ပှၤခူပှၤကညီ ပှၤဒူပှၤတဝီဘၣ် သးကလီၤဒိသံလီၤနၤဧၢ. လီၤဒိဒုးတလီၤဒိဘၣ် သနာ်က့န့ၣ်နီၤ တၢ်သူၣ်တၢ်သးဘၣ်ဃးလၢသံၣ်ပူၤပှၢ်ပူၤတၢ်တီတၢ်လၣ်ဒုးအိၣ်တၢ်တၢ်လီၤ. အဝဲဒုးကထိလီၤခိၣ်လိၤဖဲတီၢ်ပျိၢ်ကစၢ်ဂၤအိၣ်ဒံးဧဲနီၤ. တဘျီန့ၣ်ဝဲဖျိးလီၤတဝဲ. အဝဲဖျိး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 တၢ် မၤသးဒ်သိးမုၢ်ဒုးလီၤယံၤထီၣ်ဘီဘီကယီလံတဝဲ. နၢ်ဟူက့ၤနၤဧၢ တီၢ်ပျိၢ်န့ၣ်က့ၤသီၣ်ဝဲဒၣ်လၢထံမိၢ်တြီၤမၤသး အိၣ်ဒီးထံမိၢ်တြီၤတဝဲ. သီၣ်မးဘၣ် တထံၣ်နၤဧၢ အဟ့ၣ် ကျိတခိၣ်က့ၤသီၣ်လိၤဒၣ်လံနီၤမုၢ်န့ၣ်. လဲၤလီၤဝဲဒၣ်ကစၢၢ်ကပၤလိၤန့ၣ် ကိညီ ကိညီ ကိညီတဖျဲးယါဝဲနၤ ထံၣ်ဝဲမ့ၣ်အူကဲၤထီၣ် မ့ၣ်အူခုၣ်ထီၣ်တဝဲ. မ့ၣ်အူခုၣ်ထီၣ်လီၤန့ၣ်နီၤ လဲၤဝဲကိညီ ကိညီ ကိညီနၤ ကွၢ်စုဝဲန့ၣ် ဘူးထီၣ် ဘူးထီၣ်ထံၣ်ဖုသးပှၢ်တဂၤတဝဲ. ဖုသးပှၢ်န့ၣ် ဆ့ၣ်နီၤအီၣ်ဒီးမီၤကျိဖးဒိၣ်ဖျၢၣ်နၤ ဝ့ၢ်ကဲကဆီမဲန့ၣ်မီၤကျိဖျၢၣ်န့ၣ်ဝဲ. ခုၣ်လံလိၤနီၤ ထဲပၠးဒီးမ့ၢ်ဆီမံၤဆူၣ်ဧါနီၤ မ့ၢ်လံၣ်ဖိဃဲဖိအဃိလံ နၢဃိပာ်နၤဧၢ တၢ်တကွ့ၢ်တကွီၢ်တဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ ဟုဖု ဟုနၤ ဖုသးပှၢ်က့ၤထီၣ်ရီဖီထီၣ်ကျိနၤ ဟ့ၣ်ဟ့ၣ်မုၢ်ဂၤလဲၣ်. ယၤလီၤဖုဧၢ ယၤလီၤတဝဲ. ဒီးဖျီလၢသံၣ်ဒိၣ်ပှၢ်ဒိၣ်ပူၤ တထံၣ်ပှၤကူပှၤကညီ ထံၣ်ကြီပှၤလ့ၣ်လိၤလ့ၣ်ထီၣ်ဝဲတဝဲ. အပှၤဖုဧၢ လီၤဘၣ်တၢ်ကီတၢ်ခဲနးမးဖုဧၢတဝဲ. အံၤဟ့ၣ် လီၤဘၣ်တၢ်ကီတၢ်ခဲဒ်လဲၣ် ဟဲဆ့ၣ်နီၤလ့ၣ်ဖုတဲ. တဘျီန့ၣ်ဒီး လဲၤဆ့ၣ်နီၤဖဲန့ၣ်ဃဲ လီၤဂာ်ဒ်သိးမဲာ်တမုာ်နါတမုာ်ဘၣ် ဒီးဃီဒီးယၢၤဒီးမဲာ်ထံမဲာ်နိတဝဲ ဘၣ်ဃးလၢဖးကျၢၢ်ဒ့တဂၤန့ၣ်. တဘျီန့ၣ်ဖုသးပှၢ်တဂၤန့ၣ်နီၤ မ့ၢ်ဝဲဒၣ်မိၤဆိဖးဒိၣ်တဂၤလီၤနီၤ သနာ်က့ညၣ်ပှၢ်ထီၣ်လံ တၢ်သ့တၢ်ဘၣ်လၢပှဲၤလီၤဒၣ်တဝဲ. တဲပၠးကွၢ်တဘျီဖိနၤဖုလံ, ထံၣ်ဒီးဖုဒီးဒီးဟီၣ်ဒီးယၢၤဒီးမဲာ်ထံမဲာ်နိနၤတဂၤအံၤ မ့ၢ်ဘၣ်ယိၣ်မနုၤလဲၣ်. တၢ်ကီတၢ်ခဲတုၤဒၣ်လဲာ် နကဲထီၣ်ပိာ်ခွါဘၣ်ဒုဘၣ်ဒ့ဒီးကဘၣ်ဟီၣ်ညီတဘၢဘၢအံၤ. တဲပၠးဝဲဘၣ်ဃးလၢအတဝီန့ၣ် တၢ်ကဲထီၣ်သးန့ၣ်နီၤ တတီၤ တတီၤတတီၤနီၤ ပှၤဆိကမိၣ်ကမၣ်အီၤနီၤ ခဲန့ၣ်ပှၤထံၣ်ကမၣ်အီၤ ပှၤနီၢ်စံၣ်ပၠးအီၤနီၤ လၢလီၢ်ခံဒီးမိၢ်ပၢ်သးပှၢ်လံ အံၤတွဲကွၢ်ထွဲတချုးလၢၤဘၣ်နီၤ မ့ၢ်တဟးဝဲဒီးပှၤခးသံအီၤသံတဘူးဒီးယိၣ်ဘၣ်တဝဲ. တဲပၠးဝဲတတီၤတတီၤတီၤလီၤန့ၣ် တဘျီန့ၣ်နီၤ ဖုသးပှၢ်န့ၣ်နၤဂံၢ်ဂုာ်မးခိၣ်ဒီးယ့ၢ်လီၤနီၤ အိးထီၣ်ဒီးမိၤကျိဖးဒိၣ်ဖျၢၣ်နီၤ ကနၣ်ထံဒီးယၢ်ခီ ယၢ်ခီ ယၢ်ခီနီၤ ကွၢ်လီၤဝဲဒီးတီၢ်ပျိၢ်န့ၣ် ဒိတကျီၤလီၤဝဲ ပကတဲမးနီၤ ဒ်သိးဘျါအ့ၣ်မတၤလီၤသံးလီၤဝဲဘျါအ့ၣ်လီၤသီတဝဲ. တၢ်လၢပကဲထီၣ်ပှၤဟီၣ်ခိၣ်ဝဲဒ်လီၤဒီး တုၤလၢအိၣ်ထီၣ်ယၢၤထီၣ်တစဲးတမှဲ အိၣ်ဒီးတၢ်ပာ်ဒိၣ်ပာ်ထီသး အိၣ်ဒီးတၢ်ကူၣ်အၢကူၣ်သီလိာ်သးနီၤ အဝဲဖုဒီးတဝီဒီးတမ့ၢ်လၢယံာ်ဒီးယံာ်ဘၣ်နီၤ သနာ်က့ဖုကွၢ်ဒီးသးကညီၤ သးကညီၤဘၣ်နၤက့ သနာ်က့ဒီး အိၣ်ဒီးဖု လဲၤအိၣ်ဒီးဖုလၢန့ၣ် ဘၣ်ကိၢ်ဘၣ်ဂီၤတဂ့ၤ. ဖုဝဲအိၣ်ဖဲတဝီဖျၢၣ်တပူၤန့ၣ် ဒူတဝီတဝီသးပှၢ်တအိၣ်ဘၣ်, တဝီခိၣ်တမ့ၢ်ဒၣ်ဖုလီၤ. အဝဲဖုအံၤန့ၣ်နီၤ မ့ၢ်ဝဲပှၤဃုအီၣ်ဃးအီၣ်တၢ်မိၤဆိထူလံၤဖဲတၢ်လီၢ်တက့ၢ်အံၤလီၤ. တၢ်လီၢ်တက့ၢ်အံၤနီၤ ဘၣ်ဃးလၢတၢ်ဖိတၢ်လံၤအဒူအကိးပူၤကွံာ်လၢညါအါမး ဖုလူၤစ့က့ၤကွ့ၢ်ကွ့ၢ်လီၤ. အဃိန့ၣ် ပှၤဒူဖိတဝီသ့ၣ်တဖၣ်အံၤနီၤ အိၣ်ဘီၣ်အိၣ်ညီဘၣ်က့ၤန့ၣ် လၢဖုဃိလီၤယ့ၢ်လီၤ. တၢ်လီၢ်တီၤလၢညါကနီၤ တၢ်ဖိတၢ်လံၤဘၣ်ဃးလၢအၢသီသီဝံနါဒီးအိၣ်ဒီးက့ၤ တဝီဖျၢၣ်အံၤ မ့ၢ်ဒၣ်ပအိၣ်လၢတၢ် ပကတဲမးနီၤ ကစၢၢ်ခိၣ်တဝီဒီး မ့ၢ်ထီၣ်က့ၤ မ့ၢ်ဘၣ်တဲဒီးပၢၤတဝီဒီးမ့ၢ်ထီၣ်က့ၤ မၤအီၣ်ဃုာ်မၤအီၣ်သံၣ်ဒီးအိၣ်ထီၣ်က့ၤ ထူအီၣ်စံာ်ထူအီၣ်ပှဲၤဒီးအိၣ်ထီၣ်က့ၤ ထူအီၣ်စံာ်ထူအီၣ်ပှဲၤန့ၣ်အိၣ်အါဘၣ် အိၣ်လၢပှၤမၤအီၣ်ဃုာ်မၤအီၣ်သံၣ်လီၤ ဖုလံၤ. ကဲကဲကဲ ဖုဃိတၢ်ဖိတၢ်လံၤမတၤဒုးဝံၤလံ ပိာ်ထီၣ်ဖုခံနီၤ. ပှၤတဘျီန့ၣ်နၤ ပိာ်ထီၣ်ဝဲဖုဟဲခံတဝဲ. တဘျီန့ၣ်က့ၤဝဲတကုာ်လီၤန့ၣ်နီၤ သံကွၢ်သံဒိးထီၣ်ဝဲ ဖုသးပှၢ်န့ၣ်အမံၤတဝဲ. အပှၤတမ့ၢ်ဝဲဖု နၤတဂၤနသးပှၢ်လံနီၤ နဟးလၢသ့ၣ်ပူၤပှၢ်ပူၤဒီးလီၤဂာ်မး သးလူၤမးနခံဖီချုးဖီချုးလီၤတဝဲ. ဖုဒုးသးပှၢ်လံ ဖုလံၤ မ့ၢ်ဝဲဒၣ်ကသံၣ်ဂံၢ်ဘါနီၤ အစိကမီၤလီၤ ဖုလံၤ. ကသံၣ်ဂံၢ်ဘါအစိကမီၤမ့ၢ်တအိၣ်ဘၣ်ဒုး ဖုဒုးဘၣ်ဒီး သးပှၢ်တမီၢ်အံၤဒုး ကဃုခးလၢသ့ၣ်ပူၤပှၢ်ပူၤဒုး ဟးဒုးတမီၢ်အံၤဒုးတအိၣ်လၢၤဘၣ် ဖုလံၤ. ဝံၣ်ဖးချၢဒံးကနၣ်ထံအီၤလံနၤဧၢ ဖုသးပှၢ်ဒီးကသံၣ်ဂံၢ်ဘါကသံၣ်မနုၤလဲၣ်နၤ ထံယၤတဘၣ်အီၤလီၤကီနၤ. သံကွၢ်သံဒိးနၤ အပှၤဖုမ့ၢ်ယဲၢ်န့ၣ် ဘၣ်တၢ်ကိးနမံၤမတၤလဲၣ်ဖုတဝဲ. ဖုဝဲယၤ ဘၣ်တၢ်ကိးမံၤလၢဖုမီၤကျိ, ဖုမီၤကျိလီၤနီၤ ဖဲတဝီဖျၢၣ်ပူၤအံၤ ပှၤယုၢ်လိယုၢ်ဃီန့ၣ် မံၤလၢဖုမီၤကျိလီၤ. အီမီၤကျိဒီးဝံၣ်ဒီးက့ၤ မီၤကျိတဖျၢၣ်အံၤနီၤ မ့ၢ်ဝဲဒၣ် သ့ၣ်ကဆီမဲလီၤ ဖုလံၤ နကွၢ်ကွၢ်မး သ့ၣ်ကဆီမဲသ့ၣ်တဖၣ်တ့မီၤကျိဂ့ၤလီၤ ဖုလံၤ. က့ၤက့ၤက့ၤဒီးဖၠါဖိနၤ တိၢ်နီၣ်ဝဲဒၣ်ဖုမီၤကျိတဝီန့ၣ်ဝဲ. ဖုလံၤ ဖုဟံးတၢ်ဖျၢၣ်လီၤတဝဲ စံၣ်လီၤကိးညီ ကိးညီကိးညီနၤ တဘျီန့ၣ်နၤ လဲၤထီၣ်ဝဲဒၣ်လၢဖုမီၤကျိဟံၣ်ပူၤန့ၣ် အိၣ်ဒီးကျိဖးဒိၣ်တဖျၢၣ်တဝဲ. အိၣ်ဒီးကဆီမဲခံစိၣ်နီၤ အဝဲဘီၣ်ဆၢထၢၣ်ဝဲတဝဲ. မၤသးဒ်သိးဖီသ့ၣ်မတၤသ့ၣ်အိၣ်ဒီးယလီၤ ဖယါစ့ၣ်တဝဲ. တဘျီန့ၣ်ကဲကဲအိၣ်ဘှံးအိၣ်သါ အိၣ်ဘှံးအိၣ်သါနီၤ ကွၢ်လီၤဝဲဃဲဃဲဃဲနီၤ ဟံၣ်ဃိဖဲအဖျၢၣ် 20 30 ဘျဲၣ်ဘျဲၣ်လီၤ တဝီန့ၣ်အိၣ်လၢသ့ၣ်ပူၤပှၢ်ပူၤကျါဒါလီၤတဝဲ. ဖုသးပှၢ်နီၤ မၤသးဖယါစ့ၣ်နီၤ မတၤဒုးပူၤမတၤဒုးပူၤလဲၣ်တဲတဘၣ်ဘၣ်တဝဲ. ထုးထီၣ်ဝဲနီၤ မ့ၢ်တၢ်မဲဧါ မ့ၢ်တၢ်ခိၣ်ကုဧါ တဲတဘၣ်ဘၣ်တဝဲ. သနာ်က့နီၤ ဘၣ်ဒီးမီၤဆိဒုးကွၢ်တၢ်ခိၣ်ကုတၢ်နၢၤသ့ၣ်မ့ၢ်ဂ့ၤ ပာ်ဃာ်ဝဲလီၤတဝဲ. ကဲကဲကဲ အဝဲအံၤန့ၣ်နီၤ ပာ်ဖုဒ်သိးနကစၢ်ဖုတံၢ်နီၢ်နီၤ အိၣ်လၢသူၣ်ကစီၤသးကစီၤ အိၣ်လၢသူၣ်လိၤသးဘျၢဖုလံၤ. အဝဲဒီးဘၣ်သ့ၣ်သ့ၣ်ဒီးဖု သူၣ်မဲအိၣ်သးမဲအိၣ်နၤန့ၣ်နီၤ ဘၣ်သ့ၣ်သ့ၣ်န့ၣ် ဖုကဟ့ၣ်လီၤနၤဘၣ်ဃးလၢတၢ်ပံတၢ်ကျၢၤတခိၣ်အီၤဖုလံၤ. တဘျီန့ၣ်စးထီၣ်ဖဲန့ၣ်နီၤ ဘၣ်ဃးလၢဖါချၢၣ်ဒ့န့ၣ်နီၤ ပာ်ဝဲဒၣ်ဖုမီၤကျိသိးကစၢ်ဖုလီၤ. ဖုမီၤကျိနာ်က့သ့ၣ်န့ၣ်နီၤ ပာ်ဝဲဒၣ်ဒ်သိးဖါချၢၣ်ဒ့သိးကစၢ်လံၤဒီးက့လီၤတဝဲ. တဘျီန့ၣ်နီၤ ဖံးအီၣ်မၤအီၣ်ဂုာ်ဝဲဘၣ်ဃးလၢ ပကတဲမးနီၤ ဖါချၢၣ်ဒ့နီၤ ဖံးအီၣ်ဂုာ်မၤအီၣ်ဂုာ်ဝဲဘၣ်ဃးလၢအဝဲဒၣ်ဖုမီၤကျိတၢ်မူနီၢ်အံၤလီၤ. ပာ်ဝဲသိးကစၢ်ဖုလီၤ ပာ်ဝဲသိးကစၢ်ဒူကစၢ်တဝီလီၤနီၤ. အိၣ်ဝဲဖဲလီၤ တဘျီန့ၣ်နီၤ မၤသးဒ်သိးသူၣ်ဒူသူၣ်သးတမုာ်တဒိၣ်ဘၣ်နီၤ ဆိကမိၣ်ထွဲက့ၤအမိၢ်ဒီးပာ်လီၢ်ခံယဲၢ်မးနီၤ. ပကတဲထီၣ်လၢအမိၢ်ပၢ်တဘျးအိၣ်ဒီးတဝဲ တၢ်တနံၤန့ၣ်နီၤ တဝီသးပှၢ်ဖိခွါဘၣ်ဃးလၢ ပကတဲဘၣ်ဖါကၠီဝါန့ၣ်နီၤ တဲထီၣ်ဝဲပၢ်ဒ်လဲၣ်. ကဲပၢ်ဧၢ အဝဲဒုးမၤတဘၣ်ဘၣ်နီၤ သနာ်က့န့ၣ် ဖိခွါဒုးဒိၣ်တုာ်ခိၣ်ပှဲၤအီၤလံ နီၢ်လီၤအဲၣ်တဂၤဒီး လ့ၣ်လိၤလ့ၣ်ထီညီဒီးဖါချၢၣ်ဒ့ဟံၣ်လဲၤလိၤဟံၣ်ထံးယါတဘၣ်လဲၣ်နၤ. အဝဲဒုးသးကဘၣ်ဒုးတ့ဒုးဖျီသးဒီးအီၤလီၤ. တဘျီန့ၣ် တဝီသးပှၢ်န့ၣ်နီၤ ကနၣ်ထံတၢ်ယၢ်ခီ ယၢ်ခီယၢ်ခီလီၤ ကွၢ်လီၤဖိခွါမဲာ်ဃဲ ကဲဖိခွါ နကွၢ်ဂ့ၤတပှၢ်တၢၢ် အပၢ်ကစၢ်လီၢ်ခံကတၢၢ်တဘျီလီၤတဝဲ. အကွၢ်ဂ့ၤတပှၢ်တၢၢ်ဝဲယၤနၤပၢ်တဝဲ. ကဲကဲကဲ အဝဲဖိသ့ၣ်လံၤသ့ၣ်နီၤ သုလဲၤကိးဝဲနီၢ်လီၤအဲၣ်အမိၢ်ဒ်မ့ၢ်ဟဲလၢအိၣ်တဘျးဝဲတဝဲ. တဘျီန့ၣ်နီၤ တဝီသးပှၢ်ပျဲၢ်ခီၣ်ထံးနီၤ ပျၢ်လီၤဝဲပျဲၢ်လီၤန့ၣ် လဲၤဃီၤဝဲလၢနီၢ်လီၤအဲၣ်မိၢ်ဟံၣ်တဝဲ. ဧၢမုၢ်ဂၤ ဧၢမုၢ်ဂၤနၤ ဧၢ ဘၣ်မံၤမံၤဒီးဖိတၢ်ဖိဒိၣ် တဝီသးပှၢ်လိၣ်ဘၣ်နၤကိၢ်ကိၢ်ဂီၤဂီၤနၤတဝဲ မၢနလဲၤခဲအံၤ အီ ပယါမ့ၢ်ဧါ ဒီးကစံၣ်လီၤကလဲၤခဲလီၤမုၢ်ဂၤတဲ. တဘျီန့ၣ်နီၤ နီၢ်လီၤအဲၣ်မိၢ်န့ၣ် စံၣ်လီၤကိးညီကိးညီနီၤ ထိၣ်လီၤကိးလီၤတဝီသးပှၢ်ဟဲလဲၤလီၤတဝဲ. လဲၤတုၤဖဲတဝီသးပှၢ်နီၤ ဆ့ၣ်နီၤဝဲဃဲ ဘၣ်မံၤမံၤဒီးတဝီသးပှၢ် ကိးယၤကိၢ်ကိၢ်ဂီၤဂီၤနီၤ. ကိၢ်ကိၢ်ဂီၤဂီၤဒုးတမ့ၢ်တၢ်ဒီမံၤဒီးယဲၢ်ဘၣ်နီၤ အဝဲန့ၣ်ဆိကမိၣ်ဆိကမးဒ်လဲၣ်နီၤ သးဖိခွါတဂၤကိးကးနဖိမုၣ်တဂၤလဲၤလိၤထံယၤတဘၣ်ဘၣ်နၤ. အံၤ ဒုးတ့ဒုးဖျီက့ၤသးဒီးတီၤထံၣ်ယၤနၤ ဒိၣ်မုၢ်ပှၢ် နဖိခွါဒီးသးဖိမုၣ်န့ၣ် အဝဲနအိၣ်ဒီးမုၣ်ကမဲနီၤ အိၣ်ဒီးနဖိမုၣ်ခံဂၤလီၤ တၢ်အီၣ်တၢ်အီဒီးအီၣ်ဖီယၢဖီယၢလီၤ. အံၤနမ့ၢ်ကိးဒိၣ်သးအံၤနီၤ သးအိၣ်ဒီးသးဟံၣ်သးဃီဒီးကျိၣ်ဖိစ့ဖိဒီးတၢ်ထူးတၢ်တီၤ အိၣ်ဒီးကသ့ၣ်ဒီးကဆီလၢလၢပှဲၤပှဲၤလီၤနီၤ. မ့ၢ်န့ၢ်ဒီးသးဖိခွါန့ၣ် နဖိမုၣ်န့ၣ် ဘၣ်ကိၢ်ဘၣ်ဂီၤလီၢ်တအိၣ်ဘၣ်. ဘၣ်ဃးလၢနဟံၣ်နဃီန့ၣ် ပကတ့နၤသ့ၣ်ပၢ်ဘီကံလီၤအံၤ. ဘၣ်ဃးလၢသးပျဲၢ်သးဘီၣ်တအိၣ်အါလီၤက့ၤ. အဝဲန့ၣ်သူၣ်သးဒီးကဆါသၣ်လီၤက့ၤလီၤ. တဘျီန့ၣ် နီၢ်လီၤအဲၣ်မိၢ်န့ၣ် ကွၢ်ခိၣ်ကွၢ်နၢ်နၤ ပှၤမၤတဘၣ်ဒီးယဲၢ်ဘၣ်နီၤ အတိၢ်အနၢ်ဘၣ်တဝီသးပှၢ်ဒိၣ်ဒိၣ်လီၤက့ၤ. တဲထီၣ်က့ၤဝဲတဝီသးပှၢ်န့ၣ် ကဲမ့မ့ၢ်ဒီးသးက့ၤတဲကိးသးဖိမုၣ်ယၤ တဟါညါအံၤ ပှၤတဂၤဒီးဖါချၢၣ်ဒ့တဂၤ စးထီၣ်ဖဲသုနီၢ်စံၣ်ဝံၤအလီၢ်ခံဒီး လ့ၣ်လိၤလ့ၣ်ထီညီဒီး ဖါချၢၣ်ဒ့မိၢ်ဟံၣ်လဲၤလိၤဟံၣ်ထံးယၤတဘၣ်လီၤယဲၢ်ဘၣ်နၤ. တထံးတၢ်န့ၣ်နသုဘၣ် တထံးတၢ်န့ၣ်နသုဘၣ်နီၤ အိၣ်ဒၣ်ဝဲကစၢ်ကျိၤကစၢ်ကျါန့ၣ် ပှၤတဂ့ၤဘၣ်ဧၢ ပှၤသ့ၣ်တဖၣ်န့ၣ် ဟုၣ်တၢ်ဘျၣ်တၢ်ဒံၣ်ဧါ သးဖဲလီၤမၢ်နၤ ဟ ဟုၣ်သါဖဲနၤဧၢ, တဲလၢတဟုၣ်ဘၣ်ဘၣ်, တနီၢ်စံၣ်ဘၣ်အိၣ်သ့ဝဲလဲၣ်, ဒိၣ်မုၢ်ပှၢ်ဆိကမိၣ်ကွၢ်ဒံး, အဝဲအံၤ ပှၤသ့ၣ်တဖၣ်န့ၣ် အစံးတဂ့ၤဘၣ်, တဲဘၣ်နဖိမုၣ်န့ၣ်, မၤန့ၢ်လီၤတမ့ၢ်ဧါဒီး, သးအိၣ်ဝဲဒိတဝီတဝီသးပှၢ်တဂၤဒီးယ့ၢ်လီၤ, တုၤလၢသးကိးဒိၣ်နၤ နကိးဒိၣ်သးနကဲအီၤနၤ ဒိၣ်မုၢ်ပှၢ်တဲဝဲ ကိးဒိၣ်ဒုးကိးဒိၣ်ကဲလီၤနၤ တဝီသးပှၢ် သနာ်က့ဘၣ်က့ၤကးလၢဖိသၣ်ဒီးနီၤ မ့ၢ်သူၣ်အသးဒီးမၤသးဒ်လဲၣ် ထံၣ်တဘၣ်ထီၣ်ယ့ၢ်ဘၣ်, နက့ၤတဲအီၤဒီးနဆီတစဲးဖိယါနၤ, အပှၤတဘျီန့ၣ်နီၤ ဖါကၠီၤဝါန့ၣ် တဲထီၣ်ဝဲဒၣ်နီၢ်လီၤအဲၣ်မိၢ်လီၤယ့ၢ်နၤ မုၢ်ဂၤဒ်သိးသးပၢ်တဲန့ၣ် က့ၤဆီကွၢ်တစဲးဖိနီၤ ဘၣ်သ့ၣ်အသူၣ်အသးလီၤတၢ်တၢ်လီၤ အံၤဖါချၢၣ်ဒံးတအိၣ်လီၤဘၣ်မးနီၤ, အဲၣ်က့ၤဒ်ယၤန့ၣ်ဝံၤလီၤ နအိၣ်ဘီအိၣ်ညီဘၣ်လီၤမုၢ်ဂၤတဲဝဲ မုၢ်ဂၤက့ၤတဲကွၢ်ဒ်နီၤ မ့ၢ်န့ၢ်ဒီးန့ၢ် မ့ၢ်တန့ၢ်ဘၣ်ဒီးမၤတဘၣ်ဒီးက့ၢ်ဘၣ်တၢ်ဖိဒိၣ်ဧၢ မုၢ်ဂၤတဲနၤ, ကနီၤနီၤကစုစု ပျံၤဘၣ်ဝဲတဝီသးပှၢ်ဒီးက့ၤနီၤ စံၣ်လီၤဝဲကိညီကိညီက့ၤလၢဟံၣ်န့ၣ်တဲဝဲ တဘျီန့ၣ်နၤ အိၣ်ဃီဒီးဖံအဝဲနၤ ဖိမုၣ်လဲၤအိၣ်တကိးဝဲဖါချၢၣ်ဒံးအမိၢ်ပၢ်ဟးက့ၤဒီးယ့ၢ်လီၤဒီး ဟးက့ၤတုၤလီၤန့ၣ်နီၤ ကဲကဲကဲ ဖိမုၣ်ဧၢ အီၣ်မ့ၤအီထံမိၢ်တဲ, အဖိမုၣ်န့ၣ် အီၣ်မ့ၤအီထံမတၤဝံၤလီၤန့ၣ်နီၤ ဆ့ၣ်နီၤဝဲဃဲနၤ, ခိၣ်သူခိၣ်လၢ်ဖးထီ ဒိၣ်ပိာ်မုၣ်ဂ့ၤမးတဲဝဲ, ပှၤတဘျီန့ၣ်နီၤ အမိၢ်န့ၣ်တဲထီၣ်ဝဲတမ့ၢ်ဘၣ် ဖိမုၣ်ဧၢ နဆိကမိၣ်ဆိကမးဒ်လဲၣ်, နလဲၤညီဒီးဖါချၢၣ်ဒံးဟံၣ်ဖျၢၣ်လဲၤလိာ်ဖါချၢၣ်ဒံးတအိၣ်လၢၤဘၣ် မ့ၢ်သံအမိၢ်ဂၤနီၤ, ဟးလၢသံပူၤပှၢ်ပူၤနီၤ, မ့ၢ်တုၤဖဲလဲၣ်တုၤဖဲလီၤသ့ၣ်ညါပရၢပစၢၢ်လၢၤဘၣ် အဝဲအံၤဒီးတဝီသးပှၢ်န့ၣ်နီၤ ဒ်လဲၣ်ခီလဲၣ်ဒီးတဲတဘၣ်ဘၣ်, ကိးကးသးခံဘျီလံ, အဖိခွါဘၣ်ဃးလၢဖါကၠီၤဝါတဂၤန့ၣ် နအဲၣ်အီၤတကဲယၤ နဖိမုၣ်နီၤ တဝီသးပှၢ်န့ၣ်နီၤ ကပာ်ဘီၣ်ပာ်ညီနၤလီၤ. သနာ်က့ဒီးကဲဝဲတဝီသးပှၢ်ဒီတဂၤညါ ယဖိခွါဒီးသူၣ်အိၣ်သးအိၣ်ဒီးဒ်လဲၣ်တဲတဘၣ်ဘၣ်, ကွၢ်နၤဂ့ၤဖဲတဝီဖျၢၣ်ပူၤအံၤ ပှၤပိာ်မုၣ်ကဒီဒူၣ်ကွၢ်ဝဲတဂ့ၤနီတဂၤဘၣ်. မ့ၢ်သ့မ့ၢ်ဘၣ်ဒီး ကကိးဒူၣ်ကွၢ်တဝီသးပှၢ်ဒ်မိၢ်တဲ တမ့ၢ်ဘိမၢန့ၢ်ဆူၣ်နၤဘၣ်နီၤ. ကိးသးတဘျီခံဘျီဒီးမိၢ်ဒီးအါတူၢ်အါနၢ်အီၤဒီးက့ၤနၤ မၤဃုာ်တမုာ်ဘၣ်မိၢ် သနာ်က့တဝီသးပှၢ်န့ၣ် နသ့ၣ်ညါ တဲဒၣ်ဒ်လီၤသးက့ၣ်သံလီၤ. အဖိခွါတဂၤန့ၣ်မးန့ၣ် သးက့ၣ်ဒိၣ်န့ၢ်ပၢ်ဒံး ဘၣ်ဃးလၢဖါချၢၣ်ဒံးတၢ်ဂ့ၢ်တၢ်ကျိၤအံၤ သးသ့ၣ်ညါလၢာ်လံ ဖါချၢၣ်ဒံးအမိၢ်ပၢ်တဲပျးလၢာ်လံ. ကူၣ်ထီၣ်ဖးလီၤတၢ်မၤအၢမၤသီတၢ်လၢဖါချၢၣ်ဒံးဖီခိၣ်လဲၣ်လီၤ. အံၤတယံာ်တမီၢ်သးကပျီၤဒီးယ့ၢ်လီၤမိၢ်တဲဝဲ. ဖါချၢၣ်ဒံးအမိၢ်ဒီးအပၢ်ဒီးပှၤပကဖျီလီၤတဲဝဲ. ပကထီၣ်လူၤဃိဂ့ၤဖါချၢၣ်ဒံးနီၤ မ့ၢ်အိၣ်တၢ်လီၢ်တၢ်ကျဲဖဲလဲၣ်တဲတဘၣ်ဝဲလီၤ. အံၤ မၤန့ၢ်တဂ့ၤနၤ ဖိမုၣ်ဧၢ, မ့ၢ်ပျီလီၤတၢ်လီၢ်တၢ်ကျဲ စံးလီၢ်မတၤလီၢ်အိၣ်တ့ၢ်ဝဲသု သူၣ်က့သးပှၢ်လံ, ကမၤအီၣ်က့ၤတၢ်လၢအသီဒီး စံးလီၢ်လၢအသီ ဖဲးအီၣ်ဃုာ်ဖဲးအီၣ်သံ, သူၣ်အီၣ်ဘုသူၣ်အီၣ်ဟုဒ်သိးညၣ်ဘီၣ်ခါဒုးတကဲဒိၣ်ဒိၣ်လၢၤဘၣ်, ဖိမုၣ်ဧၢ, ထီၣ်လၢထးခီတပၤအိၣ်န့ၣ် ကစၢၢ်ခိၣ်ကလိကျါလဲၤလဲၤလီၤတဲဝဲ. ကစၢၢ်ခိၣ်ကလိကျါ ယမိၢ်တဘၣ်နီတမံၤဘၣ် မ့ၢ်တိၢ်လိာ်သးဖါချၢၣ်ဒံးန့ၣ်ဝံၤလီၤတဲဝဲ. အဲၣ်ဝဲဖါချၢၣ်ဒိၣ်တမး နီၢ်လီၤအဲၣ်န့ၣ်နီၤ, ပှၢ်မၤသးတဝီသးပှၢ်အပှၤန့ၣ် ခိးကနၣ်ဟုၣ်တၢ်အိၣ်တဲဝဲ. ဟဲကနၣ်ဟုၣ်တၢ်လၢနီၢ်လီၤအဲၣ်ဟံၣ်ကပၤန့ၣ် ဒိးဝဲနၢ်ဃဲဃဲဃဲတဲဝဲ. နၢ်ဟူချုးဝဲဒ်န့ၣ်လီၤန့ၣ် တဝီသးပှၢ်အပှၤန့ၣ်က့ၤလီၤတဲဝဲ. က့ၤကံမၤတိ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 နီၤ လၢတဝီသးပှၢ်ဒီးဖိခွါဖါကၠီၤဝါအိၣ်န့ၣ် ဆ့ၣ်နီၤဃဲနၤ. ကဲကဲကဲ ဖါကၠီၤဝါန့ၣ်တဲထီၣ်ဝဲခွါ, နနၢ်ဟူဒီးနီၢ်လီၤအဲၣ်ဒီးအမိၢ်ဂ့ၤ တဲတၢ်ဒ်လဲၣ် တဲပျးကွၢ်ဘျးဘိ. အပှၤတဲတဘၣ်လီၤယဲၢ်ဝဲနၤ, လီၤဂာ်ဒ်သိးအဲၣ်နၤတကဲဘၣ်နီၤ တဲဝဲဆံးဆံးလီၤတဲဝဲ. ကလဲၤထီၣ်လူၤဃိက့ၤဝဲဖါချၢၣ်ဒံးလၢတဝီထးခီဒီးတဲတဘၣ်ဘၣ်, မ့ၢ်တဝီဖဲလဲၣ်တဝီဖဲလဲၣ် မ့ၢ်တၢ်လီၢ်တၢ်ကျဲဖဲလဲၣ်တဲတဘၣ်ဘၣ်. တဲလိာ်သးဒီးမိၢ်န့ၣ် ဘၣ်သ့ၣ်တယံာ်တမီၢ်ဒီးကဖျိးလီၤ. ဟါ, ကလီၤတံၢ်ယၤဒီး, လီၤတံၢ်လီၤတံၢ်တဲဝဲ. မ့ၢ်လီၤတံၢ်နမၤကွၢ်တံၢ်နၤ, တယသးဒုး, သ့ၣ်ညါဘၣ်လီၤနၤ. စီၤသး စီၤသး စီၤသးဖိခွါ, ပၢ်တဲပိာ်မုၣ်ပိာ်မၢၤအိၣ်ဒီဒူၣ်လီၤနၤ, ဘၣ်ကိၢ်ဘၣ်ဂီၤတဂ့ၤ, ကွၢ်န့ၢ်ပၢ်မဲာ်ပၢ်နါယံၤ, ပၢ်ကဲတဝီသးပှၢ်ဒီတဂၤညါ ပၢ်တဲနၤကနၣ်ယံၤ. မ့မ့ၢ်ဒ်ဒီးသးတမၤဒီးယ့ၢ်လီၤဝဲပၢ်တဲဝဲ. လၢသူၣ်ခံသးလဲပူၤန့ၣ်နီၤ ကူၣ်အၢကူၣ်သီတၢ်လံ ဖါကၠီၤဝါတဂၤတဲဝဲ. တဘျီန့ၣ်နၤ ဘၣ်တနံၤတဲဝဲနီၤ, ဘၣ်ဃးလၢပကတဲမးနီၤ ဖါချၢၣ်ဒံးပၢ်န့ၣ်နီၤ လဲၤထီၣ်ဘီသ့ၣ်မုၢ်လၢတဝီဃၢၤန့ၣ် ဘၢၣ်စၢၤဖးညါတဲဝဲ, မၤသးဒ်သိးပကတဲမးနီၤ ဆၢကတီၢ်မ့ၢ်တၢ်သံဒိၣ်ပှၢ်ဒိၣ်လဲၣ်လီၤတဝီဃၢၤသ့ၣ်. တဘျီန့ၣ်နီၤ ဘၣ်ဃးလၢပကတဲမးနီၤ ဖါကၠီၤဝါန့ၣ် မၢလီၤဝဲအပှၤတဲဝဲ. ကဲအဝဲအံၤ ပှၤတဂၤအံၤ ခးသံဖဲန့ၣ်နီၤ, ခးသံဖဲန့ၣ်ဘျီန့ၣ် ကလ့ၢ်လီၤဖဲတိၤကျိန့ၣ် အဝဲဘၣ်ဃးလၢဝဲဒၣ်ဖါချၢၣ်ဒံးအပၢ်န့ၣ်ဝဲ, ဆဲးထီၣ်ကျိခါ လဲၤဃီၤဝဲဘူးထီၣ် ဘူးထီၣ် ဘူးထီၣ်နီၤ ကွၢ်ဝဲကဆီန့ၣ် တဘူးတယံၤဖဲန့ၣ်လီၤယ့ၢ်လီၤတဲဝဲ. တဘျီန့ၣ်တီပျိန့ၣ် ပာ်အိၣ်ထီၣ်လီၤန့ၣ် ဖါချၢၣ်ဒံးအပၢ်န့ၣ် သံသပ့ၤအသးဖဲပှၢ်ပူၤတဝီကတီၢ်ထံးလီၤတဲဝဲ. ကျံဘၢဝဲဒီးသ့ၣ်ဒီးဝၣ်မတၤဘၢဘၢလီၤယ့ၢ်လီၤတဲဝဲ. ထိးလီၤကွၢ်က့ၤလီၤနၤ, က့ၤထီၣ်လံနၤ, အပှၤက့ၤထီၣ်လံသရၣ်တဲဝဲ. က့ၤနၤက့ၤနီၤအံၤ ပှၢ်ထုးထီၣ်က့ၤညၣ်ဖဲထၢၣ်ဝဲနီၤ, ဟ့ၣ်လီၤဝဲဒၣ်ပှၤမတၤဝံၤလီၤကဲ, အဝဲဒီးဘၣ်ကထိလီၤခိၣ်လၢန့ၣ်တပၤအီၤတဲဝဲ. ခဲန့ၣ်နီၢ်လီၤအဲၣ်န့ၣ်နီၤ ခဲန့ၣ်အိၣ်ခိးဝဲဒၣ်ဖါကၠီၤဝါပၢ် ဖါကၠီၤဝါလဲၣ်နီၤ ဖါချၢၣ်ဒံးပၢ်တၢ်တဟဲက့ၤတဘၣ်နၤ အိၣ်ခိး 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 အိၣ်ခိးတဲဝဲ. အိၣ်ခိးဘျီန့ၣ်နီၤ ပှၤဖးကၠီၤဝါန့ၣ်သ့ၣ်ညါဝဲလံ အဝဲအံၤန့ၣ် နီၢ်လီၤအဲၣ်န့ၣ် ကဟဲထီၣ်ဃုဝဲဒၣ်ဖါချၢၣ်ဒံးအပၢ်ဒုးလီၤတံၢ်လံ. တဘျီန့ၣ်ဒီး ဖးကၠီၤဝါန့ၣ်နၤ တဲထီၣ်သးသကိးဘၣ်နၢ်ဘၣ်နၢ်လီၤန့ၣ် လဲၤအိၣ်ခိးဒၣ်လၢ ဖါချၢၣ်ဒံးအပၢ်ဟံၣ်ကတီၢ်ထံးန့ၣ်, ဖါချၢၣ်ဒံးအပၢ်သံအကတီၢ်ထံးတဝဲ အိၣ်ဃီဝဲန့ၣ်ဃဲ နီၢ်လီၤအဲၣ်န့ၣ် အိၣ်ခိး အိၣ်ခိး တမ့ၢ်ဘၣ်ယၤသးဖါတံၢ်တဂၤဒ်လဲၣ်ဃီလဲၣ်. ဒီးမုၢ်ဟါလံဒီးလဲၤဘီသ့ၣ်မုၣ်ဒီးတဟဲက့ၤဒီး, ဟဲက့ၤတဘၣ် နၤဖိဒိၣ်မုၣ်လဲၤနီၢ်ကွၢ်ကွၢ်တဘျီဖိ, ဘီသ့ၣ်မုၣ်ဒီးဖဲတဝီကတီၢ်ထံးလီၤဒီး, တဟဲက့ၤဒီးတဘၣ်နၤ. အၢယၤအၢယၤ ပှၤနီၢ်လီၤအဲၣ်န့ၣ် ဝံၤအီၤဒီးကုဘျီယံၤနီၤ မၤသးတကိးကၤသၣ်အိၣ်ဒီးယံာ်တဝဲဒီး, လဲၤဒံးအီၣ်ပၠးတကိးကၤသၣ်လူၤကိးပၠးဝဲဒၣ်ဖါချၢၣ်ဒံးအပၢ်န့ၣ်, ဖါတံၢ် ဖါတံၢ်, မုၢ်လီၤယဘီဘီဒီးမုၢ်ဟါလံဒီးတထံၣ်နၤက့ၤလၢဖါတံၢ်, ဘီသ့ၣ်မုၣ်ဒီးဒ်လဲၣ်ဃီလဲၣ် ဖဲတဝီကတီၢ်ထံးဒီးတဝဲ. တဘျီတၢခံသၢလီၤန့ၣ် နဝဲတအံၤဝဲနီၢ်လီၤအဲၣ်န့ၣ် နပှၤတဘျီန့ၣ်နီၤ မ့ၢ်ဘၣ်တဲန့ၣ်တဝဲ. နီၢ်လီၤအဲၣ်န့ၣ်နီၤ တဝီသးပှၢ်ဖိခွါဘၣ်ဃးလၢဖါကၠီၤဝါဒီးမၤသံဖဲန့ၣ်တဘျီဃီလီၤနီၤ. နီၢ်လီၤအဲၣ်ဒီးအဝဲဒၣ်ဖါချၢၣ်ဒံးအပၢ်န့ၣ်သံဖဲန့ၣ်တဘျီဃီလီၤတဝဲ. ပှၤအိၣ်တ့ၢ်က့ၤတၢ်သးပှၢ်ခံဂၤန့ၣ် ကနီၤနီၤကယုၢ်ယုၢ်နီၤ. ဒီးဖျီၣ်ဒိၣ်မုၢ်ပှၢ် သးဖိမုၣ်တဂၤဒီးတဟဲက့ၤလဲၣ် နံၤညါနီၤကၠါဒီးလဲၤဖဲလဲၣ်. မိၢ်ကိးလဲၤထီၣ်ကိးဝဲဒၣ်အတ့လၢတဝီဃၢၤဝဲ ဒီးတဟဲက့ၤဘၣ်ထံၣ်ယါတဘၣ်ဘၣ်နၤ. အိၣ်ခိးအိၣ်ခိးအိၣ်ခိးဒီးပျံၤတၢ်လီၤယံၤ အိၣ်သးပှၢ်ခံဂၤတဝဲ. မုၢ်ဟါလီၤဘျီန့ၣ် ဘၣ်ကိၢ်ဘၣ်ဂီၤတၢ်ဒီးလံ နီၢ်လီၤအဲၣ်မိၢ်ဂၤလဲၤဃီၤဝဲတဝီသးပှၢ်ဟံၣ်န့ၣ် ကနီၤနီၤကယုၢ်ယုၢ်တဝဲ. တဝီသးပှၢ်ဧၢ လဲၤထီၣ်ဃုက့ၤဒံး သးဖိမုၣ်ဒီးအဝဲ သးဒိၣ်ဖုခံဂၤဒ်လဲၣ်ဃီလဲၣ် လဲၤထီၣ်ဘီသ့ၣ်မုၣ်လၢတဝီဃၢၤန့ၣ် လဲၤထီၣ်ဃုဝဲန့ၣ်ပှၤထံၣ် မုၢ်ဟါလံတဟဲက့ၤတဝဲ ကဲထီၣ်သးမံမံၤဒီး မ့ၢ်ယါနၤ မ့ၢ်မ့ၢ်ဒိၣ်မုၢ်ပှၢ်တဝဲ. တဲသးဘၣ်နၢ်ဘၣ်နၢ်လီၤန့ၣ် မၤသံဝဲဘၣ်ဒီးဘံၣ်ဘံၣ်ဘၢဘၢဒီးယ့ၢ်လီၤတဝဲ. ပှၤဝဲလူၤဃုဒီတဝီဝဲထံၣ်ဘၣ်နီၤ. တုၤလၢခဲဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ် နီၢ်လီၤအဲၣ်အမိၢ်ဒီး ပကတဲမးနီၤ ဖါချၢၣ်ဒံးအမိၢ်န့ၣ် အိၣ်မုၣ်ကမဲဖိဃဲက့ၤဝဲခံဂၤန့ၣ်နီၤ တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်တဝဲ. ကိးထီၣ်သးလီၤန့ၣ် လီၤမၢ်လီၤနီၤ မ့ၢ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဝဲ ဖါချၢၣ်ဒံးအမိၢ်ဒီးအဝဲဒၣ်နီၢ်လီၤအဲၣ်အမိၢ်တဝဲ. တဘျီန့ၣ်နီၤ ဖါကၠီၤဝါန့ၣ်သးမုာ်လံနီၤ တဲထီၣ်ဝဲအပၢ်န့ၣ်နၤ ပၢ် ဒီးပှၤသံဒီးနဟးဃုတဘၣ်အီၤနၤ ဒီးလဲၤဖဲလဲၣ်က့ၤဖဲလဲၣ် မ့ၢ်ပယီၤလဲၤထီၣ်လူၤပိာ်ကၠိက့ၤဝဲဒၣ် ဖါချၢၣ်ဒံးလံအထံၣ်ယၤတဘၣ်လီၤယ့ၢ်ဘၣ်. မ့ၢ်လဲၤအိၣ်ဖဲလဲၣ်ကဘၣ်ဃုဒီးတမ့ၢ်ပအရ့ဒိၣ်ဘၣ်ဃုညီတမုာ်ဝဲဖိခွါတဝဲ. ကဘၣ်အိၣ်ယၤန့ၣ်ပၢ် ပှၤတၢ်ဘၣ်န့ၣ်တီၤနၤဧၢ ဖါကၠီၤဝါန့ၣ်တဝဲ. ပှၤဘံၣ်ဘံၣ်ဘၢဘၢလံနီၤ ပာ်လီၤသးဒ်န့ၣ်တဝဲ. ပကတဲဒီးလၢ ပကတဲမးနီၤဝဲဖါ ချၢၣ်ဒံးအမိၢ်ဒီးနီၢ်လီၤအဲၣ်အမိၢ်န့ၣ် နဝံဒီးတၢ်ဘိၣ်တၢ်စၢၤဂၤဘိၣ်အဘိၣ်နီၤ ထီၣ်လူၤပိာ်ကၠိက့ၤဖိခွါလီၤတဝဲ. တနံၤဘၣ်တနံၤ တသီဘၣ်တသီလီၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်န့ၣ်တၢ်ဘူၣ်တၢ်ကၢ်တဂ့ၤလီၤယ့ၢ်ဘၣ်တဝဲ. လဲၤဘၣ်ဝဲတၢ်လီၢ်တၢ်ကျဲတက့ၢ်နီၤ တၢ်န့ၣ်နၤ ယီၢ်ဝဲခီၣ်လၢာ်တပျၢ်လီၤတဲာ်သံတဝဲ. ဖါချၢၣ်ဒံးအမိၢ်တဂၤန့ၣ်နီၤ လီၤတဲာ်သံဝဲဖဲတၢ်ကပၤလိၤန့ၣ် မ့ၢ်နီၢ်လီၤအဲၣ်မိၢ်တဂၤန့ၣ် ဒိၣ်မုၢ်ပှၢ် ဒိၣ်မုၢ်ပှၢ် ကွၢ်ကၠိလီၤယဲလီၤ လီၤတဲာ်တိၤကြိၤတဝဲ. ပှၤဘၣ်လၢပကတဲမးနီၤ ဖုမီၤကျိဒီး ဖါချၢၣ်ဒံးန့ၣ် ဃုအီၣ်တၢ်တၢ်တနံၤန့ၣ် လဲၤထီၣ်ဃုအီၣ်တၢ်တဝဲ. ဃုအီၣ်တၢ်လၢသ့ၣ်ပူၤပှၢ်ပူၤန့ၣ်နီၤ နၢ်ဟူထီၣ်ဝဲ ဖါချၢၣ်ဒံးဒီးဖုမီၤကျိန့ၣ် တီၢ်ပျိၢ်သီၣ်တဝဲ. တီၢ်ပျိၢ်သီၣ်လီၤန့ၣ်နီၤ ပှၤနီၢ်လီၤအဲၣ်မိၢ်န့ၣ် ကိးပသူထီၣ်ဒီးကလုၢ်ကနီၤနီၤကယုၢ်ယုၢ်ဘၣ်နီၤ ကလံၤကလီနာ်က့သ့ၣ်လၢညီတဝဲ. ကိးပသူထီၣ်လၢအကလုၢ်ဖးဒိၣ်န့ၣ်တဝဲ. မိၤဆိဘၣ်ဃုခးအီၣ်တၢ်မံၤလၤဖိသ့ၣ်ဧၢ, မၤစၢၤတဘျါ, မၤစၢၤတဘျါနၤ. ဝ့ၢ်မၤသးဒ်သိးဖါချၢၣ်ဒံးဒိၣ်ထီၣ်သီဒုး မၤသးနၢ်ကုဒုးဒ့တစဲးဖိတဝဲ. ပှၤတဘျီန့ၣ်နၤဧၢ, ဟ့ၣ်ဟ့ၣ်ဖု, ပှၤမုၢ်ပှၢ်ကိးတၢ်တဂၤနၤဧၢ, လီၤဂာ်သးမုၢ်ဂၤ, နီၢ်လီၤအဲၣ်, လီၤဂာ်သးဒ့မုၣ်နီၢ်လီၤအဲၣ်အမိၢ်လဲၣ်တဝဲ. အ့ဟ့ၣ် နလဲၤနၢ်ဟူဒီးဖဲလဲၣ် သံၣ်ဘိပှၢ်ပူၤနီၤ နအီၣ်ကြီတၢ်တဂ့ၤတဝဲ, တၢ်ကစူၤကစၢ်ဂဲၤပှၤဒီးတဲတဘၣ်ဘၣ်နၤ. ဒီးဝဲနၢ်ဒီးကလုၢ်သီဒီးတဝဲ အတမ့ၢ်ဘၣ်နၤဖု ပိာ်ထီၣ်သးခံဒံအီၤတဝဲ. ပှၤဖုမီၤကျိဒီးမၤတဘၣ်နီၤ တၢ်လံၤတအိၣ်တဂၤဒီးယ့ၢ်လီၤ ပှၤအိၣ်လီၤဖါချၢၣ်ဒံးခံဒီးယ့ၢ်လီၤတဝဲ. တဘျီန့ၣ်လဲၤထီၣ်, လဲၤထီၣ် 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 လဲၤထီၣ်နီၤ လဲၤထီၣ်လီၤန့ၣ် ထံၣ်ဝဲန့ၣ် နီၢ်လီၤအဲၣ်မိၢ်န့ၣ် ဆ့ၣ်နီၤဟီၣ်ခိၣ်ဖုရူနၢ်ဖးရၣ်နၤ, ဘၣ်အၢဘၣ်သီကနဲ ဟီၣ်ခိၣ်ကမူၣ်နီၤ, ခိၣ်သူခိၣ်လၢ်သ့ၣ်တဖၣ်န့ၣ် ဘၣ်အၢကနဲ သ့လၢဝါလၢအူလီၤနၤ. ထံၣ်ထီၣ်ဝဲဖါချၢၣ်ဒံးန့ၣ် ထံၣ်ထီၣ်လီၤန့ၣ် လဲၤလီၤဆံးမး တီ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 နၤ, ဧၢမုၢ်ဂၤ, ဧၢမုၢ်ဂၤနၤ, ဟ့ၣ် ကိးလီၤဒံးဘၣ်လၢဖါချၢၣ်ဒံးဒီး, ဟ့ၣ် ဖျီၣ်, ဟ့ၣ် တၢ်ဖိဒိၣ်, ဟ့ၣ် မုၢ်ဂၤဘၣ်လီၤ, ဟ့ၣ် နမိၢ်လီၤတဲာ်သံလံလၢန့ၣ်, ဟ့ၣ် ယမိၢ်အီၤ, ပှၤလဲၤလီၤစံကွၢ်လီၤဝဲန့ၣ် ကဲဃဲၤတဝဲ ကွၢ်လီၤမိၢ်နၤ လဲၤလီၤစံလီၤတဖိပြိပြိပြိနၤဧၢ, ဝံၤဒီး ဖုမီၤကျိန့ၣ်ကွၢ်လီၤတၢ်န့ၣ် ဂ့ၤဂ့ၤမးခိၣ်ဒီးယ့ၢ်လီၤတဝဲ, အမိၢ်, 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 တၢ်ရူးအမိၢ်န့ၣ်လီၤ. တဘျီန့ၣ် ပၢထီၣ်ဝဲအမိၢ်လီၤန့ၣ်နီၤ ကိးထီၣ်လိာ်သးဒီး နီၢ်လီၤအဲၣ်အမိၢ်န့ၣ် က့ၤလီၤက့ၤဝဲလၢတဝီပူၤလီၤ တဲဝဲ. တဘျီန့ၣ်နီၤ မၤသးဒ်သိးအဝဲသ့ၣ်တဝီအလုၢ်အလၢ်မံၤအီၤယံၤနီၤ ပှၤသံတက့ၤလီၤပာ်တဝီဝဲ ပာ်တဝီဃၢၤနီၤ. တုၤလၢပှၤမၤဂ့ၤမၤဝါနီၤ က့ၤဝဲနီၤ ဖါချၢၣ်ဒ့အမိၢ်ဝံၤလီၤန့ၣ် အိၣ်တ့ၢ်ဝဲနီၢ်လီၤအဲၣ်အမိၢ်တဂၤနီၤ အိၣ်က့ၤဝဲဒီးဖုမီၤကျိဒီးဖဲန့ၣ်ဒ်ဒီးယ့ၢ်လီၤတဲဝဲ. ခဲန့ၣ်ဖါချၢၣ်ဒ့န့ၣ်နီၤ သံကွၢ်သံဒိးဝဲဘၣ်ဃးလၢနီၢ်လီၤအဲၣ်နီၤ ဒီးအပၢ်တဲဝဲ. ခဲန့ၣ်ဒီးနီၢ်လီၤအဲၣ်မိၢ်န့ၣ်တဲပျးဝဲနီၤ တတီတတီတတီနီၤ လီၤမၢ်ယါတဘျုးသီဃုလဲၤလိာ်ဃုတဘၣ်ဝဲနီၤ မ့ၢ်သံယါမ့ၢ်မူယါလဲၤဖဲလဲၣ်က့ၤဖဲလဲၣ်တဲတဘၣ်ဘၣ်နီၤ. အပှၤ ဖါချၢၣ်ဒ့ထံၣ်ယၤဘၣ်လံ, ဖါချၢၣ်ဒ့ထံၣ်ယၤဘၣ်လံနီၤ ထံၣ်ယၤဝဲဘၣ်လီၤတဲဝဲ. အဝဲဒုးကဘၣ်မ့ၢ်ဝဲတဝီသးပှၢ်ဟံၣ်ဖိဃီဖိလီၤ. မ့ၢ်မၤသံဖိသူၣ်ထီၣ်သးပၢ်ဧါ, မ့ၢ်မၤသံဖိသူၣ်ထီၣ်နီၢ်လီၤအဲၣ်ဒုးတဲတဘၣ်ဘၣ်နီၤ. ပှၤကိၢ်လိာ်ထီၣ်လံနၤဧၢ, သ့ၣ်လၣ်အူကၠီၤထီၣ်ကယီလံ တဘျီန့ၣ်နီၤ သူၣ်ကံၢ်သးလဲဝဲအိၣ်လၢကမၤထီၣ်လဲၤထီၣ်ယဲလီၤ ဖါချၢၣ်ဒ့နၤတဲဝဲ. အဖုန့ၣ်သ့ၣ်ညါလီၤ ဖုမီၤကျိန့ၣ်ကွၢ်လီၤ တၢ်လံၤဖိတဂၤကဘၣ်လဲၤခီဖျိတၢ်ဒီဒူၣ်ဒီထၢန့ၣ်နီၤ ဘၣ်တၢ်မၤနၢၤမၤအၢမၤသီအီၤ. ကဲဖုလံဧၢ, တယံာ်တမီၢ်ဒီးလါကပှဲၤလီၤနီၤ ဖုကဟ့ၣ်နၤဘၣ်ဃးလၢတၢ်ပံတၢ်ကျၢၤ. ကသံၣ်တခိၣ်အံၤန့ၣ် အဝဲအံၤဘၣ်ဃးလၢပလီၢ်သးနီၤ. ဒ်သိးအီၣ်မ့ၤအီၣ်ထံန့ၣ် ပလီၢ်သး, ခံမံၤတမံၤန့ၣ် ပှၤသံဟံၣ်န့ၣ် ပလီၢ်သး. ခံခါလီၤတဲဝဲ. ပလီၢ်သးဒ်လဲၣ်ဖု. ပှၤမ့ၢ်အီၣ်မ့ၤအီထံ ပှၤမ့ၢ်ကိးအီၣ်နၤမ့ၤန့ၣ် လဲၤထီၣ်ဟံၣ်ပူၤတဂ့ၤ ဒ်န့ၣ်. ပှၤသံဟံၣ်ဝဲလဲၣ်နီၤ ပှၤအိၣ်ဖျဲၣ်ဖိဆံးဟံၣ်န့ၣ် လဲၤထီၣ်တဂ့ၤ ခံထံၣ်လီၤတဲဝဲ. ဘၣ်ဃးလၢကသံၣ်တခိၣ်အံၤ ကျီတနုာ်ခးတထီ ယီၢ်ဘၣ်ပိဃဲၤကျါဘီကျါ ဘၣ်ဃးလၢတၢ်ဒုးတၢ်ယၤကျါနီၤ ဃဲၤကျါကွါကျါန့ၣ် ကဒီသဒၢနၤခဲလၢာ်လီၤဖုလံ. နာ်က့တၢ်သ့ၣ်တဖၣ်အံၤဆူၣ်မးနၤဧၢ, နဘၣ်ထံးသူၣ်ထံးသးအီၤက့ၤနီၤ. စးထီၣ်ဖဲန့ၣ်နီၤ ဖါချၢၣ်ဒ့န့ၣ်ဒီး ဖုမီၤကျိန့ၣ်သ့ၣ်ညါဝဲလံနီၤ ဖိသၣ်ဝဲဒုးကဘၣ်ဟ့ၣ်အီၤနီၤ တၢ်ဒီသဒၢတမံၤမံၤဘၣ်မနုၤဃိလဲၣ်, အိၣ်တဂၤဒီးယံာ်လီၤနီၤ တူၢ်ဘၣ်တၢ်နးနးကျံၤကျံၤ. စးထီၣ်ဖဲန့ၣ်နီၤ တုၤလၢလါဒိၣ်လါထီဘျီန့ၣ်တဲဝဲ ဖုမီၤကျိဒီးဖါချၢၣ်ဒ့လီၤမၢ်လီၤနီၤ လဲၤဖဲလဲၣ်က့ၤဖဲလဲၣ်တဲတဘၣ်အီၤတဲဝဲ လီၤမၢ်သၢသီ လီၤမၢ်သၢသီဟးက့ၤလီၤန့ၣ်နီၤ ဘၣ်ဃးလၢဖါချၢၣ်ဒ့ဧါန့ၣ် အချၢဃံ ဒီးသးနၢ်ပှၢ်န့ၣ်နီၤ အိၣ်ဒုးမတၤဒုးဂီၤလဲၣ်တဲတဘၣ်ဘၣ်တဲဝဲ ဒ်သိးအ့ကွဲးအမ့ၢ်တၢ်ဂီၤဒုးတဲတဘၣ်တဲဝဲ မၤသးစုန့ၣ် အိၣ်ဒီးပကၠီဂီၤကၠီတဘိနၤ. တဘျီန့ၣ်နၤ ဖုမီၤကျိန့ၣ်ကွၢ်လီၤဝဲဒၣ်ဘၣ်ဃးလၢဖါချၢၣ်ဒ့န့ၣ် ကဲဖုလံဧၢ, ဘၣ်ဃးလၢတၢ်သ့ၣ်တဖၣ်အံၤန့ၣ် ပံယံာ်ကျၢၤယံာ်နီၤ. ပှၤဖု ဘၣ်ဒီးတဲဒုးဘၣ်ဒီးကဘၣ်နၤ. စးထီၣ်ဖဲန့ၣ် ဆဲးန့ၢ်ယၤကသံၣ်တခိၣ်ဝံၤန့ၣ်ဖု အံၤဒီးသူၣ်ဖိအံသးဖိအံနၤဧၢ, ထံၣ်သ့ၣ်ဒိၣ်ဝၣ်ထီဒ်သိးလၢလ့နၤ ပှၤဘူၣ်သးယီၤသးဝ့ၤဝ့ၤနၤ. ကသံၣ်န့ၣ်ဂ့ၤနၤ အိၣ်လၢနသူၣ်ကံၢ်သးလဲပူၤနၤ ဃံကျါနဘိကျါနသွံၣ်ထံကျါလံ. အဝဲအံၤပလီၢ်သးဒီး ပှၤအီၣ်မ့ၤန့ၣ် ထီၣ်ဝဲဟံၣ်ပူၤတဂ့ၤ, ပှၤဖိဆံးအိၣ်န့ၣ် ထီၣ်ဝဲဟံၣ်ပူၤတဂ့ၤ, ခံထံၣ်လီၤဖုလံ. ပှၤအိၣ်ဝဲယံာ်ထီၣ် ယံာ်ထီၣ် ယံာ်ထီၣ်န့ၣ်နီၤ နီၢ်လီၤအဲၣ်မိၢ်တဂၤန့ၣ် ဆိကမိၣ်ဒီးအဖိခွါတကျိၤ ဆိကမိၣ်ဒီးအဖိမုၣ်တကျိၤနီၤ အီၣ်မ့ၤအီထံတဝံၣ်လီၤတဲဝဲ. ယံာ်ယံာ်လီၤတၢ်ဆါအီၣ်န့ၢ်အီၤတဲဝဲ. တၢ်ဆါအီၣ်န့ၢ်အီၤ ယံာ်ယံာ်လီၤဆိးက့ဒီးသံဝဲန့ၣ်လီၤနီၤ. တုၤလၢသံလီၤန့ၣ် ပှၤမၤဂ့ၤမၤဝါထီၣ်နီၢ်လီၤအဲၣ်အမိၢ်ဂၤဝံၤလီၤန့ၣ်တဲဝဲ, ဖါချၢၣ်ဒ့ယၤလီၤမၢ်လီၤတဲဝဲ မ့ၢ်လဲၤဖဲလဲၣ်က့ၤဖဲလဲၣ်တဲဘၣ်ဝဲနၤ. မုၢ်ဝီလီၤဒီး ဖုမီၤကျိန့ၣ်နၤဧၢ ကွၢ်လီၤဝဲဖးကပူၤန့ၣ် တထံၣ်ပှၤဖီတၢ်နီတဂၤလီၤတဲဝဲ. ဖုလံ, ဖုလံ, အပှၤအိၣ်မးဘှ့ၣ်ယုာ်နီၤ, မ့ၢ်လဲၤဖဲလဲၣ်က့ၤဖဲလဲၣ်တဲဘၣ်ဝဲ. တဘျီန့ၣ်နီၤ ဖုမီၤကျိန့ၣ်ဆူၣ်တီလၢအဂီၢ်လီၤက့ၤ. ဖုလံဧၢ, မၤဆိဝဲညီတဂ့ၤ, မၤဆိဝဲညီတဂ့ၤနီၤ, မ့ၢ်နက့ၤလီၤကျါ နကစၢ်တဝီလီၢ်လံၤဧါဒီးတဲတဘၣ်ဘၣ်. ဖုမီၤကျိန့ၣ်တဲဒၣ်ဒ်န့ၣ်လီၤနီၤ, ပကတဲဒီးလၢဖါချၢၣ်ဒ့နီၤ ဖါချၢၣ်ဒ့က့ၤလီၤတဲဝဲ. ပှၤ ဒီးနးဘုလၣ်ဖးထီတဘ့ၣ်ချၢဃံတဲဝဲ, ဒီးဆံးကါပျိၢ်လီၢ်လံၤတဘ့ၣ်နၤဧၢ. ပှၤချ့မးတဘျီန့ၣ် ဆီဆီဆီနၤ သူၣ်ဒိၣ်သးဒိၣ်တၢ်တကဲလံဘၣ်ဒီး တဘျီန့ၣ်က့ၤ က့ၤ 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 ကွၢ်ကၠိဝဲလၢတဝီဃၢၤန့ၣ် မုၢ်လီၤယဲၢ်ဘီ ဘီဘီဘီနၤ, အ့ၣ် မ့ၢ်တၢ်နၢအုၣ်ဂၤလဲၣ်နၤတတီၤအံၤ, ပှၤလူၤဃုဝဲတၢ်နၢအုၣ်ဂၤနၤဧၢ, သးဘုလၢယူၤဝဲဝါဝဲဝါနၤဧၢ, တၢ်လီၢ်တၢ်ကျဲတက့ၢ်န့ၣ် တဝီသးပှၢ်မၢပှၤလဲၤတဝီသးပှၢ်တအဲၣ်ဘၣ်တဲဝဲ. တဘျီန့ၣ်နၤ တၢ်နၢအုၣ်ဒ်ယံာ်ဒ်ဒိၣ်ထီၣ် အဝဲကွၢ်အိၣ်ဒၣ်သ့ၣ်မုၢ်ပိၢ်တပိၢ်တဲဝဲ. သ့ၣ်မုၢ်ပိၢ်ပိၢ်န့ၣ်နီၤ ဝဲကၠိထီၣ်ဒီးလၢာ်ဒီးလ့နၤဧၢ, နကွၢ်ကၠိလၢအယံၤဒီးအိၣ်ဝဲဒီပိၢ်ဖးဒိၣ်ယၤတဲဝဲ, ဒီးသးဘုလၢယူၤယၤဝဲန့ၣ်နၤဧၢ, အဝဲက့ၤဘိးထီၣ် ဘိးထီၣ် ဘိးထီၣ်န့ၣ်နီၤ, အဝဲထံၣ်ဝဲလၢဃၣ်လွဲၢ်တဲဝဲ, ဃၣ်လွဲၢ်အံၤန့ၣ် ကုလွဲၢ်အံၤ, လီၤဂာ်ဘၣ်ယၤလၢသးဒ့မုၣ်နီၢ်လီၤအဲၣ်ကုလဲၣ်, ကွၢ်ကဒံကွၢ်ကဒါကဲဃဲၤဒီးယဲၢ်တဲဝဲ, တၢ်ဒိးတၢ်လၣ်သ့ၣ်တဖၣ်န့ၣ် အုၣ်သံကျါသံထီၣ်ဘှဲၣ်လၢာ်လံ. တဘျီန့ၣ်နၤ အဝဲကိးထီၣ်ဝဲဒၣ် ပကတဲမးနီၤ သ့ၣ်မုၢ်ပိၢ်တပိၢ်ဒီးလၢာ်တဲဝဲ, အီၣ်အီၣ်အီၣ်တဖျၢၣ် ကသံၣ်ပဲထီၣ်ဖြးဖြး မိၢ်မှံမိၢ်မှံနၤ ဖှံမးတဲဝဲ, အုၣ်ထီၣ်ကွီၢ်လီၤဝဲန့ၣ် အပၢ်တဂၤန့ၣ်ဒၣ် ဘၣ်တၢ်ခးဒီးကျိန့ၣ် အုၣ်ထီၣ်ပိာ်ထီၣ်လံ တဲဝဲ, ကွၢ်က့ၤဒၣ်လၢနီၢ်လီၤအဲၣ်တဂၤန့ၣ်နီၤ, ကွၢ်နီၣ်က့ၤတဘၣ်လၢၤဘၣ်, ကွၢ်နီၣ်က့ၤကူဝဲနံၣ်တကုာ်နီၤဒီး အဆ့ကၤပျိာ်တဘ့ၣ်န့ၣ် တဲဝဲ ထီၣ်အုၣ်ထီၣ်ကျၢ်လၢာ်လံ. အ့ တဝီသးပှၢ်ဒီးဖိခွါတၢ်ဖံးတၢ်မၤတီတီနၤဝဲ, ထံၣ်လီၤဝဲအပၢ်ကၠိၣ်ဒီးနီၢ်လီၤအဲၣ်ကၠိၣ်န့ၣ် ဟီၣ်ဟံးသးလီၤ, တဘျီန့ၣ်ဟီၣ်မးဧၢ, ဒီးဟီၣ်န့ၣ်နီၤ, တဘျီန့ၣ် ခူၣ်ဘံခူၣ်ဘၢလီၤမူနီၤနီၤယ့ၢ်လီၤ မုၢ်ဟါတၢ်တဲဝဲ. အဝဲဒုးကွၢ်ဒီးဂ့ၤနၤ တဘျီန့ၣ်နီၤ, အိၣ်ခိးအိၣ်ခိးနၤ ဘူးထီၣ်လၢတၢ်ဘှံးတၢ်ဘှီၣ်နီၤ ကွၢ်လီၤတဝီပူၤ, ဟံၣ်မ့ၣ်အူကပီၤက့ၤပူၤဖျၢၣ် ပူၤဖျၢၣ်ပူၤဖျၢၣ်လီၤန့ၣ်နီၤ ဖးချၢၣ်ဒ်န့ၣ်ဝၣ်လီၤလံနၤဧၢတဲဝဲ. ဖးချၢၣ်န့ၣ်ဝၣ်လီၤကိညီ ကိညီ ကိညီနၤဧၢ, မၤလၢအိၣ်ဒီးတပီၤတီတီဒီးယ့ၢ်လီၤဒီး ပှၤဟံၣ်ဖဲလၢ်မတၤတဝၣ်လီၤယ့ၢ်ဘၣ်တဲဝဲ. ကွၢ်ကဒံကွၢ်ကဒါ ကွၢ်ကဒံကွၢ်ကဒါနၤဧၢ, တဝီသးပှၢ်ဟံၣ်ပူၤတနၤဧၢ ပှၢ်ပျဲအိၣ်ဒီးယ့ၢ်တဲဝဲ. မ့ၢ်ကဆီကနိးသီၣ်ဧါနီၤ, မ့ၢ်အီၣ်မ့ၤအီထံဧါနၤ, မ့ၢ်အီသံးဧါအီတၢ်ထံဧါဒုးတဲတဘၣ်ဘၣ်နၤ. တဝီသးပှၢ်ဒီးဖိခွါန့ၣ် နဘိသကိးသံနၤကြၢးဘၣ်ဟါနီၤ, ပှၢ်ပျဲဘီၣ်ဒီးယ့ၢ်နီၤ တဝီလၢနၤ ပှၤကဲဒိၣ်တဂၤဒီးယ့ၢ်လီၤတဲဝဲ. တဘျီန့ၣ်အိၣ်ခိးဃဲနၤ အိၣ်ခိး အိၣ်ခိးနီၤ, သးမ့ၢ်မၤလၢပှၤဟံၣ်ပူၤဒုး ပှၤအါနၤဧၢ, ပှၤကထံၣ်ထွဲခံဒီးပှၤကသ့ၣ်ညါယၤဒီး, အဝဲအံၤ သးကဘၣ်မၤဒ်လဲၣ်န့ၣ်, ကဘၣ်အိၣ်ခိးလၢအဝဲသ့ၣ်ထီၣ်ကွၢ်ကဆီန့ၣ် တဝီသးပှၢ်ဖိခွါတကဘၣ်ပာ်လီၤတံၢ်လံ. တဘျီန့ၣ်နၤဧၢနီၤ ပှၤအဝဲတမၤဝဲဖဲမုၢ်နၤခီဘၣ်တဲဝဲ သုးတဒၢသးမံလၢတဝီဃၢၤန့ၣ်, တုၤလၢမုၢ်ဆ့ၣ်ဝါလီၤန့ၣ် အိၣ်ခိးဝဲဒၣ်ကဆီကျိၤန့ၣ်ဝဲ. ဖးချၢၣ်ဒ့န့ၣ် အိၣ်ခိးလၢသ့ၣ်ခံန့ၣ်နၤ, အိၣ်လၢသ့ၣ်ခံန့ၣ်ဃဲ, အိၣ်ခိးဒၣ်ကဆီကျိၤတဲဝဲ. ကဆီဟဲထီၣ်လံ, ကျိကျိကျါကျါ ကျိကျိကျါကျါနၤ, ပျံၤထးသီၣ်ယၤရ့ရ့ရၣ်ရၣ်နၤ, ကဆီန့ၣ်အိၣ်မးလွံၢ်ဒုယဲၢ်ဒုနၤဧၢတဲဝဲ. တဝီသးပှၢ်ဖိခွါတပာ်ဘၣ်နီၤ, ပာ်ဝဲဒၣ်ဘၣ်ဃးလၢကဆီကွၢ်သၢဂၤတဲဝဲ, ကွၢ်ဝဲကဆီယဲၢ်ဒုဃုဒုန့ၣ်တဲဝဲ. ပှၤတဘျီန့ၣ်နၤဧၢ, ဖဲလဲၣ်ဖဲလီၤတဲတဘၣ်ဘၣ်နၤဧၢ, ဖးချၢၣ်ဒ့ညိလီၤ အိၣ်လၢသ့ၣ်ခံညိလီၤကဆီခိၣ်တဲဝဲ. ကွၢ်ဃီၤဝဲဖးချၢၣ်ဒ့မဲာ်သၣ်န့ၣ်, ဒီးနၤဘုလၣ်န့ၣ် ဆှးခိၣ်သၣ်ကလီၤတဲာ်ပူၤသံခးဖိဝဲဒ်န့ၣ်တဲဝဲ. လၢဝဲခံဂၤန့ၣ်နၤ ထုးထီၣ် rifle ဆဲးထီၣ် rifle တချုးလီၤတဲဝဲ. ဖးချၢၣ်ဒ့လဲၤစံၣ်မးတၢ်ကဆီဒုးအိၣ်ဘူးသးဒ်န့ၣ်တဲဝဲ. ဖးချၢၣ်ဒ့လဲၤစံၣ်မး တီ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 , ကျီသံက့ၤဝဲကဆီကွၢ်သၢဂၤန့ၣ်လီၤ. ကျီသံက့ၤကဆီကွၢ်သၢဂၤန့ၣ်ဘျီန့ၣ် တဘျီန့ၣ် အမူၤထီၣ်ပှၤကဆီတဲဝဲ. ပှၤကဆီသူၣ်ဂဲၤရၣ်နၤဧၢတဲဝဲ, ကဆီတၢ်တမ့ၢ်ကဆီကစၢ်ဝဲဒ်န့ၣ်လီၤနၤ, ကဆီသူၣ်ဂဲၤနီၤယ့ၢ်တဲဝဲ. ဒီးထံၣ်ဘၣ်ဒီးပှၤသွံၣ်ပှၤသွံဘၣ်ပျိဒ်န့ၣ်လီၤန့ၣ် ကဆီကိးညါန့ၣ်တဲဝဲ. ဝ့ၢ် တဝီသးပှၢ်ဒီးဖိခွါန့ၣ်နၤဧၢ, နၢ်ဟူဝဲအ့ဟ့ၣ်ဖိခွါ, ကိးထီၣ်လိာ်သးဒီးသးပျဲသးဘီဒ်လဲၤထီၣ်ခိၣ်ခွါဒံး, ဒီးနကဆီဒီးကိးပသူညါဒီဒူၣ်ဒီထၢထံးတဘၣ်လၢနၤ. အပှၤတဘျီန့ၣ်နီၤ ဖးချၢၣ်ဒ့သ့ၣ်ညါဝဲလံ အဝဲကဆီကိးယါဒီးပှၤကဲထီၣ်လီၤတံၢ်တဲဝဲ. တဘျီန့ၣ်နၤ အိၣ်ဃုာ်သူၣ်ဝဲလၢသ့ၣ်ခံနီၤ တပီၤတီတီန့ၣ်နၤ ကးဘၢသးတကၠီလီၤဒ်ဒီးမုၢ်န့ၣ် အိၣ်ဝဲဃဲတဲဝဲ. ပှၤတဝီသးပှၢ်ဖိခွါဟဲထီၣ်ယ့ၢ်လီၤ ဒီး rifle ဂၤကိၢ်ဂၤကိၢ်နၤဧၢ, ဒီးဖါတံၢ်အိၣ်လွံၢ်ဂၤယဲၢ်ဂၤလီၤယ့ၢ်တဲဝဲ. တဝီသးပှၢ်ပျဲခီၣ်ထံးသ့ၣ်မးတဲ လဲၤထီၣ်ဘူးဒီး ဘူးဒီး ဘူးဒီးကွၢ်ဒ်ဖုးမးဆၢဖုးတဲဝဲ. မဲာ်ညါနါညါနၤဧၢ လၢဝဲခံဂၤန့ၣ် လီၤတဲာ်နီၤ ကျိကျါတနီၣ်လီၤဘၣ်တဲဝဲ. လၢဝဲတဂၤန့ၣ် ဃိသၣ်ဃံအိၣ်လၢကဆီဖဲလာ်န့ၣ် ဘူးလူကိး မဲာ်သၣ်မၤဘှဲၣ်ကဒဲတဲဝဲ. ဃိသၣ်ဃံတအိၣ်လၢၤ နၤသံဖဲန့ၣ်ဘျီဃီတဲဝဲ. ဝ့ၢ်တဘျီန့ၣ်နၤဧၢ ဟ့ၣ် လူၤကွၢ်မဲာ်ထံနီၤ လူၤကွၢ်မဲာ်ထံနီၤ. ဝ့ၢ် မုၢ်ဂၤမၤသံသးပျဲသးဘီလဲၣ်နၤ. ပှၤဝါလီၤခးပိၢ်ကျိခးပိၢ်ဝၣ် တဝီသးပှၢ်န့ၣ် လဲၤထီၣ်လီၤယ့ၢ်လီၤတဲဝဲ. တဝီသးပှၢ်လဲၤထီၣ်ဘျီန့ၣ်နီၤ တဘျီန့ၣ်နၤ အ့ဟ့ၣ် မတၤဒုးကဲထီၣ်သးလဲၣ်နၤ. တဘျီန့ၣ် တဝီသးပှၢ်န့ၣ် ပှ့ၤတၢ်ဒိၣ်နီၤ ဖိခွါဒီးပှ့ၤတၢ်ဒိၣ်ယ့ၢ်လီၤ. ကွၢ်ဒုးအိၣ်မးလွံၢ်ဂၤယဲၢ်ဂၤနီၤ ဖးချၢၣ်ဒ့နၤ နဲၣ်ဖျါထီၣ်သးလံဒီး အိၣ်လၢသ့ၣ်ခံန့ၣ် ညိလီၤမးဆီလီၤ နံၤနီၢ်မး ဟါ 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 ဝ့ၢ် ဖးချၢၣ်ဒ့ နကျီသံကဆီကွၢ်တမ့ၢ်ယၤနၤအံၤ. ယကဘၣ်ကျီသံကဆီကွၢ်မးတကးဘၣ်, နကဲတဝီသးပှၢ်နဖိခွါခံဂၤအံၤ, ဒီးနပျဲၢ်နဘျီၣ်သ့ၣ်တဖၣ်အံၤ, သးကမၤသံက့ၤသုကိးနံၤနီၢ်ဂၤဒဲးလီၤ. ဘၣ်မနုၤဃိလဲၣ်သ့ၣ်ညါနၤ, နမၤသံသးပၢ်ဒီးသးဒ့မုၣ်နီၢ်လီၤအဲၣ်တမ့ၢ်ယၤ တဲဝဲဘျးဘိ. ဟ့ၣ် နတဲကြီယၤန့ၣ်က့ၤနီၤ တဲကြီတဲကြီတဲဘၣ်ဝဲနၤ. ပှၢ်တဘျီန့ၣ် ဖးချၢၣ်ဒ့လဲၤစံၣ်မး တီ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 နၤ ဝ့ၢ် ကျီလိာ်သးဒ်ဒီးဃဲၤဒီးကွၢ်ဒီးဝဲ. ဖးချၢၣ်ဒ့တဂၤလီၤ နၤကျီယၤကျီဝဲ ကျီဖိဖးချၢၣ်ဒ့န့ၣ် အ့ဟ့ၣ်ဝဲကၠီၣ်ထံသးနၤဧၢတဲဝဲ. ပှၤကျီဖးချၢၣ်ဒ့ချၢဃံန့ၣ် ညါနၤဧၢ ကပီၤနီၣ်မျးနၤ ဝ့ၢ်ဒီကၢ်လၢပျီၢ်တဲဝဲ. ပှၤဆဲးဒီးဘီဝဲကျီလၢဃဲၤဘၣ်နီတမံၤဘၣ် ဖးချၢၣ်ဒ့ကျီတပှၢ်တၢၢ်န့ၣ်နၤ. တဝီသးပှၢ်ဖိခွါဒီးတဝီသးပှၢ်ပျံၤတၢ်က့ၤလီၤစံၣ်နၤဧၢ, ပှၢ်မၤသးဖါတံၢ်လွံၢ်ဂၤယဲၢ်ဂၤန့ၣ် ကျီန့ၢ်ထီၣ်ယ့ၢ်တဲဝဲ ပှၤကညီလၢညါကျီန့ၢ်ထီၣ်ယ့ၢ်ဘၣ်ဒီး ကျီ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 နၤ ပှၤတဘျီန့ၣ်နီၤ ဖးချၢၣ်ဒ့န့ၣ် ကျီဘၣ်ဒိဝဲသ့ၣ်လီၤ တမၤသံဝဲသ့ၣ်ဘၣ်. ဖးချၢၣ်ဒ့န့ၣ်ကွၢ်လီၤဘျး ကဲ အဝဲအံၤ ယမၤသံသုနီၢ်ဂၤနီၤ နသုစုတဲာ်ခီၣ်တဲာ်လၢာ်လံ. ယမ့ၢ်မၤသံသုန့ၣ် နသံခီလီလီၤ. ယလိၣ်ဘၣ်တဝီသးပှၢ်ဒီးဖိခွါခံဂၤလီၤ ဃိသၣ်ဃံန့ၣ် ယကလိၣ်ဘၣ်. အဃိန့ၣ် က့ၤလီၤတဲကျၢၤဘၣ်အီၤနီၤ အိၣ်ကတီၤပာ်သးတဟါညါအံၤ သးနမၤသံနီၢ်ဂၤဘၣ် သုနီၢ်ဂၤနီၤ မူလီၤသုကဆီအံၤ တလီၤကီနီတဒုဘၣ်တဲဝဲ. ခါကျၢၢ်န့ၣ်နီၤ သုးတဒၢထီၣ်သးလၢပှၢ်ပူၤန့ၣ်ဒီး ဃုထံဃုနိတဝဲ, သံကစီက့ၤဝဲအလိၤတၢ်သွံၣ်တၢ်သွံမတၤဝံၤနီၤ ပှၤတဝီသးပှၢ်န့ၣ်နၤဧၢ ပျံၤတၢ်ဖုးတၢ်နၤ, သ့ၣ်ညါဝဲလံ ဖါကျၢၢ်ဒ့တဂၤအံၤ အိၣ်ဒီးတၢ်ပျံၤတၢ်ကျၢၤ ပမၤယါတန့ၢ်ဘၣ်နီၤ, အပျဲၢ်သ့ၣ်တဖၣ်န့ၣ် စုတဲာ်ခီၣ်တဲာ်နၤဧၢ, ဘၣ်နီၢ်နီၢ်သွံၣ်လီၤပှီၤယုၢ် ကနီၢ်နီၢ်ကစုစုနၤ, ပျံၤဘၣ်ဖါကျၢၢ်ဒ့လီၤယံၤတဝဲ, က့ၤလီၤမူလၢကဆီန့ၣ် တဝီသးပှၢ်ဧၢ, ပှၤတဂၤမၤယါလဲၣ် အိၣ်ဒီးတၢ်ပျံၤတၢ်ကျၢၤပှၤတဂၤအံၤ, တုၤလၢအိၣ်ဒီးတၢ်ပျံၤတၢ်ကျၢၤဒ်န့ၣ်လီၤန့ၣ်နီၤ တဝီသးပှၢ်န့ၣ် မၢလီၤဝဲဖုဃးတဘျီဃီလီၤတဝဲ, မၢလီၤဝဲဖုဃးန့ၣ်နၤ ပှၤလီၤကၠိဖုဃးတဝဲ, ပှၤလဲၤလီၤကၠိဖုဃးလီၤန့ၣ်နီၤ တၢ်တနံၤဃီဃီန့ၣ် ဖုဃးန့ၣ် ဟဲထီၣ်တုၤလီၤလီၤယ့ၢ်လီၤတဝဲ, ဖုဃးဟဲထီၣ်တုၤလီၤန့ၣ်နီၤ မ့ၢ်ဘၣ်တဲန့ၣ် လီၤဂာ်ဒ်သိးနီၤ ဖါကျၢၢ်ဒ့အဂီၢ်န့ၣ်တဝဲ, နၢ်ဟူထီၣ်ဝဲတၢ်ကတိၤကသွံတၢ်လၢအနၢ်ကုပူၤတဝဲ, တၢ်ကတိၤကသွံတၢ်ဒ်လဲၣ် ဖိခွါဧၢ, ပလီၢ်က့ၤသးအီၤ မၤဒူဒူကိၢ်ကိၢ်တဂ့ၤ, အဝဲလဲၤကိးဝဲသရၣ်ဖးဒိၣ်တဂၤနီၤ, ပှၤသရၣ်ဖးဒိၣ်န့ၣ်မ့ၢ်ပှၤသ့ပှၤမိၢ်ပှၤနီၢ်လီၤမးနီၤ, မၤဟးဂီၤနတၢ်သ့တၢ်ဘၣ်သ့လီၤတဝဲ, နၢ်ဟူဝဲတၢ်ကလုၢ်န့ၣ် ကလံၤဟဲကဖီ ကဖီကဖီနၤက့ၤတမၤရီနၤ, ကၠီဝဲဒီဖးထီတဘ့ၣ်တလီၤဆီတၢ်ဒီကီးယံၢ်ဘၣ်တဝဲ ဖါကျၢၢ်ဒ့ဂၤန့ၣ်, လူၤကွၢ်နီၣ်ဖဲန့ၣ် ဝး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 နီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်တဝဲ, အံၤနၤ တၢ်သီၣ်ကလီၢ်ကသါဘၣ်ကလုၢ်လဲၣ်, လူၤကွၢ်ကဒံလူၤကွၢ်ကဒါထံၣ်တၢ်နီတမံၤဘၣ်နၤ, ပှၤတဘျီန့ၣ်နီၤ အဝဲန့ၣ်အိၣ်ခိးဝဲဃဲတဝဲ, အိၣ်ခိး အိၣ်ခိး အိၣ်ခိးနၤ ပှၤဘၣ်ဒီးပှၤဒူဖိတဝီပူၤဂ့ၤလၢညါမုာ်ဒီး ဖါကျၢၢ်ဒ့အိၣ်ဒီးယ့ၢ်တဝဲ နၢ်ဟူထီၣ်လၢဖါကျၢၢ်ဒ့န့ၣ်နီၤ မၤတၢထီၣ်တၢလီၤတၢ်ကျီသံဝဲကဆီကွၢ်န့ၣ်နၤ, ပှၤဒူဖိတဝီဘၣ်နီၤဒီးကျၢၤသးဝဲတဝီသးပှၢ်အိၣ်ဒီးယ့ၢ်, တဝီသးပှၢ်အၢသံလိၣ်သံကူၣ်အၢကူၣ်သီတၢ်နၤ, သနာ်က့တဒွးဘၣ်အံၤ ကဆီဒူန့ၣ်ထံၣ်ဘၣ်ကွၢ်လံဧါနၤ, ပှၤဝဲကျၢၤသး ပှၤဘၣ်နီၤလၢအဲၣ်ဘၣ်တဝီသးပှၢ်သ့ၣ်တဖၣ်ဒုး, အံၤ ဘၣ်ပိာ်ဝဲ ပှၤတဂၤဒုးဖီၣ်မ့ၢ်န့ၢ်ဒုး မၢဖုဃးကဝီၤတအံၤဃာ်နီၤ ကမၤသံယုၢ်မဲာ်ကဲၤမဲာ်ဒ်နၤ, မၤတဝီသးပှၢ်တဘၢဘၢအံၤနၤ, ဘၣ်နီၤနီၤအိၣ်ဃူဒီးတဝီသးပှၢ်အိၣ်နီၤဒီးယ့ၢ်တဝဲ ပှၤဖါကျၢၢ်ဒ့န့ၣ်နၤ မုၢ်ဟါလီၤန့ၣ် ဝၢ်လီၤဖဲတဝီပူၤတဲ, ဝၢ်လီၤဖဲတဝီပူၤလီၤန့ၣ်နီၤ ပှၤမၤသးပုၢ်ဒ့လၢညါနီၤ နီၢ်ဆံးခါလူၢ်ကွဲဃုာ်တဝဲအိၣ်တဂၤနီၤယ့ၢ်, အံၤ မုၢ်ဂၤသူသူသူတဂၤအံၤလဲၣ်နၤ ဟဲမၤသးပူၤသူတဝဲ, လိၣ်ဘီဘိလီၤလံပုၢ်ဒ့နၤတဝဲ, မၤသးပှၤကညီဒိၣ်ချံလီၤယ့ၢ်, တဘျီန့ၣ်ကွၢ်ဝဲဟးထီၣ်ဟးလီၤလီၤဂာ်ဖါကျၢၢ်ဒ့နၤ, ဂုၤဆီ ဂုၤဆီ, ဒီးဘျီပုၢ်ဒ့, ဒီးနၤပုၢ်ဒ့ ယၤလီၤယၤလီၤ, အ့လီၤပုၢ်ဒ့န့ၣ်အံၤ အိၣ်တဂၤလၢ်, ဒီးအိၣ်တဂၤဝဲကမံလီၤနၤဧၢ, ထံၣ်နဖျါသူသူနၤဧၢ, ဆိကမိၣ်သးကိးပသူထီၣ်ဒီးတမျးတမျးဒီး, ကွၢ်ဒီးဘၣ်လၢနၤ ဟဲထီၣ်ထီၣ်ကၠီဟဲထီၣ်လံဒီး, လဲၤလီၤက့ၤနီၤဝဲဃဲနီၤ, တၢ်လၢအဝဲဒၣ်ပကတဲပုၢ်ဒ့ဂၤန့ၣ်နီၤ ဘၣ်တၢ်ကိးမံၤလၢဆီမံၤဖါဆီမံၤတဝဲ, တမ့ၢ်ဝဲနၤပုၢ်ဒ့ဖါဆီမံၤ, ဒီးကၠီလီၤဃီလီၤတၢ် အသ့ၣ်ညါဘၣ်နၤကၠီ, တယံာ်တမီၢ်ဒီး ဆိကမိၣ်သးကပျီဒီး ယလီၤအိၣ်တဝီလၢမုၢ်လၢၤဘၣ်, တဝီသးပှၢ်ဖိခွါပံၤပိာ်ရၤမးတဝဲ, ယကမၤသံက့ၤတဟါညါတဘျီဃီလီၤအံၤ တဝီသးပှၢ်ဒီးဖိခွါန့ၣ်, သးကျီသံကဆီကွၢ်သၢန့ၣ်လံဝဲ, အပှၢ်ကညီနၤကၠီဧၢ, နၢ်ဟူဝဲတဲနၤန့ၣ် တၢ်သ့တၢ်ဘၣ်တၢ်ပျံၤတၢ်ကျၢၤဧါ, တကဲနမ့ၢ်ဒုးန့ၢ်ယဲပုၢ်ဒ့တဝဲ, အဝဲအံၤဒုးလဲၤကိးဝဲဒၣ်သရၣ်ဖးဒိၣ်တဂၤ, အိၣ်ဒၣ်လၢတဝီလးကီတပၤန့ၣ်, ဟဲထီၣ်တုၤဝဲတဝီသးပှၢ်ဟံၣ်ပူၤလံ, နအိၣ်ဒီးတၢ်ပျံၤတၢ်ကျၢၤတၢ်သ့တၢ်ဘၣ်ဒုးမၤပိာ်ပိာ်တဂ့ၤကၠီဧၢ, ခဲကိးနတၢ်မ့ၢ်ဟးဂီၤဒုး ကကဲထီၣ်တၢ်သံတၢ်ဘၣ်ဒီးတဝဲ, အီၣ်မ့ၢ်ဧါ, မ့ၢ်မ့ၢ်တဝဲ, အီၣ်မ့ၢ်မ့ၢ်ဒ်ဒီးကၠီကလဲၤကွၢ်ဟုၣ်ဘၣ်ဘျးအိၣ်နီၤ, တဘျီန့ၣ်နၤ အဝဲဆှီလီၤဝဲဒၣ်အဃဲၤလၢကြီပူၤဃဲတဝဲ, တဘျီန့ၣ်ဒီးမၤသးဒ်သိးဖါဆီမံၤဂၤဟံၣ်န့ၣ် အိၣ်လၢတဝီဃၢၤကျးဒါဒီးယ့ၢ်လီၤတဝဲ အိၣ်လီၤကလူတဝီသးပှၢ်ဟံၣ်န့ၣ်ဖျိလီၤတဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ ကွၢ်စုကွၢ်လံၤဝဲန့ၣ်တဝဲ, ထံၣ်ဝဲလီၤဒီး ပှၤဖုဃာ်န့ၣ်နၤဧၢ, မၤဝဲဒီးထံဖးဒိၣ်တခွးတဝဲ, ကျဲလီၤဝဲဒီး ပကတဲမးနီၤ ကလီကဝီၤကလီဝါန့ၣ်နၤဧၢ တဝဲ, ပှၤမၤသးဒ်သိးဃဲၤသ့ၣ်ဘီသ့ၣ်တဖၣ်န့ၣ်နီၤ, ပာ်ဖှိၣ်ဝဲန့ၣ်နၤ အိၣ်မးလွံၢ်ဘ့ၣ်ယဲၢ်ဘ့ၣ်လီၤယဲတဝဲ, ကဲ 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 နသုဃဲၤနသုဘီသ့ၣ်တဖၣ်အံၤနီၤ ဟဲကၠီၤလံတဝဲ ဖုဃာ်န့ၣ် လူကၠီၣ်ဒီးထံနီၤ ရိးထီၣ်ဒီးတၢ်အူတၢ်ပီတဖျၢၣ်ဖိလီၤ. ပှၤဝဲအံၤန့ၣ် နကျီၢ်ကနုာ်လီၤဒီး အဝဲဒုး နကျီၢ်တဘျီညါသုမ့ၢ်ချုးဒုး ပှၤဝဲမ့ၢ်လၢတအိၣ်မူဘၣ်လၢၤဘၣ်တဝဲ. ပှၤဖုဃာ်န့ၣ် တၢ်အူတၢ်ပီဂ့ၤဒီးယံာ်တၢ်တဲဝဲ. တဘျီန့ၣ်နၤ တုၤလၢပကတဲမးနီၤ ဖါချၢၣ်ဒ့န့ၣ် သ့ၣ်ညါဝဲဒ်န့ၣ်လီၤန့ၣ်နီၤ တဘျီန့ၣ်နၤ အဝဲဟးဆိးလီၢ်ခံလီၤတဝဲ. ဆိးလီၢ်ခံနၤ ဟဲက့ၤ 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 ဟဲက့ၤလီၤန့ၣ်နီၤ တုၤဝဲလၢဖါဆီမံၤဟံၣ်နၤ အပှၤပုၢ်ဒ့မံလီၤယံၤ နအဝဲဒၣ် တဝီသးပှၢ်ဟံၣ်န့ၣ်မံလီၤယံၤဒ်သိးတဲန့ၣ်နၤ အိၣ်ဒီးဖုသးပှၢ်တဂၤ အဝဲလူကၠီၣ်ဝဲဘီဒီးဃဲၤသ့ၣ်တဖၣ်ဒီး တၢ်အူတၢ်ပီထံဘၣ်ဒီး အဝဲဒၣ်ကျီယၤကနၢၤဒီးတဲတဘၣ်ဘၣ်. တၢ်ဝဲန့ၣ် သးန့ၣ် သးအိၣ်က့ၤတဂၤလီၤကၠီဧၢ, သးမိၢ်သးပၢ်ဒီးသးပုၢ်သးဝဲၢ်သ့ၣ်တဖၣ် ပျီတဝီဂၤလံ, စးထီၣ်ဖဲနမိၢ်နပၢ်တအိၣ်လီၤန့ၣ်မ့ၢ်နီၤ. သနာ်က့န့ၣ် အဝဲသးကပိာ်နခံဒီးယ့ၢ်လီၤ သးတအိၣ်တမုာ်လၢၤဘၣ်တဝဲ. က့ၤပိာ်ကွၢ်ကၠီခံဂၤတဝဲ. ဖါဆီမံၤတဂၤန့ၣ် တၢ်တဟါန့ၣ်နီၤ ဘိထီၣ်ပကတဲမးနီၤ, ထၢဖိမီၤအိၣ်ကျီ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 လီၤနၤ, အိၣ်ကွၢ်ဃီၤလၢတဝီသးပှၢ်ဟံၣ်န့ၣ်တဲဝဲ, ပှၤကၠိဝဲဘိနၤ အိၣ်ဆီကရီကပီၤပာ်တဲဝဲ, ထိၣ်လီၤကူလူဖါဆီမံၤန့ၣ်ဟဲလီၤတဲဝဲ, ပှၤတဘျီန့ၣ်နီၤ ဖါဆီမံၤနၤ ကိးဝဲဒၣ်ဘၣ်ဃးလၢ ဖါချၢၣ်ဒ့န့ၣ်, ဟၢဆီ ဟၢဆီ မံၤလံဧါ မံၤလံဧါနၤ, မံၤတဝဲပှ့ၤဒ့, အ့ စံၣ်လီၤအိၣ်ခိၣ်သူဆီ စံၣ်လီၤအိၣ်ခိၣ်သူဆီနီၤ, တဝီသးပှၢ်ဒီးပှၤသ့ၣ်တဖၣ်ဟဲလံတဲဝဲ, ပှၤတဘျီန့ၣ်ကွၢ်စူၣ်ဃီၤအီၤမံၤလီၤယံၤ, ပှၤတဘျီန့ၣ် ဖါချၢၣ်ဒ့န့ၣ် ညါအိၣ်လီၤဖဲဟံၣ်ပူၤန့ၣ်ဆဲး, နက့ၤလီၤစံၣ်တီကတီၤတဝီဃၢၤန့ၣ်ဝဲ အိၣ်ခိၣ်သူဃဲဃဲ ပှၤဖါဆီမံၤန့ၣ် ပာ်ခူသူၣ်ဝဲတၢ်ဖိတၢ်စၢၤလီၤန့ၣ်, လၢအီၤန့ၣ်ယၣ်တဘ့ၣ်ဃဲ, နကသါကြီကြီကြီတဲဝဲ, တဘျီန့ၣ်တဝီသးပှၢ်ဒီး အဖိခွါနီၤ, ပှၤမၤသးဘၣ်ဒိဘံထီၣ်နၤ, ကၠီဝဲဒီနၤ, ပှၤမၤသးလုၢ်ဖိနဲၣ်ဖိနီၤ ဒီခိၣ်ထီၣ်ပာ်လီၤယ့ၣ်တဲဝဲ ဖလံ, ဖလံ ဖျိ, တဘၣ်လီၤတဝီသးပှၢ်, နမံၤလံနၤ, မံၤလံ, ပှၤတနံၤညါမၤတၢ်ဖံးတၢ်မၤလီၤဘှံးဒီးက့ၤ, မ့ၢ်ကီး နတဲသကိးဒီးပှၤကညီတဂၤ, ဒီးပှၤတဲဝဲနီၤ, လီၤဂာ်သုတဲသကိးတၢ်ချံးတၢ်ဖျါသူသူသူတဲဝဲ, ဒီးတဲသကိးဒီးပှၤကညီနီတဂၤဝဲလဲၣ်, တဝီသးပှၢ်အိၣ်တဂၤအံၤတဲဝဲ, လံယၤတဂ့ၤနီၤ, ပှၤလူၤဃိလူၤဃိဖဲဟံၣ်ဃိဟံၣ်ဃၢၤန့ၣ် တထီၣ်ကွၢ်ဖဲဟံၣ်ပူၤဒ်တဲဝဲ, ပှၤတဘျီတဝီသးပှၢ်ဒီးပှၤန့ၣ် ညိထီၣ်ကျီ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 တၢ်ဧၢ, ကွၢ်လီၤဖဲဟံၣ်ပူၤန့ၣ် ထံၣ်တၢ်နီတမံၤဘၣ်တဲဝဲ လူၤလ့နၤ, ဟံၣ်ခိၣ်ဟံၣ်ဃၢၤနီၤ တီၤခီၣ်ထံးတီၤနၢနၤ တၢ်ကတီၢ်ထံးဒ်လူၤဃုကွၢ်ထံၣ်ဘၣ်တဲဝဲ, ပှၤတဝီသးပှၢ်ထံၣ်ပှၤကညီနီတဂၤဘၣ်နၤ, ကဲကဲကဲ မ့ၢ်ထံၣ်ဒုးတဝီဒီး ပကက့ၤလီၤတဲဝဲ, အိၣ်ခိးက့ၤနီၢ်နၤနၤတဝီဃၢၤတဲဝဲ, တဘျီန့ၣ်တဝီသးပှၢ်ဒီးပှၤဒူဖိတဝီဒီးဖိခွါန့ၣ် ထိၣ်လီၤကိၣ်က့ၤကဒါဟံၣ်လီၤတဲဝဲ က့ၤဝဲကဒါဟံၣ်လီၤန့ၣ်နီၤ တဘျီန့ၣ်နီၤ ဖါချၢၣ်ဒ့န့ၣ်နီၤ အိၣ်ခိးဝဲဘူးလီၤလၢမုၢ်ကဝါဘၣ်နီၤ ခဲန့ၣ်, အကစၢ်န့ၣ်နီၤ ဟဲက့ၤတဲခူသူၣ်ဝဲဒၣ်ဘၣ်ဃးလၢပုၢ်ဒ့ဖါဆီမံၤဂၤန့ၣ်, ကဲပုၢ်ဒ့ဧၢ, အဝဲကၠိတလီၢ်ဒီးမုၢ်ကဝါလီၤနီၤ, လဲၤအိၣ်ခိးကၠီဖဲချၢၣ်ဖးဒိၣ်ဝဲခီၣ်ထံးန့ၣ်ဝဲ ကၠီကမံတ့ၢ်ဖဲန့ၣ်လီၤတဲဝဲ, ဘိၣ်ထီၣ်တၢ်ဘိၣ်တၢ်စၢၤန့ၣ် လဲၤပိာ်ကၠိကၠီဖဲန့ၣ်အီၤ, ခဲန့ၣ်ဧၢ နီၢ်သးနၤဧၢ ကၠီဖျီ အိၣ်ခိးခိးကၠီ ယကလဲၤခါလီၤတဲဝဲ, အီ မ့ၢ်ဧါနၤ ဆိကမိၣ်သးနမံတဘျဲတဝါဒီး, တဘျီန့ၣ်နီၤ ဖါဆီမံၤအဘိၣ်ထီၣ်ဒီး ကၠီထီၣ်တၢ်ဖိတၢ်လံၤလၢအရ့ဒိၣ်လီၤန့ၣ်, ပိာ်ထီၣ်ဝဲဒၣ်ဖါချၢၣ်ဒ့ခံန့ၣ်လီၤ. ပိာ်ထီၣ်ဝဲဖါချၢၣ်ဒ့ခံလီၤန့ၣ် က့ၤထီၣ်ဝဲဒၣ်လၢဖုသးပှၢ်တဝီန့ၣ်တဲဝဲ က့ၤတုၤဝဲဖုသးပှၢ်တဝီလီၤန့ၣ်နီၤ တဘျီန့ၣ်နၤ ဖုသးပှၢ်သ့ၣ်ညါဝဲလီၤ ကဲကဲကဲဖုလံ, နဒီဖဲနဝံဝဲဒၣ်နပံပၢ်ခိၣ်နချၢဃံတဘ့ၣ်န့ၣ်, ပာ်ဆိဖဲသးဟံၣ်ပူၤတဂ့ၤမးနီၤ, ပာ်ဆိဖဲတဝီဃၢၤန့ၣ်, ပာ်ဘံၣ်ပာ်ဘၢမူးနီၢ်နီၢ်နီၤ, မ့ၢ်ပှဲၤထီၣ်သၢသီမးနလဲၤဟံးန့ၢ်က့ၤတဲဝဲ တဘျီန့ၣ်ကနၣ်ဝဲဒၣ်ဘၣ်ဃးလၢဖုန့ၣ်ကလုၢ်လီၤမးနီၤ ဖုမီၤကျိၤတဲဝဲ, ဖါချၢၣ်ဒ့န့ၣ် ပာ်ခူသူၣ်က့ၤဝဲနီၤ ဖဲန့ၣ်အဒီမတၤဝံၤလီၤနီၤ ဟးက့ၤအိၣ်က့ၤဝဲဖဲ, ပကတဲမးနီၤ ဖုမီၤကျိၤအိၣ်န့ၣ်လီၤတဲဝဲ တနံၤဘၣ်တနံၤ တသီဘၣ်တသီဘၣ်န့ၣ်နီၤ ပှၤတယံာ်တမီၢ်နၤ ကလီဟဲထီၣ်တဒူၣ်နၤ ဒီးပှၤကညီတစှၤဘၣ်တဲဝဲ ကလီဟဲထီၣ်ဘူးဒီး ဘူးဒီးဘူးဒီး အိၣ်ကိးဝဲတဝီသးပှၢ်နီၤ, သံကွၢ်သံဒိးဝဲတဝီသးပှၢ်နီၤ မ့ၢ်ကဆီနီၤ မ့ၢ်ကဆီန့ၣ်နၤ အိၣ်ဒ်လဲၣ်နီၤ သ့ၣ်ဖိဝၣ်ဖိမ့ၢ် ဝဲတယံာ်တမီၢ်ကဲထီၣ်ကိးသ့ၣ်ကိးဝၣ်ဖဲန့ၣ်ဝဲ ကလီဝါသ့ၣ်တဖၣ်န့ၣ် ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ် ဃ့ဝဲတၢ်မၤစၢၤတမံၤလီၤက့ၤ ဃ့ဝဲတၢ်မၤစၢၤဒ်လဲၣ် လိၣ်ဝဲပှၤကညီလၢ ပကတဲမးနီၤ ပှၤအိၣ်ဒီးတၢ်ပံတၢ်ကျၢၤနီၤ ဒ်သိးကျီကနူၤခါကထီၣ်အဂီၢ်န့ၣ် လိၣ်ဝဲစ့ၢ်ကီးပှၤကညီမးနီၤ. ခဲန့ၣ်ပှၤကညီဖိသ့ၣ်တဖၣ်န့ၣ်မးနီၤ လၢကျါန့ၣ်နၤ အိၣ်ဒီးနီၣ်ဖးဒိၣ်ဖးထီတဂၤနၤ ဝံဒီး rifle တခိၣ်နၤဧၢ ခီၣ်ကံၣ်ဒုၣ်ခံပၤန့ၣ် ယီၢ်ပှဲၤပှဲၤတဲဝဲ စုနၢၣ်ခံခီၣ်နၢၣ်ခံသ့ၣ်တဖၣ်န့ၣ် အိၣ်ကနဲအံးကွဲးလီၤနီၤ. အမဲာ်သၣ်န့ၣ် အိၣ်ဒီးအံးကွဲးလီၤယ့တဲဝဲ ကၢလီၤဃီသ့ၣ်ဆူၣ်ဖးထီနီၤ. ပှၤဘၣ်ဒီးကဲဝဲကလီၤဝါဒီးပှၤပျးကျဲဧါသ့တဲဝဲ တဘျီန့ၣ် တုၤလၢတဝီသးပှၢ်န့ၣ်နီၤ တဲထီၣ်ဝဲနၢ်ဟူဝဲဒ်န့ၣ်လီၤန့ၣ်နီၤ ကွၢ်ဃီၤဝဲတဝီသးပှၢ်ဘျါနၤ လဲၤဘိး လဲၤသုးဘိးလီၤသးဃဲတဲဝဲ တမ့ၢ်ဘၣ်နၤ တဝီသးပှၢ် နတဲလၢပှၤပံပှၤကျၢၤ နလိၣ်ဘၣ်လၢပှၤကညီကကျီဝဲပှၤပံပှၤကျၢၤ ကခးဝဲပှၤပံပှၤကျၢၤအဂီၢ်န့ၣ် ဒ်န့ၣ်ဧါဒီး ဒိၣ်ဖုမၤစၢၤကွၢ်တဘျီဘိအံၤ ဖိဒိၣ်ခွါတဂၤနီၤ ဘၣ်တၢ်ကိးမံၤလၢ ဖါချၢၣ်ဒ့ ဖါချၢၣ်ဒ့ မၤတၢထီၣ်တၢလီၤတၢ်တကးဒံးဘၣ် ကျီသံပၠးတသးကဆီကွၢ်နၤ ဟဲလူၤမၤသံပၠးသးတဝီပူၤဒံး အံၤဒီးမၤဟါတဟါဒီးဖုဃးက့ၤလီၤလံ သနာ်က့နီၤ ယတဲအီၤဖုဃး အိၣ်ခိးပာ်စၢၤနီၢ်တသီခံသီ ဖုဃးနာ်က့သ့ၣ်တချုးထီၣ်က့ဘၣ် လၢဒူအတဝီဒီးတၢ်ဖံးတၢ်မၤအိၣ်ဒီးက့ ကိးတ့ၢ်အီၤဒီးတဘျုးသီဒီးအတိၢ်အနၢ်အီၤဒီးက့ အဝဲအံၤနီၤ ပှၤတဂၤအံၤနၤ ကမၤတၢထီၣ်တၢလီၤတၢ် လၢပဂီၢ်န့ၣ် ကဲထီၣ်တၢ်နီၤတၢ်ဘျးနီၤ တၢ်ဘံဘူစၢၤသၢဖးဒိၣ်တခါညါနၤ ကွၢ်မၤသးဒိၣ်ဖုဂၤန့ၣ် ကနၣ်ယၢ်ခီ ယၢ်ခီယၢ်ခီနၤ ဒိၣ်ဖုဂၤန့ၣ် တဝဲဘၣ်တၢ်ကိးမံၤလၢဖးဘီသိၣ် ဖးဘီသိၣ်တဝဲ တဘျီန့ၣ်နၤ သရၣ်အိၣ်တဂၤဒီးယံာ်ဖဲန့ၣ်နီၤ ကိးဝဲဒၣ်ကလီဝါခံတဝဲ တဲကလီဝါရဲၣ်ဒီးယလီၤ ကွၢ်လီၤဝဲဒၣ်ဒီးဖျီဘီသိၣ်တဝဲ က့ၤလီၤလီၤယၤနၤ ခဲမုၢ်ဆ့ၣ်ဒုး အဝဲဒၣ်ဘၣ်သ့ၣ်သ့ၣ်နီၤ ကလီဝါသ့ၣ်တဖၣ်ဒီး ဘၣ်သ့ၣ်ဒီးကိၣ်ဘှံးအိၣ်သါလီၤဒီး ပကဟဲထီၣ်လီၤလီၤတဝဲ ကကဲထီၣ်ကိးသ့ၣ်ကိးဝၣ်လီၤတဝဲ တဘျီန့ၣ်ဘျီန့ၣ်နၤ ဖးဘီသိၣ်န့ၣ်တဲထီၣ်ဝဲနၤ ကဲသရၣ်မ့မ့ၢ်ဒ်န့ၣ် အဝဲဒီး သးကအိၣ်ခိးဝဲဒၣ် ဘၣ်ဃးဒီးပှၤမၤတံာ်တာ်ပှၤကျဲအိၣ်တဂၤ, သနာ်က့န့ၣ် သးကအိၣ်ခိးဝဲဒၣ်နီၤ, ပှၤတဂၤန့ၣ် ပံပံကျၢၤကျၢၤ, မ့ၢ်ပှၤကညီတဂၤလၢ မၤတၢထီၣ်တၢလီၤတၢ်နီၤ, ခဲကိးဒီးကဘံဘူစၢၤသၢဘၣ်ကလီကလီသ့ၣ်တဖၣ်နီၤ, ကဘံဘူစၢၤသၢဘၣ်တဝီကူတဝီသးပှၢ်, ပဖံးပမၤတၢ်လဲၤတၢ်တဘ့ၣ်တဆီဘၣ်. အဃိန့ၣ် သးကအိၣ်ခိးဝဲဘၣ်ဃးတၢ်ဖိဒိၣ်တဂၤဒ်နီၤ, ပာ်လီၤသးပံပံကျၢၤကျၢၤ သးနၢ်ဟူအတဲဒ်န့ၣ်တဲဝဲ အိ မ့မ့ၢ်ဒ်ဒီးဂ့ၤထီၣ်က့ၤ ကဲတဝီသးပှၢ် သးကပာ်တ့ၢ်နၤသးဒိၣ်ဖုတဂၤနီၤ အံၤသးပျဲၢ်တဂၤအံၤ, ဖးဘီသိၣ် ဖးဘီသိၣ် ပှၤဒုးဘၣ်ဃးလၢပှၤပံပှၤကျၢၤဒုးမ့ၢ်တိၢ်နီၣ်ဒုးက့ၤထီၣ်ကိးထံၣ်လီၤတဲဝဲ. အိ မ့ၢ်အဒိၣ်ဖု အ့ တၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ်တဲဝဲ. ကဆီကွၢ်ဒီးယလီၤပှၤန့ၣ် ကၠီဒီးဝဲဒၣ်ကွဲၢ်ကၠီတဘ့ၣ်တဲဝဲ, ဘၣ်ဃးဖးဘီသိၣ်ဂၤနီၤ ကွၢ်ကဆီဒီးန့ၢ်ထီၣ်ယံၤတဲဝဲ. စးထီၣ်ဖဲန့ၣ် ဘၣ်တဲလၢအဖုၣ်န့ၣ်နီၤ ပှၤအိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ် လၢခံလီၤကီးလီၤဝဲန့ၣ်ထီၣ်ဒီးဒိၣ်တဲဝဲ. ပှၤကိးသ့ၣ်ကိးဝၣ်ဟ့ၣ် သီၣ်မးပြူပြူပြါပြါနီၤ ကဆီတဝံထီၣ်ဖဲထံကျိဘၣ်ဒိၣ်န့ၣ်တဲဝဲ. ကိးနၤကလီၤဝါန့ၣ်နၤ ပှၤတၢ်လီၢ်အိၣ်တက့ၢ်တဲဝဲ. တၢ်လီၢ်တက့ၢ်န့ၣ်ဆိကမိၣ်တဲဝဲ. သနာ်က့န့ၣ်နီၤ အိၣ်ဒီးသ့ၣ်ဖးဒိၣ်တခိၣ်နီၤ ဖှံဖးဒိၣ်ခိၣ်န့ၣ် ပရံဘၣ်တဲဝဲ. ကလီၤဝါကွၢ်ဂ့ၤဘၣ် ဘျၢတဲနီၤ ညၣ်ဂီၤနီၤ တၢ်လၢဖှံသ့ၣ်တဖၣ်န့ၣ်တဲဝဲ. ကလီၤဝါကကိးဆၢကတီၢ်န့ၣ်နီၤ ပှၤလၢမုၢ်နၤခီန့ၣ်နၤ ဘီသိၣ်ပှီၤလံတဲဝဲ လီၤမၢ်တဂၤ ဝ့ၢ်ခးဝဲဘီသိၣ်ဒီး rifle န့ၣ် ကျိပူထီၣ်လီၤဆီဒီးတၢ်ဒုးကဲထီၣ်သးဘၣ်တဲဝဲ. အိၣ်ဝဲတနၤဒီးလီၤမၢ်တဂၤဒီး လီၤမၢ်အဂၤအါလီၤန့ၣ် ပှၤမၤသးကၠီၣ်ထံသးလံတဲဝဲ. တဘျီန့ၣ်ဒီးလၢမုၢ်နၤခီန့ၣ်တဲဝဲ ဘၣ်ဃးလၢအဝဲဒၣ်တဝီသးပှၢ်န့ၣ် တၢ်ဒုးမံမီၢ်အီၤတဲဝဲ. ကဲ ကဲတဝီသးပှၢ်နီၤ မၢပှၤဝါဖံးပှၤဝါမဲာ်သ့ၣ်တဖၣ်အံၤ က့ၤလီၤက့ၤလၢကစၢ်လီၢ်ကစၢ်ကျဲန့ၣ် ကိးသ့ၣ်ကိးဝၣ်ပှဲၤဘၣ်လံ. သ့ၣ်ဖးဒိၣ်တခိၣ်န့ၣ် မ့ၢ်ဝဲပအိၣ်တၢ်အိၣ်တၢ်ဆိးအလီၢ်လီၤ ပလီၢ်ပကျဲလီၤ. ကိးအီၤပှဲၤန့ၣ်ဘၣ်လံ. အံၤနီၤ သးမၤသံအီၤတဘျုးဂၤလံနီၤ တပျံၤယၤဘၣ် ကကိးဝဲသ့ၣ်တခိၣ်အံၤလီၤ. သ့ၣ်တခိၣ်အံၤဒုး မ့ၢ်ကိးဒုး သးကမၤသံဝဲသ့ၣ်လီၤ. တဲကျၢၤဘၣ်အီၤန့ၣ်တဲဝဲ. ပှၤတဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ် တဝီသးပှၢ်တုၤလၢမုၢ်ဆ့ၣ်ဝီလီၤ တဲပျးဝဲနီၤ ဒ်သိးဝဲဒၣ် ပှၤကဲဝဲဒၣ်ကလီၤဝါပျဲၢ်သ့ၣ်တဖၣ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ်နၤ တဲကျၢၤဘၣ်က့ၤကလီၤဝါလီၤန့ၣ် ကလီၤဝါန့ၣ် မၤသးတနာ်ဝဲဒၣ်ဒိၣ်ဒိၣ်ဘၣ်တဲဝဲ တၢ်သ့ၣ်တဖၣ်တဲဝဲ. ကကိးဒီးကကိးလီၤတဲဝဲ. တၢ်တနံၤနီၤ ပာ်လီၤသးလၢကကိးလီၤန့ၣ်တဲဝဲ ဒ်လဲၣ်ကီလဲၣ်တဲတဘၣ်ဘၣ်တဲဝဲဒၣ် သံဒ့တဒ့နီၤ ဖဲဖှံဖးဒိၣ်တခိၣ်န့ၣ်အဒ့လီၤတဲဝဲ. တၢ်ကၢ်လီၤဝဲ ပြါပြါပြါ ဘၣ်ဝဲကလီၤဝါကိးသ့ၣ်ဖိတဂၤန့ၣ် ခိၣ်သၣ်ခံတဘှံးပြါတဲဝဲ ဝ့ၢ်ဆိးမးလီၢ်ခံရီတဲဝဲ. စးထီၣ်ဖဲလီၤန့ၣ်နီၤ အဝဲသ့ၣ်န့ၣ် တူၢ်ဝဲတၢ်လီၤတူၢ်လီၤဆီနီၤ ကလံၤတဟဲဒီးယ့ၢ်ဘၣ်နၤ ဒီးတမ့ၢ်တၢ်စူၤခါဘၣ်တၢ်ကိၢ်ခါနီၤ ဖှံတဒ့ဒီးအိၣ်မးသီကံၣ်ပၢၢ်ဒီးသံသိဒီး ဖှံဖးဒိၣ်ဒီတဒ့ညါ တမ့ၢ်လၢဃၣ်အီၣ်ကျၣ်တမ့ၢ်ထီၣ်ယ့ၢ်ဘၣ်တဲဝဲ. ကၢ်လီၤဘၣ်ဝဲကလီၤဝါန့ၣ် ခိၣ်သၣ်ခံသၣ်ဖးကွၢ်တဲဝဲ. ပှၤတဘျီန့ၣ်နီၤ ဘၣ်ဃးလၢဖါတံၢ်ဘီသိၣ်ဧါ တဲဝဲကဲကဲကဲ အဝဲအံၤ တဲကျၢၤဘၣ်တဲကျၢၤဘၣ်နီၤ အိၣ်ဒီးကစူၤကစၢ်ဆူၣ်မး မၤဘူးကျီပီပီယီၤယီၤတဂ့ၤ ခဲကိးဒီးလီၤမၢ်တဂၤတဂၤတဂၤလၢခဲကိး. စးထီၣ်ဖဲန့ၣ် အဝဲသ့ၣ်န့ၣ်နီၤ တကိးလၢသ့ၣ်ဖဲသ့ၣ်ဖးဒိၣ် အိၣ်ဒီးဖှံဖးဒိၣ်တခိၣ်န့ၣ် အကတီၢ်ထံးလၢၤဘၣ်တဲဝဲ. လူၤဃုက့ၤသ့ၣ်ဖိဝၣ်ဖိလၢဃၣ်ဃၢၤမ့ၢ်နီၤ သ့ၣ်လၢဂ့ၤဂ့ၤသ့ၣ်တဖၣ်နီၤ ပှၤကလီၤဝါကိးဒီးပှၤခူလၢခူလ့နၤ စးထီၣ်ဖဲလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ဘၣ်ဃးလၢပကတဲနီၤနီၤ ဖါချၢၣ်ဒ့ ဖါချၢၣ်ဒ့တဲဝဲ. ဖါချၢၣ်ဒ့န့ၣ် တၢ်တနံၤန့ၣ်နီၤ လဲၤဃုဃာ်အီၣ်ဒၣ်ဒီးပုၢ်ဒ့ဝဲဒၣ်ဖါဆီမံၤတဲဝဲ. လဲၤဃုဃာ်အီၣ်ဒၣ်တၢ်နံၤန့ၣ် ယံာ်တလၢနီၤ ယံာ်တလၢလီၤန့ၣ် ဘၣ်လၢတဝီသးပှၢ်ပှၤသ့ၣ်တဖၣ်န့ၣ်နီၤ ဒီးပှၤကိးသ့ၣ်ဖိသ့ၣ်တဖၣ်န့ၣ် လူၤစၢ်ကွၢ်သ့ၣ်တဲဝဲ. လူၤစၢ်ကွၢ်သ့ၣ်လီၤနၤ ပှၤဘၣ်သဂၢၢ်ထီၣ်သးနၤဧၢတဲဝဲ. သနာ်က့အဝဲတထံၣ်ဝဲဒၣ်ဖါဆီမံၤဒီး ပကတဲမ့ၢ်နီၤ ဝဲဒၣ်ဖါချၢၣ်ဒ့ဘၣ်တဲဝဲ. ဖါချၢၣ်ဒ့ဒီးဖါဆီမံၤထံၣ်ထီၣ်ဝဲလီၤဒီး အံၤ ပှၤဒူၣ်တစှၤဘၣ်နၤဧၢတဲဝဲ. ကွဲးနီၣ်ကွဲးဃၣ်နီၤ မၤနီၣ်ဃာ်သ့ၣ်မၤနီၣ်ဃာ်ဝၣ်တဲဝဲ. ဖါချၢၣ်ဒ့ဒီးဖါဆီမံၤန့ၣ် ကွၢ်ဟုၣ်ဃဲဃဲ လၢအကျါန့ၣ် ပာ်လၢတဝီသးပှၢ်ဖိခွါတဲဝဲ. တဝီသးပှၢ်ဖိခွါဒီးပာ်ထီၣ်က့ၤနီၤ ဖါတံၢ်ဘီသိၣ်သ့ၣ်ပာ်ထီၣ်က့ၤတဲဝဲ. အဝဲဒုးကဲထီၣ်ကိးသ့ၣ်ကိးဝၣ်တီတီနၤဧၢ, မၤနီၣ်မၤဃါသ့ၣ်နၤဧၢ, အါအါကဲထီၣ်ဝဲနၤဧၢ, ပတၢ်လီၢ်တၢ်ကျဲလီၤပျီလၢာ်လီၤကဲထီၣ်ဝဲကဲထီၣ်ဝဲနၤ. အဝဲန့ၣ်ဆိကမိၣ်ဆိကမးယဲလဲၣ် ကဘၣ်က့ၤလီၤတဲတကိးတၢ်ဒီးဖုမီၤကျိဖၠၣ်အိၣ်တဲဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် က့ၤလီၤတဲဝဲနီၤ, က့ၤလီၤန့ၣ် က့ၤတဲကျၢၤဘၣ်ဝဲဒၣ် ပကတဲမးနီၤ အဝဲဖုမီၤကျိတဲဝဲ. အပှၤတမ့ၢ်ဘၣ်ဖုမီၤကျိဧၢ, ပှၤသ့ၣ်တဖၣ်ဟဲထီၣ်ကိးသ့ၣ်ကိးဝၣ်ဒီး ဟဲထီၣ်ဒီးဘူးထီၣ်လၢပတၢ်လီၢ်တၢ်ကျဲအံၤနီၤ, သ့ၣ်လၢအဒိၣ်ဒိၣ်သ့ၣ်လၢအဂ့ၤဂ့ၤနီၤ မၤနီၣ်မၤဃါဝဲဒၣ်လံာ်ဒီးလဲၣ်မိၢ်နီၢ်နၤ, နဆိကမိၣ်ဒ်လဲၣ်. ဖုမီၤကျိန့ၣ်နီၤ မ့ၢ်ဝဲပှၤကညီနီၤ, ပှၤမုၢ်ဆ့ၣ်မုၢ်ဂီၤ ပှၤယိယိဘျၢဘျၢလီၤ. တုၤလၢပှၤကိးသ့ၣ်ကိးဝၣ်ဖဲတၢ်လီၢ်တၢ်ကျဲ ဖဲတဝီဃၢၤတဘိယံၤန့ၣ် အကစၢ်တအဲၣ်ဘၣ်နီၤ. တၢ်တနံၤန့ၣ်နီၤ အိၣ်ဖှိၣ်ရိဖှိၣ်ဝဲဒၣ်ပှၤဒူဖိတဝီတဒူၣ်ညါတဲဝဲ. မၤသးဒ်သိးပကတဲမးနီၤ တဝီလၢန့ၣ် အဝဲလူၤထၢအီၤန့ၢ်ဝဲနီၤ, မၤသးန့ၢ်ယံၤတဲဝဲ, အိၣ်ဂၤဆံးဆံးဘျဲၣ်ဘျဲၣ်ယံၤတဲဝဲ. ကလဲၤလီၤဝဲဒၣ်လၢတဝီသးပှၢ်တဝီနီၤ သနာ်က့န့ၣ်တဲဝဲ, ဖါချၢၣ်ဒ့န့ၣ်တပာ်အီၤနီၤ, ဖါချၢၣ်ဒ့န့ၣ် ဒီးဖါဆီမံၤန့ၣ် အိၣ်ခိးန့ၢ်ဖုဟံၣ်, သနာ်က့သုန့ၣ်သုတပာ်အီၤမးနီၤ, ဖုကလီၤတဲကျၢၤဘၣ်က့ၤဝဲတဝီသးပှၢ်ဒီးပှၤကိးသ့ၣ်သ့ၣ်တဖၣ်န့ၣ်, ဘၣ်မနုၤအဃိလဲၣ် ဘူးဒီးပဒူပတဝီနီၤ, ခဲကီးထံကသံးနိကသံးတၢ်လီၢ်တၢ်ကျဲကလီၤပျီဒီး တၢ်လၢဖုမီၤကျိန့ၣ်နီၤ ကတဲာ်ကတီၤသးဒီးအဖိလံၤနီၤ ဝံထီၣ်ဝဲဒီးတီၢ်ပျိၢ်ဒီးဃဲးဒီးကွၢ်လီၤန့ၣ်နီၤ, ထိလီၤခိၣ်လီၤန့ၣ်နီၤ လီၤကဒီးဝဲလၢတဝီသးပှၢ်နီၤ, ခဲန့ၣ်ဝဲဒၣ်ဖးကၠီၤဝါပၢ်တဝီန့ၣ်လီၤနီၤ. တဘျီန့ၣ်ဖျိလီၤ တဲဝဲဖျိ ဖျိ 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 ဖျိနၤ, ပှၤတဘျီန့ၣ်ဒီး ဒ်သိးပကတဲမးနီၤ ဖါချၢၣ်ဒ့ဒီးပုၢ်ဖါဆီမံၤတဲဝဲန့ၣ်, ပှၤဒူဖိတဝီပူၤနၤဧၢ လီၤသ့ၣ်သီၣ်လံတဲဝဲ, အပှၤတမ့ၢ်ဘၣ်နၤဖု ဒီးဝဲနၢ်ဒ် ဒ်သိးဖါချၢၣ်ဒ့ဒီးဖါဆီမံၤက့ၤတဲဝဲန့ၣ် ပှၤလီၤသ့ၣ်သီၣ်လံတဲဝဲဒၣ်, ထီၣ်ဝဲဒၣ်လၢတၢ်ကပၤဒီးန့ၣ် လဲၤကွၢ်ကွၢ်ဘျးပှၢ်ဒီး, ဒီးလဲၤယၤနၤဖုလံ, တဘျီန့ၣ်နီၤ ဖီၣ်ထီၣ်တီၢ်ပျိၢ်လဲၤဃီၤဝဲဒၣ်ဖဲ ပှၤလီၤသ့ၣ်သီၣ်ဒီးတဲဝဲ, တဘျီန့ၣ်လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ ကွၢ်လီၤဒ်နၤ က့ဃဲဒီးယ့တဲဝဲ, ပှၤသ့ၣ်ဒုးလၢအဂ့ၤအဂ့ၤနီၤ ပှၤလီၤကူမးတထူၣ်တထူၣ်တဲဝဲ, ဘၣ်ဃးလၢကိၤလၤဝါနာ်က့သ့ၣ်န့ၣ် လၢပှၤကညီဖိကျါန့ၣ် ပာ်ထီၣ်ယံၤနၤ, ကွဲးနီၣ်ကွဲးဃါနၤနီၤ စရီစဖီနီၤ, သ့ၣ်အဒိၣ်ထဲလဲၣ် သးနံၣ်ထဲလဲၣ်ဒ်န့ၣ် သုမ့ၢ်ဘၣ်တဲန့ၣ်နီၤ, မ့ၢ်အထီထဲလဲၣ် ကွဲးနီၣ်ကွဲးဃါမိၢ်နီၢ်နီၢ်တဲဝဲ. တဘျီန့ၣ်ဒၣ် ပှၤကညီလၢအကျါကိးသ့ၣ်ကိးဝါသ့ၣ်တဖၣ်န့ၣ်နီၤ ကွၢ်ကၠိဃီၤဝဲန့ၣ်နၤ ထံၣ်ဝဲဒၣ်လၢ ဖုမီၤကျိဒီးပှၤသ့ၣ်တဖၣ်န့ၣ် ဒီဒူၣ်လီၤတဲဝဲ, အပှၤတမ့ၢ်ဘၣ် သုကွၢ်ကွၢ်လၢန့ၣ် ဘျးတၢ်ကပၤလိၤန့ၣ်နၤ, ဖုသးပှၢ်ဟဲတဂၤနၤ အီၣ်ပၠးနမီၤကျိဖျၢၣ်နၤဧၢတဲဝဲ ဒိၣ်မးနၤမီၤကျိဖျၢၣ်န့ၣ်, နကွၢ်ကွၢ်တဘျးဖိနၤ ဟဲမးအိၣ်မးဒီဒူၣ်ဒီထၢတဲဝဲ. တဘျီန့ၣ်နီၤ ဘၣ်ဃးလၢတံၤဘီသိၣ်ဒီးဖးကၠီၤဝါန့ၣ်နၤ တုၤလၢနၢ်ဟူဝဲလီၤက့ၤထီၣ်မးရီနၤ, ဒီးဖျီၣ်ဖု မၤနဖှဲးစံဒီဒူၣ်ဒီထၢထံးယါတဘၣ်လဲၣ်နၤ, အပှၤတမ့ၢ်ဘၣ်နၤဖုလံ, အဲၣ်ဒိးတဲလိာ်ကွဲသုနီၤ, တမ့ၢ်တဲလိာ်ကွဲဒီးယ့ၢ်ဘၣ် တဲနီၢ်ကီၢ်တဘျးဖိ အဝဲနမၤတဘၣ်လီၤယ့ၢ်ဘၣ်, ပှၤကညီဖိကဒဲကဒဲလီၤနီၤ ဘၣ်တဲလိာ်သးပျီပျီဒီးတဲလိာ်သးပျီပျီနၤဖုလံတဲဝဲ. ပှၤတဘျီန့ၣ် ဖးကၠီၤဝါန့ၣ် ကွၢ်ဃီၤဝဲလၢတံၤဘီသိၣ်မဲာ်သၣ်န့ၣ်နၤ, တံၤဘီသိၣ်န့ၣ် တဲဝဲကဲကဲကဲ မ့မ့ၢ်ဒ်န့ၣ် မၤတဘၣ်လီၤယ့ၢ်ဘၣ်နီၤ, ပကအိၣ်ဘှံးအိၣ်သါတဲာ်တီၤဖိလီၤက့ၤ, ဟဲလီၤဟဲလီၤဟဲလီၤ အိၣ်ဘှံးအိၣ်သါတဲာ်တကိးလၢလံဖုတဲဝဲ ဘူးတစဲးဖိဒီးကိးညါစဲးဖိတဲဝဲ. တဘျီန့ၣ်နီၤ ဖုမီၤကျိန့ၣ် ကွၢ်သးဒီးဖိလံၤယၢ်ခီ ယၢ်ခီနၤ, ကဲကဲကဲဖုလံၤ ပကလဲၤလီၤကွၢ်ကွၢ်လၢပှၤကိးသ့ၣ်တဖၣ်တဘျးဖိ, အဝဲပှၤကညီဖိပာ်ထီၣ်ယ့ၢ်နီၤ, မၤတဘၣ်ထီၣ်ယ့ၢ်ဘၣ်နၤ, လဲၤလီၤဝဲဘူးထီၣ် ဘူးထီၣ် ဘူးထီၣ်နၤ, အပှၤတမ့ၢ်ဘၣ်ဖုလံၤ ဖုတဝီဒီးအိၣ်ဖဲတၢ်ခိၣ်ထီးတကဲးဖိလီၤအံၤ, နသုဟဲဃုသ့ၣ်ဟဲဃုဝၣ်သ့ၣ်တဖၣ်အံၤ တၢ်လီၢ်ဒီးလီၤပျီလီၤခဲကီးထံသံးနိသံးထီၣ်လၢလီၤဖုလံၤ, မ့ၢ်သ့မ့ၢ်ဘၣ်န့ၣ် သုမၤယံၤကွၢ်ဒီးဖုတဝီစဲးဘၣ်လဲၣ်. ခါဆူညါနီၤနီၤ ပအိၣ်ဖဲပဒူပတဝီဒီး ပမၤအီၣ်သ့ၣ်မၤအီၣ်ဝၣ်တအိၣ်လၢၤဘၣ်. အဝဲမ့ၢ်ဝဲဒၣ်နီၤ ပကဲပှၤကညီဖိကစၢၢ်ခိၣ်ဖိဒီး မ့ၢ်ဝဲဒၣ်သံၣ်ပှၢ်သ့ၣ်တဖၣ်အံၤ ပလီၢ်ပကျဲဒီးပလုၢ်အီၣ်သးသမူအဂီၢ်လီၤဖုလံၤ. အပှၤတဘျီန့ၣ် ဖးကၠီၤဝါန့ၣ်နၤ ဂဲၤထၢၣ်မးရီနၤ, အလၢဖုသ့ၣ်ဒီးသ့ၣ်တမ့ၢ်နဟဲသူၣ်လီၤပာ်ဒီးပကိးသ့ၣ်ဘၣ်မတၤလီၤ. အံၤဒီးပဟဲထီၣ်ဒီးကလိၤကလီၤဝါသ့ၣ်တဖၣ်နီၤ, အဝဲမၤနီၣ်မၤဃါဝဲနၤ ဟ့ၣ်ဝဲဒီးကျိၣ်ဒီးစ့, ဒ်သိးပကန့ၢ်ဘၣ်ကျိၣ်ဖိစ့ဖိအဂီၢ်ဒီးပတူၢ်ငါနီၤယ့ၢ်လီၤ. နဝဲဒၣ်န့ၣ် နဘူၣ်သးလိၣ်ဘၣ်ကျိၣ်လိၣ်ဘၣ်စ့နီၤ, အဲၣ်ဒိးမၤအီၣ်သ့ၣ်မၤအီၣ်ဝၣ်ဒီးမၤဝဲဒ်သိးပှၤမး, ဘၣ်နီတမံၤဘၣ်ဖု နတဲကြီတၢ်ဒ်န့ၣ်ဂ့ၤ, ကစၢၢ်ခိၣ်ကလိကျါသ့ၣ်တဖၣ်အံၤ ပှၤကစၢ်ဟဲသူၣ်လီၤပာ်အိၣ်နီတဂၤဘၣ်နၤ. အပှၤတဘျီန့ၣ်နီၤ ဖုမီၤကျိကနၣ်ယၢ်ခီ ယၢ်ခီတမ့ၢ်ဘၣ်ဖုလံၤ. ဖုအဲၣ်ဒိးတဲနၤလိၤဒ်အံၤနီၤ ပစုလီၢ်ခီၣ်ခိၣ်နီၤ, မိၢ်ပၢ်ဖံဖုသးပှၢ် ကစၢၢ်ကလိဘၣ်ဃးလၢ ပတၢ်လီၢ်တၢ်ကျဲအံၤ မ့ၢ်သ့မ့ၢ်ဘၣ်ဒီးမၤယံၤတစဲးဖိ, တၢ်လၢနကိးသ့ၣ်ကိးဝၣ်သ့ၣ်တဖၣ်အံၤ တကဲဘျုးလၢပှၤကညီဖိအဂီၢ်ဘၣ်, ကဲဘျုးလၢတၢ်ဝါမဲာ်သ့ၣ်တဖၣ်အဂီၢ်လီၤ. အပှၤတဘျီန့ၣ်နီၤ ဘၣ်ဃးလၢဖးကၠီၤဝါန့ၣ် ကွၢ်ဃီၤဝဲဒၣ်ဖါတံၢ်ဘီသိၣ်နၤ, ကဲတံၢ်ဘီသိၣ် နတဲနၢ်ပၢၢ်ဖုသးပှၢ်တစဲးဖိနၤ, တဲတၢ်သီၣ်လးလဲၣ်နၤ. ပှၤတဘျီန့ၣ်နီၤ ဖါတံၢ်ဘီသိၣ်အဂဲၤထၢၣ်မးရီနၤ, ဖီၣ်ထီၣ်ဝဲဒၣ် rifle တခိၣ်နၤ, ဖီၣ်ထီၣ်ဝဲဒၣ် rifle တခိၣ်လီၤနၤ. တဘျီန့ၣ်နီၤ ဖုမီၤကျိပှၤသ့ၣ်တဖၣ်နၤ ဖီၣ်ထီၣ်ဒီဖီၣ်ထီၣ်ဃဲၤ, ဖီၣ်ထီၣ်တီၢ်ပျိၢ်လီၤက့ၤ တဲဝဲကျီကျါကျီကျါနၤ. ပှၤတဘျီန့ၣ်နၤ ကိၤလၤဝါလၢကျါသ့ၣ်တဖၣ်နီၤ ပှၤကနၣ်ဝဲသီၣ်တစ့ဘၣ်နၤဧၢနီၤ, သနာ်က့ဒီးပှၤသ့ၣ်တဖၣ်ယလီၤလီၤ တဲထီၣ်သးဘၣ်နၢ်ဘၣ်နၢ်ဒီး ဖီၣ်ထီၣ်လၢကျိလၢဝၣ်ဂၤတံၢ်တဘၣ်လဲၣ်နၤ. တဘျီန့ၣ်နၤ ကိၤလၤဝါတဲဟိနီၤ, ကိၤလၤဝါလဲၤဃီၤဝဲဒၣ်လၢ မၤမၤသးဒ်သိးပှၤတဲကိၤလၤဝါဘၣ်သ့ၣ်တဖၣ်တဲဝဲ, ကိၤလၤဝါလဲၤတဲနၢ်ပၢၢ်က့ၤလီၤန့ၣ်, တဘျီန့ၣ်နီၤ ပှၤကညီလၢအကျါတဲကိၤလၤဝါဘၣ်နၢ်ပၢၢ်သ့ၣ်တဖၣ်န့ၣ်နၤ လဲၤဃီၤဝဲဒၣ်လၢပကတဲမးနီၤ ဖါတံၢ်ဘီသိၣ်န့ၣ်, ကဲကဲကဲ ဒိၣ်ဖုဘီသိၣ် မ့တမ့ၢ်န့ၣ် မၤဘၣ်က့ၤလၢအဘၣ်တကၠိယါ, အံၤဒီးဖဲကိးသ့ၣ်ကိးဝၣ်ဆၢကတီၢ်ခါတပၣ်ဒီးကိၤလၤဝါအတိၢ်အနၢ်အီၤဒီးက့ၤတဲဝဲ, ကဲကဲ မ့မ့ၢ်ဒ်န့ၣ်ဖု မၤတဘၣ်လီၤနီၤ တိၢ်လိာ်သးနီတဘျီဒီး, ကဲအဝဲအံၤ တိၢ်လိာ်သးနီတဘျီဒီး တဘျီဒီးဒုးတဲတဘၣ်ဘၣ်. အဝဲအံၤန့ၣ်နီၤ ဘၣ်ဃးလၢတၢ်လီၢ်တၢ်ကျဲတက့ၢ်အံၤ မ့ၢ်ဒၣ်ဖုတၢ်လီၢ်တၢ်ကျဲလီၤ. အဝဲဖုဟဲဒၣ်အံၤ နီၢ်ကီၢ်န့ၣ် ကလဲၤလီၤလၢသုတဝီန့ၣ် ကလဲၤတိၢ်နီၣ်သးသုသဝီသးပှၢ်ဖဲတဘျီဘိ, အဝဲအံၤတိၢ်နီၣ်ဆိလၢသုကိးသ့ၣ်ကိးဝၣ်ဒီးဖုဟဲဆိဒ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ, သနာ်က့န့ၣ် ကၠီထီၣ်သုလီၤသုဃဲၤသုကွၢ်န့ၣ်, မၤပ့ၤပိာ်လၢဘိးဒီးပဒူပတဝီတဂ့ၤ, ထံကသ့ၣ်နိကသ့ၣ်တၢ်ကိၢ်ဃ့ထးဒီး, ပဝဲဒၣ်အံၤ ပကဲပှၤကညီဖိအံၤ ပဒိးသန့ၤလိာ်သးလၢသ့ၣ်ကဒုဝၣ်ကဒု, ကစၢၢ်ကလိကဆိး ထံဘိကျိလၢၢ်ဖိလံၤဖိကဆိးလီၤ ဖုလံၤ. ပှၤတဘျီန့ၣ်ဒီး ဖါတံၢ်ဘီသိၣ်န့ၣ် ကွၢ်ဃီၤဝဲဒၣ် ဖုမီၤကျိန့ၣ်ဘျါနၤ, ဘၣ်ဒီးနၤနသးပှၢ်လံဒုး တဲဒၣ်နာ်က့သ့ၣ်န့ၣ် တမ့ၢ်လၢနကနၣ်ဘၣ်နၤ, တမ့ၢ်လၢနအတူၢ်အနၢ်ပှၤဒီးယဲၢ်ဘၣ်နၤ. ကဲ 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 ဖုမ့မ့ၢ်ဒ်န့ၣ် နတဲပျးကွၢ်တဘျီဝဲ, ဘၣ်ဃးလၢ ဖါချၢၣ်ဒ့, ဖါချၢၣ်ဒ့ဒီးဖါဆီမံၤန့ၣ် အိၣ်ဘၣ်ဖုးဖဲနတဝီဒီး တဲပျးကွၢ်တဘျီဝဲနၤဖု, နတဲဒၣ်ခါအံၤ လီၤဂာ်တဘၣ်သးနၢ်ဒိၣ်ဒိၣ်ဘၣ်နၤ. ပှၤတဘျီန့ၣ်ဒီး ဖါကၠီဝါန့ၣ် ကွၢ်ဃီၤဝဲဖါတံၢ်ဘီသိၣ်မဲာ်န့ၣ်ဘၣ်ဒီးယဲၢ်နၤ, အါ နကဘၣ်စးတၢ်တထံၣ်န့ၣ်လီၤနၤဧၢ, ဖါတံၢ်ဘီသိၣ်တဲဝဲ, ဘၣ်သ့ၣ်သ့ၣ်ပှၤပာ်ခူသူၣ်ကျီဖါချၢၣ်ဒ့ဒီးဖါဆီမံၤဧါဒီးတဲတဘၣ်ဘၣ်နၤ. တၢ်လၢဖါချၢၣ်ဒ့ဒီးဖါဆီမံၤန့ၣ်နီၤ ဖုမီၤကျိတဲထီၣ်ဝဲတအိၣ်ဖဲပတဝီဘၣ်, လၢပူၤကွံာ်လၢညါနီၤ ဟဲအိၣ်ဘှံးအိၣ်သါတတဲာ်တတီၤဖိက့ၤ, မ့ၢ်ပျံၤဘၣ်ဖုးဘၣ်သုဒီးဒီးတဲတဘၣ်ဘၣ်, ပျီလီၢ်ပျီကျဲထီၣ်ဒၣ်လၢတဝီထးခီတက့ၢ်န့ၣ်လံ. သနာ်က့န့ၣ် တထံၣ်လၢဟဲလ့လိၤလ့ထီၣ်နီၤ ထံကြီလီၤဘၣ်နၤ. မ့ၢ်ဝဲလဲၣ်ဖု, ကးတၢ်န့ၣ်တမ့ၢ်တၢ်ဂ့ၤလိာ်ကွဲဘၣ်, အံၤမးနီၤ ဟးကျီသံဘၣ်သးကဆှီကွၢ်နၤဧၢ ပျံၤမးဘၣ်န့ၣ်, န့ၢ်တၢ်သ့တၢ်ဘၣ်တခိၣ်န့ၣ်ဖဲလဲၣ်တဲတဘၣ်ဘၣ်နၤ, ကျီတဃဲၤတနုၤ ဆဲးတဘီတနုၤ ခးတပျၢ်တဘၣ်နီတမံၤဘၣ်တဂၤန့ၣ်. တၢ်လၢပှၤမၤတၢ်ဂ့ၤန့ၣ်ဖုလံ, တၢ်ထံတၢ်တီကစၢ်, တၢ်ဂ့ၤတၢ်ဝါကစၢ်န့ၣ် ကွၢ်ထွဲလၢတၢ်ပှၤလီၤ. အဃိန့ၣ်ဒ်န့ၣ်မ့ၢ်နီၤ ဖုအဲၣ်ဒိးတဲသုဒ်န့ၣ်နၤ. အပှၤတဘျီန့ၣ်နီၤ မၤသးတၢ်အ့ၣ်လိာ်ဆိးက့လိာ်ကပြုၢ်သးကညီယ့ၢ်တဝဲ, ပှၤမၤသးကလီဝါသ့ၣ်တဖၣ်န့ၣ် နၢ်ပၢၢ်ပှၤကညီတယ့ၢ်တကဲနမွဲတဝဲ. ကဲကဲ မ့မ့ၢ်ဒ်န့ၣ်နီၤ တၢ်တနံၤညါဒီး ပကိးသ့ၣ်ကိးဝၣ်ဒီးမၤဝံၤက့ၤတၢ်ဖံးတၢ်မၤ, ခဲမုၢ်ဆ့ၣ်တနံၤဒီး တနံၤညါဒီးမၤဝံၤမၤတဲာ်တသ့လၢၤဘၣ်ကဲ, ပက့ၤလီၤကွၢ်လၢတဝီသးပှၢ်အိၣ်ဒံးတဝဲ. တဘျီဒီးပှၤကညီလၢနၢ်ပၢၢ်ကလီဝါသ့ၣ်တဖၣ်န့ၣ်နီၤ တဲထီၣ်ဝဲကဲကဲကဲ မ့မ့ၢ်ဒ်န့ၣ် ပက့ၤလီၤလၢတဝီသးပှၢ်အံၤ, က့ၤတၢၣ်ပီၣ်တၢၣ်ပီဒီးတဝီသးပှၢ်တဘျီဖိ. ကဲကဲကဲဖု ဒီးနဖိနလံၤန့ၣ် မ့မ့ၢ်ဒီးပိာ်ထီၣ်ပခံန့ၣ်ဝဲ. တဘျီန့ၣ်နီၤ ဒီဒူၣ်ဒီထၢနၤဧၢ, နထိလီၤခိၣ်န့ၣ်က့ၤလီၤဝဲတဝီနီၤ, ဝံၤဒီးဒီးကွၢ်ဒီးဃဲၤဒီးလွးဒီးကျိဒီးဝၣ်န့ၣ်နၤ ဒီဒူၣ်ဒီထၢဒီးယ့ၢ်လီၤတဝဲ. တဘျီန့ၣ်က့ၤ က့ၤ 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 က့ၤနီၤ, တုၤလၢမုၢ်လီၤယဲၢ်ဘီဘီလီၤန့ၣ် ခိးလီၤဝဲဒၣ်ဖဲ ပကတဲဘၣ်နီၤ ဖါကၠီဝါတဝီန့ၣ်လီၤ တဲဝဲ. တဘျီန့ၣ်က့ၤလီၤ က့ၤ က့ၤနၤ အိၣ်ဝဲဒူဖိတဝီဖိသ့ၣ်တဖၣ်ထံၣ်ယၤတဘၣ်လဲၣ်နၤ. မၤသးလၢပကတဲဘၣ်နီၤ အဝဲဒၣ်ဖုမီၤကျိအဖှဲးန့ၣ် တမျိုးယဲနီၤ ကးဆံးကးဖျိဖးထီလဲနၤဧၢတဝဲ, ခိၣ်ဆူၣ်အါတက့ၢ်လီၤထီလီၤတဝဲ. တိၢ်နီၣ်ဒီးပှၤကစၢၢ်ခိၣ်တဝီဖျၢၣ်နၤဧၢ, တၢၣ်ပီၣ်တၢၣ်ပီဒီးမ့ၢ်ခဲပှ့ၤကဆီဝါဒီးတဲတဘၣ်ဘၣ်နၤ. ပှၤဒူဖိတဝီဘၣ်နီၤဆိကမိၣ်ဝဲဒ်န့ၣ်နီၤ. က့ၤလီၤဖဲတဝီပူၤန့ၣ်နၤ ပၢလၢပၢ်လါ ပၢလၢပၢ်လါနၤ. ဝံၣ်တဝီသးပှၢ်ဒိၣ်ဖုတဂၤခံဂၤနၤဧၢ, ဆ့ၣ်နီၤနၤကျိၣ်နၤစ့နီၤ, မ့ၢ်တွဲၤစရီစဖီနၤစ့ဝါဒီးတဲတဘၣ်အီၤတဝဲ ကဲထီၣ်မးရီနၤ. အလါတမ့ၢ်ဘၣ်တဝီသးပှၢ်နဖိခွါဒီး ဖါတံၢ်ဘီသိၣ်ဒိၣ်ဖုခံဂၤဟဲက့ၤလံမ့ၢ်တဝဲ, ဒီးဒီဒူၣ်ဒီထၢယဲလီၤထီၣ်ကိးသ့ၣ်တကဲအီၤဝါဒီး တဲတဘၣ်ဘၣ် တဲတဘၣ်ဘၣ်နၤ ပ့ၤပိာ်အိၣ်ဒီးလၢဆ့ပျိတဖှဲးဒီးထံၣ်ယၤတဘၣ်လဲၣ်နၤ. တဘျီန့ၣ်က့ၤဝဲဘူးထီၣ် ဘူးထီၣ် ဘူးထီၣ်နၤ. ဧၢပၢ်ဧၢ, လီၤဖျီၣ်ဖိခွါကဲထီၣ်ယၤနၤ. အပှၤကဲထီၣ်ဝဲဘၣ် ခဲမုၢ်ဆ့ၣ်မးကလဲၤထီၣ်မၤဝံၤက့ၤဒံး. အံၤ ဖုတဂၤဘၣ်တၢ်ကိးမံၤလၢဖုမီၤကျိ, ဖုမီၤကျိနီၤ. အဝဲအဲၣ်ဒိးထံၣ်သကိးလိာ်သးတၢ်ဒီးနၤ အဲၣ်ဒိးတဲသကိးတၢ်မတၤဒုးဂ့ၢ်ကျိၤဒီးတဲတဘၣ်လီၤယ့ၢ်ဘၣ်. ပလဲၤမၤတၢ်မၤတက့ၢ်ထီၣ်လီၤဘၣ်တနံၤညါ, ပ့ၤပိာ်စၢၤသၢနီၤ. တဘျီန့ၣ် ကလီၤသ့ၣ်တဖၣ်တဲသးဘၣ်နၢ်ဘၣ်နၢ်န့ၣ်နီၤ က့ၤဆီလီၤဝဲအလီၢ်လၢတဝီဃၢၤန့ၣ်နီၤ. ဒ်သိးအဝဲသ့ၣ်ကိးသ့ၣ်ကိးဝၣ်လၢညါပာ်ပာ်လီၢ်တဝဲ, ဒီးပှၤကညီခံဂၤသၢဂၤဒီးယ့ၢ်. တဘျီန့ၣ် တဝီသးပှၢ်န့ၣ် ကွၢ်လီၤဝဲ ပာ်ကဲဝဲဒၣ်ဖုမီၤကျိလီၤနီၤ ပှၤသူၣ်ကံၢ်သးပှၢ်ဒ်န့ၣ်တဝဲ. အနီၢ်ကီၢ်န့ၣ် ဘၣ်ဃးလၢဖါဆီမံၤဒီး ပကတဲမးနီၤ ဖါချၢၣ်ဒ့န့ၣ် အိၣ်ဝဲဒၣ်ဖဲဖုမီၤကျိတဝီန့ၣ် သ့ၣ်ညါဝဲဒံးဘၣ်တဝဲ. တဘျီန့ၣ်နီၤ က့ၤထီၣ်ဆ့ၣ်နီၤဝဲဃဲ ဖုမီၤကျိန့ၣ်ဝဲ. ကဲကဲကဲ ဖိသ့ၣ်လံၤသ့ၣ် ပာ်လီၤဃဲ ပာ်လီၤကွၢ် ပာ်လီၤကျိ ပာ်လီၤဝၣ် အိၣ်ဘှံးအိၣ်သါနၤ, အီထံအီနိအံၤ မ့ၢ်တၢ်ဂ့ၢ်တၢ်ကျိၤအိၣ်မံၤအဒီနၤ. ခဲန့ၣ်နီၤ ဖုမီၤကျိန့ၣ် အီဝဲထံချီမ့ၢ်ခံခွးသၢခွးနီၤ, အီထီၣ်မီၤကျိတဖၢခံဖၢနၤ. အပှၤတမ့ၢ်ဒ်တၢ်ဂၤဘၣ်နၤ, ဖုလံၤတဝီသးပှၢ်အဲၣ်ဒိးတဲနၤဒ်အံၤ ထီၣ်ဝဲဒၣ်လၢတဝီခိၣ်ထီၣ်တက့ၢ်န့ၣ်နီၤ သ့ၣ်ဒိၣ်ကျိၤသးအါဘၣ်, ဘူးထီၣ်ဒီးပဒူပတဝီ, ဒီးပတၢ်လီၢ်တၢ်ကျဲဒီးယ့ၢ်, ပှၤလဲၤထီၣ်ကိးသ့ၣ်ကိးဝၣ်ဒီး ကိးလီၤဝါဒီးပှၤကညီသ့ၣ်တဖၣ်ဒီးအါတလၢ, သ့ၣ်ဒီးလၢဒိၣ်ဒိၣ်ဒီးလီၤပျီဒံး ဘၣ်ယိၣ်လၢထံသ့ၣ်နိကသ့ၣ်ဒီးယ့ၢ်. ခံမံၤတမံၤန့ၣ်နီၤ ဘၣ်ဃးလၢခါဆူညါကီးဒီးတၢ်ကဒု, ဘၣ်ဃးလၢပကတဲမးနီၤ လၢၢ်ကစိၤလ့ကစိၤဒီးကဒု တအိၣ်လၢၤဘၣ်, ဘၣ်ကွၢ်လၢထိၣ်ဖိလံၣ်ဖိဂီၢ် ဆၣ်ဖိကီၢ်ဖိအဂီၢ်က့ၤ. ပဝဲမ့ၢ်ဝဲ ပှၤကညီလၢကစၢၢ်ခိၣ်တက့ၢ်ဒီးအိၣ်မူဒၣ်ယိယိလီၤ. ဘၣ်ဃးလၢတၢ်ကျီသ့ၣ်ကျီဝၣ်ဒိၣ်ထီၣ်ထီဒံး ပတစဲးဘၣ်မးနီၤ, အဲၣ်ဒိးအိၣ်မူဘၣ်သးသိးမူလုၢ်ပၢ်လၢ်ယိယိလီၤ တဲဝဲ. အပှၤတဘျီတဝီသးပှၢ်ကွၢ်ထံက့ၤဝဲအဖိခွါနီၤ, ဖါကၠီဝါဒီးအဒိၣ်ဖုပကတဲမး ဖါဘီသိၣ်န့ၣ်နၤ, ဒီးဖျီၣ်ဒိၣ်ဖု ဒီးဖိခွါဖျီၣ်သုဒၣ် တၢ်ဂ့ၢ်တၢ်ကျိၤကဲသးဒ်လဲၣ်နၤ, ဘူးဒီးအဝဲဒၣ်ဖုမီၤကျိတဝီအံၤဒံး, ဘိဒုတဘိဝဲဒီးက့ၢ်ဝဲနၤ ပၢ်တၢ်တုၤလဲၣ်ကီးလဲၣ်တဲတဘၣ်ဝဲဒၣ်, ဒီးသ့ၣ်ဒီးအဂ့ၤအိၣ်တၢ်တကွဲးန့ၣ်လီၤ ဃၣ်ဃၢၤသ့ၣ်အဂ့ၤကွဲးတအိၣ်ဒီးယ့ၢ်ဘၣ်တဝဲ အပှၤတဘျီန့ၣ်ဒီး ဘၣ်ဃးဒီးတဝီသးပှၢ်တဲဘၣ်ကဲ ဖုမီၤကျိ မ့မ့ၢ်ဒ်န့ၣ် အဲၣ်ဒိးတဲနၤဒ်အံၤ, မ့ၢ်ဘူးနဒူနတဝီတကတီၢ်ထံးနီၤ သ့ၣ်အဂ့ၤသ့ၣ်တဖၣ်မ့ၢ်အိၣ်ဒံးနီၤ ဘၣ်ဃးဒီးပကိးသ့ၣ်ကိးဝီသ့ၣ်တဖၣ်န့ၣ် နကဃ့အပှ့ၤထဲလဲၣ်နီၤ နဃ့ပှဲၤဘၣ်လဲၣ် ကဟ့ၣ်နၤကိးဘၣ်လဲၣ်ဒီးမ့ၢ်နီၤ, သနာ်က့န့ၣ် ကွၢ်နကဃ့န့ၣ် အဘူးအလဲဘၣ်ဃးဒီးတဆူအီၤမ့ၢ်နီၤ. ပှၤတဘျီန့ၣ်ဒၣ် ဖုမီၤကျိန့ၣ်ဂ့ၤဂုၤမၤခိၣ်ဒီးယ့ၢ်လီၤနီၤ, ကနၣ်တၢ်တဖျၢၣ်ဖိလီၤဒၣ် ကဲ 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 ဖုလံၤ မ့မ့ၢ်ဒ်န့ၣ်ဒီး ဟဲထံၣ်လိာ်သးန့ၣ် မ့ၢ်ဒၣ်နၤတဝီသးပှၢ်လီၤ သးသ့ၣ်ညါတၢ်တၢ်လီၤ. ခံမံၤတမံၤဒီးန့ၣ်နီၤ ဖုဒီးတၢ်ဆၢကတီၢ်လိၣ်ဘၣ် ကက့ၤထီၣ်မံက့ၤလၢတဝီဃၢၤနီၤ, န့ၢ်လၢပှၢ်ယိာ်ပူၤလီၤ. ကတဲဒၣ်နၤအါအါအဂ့ၢ်ကျိၤဒၣ်ပှဲၤလီၤမ့ၢ်နီၤ. သနာ်က့ခါဆူညါန့ၣ် သ့ၣ်သ့ၣ်တဖၣ်လၢသုကိးဘၣ်သ့ၣ်တဖၣ်န့ၣ် လဲၤမၤဝံၤက့ၤ နာ်က့နီၤ ဘၣ်ဃးလၢအိၣ်တ့ၢ်က့ၤသ့ၣ်တဖၣ်န့ၣ် တလိၣ်ကိးလၢၤဘၣ်မ့ၢ်နီၤ. ဖုဒီးအဲၣ်ဒိးတဲသုဒ်လီၤနီၤ သနာ်က့အဂုၤအဂၤတအိၣ်နီတမံၤဘၣ်. ဘူးဒီးပဒူပတဝီန့ၣ် ပလိၣ်ဘၣ်သးလၢတၢ်ခုၣ်, ပလိၣ်ဘၣ်သးလၢသ့ၣ်ဒိၣ်ကျိၤသးမ့ၢ်အါန့ၣ် ဘၣ်မနုၤအဃိလဲၣ်. ဒ်သိးထံဖိနိဖိနာ်က့သ့ၣ်န့ၣ် သုတသ့လၢပဒူပတဝီအဂီၢ်န့ၣ် အဲၣ်ဒိးတဲပလီၢ်နၤဒ်လီၤ တဝီသးပှၢ်. ကဲ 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 ဖိသ့ၣ်လံၤသ့ၣ် ကၠီထီၣ်သုဃဲၤ ကၠီထီၣ်သုကွၢ် ကၠီထီၣ်သုတီပျိတဝဲ တဘျီန့ၣ်နီၤ ဖုမီၤကျိအဖိအလံၤသ့ၣ်တဖၣ်န့ၣ် ကၠီထီၣ်ဝဲနီၤ ဒီးဃဲၤဒီးကွၢ်ဒီးကျိဒီးဝၣ်ကျီကျီကျါကျါလီၤန့ၣ် က့ၤထီၣ်ဝဲလၢတဝီကတီၢ်ထံးန့ၣ်လီၤ. က့ၤဟံးန့ၢ်ဝဲလီၢ်မံလီၢ်ဒါနီၤ. ခဲန့ၣ်နၤ မၤသးအဘၢၣ်စၢၤဒ်ယံၤဒီးတဝီလီၤယ့ၢ်ဒၣ် က့ၤထီၣ်ဖဲဟံးန့ၢ်အလီၢ်မံလီၢ်ဒါခါန့ၣ် မုၢ်ဟါတုၤထီၣ်ယ့ၢ်လီၤတဝဲ. တဘျီန့ၣ်နီၤ ဖီအီၣ်တံၢ်အီၣ်နၤ ဃုအီၣ်ဃးအီၣ်တၢ်ဒိးတၢ်လၣ်နီၤ ဖဲသ့ၣ်ဖိပှၢ်ပူၤန့ၣ်တဝဲ မ့ၢ်ဃုအီၣ်နွံမ့ၢ်တံၢ်ယၤနီၤ မ့ၢ်လၤမ့ၢ်တံၢ်ယၤ မ့ၢ်တံၢ်ယၤဒုၣ်ပျိၢ်ယၤဒုးတဲတဘၣ်ဘၣ်. ဘၣ်ဃးလၢသ့ၣ်ဖိပှၢ်ပူၤဒုးကီၢ်လါတက့ၢ်ဒုး ပှၤကညီတၢ်အီၣ်လဲၤလဲၤလီၤဒ်န့ၣ်. ပှၢ်တဘျီန့ၣ်နီၤ တဝီသးပှၢ်န့ၣ်နၤ ကွၢ်ဃီဖးဘိသၣ်ဘျါနၤ ဖျီၣ်ဒိၣ်ဖု, ဖုသးပှၢ်ဒီးတဲတၢ်ထံၣ်ကထံၣ်ဒီးလီၤဂာ်မဲာ်တမုာ်နါတမုာ်နၤ, ထိၣ်လီၤခိၣ်ဒီးက့ၤထီၣ်တၢ်လၢတဝီဃၢၤနၤ တူၢ်လိာ်မုၢ်မနီၢ်ဒီး, တၢ်မ့ၢ်ပာ်ပုၢ်ပာ်ဝဲၢ်ပှၤ, ပာ်လိာ်သးတမူတကိးသ့ဘၣ်ဝဲနၤ ပှၤတဂၤထံၣ်တဘၣ်လၢသးပှၢ်လံဒီး တဝီသးပှၢ်အဲၣ်ဒိးတဲနၤဒ်အံၤ, ပှၤသ့ၣ်တဖၣ်နမ့ၢ်ကျဲၤအီၤန့ၣ်ဂ့ၤကတၢၢ်လီၤ. နမ့ၢ်တကျဲၤဘၣ်န့ၣ် အဝဲအံၤကကဲထီၣ်တၢ်ဘံဘူစၢၤသၢတၢ်နီၤတၢ်ဘျးလၢပဂီၢ်လီၤ. ထီဒါလၢထးခီတကံၢ်န့ၣ်နီၤ ဘၣ်ဃးလၢသ့ၣ်သ့ၣ်န့ၣ်အဂ့ၤအိၣ်အါမး. ခံမံၤတမံၤန့ၣ်နီၤ ဘၣ်ဃးလၢလၢၢ်ပူၤလံၤပူၤနီၤ တၢ်ထူးတၢ်တီၤန့ၣ် ဘၣ်သ့ၣ်အိၣ်လီၤ. ကနီၤကဘျးလၢပဂီၢ်လီၤ. အဝဲပကဘၣ်စံးဆိတၢ်သ့ၣ်တဖၣ်မ့ၢ်ဝံၤဘၣ်န့ၣ် ပမၤတၢ်ကဘျဲးသးကဘျုးဆှီဆှီလီၤ. ဘၣ်သ့ၣ်သ့ၣ်န့ၣ် ဟဲဒၣ်အံၤလီၤဂာ်အမဲာ်အနါန့ၣ် လီၤတူၢ်လီၤဆီရၤမး. ပှၤဝဲသးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ဘၣ်ဃးလၢဖးချၢၣ်ဒံဒီးဖးဆီမံၤယါန့ၣ် ကလဲၤအိၣ်ကဒုအသးဖဲအတဝီန့ၣ် အဒိးတဲတဘၣ်ဒီးယဲၢ်ဘၣ်. အတဝီန့ၣ်တဲဝဲအိၣ်တဘူးဒံးယဲၢ်ဖဲလီၤ. လဲၤဒုးလဲၤတုၤနီတဘျီဘၣ်နၤ. တဝီသးပှၢ်နဘၣ်ဆိကမိၣ်ဒီးယဲၢ်နၤ. ပှၤတဝီသးပှၢ်ကနၣ်ယၤခီ ယၤခီဘၣ်လီၤယဲၢ်. ကဲ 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 မ့မ့ၢ်ဒ်န့ၣ်ခဲဒုး ပဒုးသ့ၣ်ညါကိးလီၤဝါတသ့ဒံးဘၣ်နီၤ. ပကလဲၤထီၣ်ဆိဖဲ ပပှၤဒူဖိတဝီဖိလၢမုာ်ဒီးသးသ့ၣ်တဖၣ်အံၤ, ပကတဲသးဘၣ်နၢ်ဘၣ်နၢ်လီၤဒီး ပကဝဲတ့ၢ်ဂၤဖဲန့ၣ် တဘျီဃီန့ၣ်တုၤလၢအဝံၤလီၤ. ကကဲနၤဒိၣ်ဝံၤတန့ၣ်, အါ ယတဲနၤန့ၣ် တၢ်ဂ့ၢ်တၢ်ကျိၤဒ်န့ၣ် တဝီသးပှၢ်, လိၣ်ဘၣ်တၢ်ဒ်န့ၣ်ဖးယံာ်လံ. ကဲ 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 ကျံထီၣ်ဃဲၤ ကျံထီၣ်ကွၢ်နၤ, ပှၤ ကျံထီၣ်ဃဲၤ ကျံထီၣ်ကွၢ် ကျီကျီကျါကျါ ကျီကျီကျါကျါနၤ. ပှၤတဘျီန့ၣ်နီၤ ဘၣ်တဲလၢဖုၣ်န့ၣ် တဲဝဲ ပှၤအိၣ်မးဂၤ 10 ဘျဲၣ်ဘျဲၣ် 20 ဒီးယဲၢ်နီၤ တဝီသးပှၢ်ပာ်ဖိခွါနီၤ, အဝဲဖါတံၢ်ဘီသိၣ်န့ၣ်နၤ ထီလီၤတဲဝဲ ဒီးကျိဒီးဝၣ်ဒီးဃဲၤဒီးကွၢ်နၤ, လဲၤထီၣ်တုၤဖဲတဝီကတီၢ်ထံးတဘိဒံးဘျီန့ၣ် ဖါတံၢ်ဘီသိၣ်န့ၣ် တဲကဲ, မၤပ့ၤက့ၤနသုမ့ၣ်အူဖးဆါန့ၣ်နီၤ, ပှၤကွၢ်ကၠိလီၤပှၤလၢ တၢ်ဖဲလၢကဖျါဒီးတဲတဘၣ်ဘၣ်နၤ, အဝဲလဲၤထီၣ်ကလၢတၢ်ဒံးလီၤ, ပှၤဝဲဘၣ်သ့ၣ်သ့ၣ်န့ၣ် တဘိဒံးယံာ်လဲၤထီၣ်တကိးန့ၣ် ကတိၤလိာ်သးလီၤ, ပှၤသ့ၣ်တဖၣ်ကဖီတံၢ်အီၣ်တၢ်ဒီး ကမံဒီးကဘၣ်ကုၢ်လီၤဒီး မ့ၣ်အူဖးဆါလီၤတံၢ်လံ ပကွၢ်နီၣ်ဘၣ်တၢ်တၢ်လီၤ. ပှၤတဘျီန့ၣ် အူပ့ၤဝဲအူဆီကြီကွဲဘိလၢပျီတဲဝဲ, တဘျီန့ၣ်ထီထီဝဲသံၣ်ဘိပှၢ်မုၢ်နၤတၢ်ခံးဒ်လီၤတဲဝဲ, ပှၤခွဲးလီၤသးအဘၢၣ်စၢၤတဂၤဂၤမၤသးခံချံသၢချံဒ်န့ၣ်တဲဝဲ, လဲၤထီၣ်လဲၤထီၣ်လဲၤတဘိတယံာ်နၤ နၢ်ဟူဝဲနီၤ, ဖုပကတဲမးနီၤ မီၤကျိဒီးပှၤသ့ၣ်တဖၣ်န့ၣ်တဲဝဲ တဲတၢ်သီၣ်နံၤနူၤ နံၤနူၤနံၤနူၤနၤ, အပှၤတဝီသးပှၢ်တဲဝဲ ဘူးထီၣ်လံ ဘူးထီၣ်လံနီၤ, ပလီၢ်သးအီၤဒုးစံၣ်ပိာ်နီတဂၤတဂ့ၤနီၤ, မ့ၢ်ဒုးစံၣ်ပိာ်ဒုးညီဝဲတၢ်သ့ၣ်တဖၣ်အံၤတဲဝဲ, ပှၤတဘျီလဲၤထီၣ်ဝဲတဘိတယံာ်ဘၣ်န့ၣ်နီၤ ဖုဘီသိၣ်ဝဲလဲၣ်နီၤ, တၢ်လၢဖုမီၤကျိန့ၣ်အိၣ်ဒီးတၢ်သ့တၢ်ဘၣ်တဲဝဲ, ဖုမီၤကျိန့ၣ်နၤ ဒ်နဝဲသ့ၣ်နၤလၢမုၢ်နၤခီန့ၣ် ကရီဒ်နဝဲသ့ၣ်လၣ်တဲဝဲ, ဒ်နဝဲသ့ၣ်လၣ်လီၤန့ၣ် တဲထီၣ်ဝဲဖိလံန့ၣ် ကဲ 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 ဟးက့ၤဖိလံကိးနံၤနီၢ်ဂၤဒဲး, အဝဲပဒုၣ်ပဒါတုၤအိၣ်ပှၤလံတဲဝဲ, တဘျီန့ၣ်အဖိလံၤသ့ၣ်တဖၣ်န့ၣ် ဃူထီၣ်ယံၤ ကျီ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 နၤ, က့ၤအိၣ်ဖှိၣ်ဝဲဒၣ်ဖဲ ဖုဘီ ဖုမီၤကျိန့ၣ်ဃဲတဲဝဲ, ဖုမီၤကျိန့ၣ်ရိးထီၣ်တၢ်အူတၢ်ပီလီၤန့ၣ်, ကဲအဝဲသီၣ်သဲနီၢ်ဂၤဒဲးနီၤ အ့ၣ်တံၢ်ဂၤန့ၣ် သ့ၣ်လၣ်တဂၤတဘ့ၣ်နၤဝဲနၤ, ပှၤအိၣ်ဖှိၣ်ဝဲတဖျိလီၤဖဲသ့ၣ်ကိၢ်ဆၢၣ်ဘျီန့ၣ်ခီၣ်ထံးတဲဝဲ တဘျီန့ၣ်နၤ တဝီသးပှၢ်ပှၤဒူဖိတဝီဖိသ့ၣ်တဖၣ်န့ၣ်နၤ, ဒီးဖါတံၢ်ဘီသိၣ်န့ၣ် လဲၤထီၣ်တုၤလီၤန့ၣ် ထံၣ်တဲဝဲပှၤလီၢ်ပှၤကျဲနီၤ, ဒ်သိးအဝဲဒၣ်ပှၤဖီတံၢ်အီၣ်လီၢ်, ပှၤထီၣ်ပှၤမီၤပှၤကညီတထံၣ်ဘၣ်တဲဝဲ. အ့ဟ့ တမ့ၢ်ဘၣ်တဝီသးပှၢ်, ပှၤသ့ၣ်တဖၣ်ဒီးတဲတၢ်သီၣ်မုၢ်ဂီၤဖဲအံၤဒီး, ကုၢ်လီၤမ့ၣ်အူလီၤဂာ်တဲတၢ်မနုၤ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 ဒီး, ဒိးကလီၤတထံၣ်နီတဂၤလၢၤ, တဘၣ်နၤ, ကဲကဲကဲ ဒွဲၣ်ထီၣ်ကွဲဘိနီၤ, ဒွဲၣ်ထီၣ်အိၣ်ဆီကြီတဲဝဲ. တဘျီန့ၣ် ကွဲထီၣ်ကွဲဘိ ဒွဲၣ်ထီၣ်အိၣ်ဆီကြီနၤဧၢ, ကပီၤကပြုၢ်ပာ်နၤ, လူၤလ့ဝဲတၢ်ခိတၢ်ခံနၤဧၢ, ထံၣ်ပှၤညီနီတဂၤဘၣ်စ့ထီၣ်က့ၤတဲဝဲ. ဖုဘီသိၣ်ထံၣ်အဝဲသ့ၣ်လီၤ, ဖုဘီသိၣ်လဲၤနီၤ, ဖုမီၤကျိဒီးပှၤသ့ၣ်တဖၣ်န့ၣ် တၢ်ထံၣ်အဝဲသ့ၣ်လီၤ, တၢ်အိၣ်ခူသူၣ်ဃဲတဲဝဲ. လူၤဃု, လူၤဃု လူၤဃုနၤ, အပှၤဘၣ်ဒီးဖဲအဝဲသ့ၣ် တဲတၢ်သီၣ်နံၤနူၤနံၤနူၤခါန့ၣ် ဘၣ်လၢကတဲာ်ကတီၤသးက့ၤထီၣ်ကျီလၢအဝဲသ့ၣ်တဝီဒီးတဲတဘၣ်ဘၣ်နၤ, ဒီးမုၢ်နၤတၢ်ခံးလံတဝီသးပှၢ်ဘၣ်ဒီးတၢ်ဆၢကတီၢ်တအိၣ်လၢၤဘၣ်နၤ. ကဲကဲကဲ မၤတဘၣ်ဘၣ် ကထိလီၤတၢ်ခိၣ်လၢကစၢ်တဝီတဲဝဲ. ဃုဝဲဒၣ်ဖုမီၤကျိဒီးပှၤတဘၣ်ဘၣ်နီၤ, တဲလိာ်သးဘၣ်နၢ်ဘၣ်နၢ်လီၤန့ၣ် က့ၤလီၤက့ၤဝဲလၢအကစၢ်တၢ်လီၢ်တၢ်ကျဲလီၤတဲဝဲ. က့ၤတလၢထီၣ်ဝဲတဖျၢၣ်ဖျိနၤ, ဖုမီၤကျိန့ၣ် ကိးထီၣ်ဝဲအဖိအလံၤသ့ၣ်တဖၣ်န့ၣ်, ကဲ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  နသုထံၣ်ဘၣ်လီၤမ့ၢ်ယၤနၤ, အပှၤဖု အိၣ်တဝီဖျၢၣ်ပာ်ဒိၣ်ပာ်ထီနၤလီၤဒုး, အဝဲမိၢ်နီၢ်နၤဖု, အဝဲသးထံၣ်ဘၣ်သးမဲာ်ချံလဲၣ်တွံၢ်နၤဖု. ပှၤသ့ၣ်တဖၣ်ဒီးလ့ၣ်လိၤလ့ၣ်ထီၣ်ဒီးဘၣ်ယၤလီၤဂာ်ကွၢ်တၢ်ဖဲပအိၣ်ဒီးထံၣ်ပှၤခဲထံၣ်ယၤတဘၣ်လီၤယိၣ်ဘၣ်နၤဖုတဲဝဲ. အဝဲန့ၣ်တၢ်လၢပမၤတၢ်ဂ့ၤတၢ်ဝါန့ၣ်, တၢ်ထံၣ်တၢ်တီကစၢ်န့ၣ် ကွၢ်လီၤပှၤလီၤဖုလံ. ပဝဲပကူၣ်ဘၣ်ကူၣ်သီဝဲသ့ၣ်နီတမံၤဘၣ်. အဝဲသ့ၣ်န့ၣ် ကူၣ်ဘၣ်ကူၣ်သီတၢ်ခါဆူညါလၢပှၤခိၣ်ဒ်လဲၣ်တဲတဘၣ်ဒီးတယံာ်ဘၣ်တဲဝဲ. တဘျီန့ၣ်နီၤ, မံဝဲဖဲန့ၣ်နၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ က့ၤဒၣ်လၢအကစၢ်တဝီန့ၣ်လီၤနီၤ. က့ၤကဒါဝဲတုၤလၢအကစၢ်တဝီလီၤနၤ အိၣ်ဝဲမ့ၢ်ခံသီသၢသီနီၤ. တဘျီန့ၣ်နီၤ ဖုမီၤကျိတဲထီၣ်ကဲကဲ ဖါချၢၣ်ဒံ, ဖါဆီမံၤ လဲၤဃုဃာ်အီၣ်တၢ်နီတပၤဖိနီၤ. လဲၤစၢ်ကွၢ်ကဒါဖဲ ပှၤကျီသ့ၣ်ကျီဝၣ်တီၤန့ၣ်အလီၢ်လီၤဒံး. မ့ၢ်ကဲကိးသ့ၣ်ကိးဝၣ်ဒံးဧါ, ပှၤသ့ၣ်တဖၣ်အံၤခံသီသၢသီလံ. မ့ၢ်မၤက့ၣ်နၢ်ဒုး ဘၣ်ယၤလီၤ မၤတဘၣ်အီၤနၤတဲဝဲ. အလၤဖုဘၣ်ယၤဝဲသု, ကဲကဲကဲ ပုၢ်ဒ့ဆီမံၤ ကၠီၤထီၣ်တီပျိခိၣ်န့ၣ်တဲဝဲ. တဘျီန့ၣ်နၤ ဒီပုၢ်ဝဲၢ်ခံဂၤန့ၣ် ဝံထီၣ်ဒီးတီပျိတဂၤခိၣ်နၤ ထိးလီၤခိၣ်န့ၣ်ဖျိလီၤတဲဝဲ. တဘျီန့ၣ်ဖျီ ဖျီ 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 ဖျီနၤ, ပှၤနၢ်ဟူလၢသ့ၣ်ကါလီၤသီၣ်နၤဧၢ, ပှၤလီၤသ့ၣ်လီၤဝၣ်တဲဝဲ. ပှၤတဘျီန့ၣ်နၤ လဲၤထီၣ်ဝဲလၢတၢ်လူၢ်ပျိခိၣ်န့ၣ် ကွၢ်လီၤဝဲန့ၣ် ပျီဒုးတဲဝဲ. ကွၢ်ဒုးအုးအုးတလီၤဆီထီၣ်ဘၣ်ဖဲဃုာ်ဘၣ်နၤ, တၢ်တဘျီညါနၤဒီး ကဆီသ့ၣ်မတၤဒီး တဝံပၠးသ့ၣ်အိၣ်တနီၤ လွါသ့ၣ်အိၣ်တနီၤနၤ, ဆ့ၣ်နီၤအီၣ်မ့ၤအီထံအီမီၤထူမီၤခွးအိၣ်တနီၤတဲဝဲ. ပှၤတဘျီညါစှၤဝဲနၤတဲဝဲ. အါ ပှၤကဲထီၣ်ဝဲလဲၣ်ပုၢ်ဒ့, အဝဲတကဘၣ်က့ၤလီၤတဲကျိဘၣ်ဘၣ်ဃးလၢဖုမီၤကျိလီၤနၤ. အဝဲကၠီလိၣ်ဝဲဒ်န့ၣ်တဲဝဲ. ပှၤတဘျီန့ၣ်က့ၤလီၤလံနၤ, က့ၤလီၤ က့ၤလီၤ က့ၤလီၤတဲကျိဖုမီၤကျိတဲဝဲ. ပှၤဖုမီၤကျိလၢန့ၣ် တဲတဝီသးပှၢ်တဘျီခံဘျီတန့ၢ်လီၤ ဖုမီၤကျိသးအ့န့ၣ်လီၤနၤ. ကဲ အဝဲမၤတဘၣ်အီၤနီၤ, စုမ့ၢ်ချံဂၤဒုးအီၤလီၤ. အဝဲပဒီသဒၢလီၤပကစၢ်သးဒီး ခံမံၤတမံၤန့ၣ် ပဒီသဒၢပသ့ၣ်ပှၢ်ဝၣ်ပှၢ်လီၤက့လီၤ. တဘျီန့ၣ် ကၠီထီၣ်တီပျိဒီး ဃဲၤတကွၢ်ထီၣ်လံနၤဧၢတဲဝဲ. လဲၤ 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 လဲၤနၤ, တဘျီန့ၣ် ကဝီၤတံၢ်ဃာ်ဝၣ်လိကိန့ၣ် ဖဲကိးလီၤဝါလၢပှၤကညီနီၤ, မၤအီၣ်သ့ၣ်နီၤ, တပလီၢ်သူၣ်တပလီၢ်သးဝဲန့ၣ် တကၠိတၢ်ပြူထီၣ်လံတဲဝဲ. လၢတၢ်ပြူထီၣ်ဝဲဒ်န့ၣ် နသီမးနၤ တီပျိပူထီၣ် ရဲၣ်ဖဲပျိထီၣ်နၤ, မ့ၢ်နၤကျီယၤကျီဒုးတဲတဘၣ်အီၤတဲဝဲ. သီမးအုအါ အုအါ အုအါနၤ, ပှၤတဘျီန့ၣ်နီၤ ဖါတံၢ်ဘီသိၣ်န့ၣ် အိၣ်လၢကဆီပျိန့ၣ် ညိလီၤမးဆဲးနၤ. လၢဖါတံၢ်ဘီသိၣ်န့ၣ် ညိလီၤလီၤန့ၣ်နီၤ ထီၣ်လူၤဃိဝဲဒၣ်ဖုမီၤကျိန့ၣ်နၤ ဖဲကျီဝဲပှၤကညီသ့ၣ်တဖၣ်န့ၣ်တဲဝဲ. ပှၤတဘျီန့ၣ်နီၤ ဖုမီၤကျိတဲဝဲ ကဲဖုလံ ဟးချၢၣ်ဒ့ နဝၢ်လီၤလံနီၤ ပှၤနဂၤနီၢ်ကံၣ်လံတဲဝဲ အစ့ၢ်ဆိမးနၤတဲဝဲ. ပှၤတဘျီန့ၣ်နၤ ဘၣ်ဃးလၢဖါချၢၣ်ဒ့န့ၣ် ဝၢ်လီၤယဲလီၤဝဲ. ပှၤဘၣ်ဃးလၢဖါဘီသိၣ်ဒီးဖါချၢၣ်ဒ့ တိၢ်နီၣ်သးတဘျီန့ၣ် တဲတဂ့ၤတဲဝဲ. ဝံၣ်ကျီနၤကျီ ယၤကျီနၤထိ ယၤထိနၤတဲ ယၤတဲနၤ, ပှၤဘၣ်နီတမံၤဘၣ်တဲဝဲ ဖါဘီသိၣ်နာ်က့သ့ၣ်တဘၣ်နီတမံၤလီၤယီၤနၤ. ပှၤပှၤကညီလၢဘၣ်ဒိဘၣ်ထံးနီၤ တၢ်သံတၢ်ပှၢ်ဒုးအိၣ်ယဲလီၤတဲဝဲ. သနာ်က့န့ၣ် ကိးလီၤဝါသ့ၣ်နီၤ ပှၤကညီသ့ၣ်နၤ ဘၣ်ဃးလၢ အဝဲ ဖုမီၤကျိဒီးပှၤသ့ၣ်တဖၣ်န့ၣ်နၤ တဘျီန့ၣ် ကိးလီၤဝါန့ၣ် ဆိးလီၢ်ခံလီၤန့ၣ် အဝဲသ့ၣ်တလူၤဃိဝဲဒူဒူလီၤတဲဝဲ. ကွၢ်ကဒါဝဲလၢဖါဘီသိၣ်ဒီး ပကတဲမးနီၤ, အဝဲဒၣ်ဖါချၢၣ်ဒ့ခံဂၤန့ၣ် ကျီကွၢ်ဂ့ၤတပှၢ်န့ၣ် ပှၤခံဂၤတဲဝဲ. ကျီ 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 ဝၣ်ဒီသ့ၣ်ကနၣ်ပီၤဒီကၢ်လၢာ်ပျီၢ်တဲဝဲ တကးဒံးဝဲနၤ တီပျိန့ၣ်နီၤ ထုးထီၣ်ခါတဲဝဲ. ပှၤဖါဘီသိၣ်န့ၣ် ဝဲခးတပူၤလီၤယီၤတဲဝဲ. တဘျီန့ၣ်ထိလံ နၤထိ ယၤထိ နၤထိ ယၤထိ, ပှၤကနၣ်ဝဲတလိၤညါလၢၤဘၣ်နၤဧၢ မၤသးလၢဖါဘီသိၣ်တဂၤန့ၣ်နီၤ အညၣ်ပှၢ်တစဲးဖိတဲဝဲ. အညၣ်ပှၢ်ယံၤဒီးအဂံၢ်နာ်က့သ့ၣ်နီၤ တပှဲၤဒ်သိးအဝဲ ဖ ခါချၢၣ်ဒံးဘၣ် တဘျီန့ၣ်နၤ ဟိဖိဒိၣ်ဟိပှဲၤဘၣ်လံ ပှဲၤဘၣ်နၤ, ပှဲၤဘၣ်အိၣ်လဲၣ် နကွၢ်ဒံးတၢ်လီၢ်တၢ်ကျဲလီၤပျီလီၤလံ, ဃုအီၣ်ဃးအီၣ်တၢ်ဖိတၢ်လံၤနၤဧၢ, ကလဲၤဃုအီၣ်က့ၤဖဲလဲၣ်အံၤ, သ့ၣ်ဒိၣ်ဝၣ်ပှၢ်မတၤထံသံနိၣ်သံလီၤ သုကိးသ့ၣ်ကိးဝၣ် သူတဆးသးတဆးနီတကဲးဒီး ပာ်တံၢ်နပဝီက့ၤဒုတၢ် အါ အိၣ်ခိးအိၣ်ခိးဒီး က့ၤတဲသကိးတၢ်တဝီသးပှၢ်နီၣ်တဲတီၤဖိတၢ်, အဝဲပကိးသ့ၣ်န့ၣ်ဒီးလီၢ်ခံကတၢၢ်တဘျီညါအံၤလီၤ. ပှၤတဘျီန့ၣ်နီၤ ဘၣ်ဃးလၢအဝဲဒၣ် ဖုမီၤကျိဒီးပှၤသ့ၣ်တဖၣ်နီၤ တုၤလၢဖးဘီသိၣ်နၤနၤ တၢ်ကဲထီၣ်သးဒီးလီၤန့ၣ်, ဖုမီၤကျိန့ၣ်ကဲ, ကၠီထီၣ်သုဃဲသုကွၢ်, ကၠီထီၣ်သုကျိၤသုဝၣ်န့ၣ်, က့ၤလီၤက့ၤခဲလၢာ်နီၤ, တဘၣ်ဟဲထီၣ်ဖဲနီတဂၤလၢၤက့ၤနီၤ, မ့ၢ်ထီၣ်တခးသံသုလီၤလီၤဝဲ. ပှၤတဘျီန့ၣ်ပျံၤဘၣ်ဝဲနီၤ, အဝဲဒၣ်ဖါချၢၣ်ဒ့ဒီးဖုမီၤကျိန့ၣ်လီၤ. ဖါချၢၣ်ဒ့ဒီးဖုမီၤကျိန့ၣ် ပှၤကညီပံပံကျၢၤကျၢၤ, ပှၤကညီတၢ်သ့တၢ်ဘၣ်န့ၣ်န့ၣ်တဝဲ. တဘျီန့ၣ်နီၤ ဖါတံၢ်ဘီသိၣ်န့ၣ် ကဘၣ်က့ၤကလီဝဲလီၤနီၤ, တကလီသ့ၣ်တဖၣ်န့ၣ်ဝဲ, က့ၤလီၤမၤဒီဒူၣ်လီၤတၢ်နီၤ. တဘျီန့ၣ်နၤ ဘၣ်ဃးလၢဖုမီၤကျိန့ၣ်နံၤနီၤဝဲ, ဖုလံၤအဝဲအံၤလီၤနီၤ, ပသ့ၣ်ဒိၣ်ဝၣ်ပှၢ်သ့ၣ်တဖၣ်အံၤ လီၤပျီဒၣ်တမံၤလၢလဲၣ်ထဲတၢ်န့ၣ်မးနၤ, ယံာ်ထီၣ်ယံာ်ထီၣ်မ့ၢ်တုၤလၢပတဝီကတီၢ်ထံးန့ၣ် ထံကသ့ၣ်နိကသ့ၣ် ဃုအီၣ်ဃးအီၣ်တၢ်တဘၣ်ဒိၣ်ဒိၣ်လၢၤဘၣ်. တၢ်ဘၣ်အံၤခါဆူညါဒီးကဘၣ်ဖဲးဃုာ်ဖဲးသံအိၣ်နီၤက့ၤ, ကဲ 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 မၤယံာ်မၤနီၢ်တၢ်တသ့လၢၤဘၣ်နီၤ, ကဲ ပက့ၤထိးလီၤခိၣ်လၢပကစၢ်တဝီလီၤတဝဲ. တဘျီန့ၣ်ထိးလီၤခိၣ်န့ၣ် က့ၤဝဲလၢအကစၢ်တဝီန့ၣ်လီၤ. ပှၤမ့ၢ်ခံသီသၢသီနီၤ တၢ်လီၤတူၢ်လီၤဆီတအိၣ်နီတမံၤလီၤတဝဲ. လဲၤကွၢ်ဟုၣ်ဝဲဖဲပှၤကိးသ့ၣ်ကိးဝၣ်နီၤ ဖဲကဆီတူၢ်ဝံၣ်သ့ၣ်သ့ၣ်တဖၣ်န့ၣ်, တထံၣ်ပှၤကူပှၤကညီနီတဂၤလၢၤဘၣ်, တထံၣ်လၢပကတဲဘၣ်နီၤ ကဆူးကဆှီတၢ်တအိၣ်နီတမံၤလီၤတဝဲ. အိၣ်က့ၤဝဲသ့ၣ်လီၤကူၣ်ကၢ်ကုၤကၢ်ကျီဒ်န့ၣ်လီၤတဝဲ. ပှၤတယံာ်တမီၢ်ဘျီန့ၣ်နီၤ ပှၤတၢ်န့ၣ်လၢဖီဖီမုၢ်တကွၢ်နါနီၤ ဖဲပှၤမံမုာ်အဆၢကတီၢ်န့ၣ်တဝဲ, လၢဖးကၠီၤဝါတဝီန့ၣ်နၤ ပှၤမၤသးဒ်သိးဖးဆီမံၤဂၤနီၤ နၢ်ဟူဝဲနၤဧၢ ကျိဖးဒိၣ်သီၣ်ကဒၢကဒၢကဒၢနီၤ. ပှၤတဘျီန့ၣ်နၤ အဝဲဂဲၤထၢၣ်မးရီနၤ အ့ၣ်ဒီးဖိသၣ်ဟးဖှံယၤနၤဧၢ, ဒီးလၢတဝီလၢ်ဃီဘျီမတၤဒုးသီၣ်လီၤကဒၢကဒၢနၤ လီၤဂာ်လီၤဝါဒံး ကပီၤတကပီၤဘၣ်နီၤ နၢ်ဟူဝဲကလုၢ်သီၣ်နီၤတဝဲ. တဘျီန့ၣ်နၤ ကကိးဝဲဒၣ်ပကတဲမးနီၤ ဘၣ်ဃးလၢအဝဲဖါချၢၣ်ဒ့အတိၢ်အနၢ်ဝဲဒီးယနၤ, အဟးကိးဒံးဝဲ သးကၠီမံၤဒံးနၤ, စံၣ်လီၤဝဲဃီတံၢ်န့ၣ် ကိညီ ကိညီ ကိညီနၤ တဘျီန့ၣ် ကွၢ်ဃီၤကၠိဒၣ်လၢတဝီလၢ်ခီန့ၣ်တဝဲ, ဒီးဝဲနၢ်မိၢ်မနီၢ်န့ၣ်တဝဲ တၢ်သီၣ်နၤဒ့ကဒၢကဒၢနီၤ, ဒ့ဒါနီၤ မ့ၢ်ကျိဖိတသီၣ်ဘၣ်တဝဲ, သီၣ်ဒ်သိးပှၤတၢၢ်လီၤကျိဖးဒိၣ်ဒ်န့ၣ်တဝဲ. အပှၤတဘျီန့ၣ်နီၤ ဝဲက့ၤညီနီၤဝဲဟံၣ်တပူၤနၤကရၢနၤ, အိၣ်ဒီးဝဲလီၤဃံၤပယၤနၤ အုၣ်ခီၣ်တပျၢ်ပယၤဒ်နၤသီဒိၣ်ဝဲတဝဲ. တဘျီန့ၣ်နီၤ ဖါချၢၣ်ဒ့နီၢ်သးလီၤ, ဒုးပဒ့ဖဲလဲၣ်တၢ်အံၤ ဝဲထီၣ်ဒီးလူၤဃိၣ်လူၤနၤတဂၤဃီဒီး, အပှၤလူၤယၤနမ့ၢ်ဘၣ်, နဒိးဝဲနၢ်ကယီယီနၤဧၢ, လၢတဝီလၢ်ခီန့ၣ် လီၤဂာ်ဒ်သိးလီဝါဒံး, အဝဲသီၣ်လဲၣ်တဝဲ, သီၣ်ဒ်သိးအဝဲလီဖျးတၢ်န့ၣ်တဝဲ. အပှၤတဘျီန့ၣ်ဒီး ဖါချၢၣ်ဒ့န့ၣ်ဒီးဝဲနၢ်ကယီကယီကယီနၤ, အပှၤကဲဃဲၤဒီးယနၤ, ပှၤတဘျီန့ၣ်နီၤ ဖုပကတဲမးမီၤကျိန့ၣ်နီၢ်သးဒီးယလီၤနၤ, ဒီးဖျီၣ်ဖုလံ, မံဒီးယၤနၤ, မုၢ်နၤတၢ်ခံဖီဖီမုၢ်တကွၢ်နၤနၤ, ပှၤတဘျီမုၢ်ဂၤတဂၤခံဂၤဟဲပၢဒီးအဖိနၤဧၢ ဟဲဝဲဘူးထီၣ်ဘူးထီၣ်နၤ, ဖုမီၤကျိ ဖါတံၢ်မီၤကျိနၤ, ဒီးမၤလီၤတၢ်လံၤမုၢ်, အပှၤတမ့ၢ်ဝဲဖု, ဒီးမ့ၢ်တနၢ်ဟူယၤနၤ လၢတဝီလၢ်ခီန့ၣ်နၤ တၢ်မၤသးသီၣ်ဒ်သိး လီသီၣ်လီသ့ဂၤထံၣ်ယၤတဘၣ်လီၤနၤ, ဒီးဖုနၢ်ကုတဂ့ၤဒိၣ်ဒိၣ်လီၤဝဲအံၤ ဒီးမတၤဒုးသီၣ်မတၤဒုးသဲလဲၣ်နၤ ကဲဖုလံၤသုခံဂၤသုဒိးဝဲနၢ်နၤ, အပှၤသီဖုသီတဝဲ, ကဲကဲကဲ စံၣ်လီၤကွၢ်ကွၢ်တဘျီဝဲတဝဲ, တဘျီန့ၣ်စံၣ်လီၤဝဲကိညီကိညီနၤ ပှၤတဘျီန့ၣ် ပှၤဒူဖိတဝီသ့ၣ်တဖၣ်န့ၣ် နီၢ်သးတဝဲ, ကျီကျီကျါကျါ ကျီကျီကျါကျါနၤ ပှၤမၤသးညၣ်ဘီသ့ၣ်တဖၣ်နၤဧၢ ထံၣ်ဖိလီၤသးဖဲဖုမီၤကျိဟံၣ်န့ၣ်တဝဲ, အီၣ်က့ဃဲၤဒီးယ့နၤ, မုၢ်ဂၤဘၣ်နီၤဖါတံၢ်, ဘၣ်နီၤခွါတဝဲ, အဖုမီၤကျိန့ၣ် ကနၣ်ဝဲလီၤတူၢ်လီၤဆီလံ အဝဲတမ့ၢ်လီဝဲဒံးဘၣ် တၢ်ကိၢ်ဆၢကတီၢ်လီၤနၤဧၢ, မ့ၢ်တၢ်ဒုးတၢ်ယၤတၢ်ကဲထီၣ်မ့ၢ်မ့ၢ်အဒီးနၤ, ကဲကဲကဲ ဖိသ့ၣ်လံၤသ့ၣ် က့ၤထီၣ်ဟံးန့ၢ်သုတီၢ်ပျိၢ်ဒီးဃဲၤတကွၢ်န့ၣ်, ကဲကဲကဲ ကတဲာ်ကတီၤထီၣ်နီၤ ကၠီၤဃီထီၣ်ဒီးမ့ၣ်အူဖးဆါနၤ ပကလဲၤထီၣ်ဝဲလၢတၢ်လူၢ်ဒီးလူၢ်နၤ ဒီခိၣ်ကွၢ်ကၠူလီၤပၠးကွၢ်တဘျီဝဲတဝဲ. တဘျီန့ၣ်နၤ က့ၤထီၣ်စံၣ်န့ၢ်ဝဲနီၤ ဘၣ်ဃးလၢပှၤကညီဖါတံၢ်နီၤ ပှၤသးစၢ်ဖိသ့ၣ်တဖၣ်တဝဲ တဂၤကၠီၤထီၣ်ဒီးဃဲၤတကွၢ်နၤဧၢ ဒီးတီၢ်ပျိၢ်မတၤနီၤ တဘျီန့ၣ်ပာ်ထီၣ်ဝဲဒၣ်ဖု မီၤကျိခံန့ၣ်နီၤ ဒီးအဝဲဖါဆီမံၤဒီးအဝဲဒၣ်ဖါချၢၣ်ဒ့တဝဲ, တဘျီန့ၣ်လဲၤထီၣ် လဲၤထီၣ် လဲၤထီၣ်လၢတၢ်လူၢ်ဒီခိၣ်န့ၣ် ကွၢ်ကၠိဒီးန့ၣ် လီၤဂာ်ဝဲဒွဲၣ်တဝီဖျါကဒၢကဒၢကဒၢလီၤနီၤ. ပှၤတဘျီန့ၣ်နီၤ ဖုမီၤကျိန့ၣ်ဂ့ၤဂုာ်မၤခိၣ်ဒီးယလီၤနၤ, သီၣ်လီၤကယၤထီၣ်ပူၤထံၣ်ပူၤထံၣ်တဲဝဲဒၣ် ယံာ်ယံာ်သီၣ်တထံၣ်တဲဝဲ သီၣ်ကဒၢကဒၢလီၤနီၤ ကျိဖးဒိၣ်ချံဒီးတဲတဘၣ်အီၤနၤ. တဘျီန့ၣ်နီၤ ဖါဆီမံၤန့ၣ် ကွၢ်ဃီၤဝဲဒၣ်ဖုမီၤကျိန့ၣ် တမ့ၢ်ဝဲဖု, နဂံၢ်ခိၣ်ဂံၢ်ဂုာ်နၤလီၤဂာ်ဝဲဒွဲၣ်ထီၣ်တၢ်သီၣ်ကဒၢကဒၢနၤ, အဝဲကဲတကဲကဒၢကဒၢနီၤ ကွၢ်ဖျါဖီသံဒီးယလီၤနၤ. မ့ၢ်အဝဲသ့ၣ်ဒူသဝ့ၣ်သ့ၣ်တဝီဒီးကဲထီၣ်သးမံၤမံၤဒီး တဲတဘၣ်ဝဲနၤဖုလံ. တၢ်ဝဲလဲၤတတုၤက့ၤတတုၤဘၣ် ယၤထဲယၤတဘၣ်ထီၣ်ယံၤဘၣ်နီၤ, ခိးကနၣ်ကွၢ်ခဲမုၢ်ဆ့ၣ်တဘျီ ဖိကလဲၤစၢ်ကွၢ်ဝဲဒ်နီၤ, မ့ၢ်ကဲထီၣ်သးမံၤမံၤဧါဒီး, ဘၣ်ဃးလၢပကတဲမးနီၤ တဝီသးပှၢ်ဟဲကိးသ့ၣ်ကိးဝၣ်တဝီဖျၢၣ်န့ၣ် တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ပှၤမၤသး ပှၤကညီဘၣ်နီၤလၢကိးမံကိးဂဲၤတန့ၢ်ဘၣ်ဒီး တဲထီၣ်န့ၣ်နၤ, အါလၢဖုမီၤကျိ လီၤတူၢ်လီၤဆီအိၣ်နီတမံၤဘၣ် က့ၤလီၤမံလီၤ ပှၤဘူၣ်သးမံလၢသး ဖီဖီမုၢ်တကွၢ်နၤ, တၢ်အံၤဘၣ်လၢမံမၢနၤ, အၢယၤအၢယၤ လၢမံမၢသ့ၣ်တဖၣ်န့ၣ်ဒီး က့ၤလီၤမံဟီၣ်ဘၣ်ကိၢ်ဘၣ်ဂီၤတဂ့ၤတဲဝဲ, လၢတမံဘၣ်သ့ၣ်တဖၣ်ဒီး အိၣ်ခိးဒီးဖုဖဲအံၤ ပမံဖဲတၢ်လူၢ်တၢ်လူၢ်လူၢ်အခိၣ်အဒီခိၣ်ဝံၤလီၤ. တဘျီန့ၣ်နီၤ က့ၤလီၤက့ၤတဝးဃၣ်ဃၣ်ဒီးယ့ၤနီၤ ပှၤကညီလၢကိးမံကိးဂဲၤတန့ၢ်ဘၣ်သ့ၣ်တဖၣ်န့ၣ်တဲဝဲ, ပှၤကညီမၤသးလၢကိးမံကိးဂဲၤန့ၢ်သ့ၣ်တဖၣ်န့ၣ်နီၤ တဘျီန့ၣ် အိၣ်ခိးဝဲလီၤတဲဝဲ, အိၣ်ခိး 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 အိၣ်ခိးလီၤ မံသပ့ၤဘၣ်သးတဂၤ တဂၤတဂၤနီၤ, ဖဲမံသပ့ၤဘၣ်သးဆၢကတီၢ်န့ၣ်တဲဝဲ ပှၤမၤသးလၢဖါချၢၣ်ဒ့န့ၣ်ဒီး နီၣ်သးပူၤထံၣ်ပူၤထံၣ်တဲဝဲ, မၤသးပကၠီၤထံလီၤ မၤသးမုၢ်ဝါဒီး ထံလီၤခီၣ်ထံးကယီယီယီတဲဝဲ, တၢ်သီၣ်ဃီၤဃာ် ဃီၤဃာ်ဃီၤဃာ်နၤ လီၤဂာ်မးဒ်သိးပှၤဟဲထီၣ်နီၤ အိၣ်မးခံဂၤသၢဂၤလီၤက့ၤတဲဝဲ, တဘျီန့ၣ် ဖါချၢၣ်ဒ့န့ၣ် က့ၤထီၣ်မးရီနီၤ ခွဲးတံၢ်ဝဲတမူတကိးနီၤ, ဒီးပုၢ်ဒ့ဖါဆီမံၤဒီးဖုမီၤကျိန့ၣ်, ပှၤတဘျီန့ၣ် ဖီထီၣ်တီၢ်ပျိၢ်ဒီးဃဲၤတကွၢ်နၤ က့ၤထီၣ်မးကျီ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 နၤ, ကွၢ်လီၤကၠိထီၣ်လီၤန့ၣ်တဲဝဲ ထံၣ်ဝဲတဝီသးပှၢ်ဒီးအဖိခွါနီၤ ဒီးအဝဲဒၣ်ဖါတံၢ်ဘီသိၣ်တဲဝဲ, ဖါတံၢ်ဘီသိၣ်ဝဲနီၤ ခိၣ်တိဂၤဒီးတၢ်ပံတၢ်ကျၢၤအိၣ်မူနီၢ်လီၤတဲဝဲ, အစုန့ၣ်နၤ တဲသးဒ်လဲၣ်တဲဘၣ်ဝဲတခီဒီးနၤ ဘံတ့ၢ်ဝဲနၤ သွံၣ်လီၤကၠီမၤကၠီကၠီတဲဝဲ, ကွၢ်ဒီးတဝီသးပှၢ်ဒီးဖိခွါခံဂၤန့ၣ် မူလိာ်သးတဲဝဲ, တဝီသးပှၢ်န့ၣ် ခိးညီခၣ်ညီနၤဧၢ လီၤဂာ်ထဲကူညါဆ့ကၤညါလၢပျီၢ်တဲဝဲ, ဝ့ၢ်တဘျီန့ၣ်နီၤ ဖါချၢၣ်ဒ့န့ၣ် ဂဲၤထီၣ်မးရီနၤ, ဒုးဖျီၣ်သုတၢ်န့ၣ် ကဲထီၣ်သးဒ်လဲၣ်သုတဝီ မနၤဂ့ၤ, အပှၤဝံသးစူၤလီၤ ဖိဒိၣ်ဧၢ မၤတဘၣ်ဘၣ် အဝဲမ့ၢ်မၤကရူၢ်မၤကမၣ်ဘၣ်နၤ, မ့ၢ်မၤအၢမၤသီဘၣ်နၤ ပူၤကွံာ်လၢညါနပျၢ်ဖါတံၢ်တၢ်ကမၣ် ကဲထီၣ်သးဒ်လဲၣ်တဲတဘၣ်ဘၣ်, အဝဲတမ့ၢ်ကလီသုးဘၣ်နီၤ, သုးလီၤဆီတဒူၣ်က့ၤ ဒ်လဲၣ်ဃီလဲၣ်တဲတဘၣ်ဘၣ်, ကၠီပျးဝဲဒၣ်နီၣ်တယၢ်တဘ့ၣ်နၤဧၢ, မၤသးဒ်သိးနီၣ်ဒူၣ်နီၣ်ထီထီၣ်က့ၤ ပှၤသ့ၣ်တဖၣ်စှၤဘၣ် ခးလီၤကျိဖးဒိၣ်ဖဲတဝီပူၤန့ၣ်, တဘျီန့ၣ်ဝၢ်လီၤဖီဝဲဒၣ်ကလီၤဝါကဝၤဒဲးလီၤ. ကလီၤဝါသ့ၣ်တဖၣ်န့ၣ် တပျၢ်ပူၤဝဲနီတဂၤဘၣ် ပဝဲဂ့ၤလၢပ မၤသးစုချ့ခီၣ်ချ့နီၤ မၤသးတၢ်ပလီၢ်ပဒီအိၣ်စဲးအိၣ်ဒီးစံၣ်ဖျိးကဲလီၤတဲဝဲ, ကလဲၤထီၣ်အိၣ်ဘှံးအိၣ်သါဖဲန့ၣ်ကၠိနၤ ပှၤဘူၣ်သးအီထံရၤမးတဲဝဲ, အဖုမီၤကျိကွၢ်လီၤဝဲ အဝဲဒုးကဘၣ်မ့ၢ်ပှၤတကလုာ်နီၤ တမ့ၢ်ပှၤကညီဘၣ် တၢ်ဒုးကလုာ်လဲၣ်တဲတဘၣ်ဘၣ်, တဘျီန့ၣ်နၤ ဖုမီၤကျိန့ၣ် သူၣ်ကညီၤသးကညီၤဒီးသးလီၤချ့ထီၣ်ယ့လီၤ, ကဲကဲကဲဖုလံၤ မၤတဘၣ်ဘၣ် ဟဲထီၣ်အိၣ်ဘှံးအိၣ်သါလံတဲဝဲ, တဘျီတဝီသးပှၢ်ဒီးဖါတံၢ်ဘီသိၣ်နီၤ ဒီးအဝဲဒၣ်ဖါကၠီဝါလဲၤထီၣ်ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲနၤ, အပှၤတမ့ၢ်ဘၣ် ဖိဒိၣ်ကၢ်လံၤအကျါန့ၣ် သုထံပူပၢ်နီၢ်ပူၤယၤနၤ, ထံပူဒုးပၢ်ဝဲနၤ ပၢ်ဝၢ်ကုာ်မီတမီဖါတံၢ် ဘၣ်သ့ၣ်သုအီတဘျဲဘၣ် အီနၢ်ကံၣ်နၢ်ကၠိ, ကဲမ့မ့ၢ်ဒီးက့ၤထီၣ်တဝီပှၤ, အအိၣ်ဘှံးအိၣ်သါဆိတမီမ့ၢ်ဝံၤမးဒီးက့ၤလီၤသုတဝီတဲဝဲ, တဘျီန့ၣ်နၤ အီထံမတၤဒီးအီကၠီၣ်ကိးယုၢ်ပူၤဒ်န့ၣ်လီၤတဲဝဲ ထံတအါထီၣ်ယ့ၢ်ဘၣ်နၤ တဘျီန့ၣ်နၤ ခဲန့ၣ်နီၤ ဘၣ်ဃးလၢဖါချၢၣ်ဒ့န့ၣ်ဒီး သံကွၢ်သံဒိးဝဲတဝီသးပှၢ်ဒီးဖိခွါဖါကၠီဝါနီၤ ဒီးဖါတံၢ်ဘီသိၣ်လီၤတံၢ်လီၤဆဲးလီၤန့ၣ်တဲဝဲ, အနီၢ်ကီၢ်န့ၣ် ပှၤသ့ၣ်တဖၣ်န့ၣ်နီၤ သုးလီၤဆီတဒူၣ်န့ၣ်နီၤ မ့ၢ်ဝဲဒၣ်ပှၤယပၢ်တဲဝဲ, ယပၢ်တဲဝဲ ယပၢ်ဖီၣ်ဝဲကလီၤဘၣ်ဃးဖဲအဝဲသ့ၣ်တဝီန့ၣ် ကိးနံၤနီၢ်ဂၤဒဲးလီၤတဲဝဲ, ပှၤတဘျီန့ၣ်နၤ အါထီၣ်တဖုဒီးလံနၤဧၢ, ဖါဖုမီၤကျိန့ၣ် ကနၣ်တၢ်ကွၢ်ခိၣ်ကွၢ်နၢ်တၢ်ဒုး ဘူးထီၣ်ဘူးလီၤလၢပတဝီကတီၢ်ထံးလံ, တဝီသးပှၢ်ဧၢ နတၢ်ဖဲပအိၣ်ဒူတဝီတၢ်လီၢ်တီၤမ့ၢ်ထံၣ်ဝဲကယၤဒီး ထံၣ်ယၤတထံၣ်ယၤတဲတဘၣ်ဘၣ် ပှၤသ့ၣ်တဖၣ်တချုးနုာ်လီၤတဝီဝဲန့ၣ်, မ့ၢ်ပှၤဒူဖိတဝီဖိသ့ၣ်တဖၣ်န့ၣ် စံၣ်မုာ်ပြံပြါဖဲလဲၣ် တဝီဖးဒိၣ်ဒီဖျၢၣ်ညါနၤ, အဝဲဖဲပှၤတၢၢ်လီၤကျိဖးဒိၣ်ပိၢ်ဖးထီၣ်ဆၢကတီၢ်ဒုး, နဂုၤသးသမူ ယၤဂုၤသးသမူနၤဧၢ တဘျီန့ၣ်ဟဲထီၣ်ဝဲဒီးအူဒီးထီၣ်န့ၣ် ခးပိာ်ကျိခးပိာ်ဝါနၤဧၢတဝဲ ပှၤတဘျီန့ၣ်နီၤ ဖုမီၤကျိန့ၣ် ဒွဲၣ်ထီၣ်မီၤကျိန့ၣ် ဂ့ၤဂုၤမၤခိၣ်ဒီးယ့ၢ်လီၤနီၤ ကွၢ်ခိၣ်ကွၢ်နၢ်, ကဲကဲကဲ အဝဲပတဝီအံၤ ပကဘၣ်ဒီသဒၢလီၤပသးလီၤ မ့ၢ်တဒီသဒၢပသးဘၣ်ဒုး ပအိၣ်ယၤတသ့ဘၣ်, ဟဲထီၣ်ဘၣ်ဖုးလၢပတဝီဒုး ဘၣ်ဃးလၢပတဝီဒုးကကဲထီၣ်သုတဝီဒုးကဲထီၣ်ဘၣ်, သးကညီၤဘၣ်က့ၤနီၤ ဖိသ့ၣ်လံၤသ့ၣ်နၤ ဒ်ဆံးဖိဆံးသ့ၣ်တဖၣ်အံၤ, ကဲကဲကဲ မၤကရီမၤကရီ ပကလဲၤလီၤဝဲတဝီဒုးတဲဝဲ တဘျီန့ၣ်တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ က့ၤလီၤက့ၤလၢတဝီန့ၣ်တဲဝဲ, တဘျီန့ၣ်နီၤ ဖါတံၢ်ဘၣ်ဃးလၢအဝဲ တဝီသးပှၢ်တဂၤနီၤ တဲထီၣ်ဝဲဒၣ်ဖုမီၤကျိန့ၣ်, ကဲဖုမီၤကျိဧၢ အဝဲဒီးဝံသးစူၤလီၤနီၤ ပူၤကွံာ်လၢညါမၤကရူၢ်မၤကမၣ်တၢ်နၤ, အဝဲဒုးထံၣ်ဘၣ်တၢ်ကီတၢ်ခဲလံ မ့တမ့ၢ်လၢနသုဘၣ်ဒုး ဟးဒိးသန့ၤသး ပှၤဒူပှၤတဝီဃၣ်ဃၢၤဒုးဖဲအံၤဒုးတသ့နီတဖျၢၣ်ဘၣ်တဲဝဲ, အလၢ်ဘၣ်ကူဘၣ်ဂီၤတဂ့ၤနၤ ဖုမီၤကျိက့ၤထီၣ်လၢဟံၣ်ပူၤန့ၣ် ထုးထီၣ်ဒီးကျိၣ်လၢတဲဝဲ, တီထီၣ်လံ ဒီးဝီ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  ဒီးဝီဝီဝီ ဖုမီၤကျိတီထီၣ်ကျိၣ်လီၤန့ၣ်, ပှၤဒူဖိတဝီဒ်ဆံးဖိဆံးဒီးအိၣ်ထီၣ်ထီၣ်နၤဧၢတဲဝဲ, တဝီတမ့ၢ်လၢဒိၣ်လီၤယံၢ်ဘၣ်နၤ, ပှၤကညီနီၣ်ဂံၢ်အိၣ်ယဲၢ် 40, 50, 60နီၤ, တဘျီဒီးဖုမီၤကျိန့ၣ် တဲထီၣ်ဝဲဒ်လဲၣ်, ကဲ ကဲ အဝဲအံၤ ခါဆူညါပလီၢ်ပကျဲပဒ့ပလီၢ်မ့ၢ်ကကဲထီၣ်သးဒ်လဲၣ် တဲတဘၣ်ဘၣ်နီၤ, တၢ်ဒုးတၢ်ယၤတၢ်ကိၢ်တၢ်ဂီၤတအိၣ်ပှၤလံ. အဝဲအံၤနီၤ ဟးဃုန့ၢ်ဆိလီၢ်ကျဲ ဘၣ်ဃးလၢတဝီဃၢၤတဝီဃၢၤ, မၤသးဘၢၣ်စၢၤယံၤတစဲးဖိနီၤ, ခိၣ်လီၤပာ်န့ၢ်ဆိကစၢ်လီၢ်ကစၢ်ကျဲကစၢ်ဖိးတဝဲ မၤသးဒ်သိးမ့ၢ်ကဲထီၣ်သးသူၣ်ကလၤန့ၣ် သုဘၣ်ဟးကဘံၣ်ကဘၢအဂီၢ်မး ဒ်သိးတၢ်ဆၢကတီၢ်ဒီး ကဘၣ်ကရီတၢ်ဒိၣ်ဒိၣ်လီၤတဂ့ၤ. အဝဲတနံၤညါအံၤန့ၣ်နီၤ ခိၣ်ပာ်တၢ်လီၢ်တၢ်ကျဲလီၤနီၤ. တဘျီန့ၣ်နၤ တၢ်တနံၤန့ၣ်နီၤ ပှၤလဲၤထီၣ်ဝဲလၢတဝီခိၣ်ထီၣ်တဝဲ, လဲၤထီၣ်ဃုန့ၢ်ဝဲတၢ်လီၢ်န့ၣ် အဘၢၣ်စၢၤဒီးတဝီတစဲးဖိက့နီၤ, နကဘၣ်လဲၤန့ၣ် ပှၢ်ဖိတဘ့ၣ်ခံဘ့ၣ်လီၤက့တဝဲ. တဘျီန့ၣ် ကျီပျီန့ၢ်ဝဲနီၤ ဖိးနၤ ခိၣ်လီၤဝဲမတၤနီၤ ဒီးတၢ်အီၣ်တၢ်အီနီၤ ဒီးဆ့ဖိယာ်ဖိနၤ, အလဲၤအိၣ်ဖဲတနီၤတဝဲ ဟဲက့ၤအိၣ်လၢတဝီပူၤလၢပျံၤတၢ်သ့ဝဲသ့ၣ်တဖၣ်တဝဲ. ပှၤ မ့ၢ်ဘၣ်တဲနီၤ တသီတအိၣ်ဘၣ်တဝဲ, လၢမုၢ်နၤခီန့ၣ်နီၤ တဘျီန့ၣ်နၤဧၢ ကျိဖးဒိၣ်လီၤလံနၤဧၢ တဝဲဒၣ်, ဖဲပကတဲမးနီၤ ဖုမီၤကျိတဝီန့ၣ်တဝဲ, ဒ့ဒါ ဒ့ဒါနၤ တဲနီၤသးဘၣ်နၢ်ဘၣ်နၢ်လီၤန့ၣ် စံၣ်လီၤ ဖိသ့ၣ်လံၤသ့ၣ်ဧၢ စံၣ်လီၤနၤ, ဝံၤတဘျီန့ၣ်ဒီး ဘၣ်ဃးလၢဖး ပကတဲမးနီၤ အဝဲဒၣ်ဖုမီၤကျိန့ၣ်နၤ တဲထီၣ်ဝဲဒၣ်ဘၣ်ဃးလၢ ပကတဲဖးချၢၣ်ဒ့နၤ ချၢၣ်ဒ့ လၢဖုတဖၣ်ဧၢ ပှၤလဲၤစံၣ်မးတိၤတိၤလီၤဖု, ကဲကဲကဲ ကိးထီၣ်သးကိးထီၣ်သးနီၤ ပှၤခးကျိဖးဒိၣ်သ့ၣ်တဖၣ်လဲၤတရီဃီခိၣ်ဒံနီၤ မ့ၢ်ခိၣ်လိၤဝဲဒၣ်တီလဲၣ်နၤ, အပှၤလဲၤဘှါဖု, အလါဖုဟ့ၣ်နၤတၢ်သ့တၢ်ဘၣ်လဲၤတဘူၣ်ဒီးယါလဲၣ်နၤ, တဘျီန့ၣ်ကိးထီၣ်သး ပှၤတဘျီန့ၣ်တုၤလၢဖးချၢၣ်ဒ့ဂၤနၤ ထုးထီၣ်ဒီးဃဲၤတဘ့ၣ်ဒီးတီပျိတခိၣ်လီၤန့ၣ်, ပှၤဖါတံၢ်ဘီသိၣ်တဲဝဲကဲဖိဒိၣ် အဝဲမၤတဘၣ်အီၤနီၤ, အပူၤဝံၤလၢညါဒီးပာ်ဒ့ၣ်ပာ်ကမၣ်ထီၣ်သးတဂ့ၤ, တၢ်ဝံၤန့ၣ်ဝံၤလံ တၢ်တဲန့ၣ်တဲလံ, ကဲအဝဲပကဘၣ်တြီဆၢလီၤတဝဲ. တဘျီန့ၣ်ဒီး ပှၤပျံၤတၢ်ပှၤဖုးတၢ်ကီၢ်လၢကျိဖးဒိၣ်လီၤနၤ စံၣ်ယၤစံၣ်ဂုာ်သးသမူလီၤန့ၣ်တဝဲ, ပှၤတြီဆၢတၢ်န့ၣ်နီၤ, ဖုမီၤကျိတဂၤနီၤ ဒီးအဝဲဒၣ်ဖးချၢၣ်ဒ့ဒီး ဖါတံၢ်ဘီသိၣ်လီၤတဝဲ, ဖးဆီမံၤဒုနၤ ဖဲစံၣ်ကျိဖးဒိၣ်ချံလီၤခါဒု လၢဃုကိးသးတဘၣ်လီၤတဝဲ. တဘျီန့ၣ်နၤ လဲၤလီၤလံ တဲဝဲနၤ တရံးဒၣ်လၢတၢ်ကတီၢ်ထံးသၢဂၤတဝဲ, တရံး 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 တရံးတဖျၢၣ်လီၤ ဝ့ၢ်ကွၢ်ကၠိဝဲလၢတၢ်လူၢ်ဒီခိၣ်တဝဲ, ဝ့ၢ်သူပာ်နၤဧၢတဝဲ ဖျီၣ်လီၤကျိဖးဒိၣ်ချံနၤဧၢ စၢၤလီၤဖဲတဝီန့ၣ်တဝဲ. ပှၤတဘျီန့ၣ်နီၤ ဖးချၢၣ်ဒ့တဲဝဲကဲဖု ဝၣ်လီၤကျီလီၤအံၤ, ဘၣ်ကျီလီၤ ဘၣ်ကျီလီၤ မုၢ်နၤတၢ်က့ၤစီၤသူဝဲစီၤဝါကွၢ်နီၣ်သးတဘၣ်အီၤနီၤ, အဝဲကနၣ်တိပှဲၤမ့ၢ်န့ၢ်ဘၣ်ဒုး ကွၢ်လၢဂုာ်သးသမူဒုး ပိာ်ထီၣ်ပှၤဒူဖိတဝီခံဒီး လဲၤထီၣ်တဝီကတီၢ် လၢတဝီထးခိၣ်တပၤန့ၣ်ဟီ လဲၤထီၣ်ခိးက့ၤလိာ်သး, အဝဲဒုးတွံၢ်လိာ်သးကၠိတချုးဘၣ် ကွၢ်ဖဲမဲာ်ချံနါချံတဂၤလီၤနၤ. တဘျီန့ၣ်ဒီး တရီတအံၤဝဲနၤဧၢ လၢတၢ်လူၢ်ပျိခိၣ်ခီၣ်ထံးန့ၣ် ထီၣ်လံတဝဲ, ထီၣ်ထီၣ်ထီၣ် ဝံၤကပၢ်သိးမၤဂၤ 40 50 ယ့နီၤ ဖဲန့ၣ် ဆီလီၤဒီးကျိဖးဒိၣ်နၤဧၢ သူၣ်ထီၣ်ပၠးဒီးဒဲမီကၤမူၣ်နီၢ်ယ့လီၤတဝဲ. တခံသၢန့ၣ်နၤ ကျိဖးဒိၣ်ကၢ်သ့ၣ်တဖၣ်တပလီၢ်သးဘၣ်န့ၣ် ဝၣ်လီၤကျီလံတဝဲ. တဘျီန့ၣ်နၤ နၤကျီယၤကျီ နၤကျီယၤကျီ ဝံၤတၢ်ပြၢကျီလံနၤဧၢတဝဲ. ပှၤခးတအံၤဝဲသ့ၣ်ဒီး ပကတဲမးနီၤ ကျိန့ၣ် ပှၤဆဲးတအံၤဒီးဘဲနဲၣ်န့ၣ် တဘၣ်နီတမံၤဘၣ်တဝဲ. ကျီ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  ပှၤကပၢ်သံတစှၤဘၣ်နၤဧၢ ဝံၤတဘျီန့ၣ် ကပၢ်သ့ၣ်တဖၣ်မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲဘၣ်ဘၣ်, ဟဲထီၣ်သုးလိာ်သးဒီဒူၣ်ဒီထၢလီၤန့ၣ်, ကဲဖုလံၤဧၢ တၢ်အံၤအါတလၢနီၤ ကဲထီၣ်လီၤဘၣ်နၤ တိပှဲၤတန့ၢ်လၢၤဘၣ် အါတလၢ အါတလၢတဝဲ အါတလၢနၤ, လၢအါတလၢလီၤန့ၣ် တဘျီန့ၣ် ကဲလီၤတဝဲ ကဲကပၢ်လိၤဒီးယလီၤ, လီၢ်ခံန့ၣ်နၤ ကျိပအိၣ်ဧါ မ့ၢ်တပအိၣ်ဧါနၤဧၢ မ့ၢ်ခးဖးဘီသိၣ်ဧါ မ့ၢ်ခးဝဲ ပကတဲမးနီၤ ဖးချၢၣ်ဒ့ဧါ မ့ၢ်ဖုမီၤကျိဧါဒုးတဲတဘၣ်ဘၣ်, ပာ်အီၤထီၣ်ဖုမီၤကျိခံဘိးဘိးဒီးယလီၤ, ဖုမီၤကျိဧါနၤကသ့ၣ် သးပှၢ်နၤကသ့ၣ် ပှၢ်စံၣ်တပှၢ်တၢၢ်န့ၣ်နၤ ညိဆဲးဆဲးဒီးယလီၤတဝဲ. နၤကံယၤကံနၤကံယၤကံနၤ ပှၢ်ဝၤလူၤလူၤနၤန့ၣ်လၢတဝီကတီၢ်ထံးတဝဲ. အဝဲသ့ၣ်န့ၣ်နီၤ က့ၤထီၣ်တရံးကဒါလၢတၢ်ဆၢခိၣ်လီၤန့ၣ် ပှၤလူၤဝဲသ့ၣ်တချုးလၢၤဘၣ်နီၤ. စံၣ်တလၢက့ၤဝဲဝဲဒ့ၣ်ဒူတဝီန့ၣ် လီၢ်ခံန့ၣ် တၢ်ဒိၣ်ဝဲထီၣ်လံ မ့ၢ်သ့ၣ်ပိၢ်ဝါဝၣ်ပိၢ်ဝါတဲတဘၣ်အီၤတဝဲ. တဘျီန့ၣ် ဖုမီၤကျိန့ၣ်ဒၣ် လဲၤဃီၤဝဲဒၣ်လၢပှၤဒူဖိတဝီအိၣ်ကျိသ့ၣ်အလီၢ်န့ၣ်ဝဲ. ကဲကဲ ဖိသ့ၣ်လံၤသ့ၣ်ဧၢ ဖိသ့ၣ်လံၤသ့ၣ်ဧၢ ဖျိးလီၤ ဖျိးလီၤ ဖျိးလီၤ, ပှၤသ့ၣ်တဖၣ်အံၤမၤတဘၣ်အီၤနီၤ ကဲကီးကလူၤကျီပခံဒီးတဝဲ. တဘျီန့ၣ်နၤ ဖိသၣ်ဟီမးန့ၣ်နီၤ ဟီတဘူၣ်လၢၤဘၣ် ဘၣ်ပ့ၤပၠးဒီးကိာ်ပူၤလီၤတဝဲ. ဒီးထွံၣ်သ့ၣ်တဖၣ်န့ၣ် မၤတၢ်နီၤ မၤသးဒ်သိးဝဲထဲးပုၢ်ထဲးပျီ ကဲထွံၣ်တကၠိၢ်ဘၣ်ကညီကၠိလီၤတဝဲ. တဘျီန့ၣ် ဖျိ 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 ဖျိနၤ ပှၤတလၢထီၣ်တဝီဒီး ဘၢၣ်စၢၤဖးယံၤလီၤန့ၣ်နီၤ, အိၣ်ဘှံးအိၣ်သါဖဲတနၤနီၤ မံတန့ၢ်လၢၤဘၣ် တဘျီန့ၣ်တဝဲ. တဂၤဂၤကွၢ်သးမ့ၢ်သးချံကဲဒိကအိၣ်န့ၣ်တဝဲ. ပှၤခဲန့ၣ်နၤ ဘၣ်ဃးလၢဖးဘီသိၣ်န့ၣ်နၤ ဖါတံၢ်ဘီသိၣ်န့ၣ် သံကွၢ်သံဒိးဝဲဖးချၢၣ်ဒ့န့ၣ်, ဒီးချၢၣ်ဒ့ဖျီ တဝီသးပှၢ်တၢ်ဖိခွါမး, ဒီးတဲဘၣ်နၤ, ပှၤတဘျီတဝီသးပှၢ်လၢတၢ်ကတီၢ်ထံးနၤ, ဒီပုၢ်ဘီသိၣ်ဧၢ, စုအ့ၣ်စိရၤမး ဒီးဘၣ်စံၣ်ပၠးအံၤ တဘျါထီၣ်ထီၣ်လီၤဘၣ်နၤ ဘၣ်စံၣ်ပၠးဒီး ဘၣ်တဲဒီးသ့ၣ်ဘၣ်တဲဒီးဝဲနၤ, အိးဒီးဖျီဆိနအိၣ်တ့ၢ်လံနၤ, အိၣ်တ့ၢ်ဝဲလဲၣ် ပျံၤတၢ်ဒိၣ်န့ၢ်ပှၤညီလံနၤ. ပှၤဖးဘီသိၣ်န့ၣ်နီၤ ကိးထီၣ်သးဒီး ပကတဲမးဝဲဖုမီၤကျိန့ၣ်တဝဲ, ကဲလဲၤကွၢ်ကွၢ်တဝီသးပှၢ်တဘျီဘိဖု မၤတဘၣ်ဘၣ်နီၤ, အပူၤကွံာ်လၢညါဒီး ဆိကမိၣ်ဆိကမးဒီမံၤတဂ့ၤတဝဲ. တဘျီလဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ, ဖုမီၤကျိန့ၣ် တဲဝဲကဲတဝီသးပှၢ်ကွၢ်ပၠးနစုတဘျီဘိတဝဲ. တဘျီန့ၣ်နီၤ ကွၢ်ပၠးတဝီသးပှၢ်စုန့ၣ် တၢ်ကျီဘၣ်ဒီးဃဲၤဧါ ဘၣ်ဒီးစၢဖၣ်ဃဲၤဒုးတဲဘၣ်အီၤတဲဝဲ, ပှၢ်ထူၣ်တဲာ်တခြီၣ်သးဒီး ကစၢ်န့ၣ် မဲာ်လီၤဝါနီၢ်လီၤဝါလၢာ်ပျီနီၤ, ထးခိၣ်ဘ့ၣ်လီၤဝါလၢာ်ပျီတဲဝဲ. တဘျီန့ၣ်ဖု အဝဲမိၢ်ကျိတဲထီၣ်ကဲ အဝဲတဝီသးပှၢ်နီၤ, သးစ့ၢ်ကီးပာ်ဒ့ၣ်ပာ်ကမၣ်နၤဘၣ်, နၤစ့ၢ်ကီးပာ်ဒ့ၣ်ပာ်ကမၣ်ယၤတဂ့ၤ. အဝဲန့ၣ်စုအံၤနီၤ အဝဲကဖးနးယၤ, သနာ်က့ဒီးနီၢ်တသီခံသီဒီး ကကိညၢ်လီၤကဘျါနၤလီၤ. အထူသ့ၣ်တဖၣ်အံၤ ကဘၣ်မၤဒ်လဲၣ်န့ၣ် သးမၤဘၣ်လီၤတဲဝဲ. တဘျီန့ၣ်နီၤ ဖုမိၢ်ကျိလီၤဘၣ်စ့ၢ်ဧိၤယံာ်မ့ၢ်လဲၤဖဲလဲၣ်တဲတဘၣ်ဒီး, ဟဲက့ၤကၠီသ့ၣ်လၢစှီၤနၤဧၢ ဒံးဒိလီၤပဲလီၤဖဲတဝီသးပှၢ်, အဝဲဒၣ်တၢ်စုပူၤလီၢ်န့ၣ် ဒီးရိးပၠးနၤ ထိၣ်ကဖၣ်သၣ်ကမဲာ်ပၠးဘံတ့ဝဲန့ၣ်, အိးထီၣ်တဂ့ၤနီၤ သၢသီ, သၢသီမ့ၢ်ပှဲၤအိးလီၤန့ၣ် ကိးတံၢ်ကတၢ်ပူၤလီၢ်နီၤ ကိညၢ်လီၤလီၤ. အဝဲကဘျါနၤလၢချ့, မၤလၢချ့လီၤ. ကဲကဲကဲ အဝဲအံၤန့ၣ်နီၤ အိၣ်ဘှံးအိၣ်သါက့ၤအီၤတဘၣ်နီတမံၤဘၣ်. ကဲကဲကဲ အဝဲနသူအိၣ်တ့ၢ်ဂ့ၤ သုသးစၢ်ဖိခံဂၤသၢဂၤန့ၣ်နီၤ ဖးဆီမံၤ, ကဲဖးချၢၣ်ဒ့ လဲၤအိၣ်ခိးတၢ်ဒူၣ်တၢ်မဲာ်ညါန့ၣ် မ့ၢ်ထံၣ်ပှၤဟဲထီၣ်န့ၣ် ဟးက့ၤလီၤစုၣ်ဒီးတဲကျီပှၤတဘျီဃီတဲဝဲ. တဘျီန့ၣ် ဖးဆီမံၤဒီးဖးချၢၣ်ဒ့တၢ်မၤအါလံ လဲၤခိးလူၢ်တၢ်မဲာ်ညါခံဂၤလီၤတဲဝဲ. အိၣ်ခိး အိၣ်ခိးနၤ ဖးဆီမံၤန့ၣ် ဂံၢ်ဂုာ်မၤခိၣ်ယံာ်လီၤ. ပှၤကဲထီၣ်သးဒ်လဲၣ် ကၠီပအိၣ်လၢပကတဲမးနီၤ ပကစၢ်တၢ်လီၢ်တၢ်ကျဲနၤ, ဘၣ်တၢ်မၤနၢၤအီၣ်ဃီၣ်ဝဲ ပှၤသူၣ်အ့န့သးအ့န့ရၤလဲၣ်နၤ. သူၣ်အ့န့သးအ့န့တဂ့ၤ နကွၢ် ယလိၤတၢ်သွံၣ်တၢ်သွံဘၣ်န့ၣ် ယသဲဃၢကၠီယလိၤတချုးဘၣ်နၤ. ပှၤယလဲၤထီၣ်ကျီထံနၤ ဖုဒံလီၤတဲာ်ခိၣ်သၣ်ဃံ, မိၢ်လိမိၢ်လိအိၣ်အံၤဒီး ဆိကမိၣ်သးအိၣ်ပှဲၤလီၤနီၤ ဘၣ်ဃးဘၣ်ဟဲထီၣ်တၢ်ကပၤန့ၣ်သူပာ်ဖုဒံ, အိၣ်အံၤပှၤသ့ၣ်တဖၣ်အံၤနၤဧၢ, တၢ်ကူတၢ်ကၤနၤ ကျိချံပှၤသၣ်ဂ့ၤမးတဲဝဲ. တဲတဘၣ်မးနၤ ကိးလီၤဝါတမ့ၢ်ဝဲလဲၣ် ကိးလီၤဝါတမ့ၢ်ဝဲပှၤသ့ၣ်တဖၣ်န့ၣ်. တဘျီန့ၣ်နၤ တဲတကိးတၢ်နံၤနူ နံၤနူ နံၤနူနီၤ, မ့ၢ်ဘၣ်တဲလၢဖုန့ၣ် တုၤလၢမုၢ်ဝါပံလံပံလံလီၤန့ၣ်နီၤ, ကွၢ်စူၤဂဲၤလၢအဝဲသ့ၣ်ကစၢ်တဝီန့ၣ် မၤသးတၢ်ခုၣ်ထီၣ်ကယီကယီဘၣ်ဒီးဝဲဒွဲၣ်မနၤက ဘၣ်ဃးလၢဟံၣ်ကိးဖျၢၣ်ဒံးဘၣ်ဒီးဝဲဒွဲၣ်ကိးဖျၢၣ်ဒံးလီၤမးနီၤ. ပှၢ်တဘျီန့ၣ်နီၤ ဖးဆီမံၤန့ၣ်နၤ လီၤကမၢကမၣ်ဒီးယံၤနၤ, တမ့ၢ်ဘၣ်အံၤနၤ တဝီသးပှၢ်တဝီနီၤ, ဖးကၠီဝါတဝီမးကဲထီၣ်သးဒ်အံၤဒုး ဘၣ်ဃးလၢဖုဃးတဝီဒုးဘၣ်ဒီး မ့ၣ်အူကဲထီၣ်လၢလံသု, ဒီးကကဲထီၣ်သးတနံၤဃီဃီဒီးဖးကၠီဝါတဝီသ့ၣ်န့ၣ်ဧါသု, ပုၢ်ဒ့ကၠီဆိကမိၣ်န့ၣ်, ဘၣ်ဒီးဒုးနတဲန့ၣ်ကမ့ၢ်ဒီးကၠီတဲဝဲ. ကဲကဲ လီၤတူၢ်လီၤဆီဒိၣ်နီတမံၤနီၤ ပကသုးထီၣ်က့ၤလၢထးလီၤတဲဝဲ. က့ၤထီၣ်နၤ ဃီဃာ်ဃီဃာ်နၤ ဒီးဘျီဖျံ လီၤတူၢ်လီၤဆီမံၤဧါဒီး, အပှၤလီၤတူၢ်လီၤဆီမံၤမံၤနီတမံၤဘၣ်ဖု, ကဲကဲကဲ ပကဖျီတဲဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ က့ၤထီၣ်ဝဲလၢတဝီကိၢ်ထီၣ်န့ၣ် ဒ်ယံာ်ဒ်ယံာ်ထီၣ်လီၤတဲဝဲ. တသီဒီးတမုၢ်ထူၣ်ကျဲလီၤန့ၣ်နီၤ အိၣ်ဒီးထံကျိဖိတဘိ, တဘျီန့ၣ်နီၤ စးထီၣ်သူၣ်လီၤန့ၢ်ဝဲအလီၢ်ကျဲလၢကစၢၢ်ကလိကဆိးန့ၣ်တဲဝဲ. တဘျီန့ၣ်နီၤ ဖဲးအီၣ်ဃုာ်ဖဲးအီၣ်သံၣ်ဒီး မၤအီၣ်မုၢ်မၤအီၣ်ဝဲ ကဘၣ်တ့ထီၣ်က့ၤတၢ်လီၢ်တၢ်ကျဲလၢအသီလဲလီၤနီၤ. ဘၣ်ဃးလၢဃုာ်သံၣ်တၢ်လီၢ်တၢ်ကျဲ ဘုတၢ်တံၢ်တၢ်ဘိတအိၣ်တ့ၢ်ဒီဒူၣ်လီၤတဲဝဲ. တဘျီန့ၣ်နၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ ဘၣ်တနံၣ်တဲဝဲဘၣ်လၢတၢ်စူၤခါတဲဝဲ. တၢ်စူၤခါဒ်န့ၣ်လီၤနၤ ဘၣ်ဃးလၢဖးချၢၣ်ဒ့တဂၤန့ၣ် အိၣ်ကၠိအိၣ်ကဲးတသ့ဘၣ်တဲဝဲ. တဘျီန့ၣ်တဲထီၣ်ဝဲဒၣ်ဘၣ်ဃးလၢပကတဲမးနီၤ ဖုမိၢ်ကျိန့ၣ်, ကဲဖုသးအိၣ်ယဲဒုး ဘၣ်သးတမုာ်လဲၣ်နၤ, မၤအီၣ်ညီဘုမၤအီၣ်ညီဟုတမုာ်လၢၤဘၣ်အံၤ, ကွၢ်ဖဲခိၣ်ကတိၤနါကနၢကလီၤဖဲလၤကီတီၤဘၣ်တတီၤဒ်, မ့ၢ်ကတိၤနိၣ်တၢ်မံၤလီၤနၤဖု မၤတဂ့ၤဖုလံ, အိၣ်ဒၣ်ဝဲလၢကစၢ်ကျီကစၢ်ကျဲန့ၣ် ခဲဒီးပန့ၢ်တၢ်လီၢ်လၢအသီဒံး, ပအိၣ်ဒီးပမၤအီၣ်ဒံးဝံၤလီၤ. အံၤဒီးဖုကဘၣ်ဟးယီၤဒီးကျိဖျၢၣ်အံၤ ဘၣ်မၢဝဲပှၤညီပံၤပိရၤမး ဒီးကဆီမဲခံစိၣ်အံၤတဲဝဲ. အဝဲန့ၣ်တဲန့ၣ်ဘၣ်လီၤယနၤ, ပှၤမၤသးဖုမိၢ်ကျိဒုးမၤပံၤပိရၤတမုာ်လၢၤဘၣ် ဒ်န့ၣ်မးနီၤ. ပှၤတၢ်န့ၣ်လဲၤအိၣ်တကိးဝဲတဝီသးပှၢ်ဒီး ဖါတံၢ်ဘီသိၣ်တဲဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ဧၢ ဖါတံၢ်ဘီသိၣ်, ဧၢ ဒီးဖျီပဒိၣ်အီၣ်ဝံၤလံနၤ, အပှၤအီၣ်ဝံၤတဘၣ်နၤဖါတံၢ်, တနံၣ်ညါသးမၤအီၣ်ဘုဘၣ်နီတမံၤလၢဘုတဂ့ၤဘၣ်နၤ. ပှၤတဲနၤတၢ်တမံၤဖါတံၢ်မ့ၢ်နဆိကမိၣ်ဘၣ်နၤဒီးယၤနၤ, ဒီးတဲကွၢ်ဘျးဖိမး နၤတဂၤအံၤ, ပာ်ဒ့ၣ်ပာ်ကမၣ်တံၢ်တမ့ၢ်ဝဲလဲၣ်, ပာ်ဒ့ၣ်ပာ်ကမၣ်နၤဝဲလဲၣ် တၢ်ပူၤဒီးပူၤဝံၤမၤတဘၣ်ဘၣ်နီၤ. ဖါတံၢ်အဲၣ်ဒိးတဲနၤဒ်အံၤ နဆိကမိၣ်ဝဲဒ်အံၤ မ့ၢ်ဘၣ်နနၢ်ဒုးခံဂၤလီၤ ပကဖီသးခံ, မ့မ့ၢ်သးပုၢ်ဒ့ဖါဆီမံၤဂၤဒုးသးကိးဒီးန့ၢ်လၢၤဘၣ်တဲဝဲ. တဲပျးဝဲယၤနၤ မတၤဒုးတၢ်ဂ့ၢ်တၢ်ကျိၤလဲၣ် ဖိဒိၣ်နၤတဂၤအံၤ, အပှၤဖါတံၢ်တဲသးဘၣ်နၢ်ဘၣ်နၢ်နၤ, ဒီးတၢ်စူၤဂၤဆၢကတီၢ်ခါအံၤ က့ၤကွၢ်ဝဲဒၣ်လၢသးတဝီတဘျးဝါ, သးတဝီတဘျးဝါဒီးမ့ၢ်ယ့ၤနီၤ ဘၣ်ဃးလၢအဝဲဒၣ် ဖါကၠီဝါတဝီဒီးမ့ၢ်ယ့ၤ, ကဲကၠီဝါနဆိကမိၣ်ဒ်လဲၣ်နၤ, အမ့ၢ်ဒီးယ့ၤနၤ အဝဲဒၣ်ခွါတဲန့ၣ်, ပှၤသးအဲၣ်ဒိးက့ၤကွၢ်စူၣ်ဝဲသးတဝီတၢ်လီၢ်တၢ်ကျဲတဘျးလီၤယ့ၤတဲဝဲ. ပှၤတဘျီန့ၣ် ပၢ်တဝီသးပှၢ်န့ၣ်ကွၢ်ဃီဘျးနၤ, မၤဃုာ်ဒီးတဂ့ၤ နမိၢ်ကၠိမးန့ၣ် တွံၢ်က့ၤတချုးလၢၤဘၣ် ဖိခွါ, အံၤနခွါဖါချၢၣ်ဒ့ ဒီးနတံၢ်ဖါဘီသိၣ်အံၤ အိၣ်ဒီးတၢ်သ့တၢ်ဘၣ်မူ မူနီၢ်နီၢ်လီၤ တမ့ၢ်ဘၣ်ဆ့မုၢ်ဆ့မုၢ်ဂီၤဒ်သိးနၤဘၣ်. အဝဲသ့ၣ်န့ၣ်ဒီသဒၢလီၤကစၢ်သးသ့တၢ်တၢ်လီၤ. အပှၤဘၣ်နီတမံၤဘၣ်ဖါတံၢ်, သးခွါသးကစၢ်န့ၣ် သးကတိၤစၢၤမၤစၢၤဖဲသ့သ့တဘၣ်နီတမံၤဘၣ်. ဘၣ်ဃးလၢအိၣ်ဒီးတၢ်အဲၣ်တၢ်ကွံလံ တၢ်ပာ်ဒ့ၣ်ပာ်ကမၣ်သးတအိၣ်လီၤဒီး, ပှၢ်ဖုဘီဖါတံၢ်ဘီသိၣ်န့ၣ် နံၤထီၣ်ကမိၣ်ကမိၣ်မုၢ်နီၤ, မံလီၤတဝီသးပှၢ်ဒီးယံၤ တဝီသးပှၢ် ဒိၣ်ထီၣ်လၢ ဖိသၣ်မဲာ်ညါန့ၣ် ဖိသၣ်ဘူးဒီးတဘူၣ်တၢ်မံၤလဲၣ်, ဘူၣ်န့ၣ်ဘူၣ်တဂ့ၤ စုတပၤတဘျါတဒိၣ်ဒံးဘၣ် ဒိၣ်ဖုတဝဲ ကဆီသ့ၣ်တဖၣ်ဘၣ်ဒီးကဲထီၣ်ပှၤကဆီလၢာ်လံ, တၢ်လီၢ်တၢ်ကျဲဒီးကဲပှၤတၢ်လီၢ်တၢ်ကျဲလၢာ်လံ, မၤတဘၣ်လီၤယဲဘၣ်, အိၣ်နၤအိၣ်ကၠိယါလီၤနီၤ မၤတဘၣ်လီၤဘၣ် သးဒုးသုမ့ၢ်လဲၤလဲၤ မ့ၢ်သးသးလဲၤလၢၤဘၣ်တဝဲ, တဘျီန့ၣ်နီၤ ဘၣ်ဃးလၢဖါချၢၣ်ဒ့န့ၣ်နီၤ က့ၤဟံးန့ၢ်ဝဲဒၣ်ဖုဒီတဘ့ၣ်တဝဲ, တဘျီန့ၣ်နီၤ ဘၣ်ဃးလၢ ဖါတံၢ်ဘီသိၣ်ကၠီဒီတဘ့ၣ်ယံၤနီၤ, တၢ်စူၤဂၤဒ်န့ၣ်နမၤတီၢ်ဖျိဘၣ်တဝဲ, ဘၣ်ဃးလၢ ဖုလဲၣ်နီၤ ဖါတံၢ်ဘီသိၣ်န့ၣ် ကၠီဒီး rifle တကိးတဝဲ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် သၢဂၤန့ၣ်နၤဧၢတဝဲ လၢ မုၢ်နၤခီနီၤ အီၣ်မ့ၤအီထံဝံၤတချုးပှၤမံဘၣ်န့ၣ်တဝဲ, လီၤမၢ်လီၤပှၤသၢဂၤတဝဲ, တဘျီန့ၣ်ဖျိလီၤ က့ၤလီၤတဝဲတဘျီန့ၣ်, က့ၤ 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 က့ၤနၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ မံတ့ၢ်လၢကျဲတနၤနီၤ, တုၤလၢမုၢ်ဆ့ၣ်ဝါလီၤန့ၣ် ဟးအီၣ်က့ၤသ့ၣ်သူဝၣ်သၣ်တၢ်ဒိးတၢ်လၢသံၣ်ဘီလီၤန့ၣ်, တုၤလၢပကတဲမးနီၤ တၢ်အၢၣ် ဒ်သိးတၢ်စူၤဂၤဒုးမုၢ်ဟါလီၤဆိလီၤဒ်န့ၣ်တဝဲ, က့ၤလီၤတုၤဖဲတဝီလီၤန့ၣ် ဘၣ်ဃးဝဲလဲၣ် ဃုာ်သံသ့ၣ်နၤ ပှၤဒွဲၣ်ဘုဒွဲၣ်ဟုနီၤ, ပှၤဒွဲၣ်ပကတဲမးဝဲသ့ၣ်ဟံၣ်ဃီန့ၣ် ဒီးတၢ်စူၤဂၤဒ်န့ၣ် ကဲထီၣ်က့ၤဝဲဒ်သိးပှၤဒွဲၣ်ဃုာ်န့ၣ်တဝဲ, ဟံၣ်ဃီသ့ၣ်တဖၣ်န့ၣ် အိၣ်တ့ၢ်က့ၤဝဲအကုာ်အကျီ ဒ်သိးဟံၣ်ထူၣ်အိၣ်တ့ၢ်ဝဲတပျၢ်ခံပျၢ်နီၤ မ့ၣ်အူအီၣ်တလၢာ်သ့ၣ်တဖၣ်န့ၣ် ကဲထီၣ်ဖးဆါလၢာ်လံ သ့ၣ်လူၤဝၣ်လၢ်ကျူသ့ၣ်တဖၣ်န့ၣ်တဝဲ လူၤစၢ်ကွၢ်ထီၣ်ဖဲတဝီဃၢၤ နုာ်လီၤတဝီတဘူၣ်ဘၣ်နီၤ ဘၣ်ယိၣ်လၢပှၤအိၣ်ခိးတၢ်တဝီဃၢၤဒီးတဲတဘၣ်ဒီး လူၤစၢ်ကွၢ်တၢ်တဖျၢၣ်ဖိနီၤ လီၤတူၢ်လီၤဆီလိာ်နီၤ မ့ၢ်ဘၣ်နီၤ ကဲ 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 ကလဲၤကွၢ်ကွၢ်လၢညါအဝဲသ့ၣ်ဆီလီၤကျိဖးဒိၣ်အလီၢ်န့ၣ်နီၤ လဲၤကွၢ်ကွၢ်တဘျီဖိတဝဲ တဘျီန့ၣ်က့ၤထီၣ်ယံလီၤ တဲဝဲနၤသၢဂၤန့ၣ်နၤ က့ၤ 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 မုၢ်ဟါသ့ၣ်ခဲဘၣ်နၤဧၢ ဒီးတၢ်စူၤယၤဘၣ် ဘၣ် ဘၣ် ဘၣ်နီၤ က့ၤထီၣ်အိၣ်ဘှံးအိၣ်သါဝဲလၢပကတဲမးနီၤ ကပၢ်ဆီလီၤကျိဖးဒိၣ်အလီၢ်တဝဲ ပှၢ်မၤသးအိၣ်ဒီးမီကၤက့မီကၤခီနီၤ ကပၢ်တအိၣ်လီၤဘၣ်တဝဲ ခဲန့ၣ် အဝဲသ့ၣ်နီၤ ဒါထီၣ်န့ၢ်ဝဲမီကၤက့မီကၤခီလီၤန့ၣ် ဟးဃုအီၣ်က့ၤဝဲတၢ်ဒိးတၢ်လၢ်လီၤန့ၣ် မံတ့ၢ်ဖဲတနၤတဝဲ တုၤလၢမုၢ်ဆ့ၣ်ဝါလီၤန့ၣ် လီၤဒၣ်လၢ ပကတဲမးနီၤ ဖးကၠီဝါတဝီနီၤဒီး လၢညါဝဲဖးချၢၣ်ဒံတဝီ ဖးချၢၣ်ဒံဒံပီးလီၢ်တဝီတဝဲ တဘျီန့ၣ်က့ၤ က့ၤ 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 က့ၤနၤ ထီၣ်ဝဲဒၣ်လၢတၢ်လူၢ်ပျိခိၣ်ကွၢ်လီၤဝဲန့ၣ် နဝံၣ်ဒီးပှၤဆီလီၤဝဲဘၣ်ဃးလၢ ပကတဲမးနီၤ တၢ်လီၢ်တၢ်ကျဲနီၤတဝဲ အိၣ်မ့ၢ်ကဆီတဝံသ့ၣ်နၤ တၢ်စူၤဂၤမ့ၢ်ဂ့ၤ တ့ထီၣ်နၤ ကပၢ်သ့ၣ်တဖၣ်တ့ထီၣ်ဟံၣ်ဒိၣ်ကျိၤသီလဲၤလဲၤတဝဲ အိၣ်ယပၢ်သုးသူဘၣ်နၤဧၢ ဆီလီၤဒီးဖိဒီးစခါဒီးတၢ်လီၢ်တၢ်ကျဲတဝဲ အပှၤကလိညါဒၣ်နၤ ဖါတံၢ် ဆီလီၤဒီးတၢ်အိၣ်တၢ်ဆိးလီၢ်နၤဧၢ ဒီးသုးဒီးသ့ၣ်ဒီးကျိဖးဒိၣ်ယၤထံးယၤတဘၣ်လဲၣ်နၤတဝဲ အပှၤတဲတဘၣ်လီၤဘၣ်နၤ ပကလီၤကွၢ်လၢတဝီလၢ်ကီဖျၢၣ်ဒီး ဒီးကွၢ်လၢနၤန့ၣ်ဖါတံၢ်တဝဲ အိၣ်ဘှံးအိၣ်သါကၠိနီၢ်နၤဖိသု မုၢ်ဟါလံဒီး ယိဒီးဖိဒိၣ်တဲန့ၣ် ဟးဃုဒ့ဝဲလၢအလီၢ်လၢလၢၢ်ကစိးလ့ကစိးဒီးယလီၤတဝဲ သၢဂၤန့ၣ်မံတ့ၢ်ဖဲနၤနီၤ တုၤလၢမုၢ်ဆ့ၣ်ဝါတဖျိလီၤ ပှၢ်ဘၣ်ဃးလၢ ပကတဲမးနီၤဖးကၠီဝါတဂၤဒ်နၤ တကၠီဝဲနၤဧၢ ခါအံၤတကျ့ၤညါတဲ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 နီၤ ဒ်သိးပှၤတၢ်ညၣ်ဂိၢ်ကထီၣ်ပှၤတၢ်ဂိၢ်သး ပှၤခါအံၤတကျ့ၤဒ်န့ၣ်တဝဲ အဖါတံၢ်ဧၢ မၤတပ့ၢ်လၢၤဘၣ်နီၤ တၢ်ဂိၢ်သးနၤဧၢ နသနာ်က့ဒီးနပုၢ်ကွၢ်သးတဘျီဖိနၤ ဒီးပုၢ်နၤယါလဲၣ် ဖိဒိၣ်ဖါတံၢ်နာ်က့သ့ၣ်လ့ၣ်ဒီး ဒ်လဲၣ်ဃီလဲၣ်တဲတဘၣ်ဝဲနၤ ခိၣ်တိကါလၢညါတၢ်ပံတၢ်ကျၢၤအိၣ်ယ့ၣ် တၢ်ပံတၢ်ကျၢၤဂၤမ့ၢ်ဟးဂီၤဒ်လဲၣ်ဃီလဲၣ်တဲတဘၣ်ဝဲ ပှၤကျီပယၤသးစုဒီးကဘၣ်ပုၢ်နၤလဲၣ်လီၤဘှံးလီၤတီၤနၤ ဟးနံၤဆူၣ်ယါ ဒိၣ်ထီၣ်သီဒီး အမၤတပ့ၢ်လၢၤဘၣ် တဘျီတဲဝဲကဲကဲကဲ အိၣ်ကိးဆိ အိၣ်ကိးဆိ ပှၢ်တၢ်ဂိၢ်တၢ်ဂိၢ်ရၤမးတဲဝဲ တဘျီန့ၣ်ဆ့ၣ်နီၤဒီးတၢ်စူၤဒိၣ်ထီၣ်နၤ ကဘၣ်ဟးအိၣ်ကဒုလၢသ့ၣ်ကဆိးဝၣ်ကဆိးဒ်နီၤတဲဝဲ ပှၢ်တဘျီန့ၣ်နီၤ ဖးချၢၣ်ဒ့တဲဝဲကဲကွၢ် ပၢၤထီၣ်သးသးကပၢၤထီၣ်နၤဒ်တဲဝဲ ဒီးတၢ်အံၤဒ်လဲၣ်ဃီလဲၣ် တၢ်ညၣ်ဂိၢ်ထီၣ်နၤဟီဒီး တၢ်ညၣ်ဂိၢ်ထီၣ်ခွါဧၢ သးလီၤဝါလၢာ်လံတဲဝဲ ကဲကဲကဲ ပၢၤထီၣ်ပၢၤထီၣ် ကဲဖါတံၢ် ကဲထီၣ်ဝဲလဲၣ် တၢ်ညၣ်ဂိၢ်ထီၣ်နၤ ဒီးတၢ်ညၣ်ဂိၢ်ထီၣ်နမၤဘၣ် ကဲကဲမ့ၢ်ယဲ ပိာ်ထီၣ်ဖါတံၢ်က့ၤနီၤ နပၢၤထီၣ်ဒ်တဲဝဲ တဘျီန့ၣ်နီၤ ဖးချၢၣ်ဒ့ဒီးပၢၤထီၣ်ဖးကၠီဝါနီၤ ခိၣ်တိကါလၢညါနၤ ကမၤသံလိာ်သးယလီၤ တဘျီညါမုာ်သးဂ့ၤမးတဲဝဲ ပၢၤလိာ်သးလီၤန့ၣ် ဖျိလီၤ တဲဝဲဖျိ ဖျိ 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 ဖျိနီၤ ကွၢ်ကၠူက့ၤဝဲဘၣ်ဃးလၢ ပကတဲမးနီၤ တဝီဖျၢၣ်န့ၣ်ဖျါလံတဲဝဲ ဘၣ်ဃးလၢဖုဃးတဝီန့ၣ် ဖုဃးတဝီန့ၣ် ကဲသးနီတမံၤဘၣ်စ့ၢ်တဲဝဲ ပှၢ်ဖုဃးတဝီန့ၣ် ကပာ်လံာ်လိၤခံဂၤသၢဂၤတတွဲ သၢဂၤလွံၢ်ဂၤတတွဲနီၤ တ့ထီၣ်ဒီးတၢ်လီၢ်တၢ်ကျဲနၤဧၢ ပှၢ်အိၣ်ဖှိၣ်ရိဖှိၣ်ဖဲန့ၣ် ဒီဟူၣ်ဒီထၢ ဘၣ်ဒီးပယီၤကပာ်ဖဲနီၤဒီးယံၤတဲဝဲ ဖုဃးတဂၤန့ၣ် ဘၣ်ဒီးမၤတၢ်သ့နီၤယံၤဒီးတဲဝဲနီၤ တၢ်သံတၢ်ဘၣ်အိၣ်ယၤမၤကဒံမၤကဒါနၤ တဲဝဲညီဝဲနၢ်လီၤဘျးလီၤယံၤလီၤတဲဝဲ ပှၢ်တဘျီန့ၣ်နီၤ ဖးချၢၣ်ဒ့တဲဝဲတမ့ၢ်ဘၣ်ဖါတံၢ်ဘီသိၣ် အဝဲဒုးဘၣ်သ့ၣ်သ့ၣ်ပှၤသ့ၣ်တဖၣ်ဒုးကွၢ်နီၣ်နၤတဘၣ်ဘၣ်နၤ အဝဲအံၤန့ၣ် နလဲၤကွၢ်လၢဖုဃးဟံၣ်ဒံး ဖုဃးန့ၣ်ဘၣ်ဒီးအီၣ်မုာ်လီၤတဲဝဲ အီၣ်မံလီၤယံၤ သးတၢ်ညၣ်ဂိၢ်ထီၣ်ယၤန့ၣ် က့ၤလီၤပုၢ်သးလၢဖုဃးဟံၣ်န့ၣ် အတဘၣ်နီတမံၤဘၣ်တဲဝဲ အီၣ်မံလီၤယံၤ ဖါတံၢ်ဘီၣ်သိၣ်တဲဝဲကဲ မ့မ့ၢ်သးသးလဲၤတဘူၣ်နီၤ ကွၢ်နီၣ်သးဘၣ်တဲဝဲ, သးကိၢ်ခီသုဖဲတဝီဃၢၤလီၤနီၤ, နသုမ့ၢ်အီၣ်ဘၣ်မ့ၤဖိထံဖိဒီး ဟဲထီၣ်ကၠီၤန့ၢ်ယၤက့ၤအီၤ, ပှၤရၢနဘၣ်ကလဲၤဃဲၣ်ဃဲၣ်လီၤတဲဝဲ, ဝံၤယၤဝံၤယၤ တ့လိာ်သးဘၣ်နၤဘၣ်နၤနီၤ ဘၣ်ဃးလၢဖးကၠီၤဝါတဂၤန့ၣ်နီၤ ပုၢ်ဖးကၠီၤဝါဝဲလဲၣ်ဒီး အဝဲဒၣ်ဖးချၢၣ်ဒ့န့ၣ် ပုၢ်ဒီးဖးကၠီၤဝါန့ၣ် ကျဲလီၤပုၢ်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 လီၤန့ၣ် ထံအဝဲဒၣ် ကပၢ်သူးသ့ၣ်မးထံအဝဲသ့ၣ်န့ၣ်နၤဧၢ, အိၣ်မးဃုဂၤနွံဂၤနၤဧၢ, ဆဲးထီၣ်ကျိခရါ ပှၤတဘျီန့ၣ်နၤဧၢ လၢကျါနီၤခဲန့ၣ် ပယီၤတဂၤတဲပှၤကညီဘၣ်မတူၢ်မတိၢ်ယဲတဲဝဲ, ဒီးဖျီၣ်သုဒၣ်အံၤ, ဒီးကလဲၤလၢသးပူၤဟံၣ်ယဲတဲဝဲ, ဒီးသုအိၣ်တဝီဖဲလဲၣ်, အိၣ်တဝီယံာ်မး အိၣ်တဝီလၢလးခီတပၤအီၤနၤ, တဝီကူၣ်ထီၣ်ဝဲနၤ, တဝီကူၣ်ထီၣ်တမ့ၢ်ဘၣ် တဝီလးခီ, ကဲနသ့ၣ်ညါမနုၤဂၤလဲၣ် နဖုန့ၣ်, ဖုဃာ်, အိ ဖုဃာ်, ကလီၤတံၢ်ဧါ, လီၤတံၢ်လီၤတံၢ် သးဖုဃာ်သးသ့ၣ်ညါတဲဝဲ, မ့ၢ်သ့ၣ်ညါန့ၣ် ကဲ တဘျီန့ၣ်နီၤ ပှၤတဂၤလဲၤဆှၢလၢဖုဃာ်ဟံၣ်န့ၣ်ဝဲ, ပှၤဖုဃာ်န့ၣ် တၢ်အူတၢ်ပီသရၣ်သ့ စဲးတၢ်ကနၤနၤဖုဃာ်တဲဝဲ, ပှၤတဘျီန့ၣ်က့ၤဝဲဘူးထီၣ် ဘူးထီၣ်ဘူးထီၣ်နီၤ ပယီၤတဲပှၤကညီဘၣ်မထူးမထါန့ၣ်နၤ, ဧၢ ဖုဃာ်ဧၢ, အံၤဖိသၣ်သ့ၣ်ညါယၤနၤ, ဖုဃာ်ကွၢ်ကဒံကွၢ်ကဒါနၤဧၢ, ပှၤဖုဃာ်န့ၣ်နၤ မၤသးခိၣ်နူာ်ဂ့ၤနီၤယ့ၤ အိ မ့ၢ်မ့ၢ်မ့ၢ် သးလံၤခွါလီၤ သးလံၤခွါလီၤ, နၤန့ၣ်ဖးကၠီၤဝါတမ့ၢ်ယၤနၤ, မ့ၢ်ဖုဧၢ မၤပ့ၢ်လၢၤဝဲ, ဒီးယလီၤ, တၢ်ညိၣ်ကိၢ်ထီၣ်ဝဲဖု, ခါအံၤတကျဲၤညါတၢ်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 နီၤ မဲာ်သၣ်လီၤဝါလီၤပျီၣ်တဝဲ, ကဲကဲကဲ မ့မ့ၢ်န့ၣ် ဟဲထီၣ်ဟဲထီၣ်ဖုဒဲး, တဘျီလီၤဆ့ၣ်နီၤ ကျီကျါကျီကျါနၤ, ခဲန့ၣ်ဖုဃာ်န့ၣ် ကွၢ်လီၤဝဲဒၣ်ပယီၤနၤနီၤ, အတဘၣ်နီတမံၤဘၣ်ဖုလံၤ အဝဲဒၣ်မ့ၢ်ဒၣ်ဖုလံၤလီၤနီၤ အိၣ်တဝီလၢလးခီန့ၣ်ဝဲ ပှၤတဘျီန့ၣ်နီၤ ခဲန့ၣ် ကူကလံၤကၤကလဲၤသးမူနီၢ်နီၢ်နၤ ပှၤမၤသးကိးညါကဲးဝဲနၤဧၢ, ပှၤတဘျီန့ၣ်နီၤ ဖုဃာ်န့ၣ်တဲဝဲကဲသီၣ်သဲတဂ့ၤအီၤ, အခါယကဲထီၣ်တဝီသးပှၢ်ဖဲတဝီဖျၢၣ်အံၤလံ, အံၤပှၤဒူဖိတဝီသ့ၣ်တဖၣ်န့ၣ် ဟးတၢ်ချၢမးတဘူၣ်အီၤနီၤ လဲၤဃုာ်လဲၤသံမးန့ၣ်, ပှၤဘၣ်လဲၤပိာ်ပၠးဝဲသ့ၣ်ခံန့ၣ် ပှၤတဒုးစံၣ်အဝဲသ့ၣ်နီတဂၤဘၣ်, လၢသုတဝီထးခီဖျၢၣ်ဘ့ၣ်တၢ်ကဲထီၣ်သးဒ်လဲၣ် ထံၣ်ပှၤဒူပှၤကညီနီတဂၤလၢၤဘၣ်နၤ, တဲဘၣ်ဝဲနၤဖုဃာ် မ့ၢ်ကဲထီၣ်သးဒီးထံၣ်ယၤတဘၣ်လီၤယံၢ်ဘၣ်နီၤ, ဖဲကျိဖးဒိၣ်လီၤဘံဘူစၢၤသၢဆၢကတီၢ်ဒီး ပှၤဒွဲၣ်ဟံၣ်ဒွဲၣ်ဃီလီၤပှၤ, လူၤကိးလီၤသးတချုးလီၤတဂၤ, ကနဲတဂၤကစၢ်သးသမူဘၣ်န့ၣ် ဖီပူၤလီၤဖုဃာ်, သးမူတဂၤမးန့ၣ် အကၠိမးန့ၣ် တွံၢ်ယချုးဘၣ်နၤ, အီၣ်မ့ၢ်ဧါ မ့ၢ်ဝဲယၤဖုဃာ်, အီၣ်မ့မ့ၢ်ဒ်န့ၣ်ဒုးဘၣ်ဒီးကမ့ၢ်ဒ်သိးတဲန့ၣ်, အိၣ်လၢပတဝီဒီး နတဝီဒီးဝဲဘူးဒီးပတဝီဒ်နီၤ ပှၤသ့ၣ်တဖၣ်အိၣ်လၢပတဝီ ကၠိလီၤကျိဖးဒိၣ်ဝဲသုတဝီဒ်နၤ, ဆိကမိၣ်သးဒီးကျိဖးဒိၣ်ဒီး စူၤကဲတၢ်စူၤထံလီၤဒုး တဝီလၢဟးဂီၤလၢသု, တမီၢ်န့ၣ် နနၤဖုဃာ်ဧၢ စံၣ်ပလဲၢ်သးန့ၣ်, ဂ့ၤလၢသးပၢ်ဒ်နီၤ, တဲထီၣ်ဆိ သးမူဂၤအိၣ်လီၢ်ခံမ့ၢ် သးပ့ၤနီၣ်မနုၤလဲၣ်တဲတဘၣ်ဘၣ် သးပၢ်န့ၣ်တဲအီၤက့ၤတဂ့ၤက့ၤတဂ့ၤ, က့ၤဒီးကျိဖးဒိၣ်လီၤဖဲန့ၣ်, ဒီးဝးဝးလီၤနၤဧၢ ဒီးကျိပအိၣ်ဒီးကျိဖးဒိၣ်ချံလီၤလီၤ ဟးဝးက့ၤလီၤသးတချုးလီၤနၤ အဝဲအိၣ်မ့ၢ်သ့အိၣ်မ့ၢ်သ့နီၤ, တဲမၤဖျါလီၤသုသးအါတဂ့ၤ အိၣ်ဖဲဖုဟံၣ်, အဝဲဖုကဲထီၣ်တဝီသးပှၢ်လံတဲဝဲ, ပှၤတဘျီန့ၣ်နီၤ တဝီသးပှၢ်နၤ ဖုဃာ် ဖုဃာ်နီၤ သးပှၢ်ဖးဒိၣ်လံတဲဝဲ, ပှၤမၤသးပှၤကညီလၢညါနီၤ သးပှၢ်နာ်က့သ့ၣ်နၤ, မၤသးတၢ်သ့တၢ်ဘၣ်အိၣ်န့ၣ် နကွၢ်ဆါလံကံဒီးယလီၤ တဘျီန့ၣ်နီၤ ဘၣ်ဃးလၢပယီၤန့ၣ်ဘၣ်ဒီး တီခိၣ်ရိၣ်မဲလၢကပၢ်ကျါဒီးတဲတဘၣ်အီၤတဲဝဲ, ဟဲဝဲဘူးဒီး ဘူးဒီး ဘူးဒီးနၤ, အဝဲအံၤ နတဝီသးပှၢ်ဖုဃာ်, ဖိသၣ်တဂၤအံၤ အဝဲအံၤဒီးကပၢ်ကမၤသံဝဲလီၤတဲဝဲ, ဒီးမၤသံလီၤယလဲၣ်ဒၣ်, ဖိသၣ်မၤကမၣ်မနုၤလီၤ, ဖိသၣ်တဂၤလဲၤဟုၣ်ကျိ လဲၤဟုၣ်ကျိဒီး အဝဲဒၣ်ကပၢ်ဂၤထံၣ်ချုးဝဲဖီချုးဝဲတဲဝဲကမၤသံဝဲလီၤ, မ့ၢ်မၤသံလီၤမၤယလီၤ ဒီးတဲဘၣ် တဲဝဲဒၣ်ကဘ့ၣ်လီၤဆ့ကူဆ့ကၤလီၤဒီးကကိးဝဲဘ့ၣ်တတိၤတတိၤတဲဝဲ, ကဆှၢဝဲဒီးအံသၣ်တဲဝဲ, အပှၤဖုဃာ်ကွၢ်ခိၣ်ကွၢ်နၢ်တယၤတဘၣ်နၤ, ဒီးတဲကမၤသံဝဲခဲလၢာ်နၤ, တမၤသံဝဲခဲဒံးဘၣ်, ဘၣ်သ့ၣ်သ့ၣ်ဒီးကမၤလံာ်ပ့ၤဝဲဒီးတဲတဘၣ်ဘၣ်ဒီး, အဝဲသးကဲပှၤပျဲလီၤယလီၤ အဲၣ်ဒိးတဲကျၢၤမးဒ်န့ၣ်တဲဝဲ, စိလီၤခိၣ်လီၤက့ၤလီၤတဲဝဲပှၤတဂၤန့ၣ် ဝံၤတဘျီန့ၣ်နီၤ ဘၣ်ဃးလၢပကတဲမးနီၤ ဖါချၢဒ့န့ၣ် နတုၤလၢနၢ်ဟူထီၣ်ဝဲဒ်န့ၣ်လီၤန့ၣ်, အပှၤကဲထီၣ်ဝဲနၤတၢ်တကွဲးဒုး, ဒီးဖဲလဲၣ်ဝဲဒၣ်ဖုဃာ်န့ၣ် ဒုးနဲၣ်ယၤတဘျီဝဲ ပှၤမၤသံဖိသၣ်န့ၣ် အလီၢ်ဖဲလဲၣ်နၤ, ပှၤမၤသံဖိသၣ်န့ၣ် အလီၢ်လၢ န့ၣ်တၢ်ကတီၢ်ထံးနီၤ နလဲၤဖဲန့ၣ် အိၣ်ဒီးအဝဲသ့ၣ်တ့ထီၣ်တၢ်လီၢ်တၢ်ကျဲသီထီၣ်န့ၣ်, တမ့ၢ်တၢ်တီၢ်တၢ်ကျဲလၢအလီၢ်လံၤတမးနီၤ, ဖဲသီထီၣ်န့ၣ်, ဘၣ်သ့ၣ်ဖိသၣ်န့ၣ် ပှၤက့ၤကိးဖဲလီၤတဲဝဲ အပှၤတဘျီန့ၣ်နီၤ ဘၣ်ဃးလၢဖါချၢဒ့န့ၣ်တဲဝဲ ကွၢ်ဃီၤဝဲဒၣ်ဘၣ်ဃးလၢ ပကတဲမးနီၤ ဖါကၠီၤဝါန့ၣ် ကဲခွါပိာ်အခံနၤ, အခွါဧၢ မၤဘူၣ်လီၤဝဲ မ့ၢ်သးဒုးသးကအိၣ်လိာ်အိၣ်ဃီၤဖဲဖုဃာ်အိၣ်လီၤ မၤတဘူၣ်လီၤဝဲတဲဝဲ, ကဲနမၤမ့ၢ်တဘူၣ်လီၤန့ၣ်, ကဲကလဲၤကွၢ်စုကွၢ်ဖိသၣ်တဘျီဝဲနီၤဖု, လဲၤကွၢ်တဂ့ၤ လဲၤကွၢ်တဂ့ၤ ပှၤကသ့ၣ်ညါနၤ, ပှၤသ့ၣ်အိၣ်ဒီးတၢ်သ့တၢ်ဘၣ်လီၤယလီၤ, ပယီၤသ့ၣ်တဖၣ်အိၣ်ခံဂၤသၢအိၣ်ဒီးတၢ်သ့တၢ်ဘၣ်လီၤယလီၤ, ဖုကလဲၤကွၢ်ကွၢ် မ့ၢ်ဝဲဖုဃာ်က့ၤတဲပၠးနၤတဲဝဲ ဖုဃာ်န့ၣ်နီၤ ဖဲသ့သ့န့ၣ် ဂုာ်ကျဲးစၢးလဲၤလိာ်ယလီၤ ဖျဲးကဒံဖျဲးကဒါတဲဝဲ, စံၣ်လီၤကိညီ ကိညီကိညီနီၤ လဲၤဃီၤဝဲလၢကပၢ်အိၣ်န့ၣ်တဲဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, တဘျီန့ၣ်နီၤ ပယီၤခံဂၤသၢဂၤကဲထီၣ်နၤ ကျီကျါကျီကျါနၤ, ဒီးဖျီတဝီသးပှၢ် နဟဲယွ့ဖိသၣ်ဂၤဒီး, ယွ့ဒ်ယွ့တမ့ၢ်ဘၣ် အီ တၢ်တဂၤယၤသုကမၤန့ၣ်, အဝဲဒီးလၢမုၢ်နၤခီဘၣ်နီၤ အဝဲသ့ၣ်အီသံးမူၤဒီး အဝဲသ့ၣ်ကမၤလံာ်ပံၤအီၤဒီးတဲတဘၣ်ဘၣ်. ပှၤခွံတလၢ်နၤ ဖိဒိၣ်သုတၢ်အံၤဒီး သုပၢဆူၣ်ပၢစိးတၢ်တဘၢဘၢ, တဲအါတဲပီတၢ်တဂ့ၤ က့ၤန့ၣ်က့ၤ, တဘၣ်ဆၢနၤဘၣ်နီၤ, အံၤ ကပၢ်ခိၣ်ဂၤမ့ၢ်ဟဲက့ၤကီးသးတဂ့ၤဘၣ်, ကဆိကမိၣ်ကမၣ်လၢပအိၣ်ဃူနသုဒီးတဝဲ, က့ၤက့ၤက့ၤန့ၣ် ကဟံးကၢ်ဃီန့ၣ်နၤ. ပှၤတဘျီန့ၣ်ဖုဃါန့ၣ် မဲာ်တမုာ်နွံနုာ်နီၤ ဟးက့ၤလီၤတဝဲ. ဖုဃါက့ၤကိညီ ကိညီ ကိညီနီၤ တဘျီန့ၣ်နီၤ ဟးက့ၤတဲကျၢၤဘၣ်ဝဲဒၣ်, ပကတဲမးနီၤ ဘၣ်ဃးလၢဖါချၢၣ်ဒ့တဝဲ. ဖုလံၤဧၢ, ဖိသၣ်တၢ်ကမၣ်တအိၣ်နီတမံၤနီၤ မ့ၢ်အဝဲသ့ၣ်ကွၢ်ဝဲလီၤအီၣ်လီၤအီဒ်လဲၣ်တဲတဘၣ်ဘၣ်နၤ, နလဲၤမၤစၢၤအီၤတဘျီဖိ, နအိၣ်တၢ်သ့တၢ်ဘၣ်လီၤ ဖုသ့ၣ်ညါနၤ. ပှၤဖုမ့ၢ်က့ၤဒီး အဝဲကသ့ၣ်ကစးအီၣ်တၢ်ဖံးတၢ်မၤစံးလီၤ. ခဲမနၤကမၣ် ဘၣ်သ့ၣ်သ့ၣ်န့ၣ် နလဲၤဂုၤသးသမူမဲာ်ချံန့ၣ် ကချုးဒံးတဝဲ. ကဲ မ့မ့ၢ်ဒ်န့ၣ်ဒီး ခဲမနၤဒီး သးကလဲၤတဝဲ. တဘျီန့ၣ်အိၣ်ဟါမုၢ် ဘၣ်ကိၢ်ဘၣ်ဂီၤနီၤ ဖါချၢၣ်ဒ့ဂၤနၤ, တုၤလၢမုၢ်နၤတၢ်အုးလီၤ ဖါချၢၣ်ဒ့နၤ ဆှီလီၤဒီးဃဲၤတဘ့ၣ်ဃဲၤနီၤ တရံးတၢ်လၢတဝီကတီၢ်ထံးတဘိတယံၤတဝဲ. မၤဝဲသ့သ့ဘၣ်ဘၣ်ဒီးယ့ၢ်လီၤနီၤ ဒ်သိးပှၤတသ့ၣ်ညါဘၣ်အဂီၢ်န့ၣ်တဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ. ဝ့ၢ်ဖိသၣ်န့ၣ် ပှၤတီၢ်ကဲကျီၢ်န့ၣ် သီၣ်မးပအိၣ်ပၢ် ပအိၣ်ပၢ်ကိးမးအုအုနီၤ, လူၤကွၢ်တရံးဝဲကဒံကဒါလီၤန့ၣ်တဝဲ. ဒီးကပၢ်သုးခိၣ်တဂၤဒီးပယီၤခံဂၤနီၤ, ပှၤဘူးပၠးဒီးသံးန့ၣ်နီၤ ပှၤလဲၤကၠီန့ၢ်အီၤဒီးသံးန့ၣ်နၤ ပှၤဒီးဒဲပၠးပှၤမဲာ်သၣ်ဒီးယီၢ်တ့ၢ်ယီၤညီနၤ. နံၤကနဲနံၤမးန့ၣ် ပှၤလဲၤဒုးအီၣ်ခီလီသံးလီၤတဝဲ. တဘျီန့ၣ်နီၤ ဖါချၢၣ်ဒ့န့ၣ် ထုးထီၣ်ဝဲဒီဖးထီဘုလၢ်ဘံၣ်လၢယီၢ်ဒ့လိၤန့ၣ်ဃဲနီၤ, ကွၢ်ဝဲဝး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 နီၤ ပျဲၢ်သ့ၣ်တဖၣ်အိၣ်လၢကစၢ်လီၢ်ကစၢ်ကျဲတဂၤဂၤလီၤနီၤ တကနၣ်ဃုာ်ဝဲသ့ၣ်ဘၣ်တဝဲ. ဘူးထီၣ်ဘူးထီၣ်ကသံၣ်ပ့ၢ်နီၣ်ဖြါ ဖြါဖြါဖြါနီၤ, မိၢ်မှံနီၣ်လံဧါ မိၢ်မှံနီၣ်လံန့ၣ် တဘျီန့ၣ်ဝးလီၤကျီလံနၤဧၢ, မ့ၢ်ကပၢ် မ့ၢ်ပယီၤခံဂၤန့ၣ် အတဲတဘၣ်ဘၣ်တဝဲ. တဘျီန့ၣ်နၤဧၢ ဃိသၣ်ဃံလီၤတဲာ်ဝဲန့ၣ် သံၣ်ခါဖီနၤ, ကျီတဖျၢၣ်နၤဧၢ ကျီတဲာ်ဝဲပုၢ်ဒ့အပျံၤန့ၣ် ဆါ, ပုၢ်ဒ့ ပှၤထီၣ်ကၠီခံနၤ, လၢပှၤထီၣ်ကၠီခံလီၢ်ခံန့ၣ် ကျိပာ်အိၣ်ထီၣ်တယ့ၢ်လီၤနၤ, တဘျီဒုးစံၣ်လၢထးခီဒုးချုးလၢၤဘၣ်တဝဲ, လီၤဒၣ်လၢခီတပၤလီၤနၤ. တဘျီန့ၣ်နၤ အုအါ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 နၤ ဝဲဝဲလိၤညါန့ၣ်, တၢ်လၢကျီကျါဒုးကိးပသူဝဲတကိးသ့ၣ်တဖၣ်နီၤ ဟ့ၣ်လူၤမဲာ်ချံ လူၤမဲာ်ချံ, ပှၤတဂၤန့ၣ်လီၤနီၤ ဟဲကျီသံပှၤပှၤန့ၣ်တဝဲ. ပှၤဖိသၣ်နာ်က့သ့ၣ်န့ၣ် အစုန့ၣ်နီၤ မၤသးဝဲကျီတဲာ်ပျံၤညါလီၤ တဃဲၣ်လီၤဘၣ်ပျံၤတဘၣ်နၤ စံၣ်ဒီးစုခံဘၣ်န့ၣ် ပှၤတၢ်ခွံတပှၢ်တၢၢ်န့ၣ် ထဲကူလီၤလိၤမတၤလီၤလိၤပျီတဝဲ ကွၢ်ထဲကူချုးလၢၤဘၣ်. ပှၤတဘျီန့ၣ်နီၤ ဖါချၢၣ်ဒ့န့ၣ် တဲထီၣ်ဝဲပုၢ်ဒ့ ပိာ်အံၤခံမဲာ်ဘုးနီၤ ပိာ်အံၤခံမဲာ်ဘုးနီၤ စံၣ်မ့ၢ်ချ့ စံၣ်မ့ၢ်ချ့ မၤချ့သးစဲးဖိလဲၣ်. ဂုၤသးသမူတပှၢ်တၢၢ်န့ၣ် ပှၤလူၤတရီကဒံတရီကဒါနၤ ကျိပိၢ်ဝၣ်ပိၢ်နီၤ ဖိသၣ်န့ၣ် ကျိပိၢ်ဝၣ်ပိၢ်သ့ၣ်ပှၤတၢ်ဘူၣ်တၢ်ကၢ်ဂ့ၤနၤ, တဘၣ်ဒီးကျိချံပှၤသၣ်နီတဖျၢၣ်ဒီးယိၣ်ဘၣ်တဝဲ. ဖါချၢၣ်ဒ့ကဲအံၤတပှၢ်တၢၢ်န့ၣ် မ့ၢ်တုၤဖဲလဲၣ်တုၤဖဲလီၤဒုးတဲတဘၣ်လီၤဘၣ်တဝဲ. တဘျီန့ၣ်ကွၢ်လီၢ်ခံတၢ်မၤဘှ့ၣ်ယုာ် ဒီးပုၢ်ဒ့ဂၤထံၣ်လီၤကလီၤ. ပှၤတဘျီန့ၣ်နၤ အိၣ်ဝဲလၢသ့ၣ်ဖးဒိၣ်ချၢဃဲနီၤ, ကွၢ်ဟုၣ်က့ၤဝဲပှၤကညီန့ၣ် တထံၣ်ပှၤကညီပၢၢ်ထီၣ်နီတဂၤလၢၤဘၣ်တဝဲ. တဘျီန့ၣ်ပုၢ်ဒ့န့ၣ် ပၢၢ်ထီၣ်လံ ဃီဃာ် ဃီဃာ်တဝဲ. ဒီးဘျီဒ် အ့ကၠီ ကိးတဲာ်ကပျံၤဒ်ပှၢ်မၤပ့ၢ်လီၤတဝဲ. ပှၤတဘျီန့ၣ်ဒၣ် ကိးတဲာ်ဝဲပျံၤလီၤန့ၣ် ဖီညါဆ့ကၤနၤ, တဘျီန့ၣ်ဆ့ကၤတအိၣ်လိၤလၢၤဘၣ် ဆ့ကၤကဲထီၣ်ထဲကူလီၤပျီတဝဲ. ကဲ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  သုးယံၤနီၢ်သးတကုာ်ဖိ သုးယံၤသးတကုာ်ဖိတဝဲ. သုးယံၤလီၤန့ၣ် မံဖဲလဲၣ်ဖဲလီၤတဲတဘၣ်ဘၣ် တၢ်မုၢ်နၤနာ်က့ယါနီၤ, တၢ်လီၤလၢကွၢ်ပူၤ မ့ၢ်တုၤဖဲလဲၣ်တုၤဖဲလီၤတဲတဘၣ်ဘၣ်တဝဲ. တဘျီန့ၣ် လီၤဘှံးလီၤတီၤထီၣ်က့ၤနီၤ အိၣ်ဒီးတၢ်ဖံးတၢ်ကျၢၤနာ်က့နၤ ဆဲးလီၤဝဲဒီးန့ၣ်ဃဲ, ကဲသီသဲတဂ့ၤအီၤ ပကမံဝဲကွၢ်ပူၤတီၤလီၤတဝဲ. ဒီပုၢ်ဝဲၢ်ခံဂၤန့ၣ် မံတန့ၢ်ဘၣ်နီၤ. တဘျီန့ၣ် ဖါချၢၣ်ဒ့နီၤ သံကွၢ်သံဒီးဝဲနၤ, ကဲပုၢ်ဒ့ ပှၤသ့ၣ်တဖၣ်န့ၣ်နၤ မ့ၢ်ကမၤသံညီနၤဒီးကအီၣ်ညီနညၣ်ဒီး မ့ၢ်တၢ်ကဲထီၣ်သးဒ်လဲၣ်နၤ. ဒီးတဲဘၣ်နၤ မၢသးဒီး မၢသးလဲၤဖီန့ၢ်အတၢ်ဟီ မ့ၢ်ဘီးသ့ၣ်မုၢ်ဟီတဲဘၣ်ဘၣ်. ဆိကမိၣ်သးကျိတခိၣ်ဒီး သးကဖီၣ်ကၠီၤလိာ်ကွဲကပညိၣ်ကွၢ်ထံၣ်ဒီး ထံၣ်သးဒီးဟံးန့ၢ်သးတၢ်ကမၣ်ဖဲန့ၣ် လဲၤဖီန့ၢ်မ့ၢ်ကိးနံၤဒဲးကိးနံၤဒဲး တမၤသးတၢ်နီတမံၤတဝဲ. ကွၢ်လီၤသးန့ၣ် တဲသကိးတၢ်သကိးသ့ၣ်တဖၣ်န့ၣ် နီၣ်ထံလီၤနၢ်ထံလီၤနီၤ ပၠးစုပၠးခီၣ်တဲမတၤဒုးကျိၤလဲၣ် နၢ်တပၢၢ်ဒီးယိၣ်ဘၣ်ကၠီတဝဲ. နာ်က့ဒီးကဲထီၣ်သးစးထီၣ်ဖဲန့ၣ်တဝဲ. ပှၤသ့ၣ်တဖၣ်န့ၣ် ဘၣ်ဒီးလီၤဒိတၢ်အီၣ် ဒီးတဲတဘၣ်နီၤ တုၤလၢကဘၣ်ဟးအီၣ်ကြီပှၤကယူၤပှၤကညီယါထံယါတဘၣ်လီၤယိၣ်ဘၣ်. ကဲအဝဲနပူၤဖျဲးလံ နတၢ်ဘူၣ်တၢ်ကါဂ့ၤ နတၢ်ဘူၣ်တၢ်ကါအိၣ်လၢနလီၤဘၣ်သံတဘၣ်. ပိာ်ကၠီခံအီၤ ဘၣ်တၢ်ကိးနမံၤမတၤဂၤလဲၣ် ပုၢ်ဒ့တဝဲ. ဘၣ်ကိးသးလၢဖးဖံးဟံၣ် ဖးဖံးဟံၣ်တဝဲ. အိ ဖးဖံးဟံၣ်ဧါ သးပုၢ်ဒ့အိၣ်တဂၤယ့ၣ် မုာ်ဒီးသးဂ့ၤမး အိၣ်ဝဲတဝီယံၤမး အဝဲပဟဲလီၤတၢ်အံၤဒီး ဟဲလီၤဃုသ့ၣ်ညါတၢ်ဂ့ၢ်တၢ်ကျိၤလီၤ မၤတဘၣ်နီတမံၤဒီးယိၣ်ဘၣ်အံၤ. သးပုၢ်ဒ့န့ၣ် ဘၣ်တၢ်ကိးမံၤလၢဖးဆီမံၤ ဖးဆီမံၤနီၤ. ဟါ ဖးဆီမံၤဧါ, ဖးဆီမံၤအိၣ်လၢတဝီခိၣ်ထီၣ်ဖျၢၣ်န့ၣ်မ့ၢ်ယါကၠီ ဟဲဝဲခးလီၤကျိဖးဒိၣ်တဝီဖျၢၣ်န့ၣ်, တဝီဖျၢၣ်န့ၣ် ပုၢ်ဒ့တဝဲ. တဝီဖျၢၣ်ဒုးသးသ့ၣ်ညါဝဲယၤနၤ ကၠီတဝဲဖးဆီမံၤ. အိ မ့ၢ်ယံၤဒုး နသ့ၣ်ညါသးဖးဆီမံၤယါဒုး နီၢ်တစ့ၢ်ကီးစ့ၢ်ကီးဒီးက့ၤထီၣ်လီၤတဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ပှဲၤနၣ်ရံၣ်ပှဲၤနၣ်ဖီန့ၣ် စံးယံာ်စံးမီၢ်ဒီးဒုးတဲတဘၣ်အီၤန့ၣ်ဝဲ, တီၢ်လီၤဒီးမံကမၣ်သးန့ၣ်လီၤနီၤ. တဘျီန့ၣ်တုၤလၢမုၢ်ဆ့ၣ်ဝီဘျီန့ၣ် နၢ်ဟူသံလၢအူဝါလၢအူသီၣ်လံတဝဲ, ဃီဃာ် ဃီဃာ် ဃီဃာ်တဝဲ, နၢ်ဟူသံလၢအူဝါလၢအူသီၣ်ဃီဃာ်ဃီဘျီန့ၣ် တဲဝဲဒၣ် ကွၢ်ထီၣ်ကဒါလၢ တၢ်ဆၢခိၣ်နီၤ ဖဲအဝဲသ့ၣ်ပနၢ်ကစံၣ်ဝဲတဝီဘျီန့ၣ်တဝဲ, အိၣ်ယပၢ်သူပာ်လၢဧၢ အိၣ်ဘၣ်ဂၤ 10 20 တဝဲ, ဟဲပကၠီၤထီၣ်ဒီးယလီၤတဝဲ ကိးညီကိးညီနီၤ, လူၤပိာ်ဝဲဝဲသ့ၣ်ခီၣ်လီၢ်ဘၣ်ဒီး, ပှၤတဘျီန့ၣ်နၤ ဖုဒံ ဖုဒံ ဖုဒံ, ဖုဒံဂၤကွၢ်ဒံးဘၣ်ဃးဝဲ ဂုၢ်သီဘျိၣ်တဘိတဝဲ, ဂုၢ်သီဘျိၣ်တဘိန့ၣ် ဘၣ်ဒီးတၢ်ကအံၣ်အီၤလၢမနၤကလဲာ်ဒီးတဲတဘၣ်အီၤဒီး မံဒၣ်န့ၣ် ဘၣ်လၢဂုၢ်သီမံလီၢ်နီၤ တဲတဘၣ်အီၤဒီး, ဖုဒံဂၤန့ၣ်ဘၣ်ဃးဘၣ် မဲာ်တကွီၤထီၣ်သူ ဒ်သိးပကတဲမးနီၤ, နီၢ်တဘှဲလီၤ နၢ်တဘှဲလီၤ တဲဝဲထီၣ်ဆူၣ်တကဲလံဒီး, ကွၢ်က့ၤဝဲလၢခီၣ်န့ၣ် ဂုၢ်သီမဲလီၢ်ခံဆူန့ၣ်တဝဲ, ဟဲမံဒၣ်ဘၣ်လၢဂုၢ်သီတဘိမံလီၢ်မုၢ်, အဝဲခွံတလါဆိကမိၣ်သးဒီးမၤစၢၤအီၤဒီးအပူၤဖျဲးလံဒီး, လဲၤသံလီၤလၢဂုၢ်သီဘိန့ၣ်နၤ, ပှၤတဘျီန့ၣ်ကတီၢ်ဂုၢ်သီဘိန့ၣ်ဒီး တီၢ်တဘူးဒီးယဘၣ်နီၤ ဘၣ်ယိၣ်လၢကပၢ်ဟဲလူၤအီၤလီၤဒီးကသ့ၣ်ညါလီၤတဝဲ, တဘျီန့ၣ်နၤ သုးယံၤထီၣ်သးဒီးပှၤသံဂၤန့ၣ်နီၤ ဖိသၣ်ဖးဖံဂၤန့ၣ်ဝဲ, သုးယံၤထီၣ်သးနၤဧၢ သုးယံၤထီၣ် သုးယံၤထီၣ် သုးယံၤထီၣ်န့ၣ် တဘျီန့ၣ်နၤ ခိးလံတဝဲချ့မး ညိယါန့ၣ် သံပူၤပှၢ်ပူၤန့ၣ်နၤဧၢ မ့ၢ်တုၤဝဲလဲၤတုၤဖဲလီၤဒုးတဲတဘၣ်လီၤဘၣ်တဝဲ မုၢ်နၤကီးဒၣ်မၤဟးကကွၢ်နီတဘၣ်လီၤဒီး, လၢလီၢ်ခံန့ၣ်နီၤ အဝဲကျိပူၤထီၣ်တဝဲ, ကျိပူၤထီၣ်န့ၣ်နီၤ ဘၣ်ဒီးကခး တၢ်န့ၣ်သံလံဆိကမိၣ်တသံဘၣ် မံကမၣ်သးကခးသံဝဲဖးဖံဂၤန့ၣ်သုဒၣ်, တဘျီန့ၣ်နီၤ ဘၣ်ဃးလၢဖါချၢၣ်ဒ့န့ၣ် ထီၣ်ဝဲဒၣ်လၢတၢ်လူၢ်ပျိၢ်န့ၣ်နီၤ တဘျီန့ၣ်နၤ ဆ့ၣ်နီၤအိၣ်ဘိသးဝဲဃဲ ကွၢ်ကၠိဒီးပှၤလဲၤလဲၤတလၢမဲာ်တဝဲ, ကွၢ်ဒၣ်လၢမုၢ်ထီၣ်တပၤဒီးတလၢမဲာ်ပှၤလဲၤလဲၤ, တုၤဒၣ်လၢသံဘီမုၢ်ပှၢ်ဒိၣ်ပူၤလံမုၢ်, ဒီးပှၤတဝီကိးဖျၢၣ်ဖျၢၣ်ဒီးတၢ်အံၤခွံတလၢ်မးယီၤလီၤယီၤလီၤနၤ, အိၣ်ဘှံးအိၣ်သါလီၤန့ၣ် လီၤဝဲတၢ်လူၢ်လီၤ, တဘျီန့ၣ်လီၤ လီၤ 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 လီၤလီၤန့ၣ် နကွၢ်ဝဲခိၣ်ကတိၤနါကနၢလီၤ ဟးအီသံးသူဝါသၣ်တဝဲ တသီဘၣ်တသီ, တသီဘၣ်တသီလီၤန့ၣ်နီၤ တိလၢထံကျိဖးဒိၣ်တဘိနၤ, တိလၢထံကျိဖးဒိၣ်တဘိနီၤ ကွၢ်ကဒံကွၢ်ကဒါနၤဧၢ ထံၣ်လၢပှၤနီၢ်ကဆီတဂၤတဝဲ, ပှၤနီၢ်ကဆီတဂၤဒၣ် တွံၢ်ဘၣ်ဒီးသ့ၣ်ပဟံၣ်ဃ့တကုာ်ဖးဒိၣ်ညါတဝဲ, အီၣ်ယၤမီၤကိကျိခုၣ်လံလူတဝဲ တဘျီန့ၣ်နီၤ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ကွၢ်ဝဲမူမူနီၢ်နီၢ်န့ၣ် ပှၤသ့ၣ်တဖၣ်ကလီၤကလီၤ, အါတက့ၢ်လၢဆူၣ်ထီၣ်ခိၣ်သၣ်ဂံၢ်ဆူၣ်တဘိတဘိတဘိတဝဲ, ကးဝဲဒၣ်ဆ့ပျိနီၤ ဒ်သိးအဝဲသ့ၣ် လၢထးတဝီဖျၢၣ်ယလီၤ သနာ်က့ဆူၣ်ထီၣ်ခိၣ်သၣ်ဂံၢ်တဘိတဘိတဝဲ, အုၣ်ဒီးပှၤကညီအိၣ်လၢဖျိးဝဲမူနၤ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ဧၢ ဖါတံၢ်ကဆီကစၢ်နၤ ဧၢ ဖါတံၢ်ကဆီကစၢ်နၤ, ဒီးမ့ၢ်လီၤဖိဒိၣ်, အါယၤလဲၣ်, ဒီးယလီၤဒၣ်အံၤ ဆ့ကူၣ်ဆ့ကၤထဲကူၣ်ညါဒီးဃဲၤဒီးဒီတၢ်ယကလီၤ, အပှၤဖါတံၢ်ဧၢ အဝဲဒီးလိၣ်တၢ်မၤစၢၤတမံၤနၤ, ဒီးအိၣ်ခိးအိၣ်ခိးဖဲန့ၣ်, ပှၤတဘျီန့ၣ်နၤ အဝဲ မၤထီၣ်ဒီးကွဲကၠီၤန့ၣ်နီၤ မၤကဒံမၤကဒါဒီးကဆီန့ၣ် ပတုာ်လီၤယလီၤတဝဲ, ကံၣ်လီၤဝဲဃဲနီၤ, ဝံၤထီၣ်ဒီး ပကတဲမးနီၤ တီပျိတခိၣ်ဒီးက့တဝဲ, ဟဲဘူးထီၣ် ဘူးထီၣ် ဘူးထီၣ်ဒီး, ဒီးဖျီၣ်တဲကညီဘၣ်ကနၤမုၢ်နၤ, တဲကညီဘၣ်ဝဲဖါတံၢ်လၢညါလၢာ်လံနၤ, ဒီးတၢ်ကဲထီၣ်သးဒ်လဲၣ်ဒၣ်အံၤ ကိၢ်ကိၢ်ဂီၤဂီၤနၤဧၢ ဒီးဃဲၤဒီးကွၢ်, တဲပျးဝဲနီၤ တၢ်ကဲထီၣ်သးဒ်န့ၣ်ဒ်န့ၣ်ဒ်န့ၣ်တဝဲ, အိ တၢ်ကဲထီၣ်သးဒ်န့ၣ်ဧါ တၢ်ကဲထီၣ်သးဒ်န့ၣ်ဒီး လဲၤအိၣ်လၢပတဝီယါတဝဲ, တဝီကဘၣ်က့ၤအိၣ်တစဲးဖိဒီး, အိ တၢ်ဘျုးလီၤဖါတံၢ်တဝဲ တဘျီန့ၣ်နၤ ပိာ်ထီၣ်ဝဲကဆီကွၢ်ခံန့ၣ်တဝဲ, ပှၤကညီလီၤယလီၤနၤ ပိာ်ထီၣ်လီၤက့ၤတဝဲ, က့ၤလီၤ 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 ပှၤ မၤသးဟးလီၤဝံၤလီၤတီၤဒီးယတဝဲ ဘၢၣ်စၢၤဖးယံၤတဝဲ, တလၢထီၣ်က့ၤထံကျိဖးဒိၣ်တဘိန့ၣ် လီၢ်ခံဝံၤလီၢ်ခံလီၤန့ၣ် ကွၢ်ကၠိတဝီဖျါတဝဲ, တဝီဖျါန့ၣ် ဟံၣ်ခိၣ်ဖဲဖျၢၣ် 20 ဘျဲၣ်ဘျဲၣ်လီၤတဝဲ, ပှၤခိၣ်ဘိဖိနၤဧၢ တဂၤ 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 တဂၤနီၤ ပှၤ ဒိၣ်ပိာ်ခွါတဂၤစ့တံၢ်နၤ ဆူၣ်ထီၣ်ခိၣ်သၣ်ဂံၢ်ဆူၣ်တဘိတဘိတဝဲ, ပှၤဖးချၢၣ်ဒ့န့ၣ်လဲၤလီၤဝဲဖဲန့ၣ်နီၤ ပှၤမုၣ်ကနီၤဖိသၣ်ခွါနၤဧၢ ဒိၣ်တၢ်ညၣ်ဘီၣ်ဘီၣ်တဂၤဂ့ၤမးတဝဲ, ဆ့ၣ်နီၤတဲတၢ်တဖှဲး တဖှဲးတဖှဲးနီၤ, လၢခွဲးလုၢ်ဒီးအိၣ်လၢထါတၢ်တအိၣ်တဝဲ, လဲၤလီၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် တဘျီန့ၣ်နၤ ကၢတံၢ်ဝဲကဆီနီၤ ဃဲလီၤဝဲသ့ၣ်မတၤဝံၤလီၤန့ၣ်, ကဲ ပကလဲၤလၢတဝီခိၣ်ဟံၣ်တဝဲ, တဘျီန့ၣ်နၤ ထိၣ်လီၤခိၣ်ဖဲတဝီခိၣ်ဟံၣ်နီၤ လဲၤဝဲဘူးထီၣ် ဘူးထီၣ်နၤ, ဧၢ ဒိၣ်ဖု ဧၢ ဒိၣ်ဖုနၤ, ဧၢ ဒီးဘၣ်လီၤဒိၣ်ဖုတဝဲ, အပှၤလၢတိၢ်နီၣ်ဒီးပှၤကညီတမှံၤဟးဖျိးတဂၤအံၤ နၤ သနာ်က့ဒီးအဲၣ်ဒိးဒုးသ့ၣ်ညါနၤ, သနာ်က့ဒီးလိၣ်တၢ်မၤစၢၤယၤတဲတဘၣ်ဘၣ်နီၤ, မ့ၢ်အိၣ်တဝီဖဲလဲၣ်ဖဲလဲၣ်သံကွၢ်သံဒိးဝဲလီၤတံၢ်လီၤဆဲးဒံးဘၣ်တဝဲ, အိ သံလီၤသံလီၤဒိၣ်ဖု တၢ်ကီတၢ်ခဲအိၣ်ဝဲလဲၣ်, ကဲကဲကဲ ဖိဒိၣ်လံ ဟဲထီၣ်ဟဲထီၣ်တဝဲ, လဲၤထီၣ်ဆ့ၣ်နီၤဖဲန့ၣ်ဃဲတဝဲ ပှၤအိၣ်ဒီးတနၢ်သ့ၣ်က့ၣ်ကရီဖျၢၣ်တဝဲ လီၢ်လံၤဖီဃာ်လၢာ်လံ, ပှၢ်ဒ်ဝဲသီၣ်မုာ်မးနီၤ, အီၣ်ဝဲဒီးမိၤကျိန့ၣ် ခုၣ်လံလူလီၤယဲလီၤတဝဲ ကဲ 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 သးအိၣ်ဝဲဒ်သးကဲဝဲဒၣ်တဝီခိၣ်လီၤနၤ တၢ်ဖိဒိၣ်တဝဲ ကဲ ဘၣ်တၢ်ကိးနမံၤမတၤလဲၣ်နၤ, ဘၣ်တၢ်ကိးသးမံၤလၢဖါချၢၣ်ဒံ ဖါချၢၣ်ဒံ, နမံၤဖါချၢၣ်ဒံဒုးမုာ်လီၤမုၢ်ဖါတံၢ်တဲ, ဒီးနတဲတုၤလၢပဒူပတဝီအံၤလီၤ ထံၣ်ကျီဝါခူဝါညီတုၤကျီဝါတဝဲ, အိၣ်ဝဲပမိၢ်လုၢ်ပၢ်လၢ်မၤအီၣ်လၢခိၣ်ဘိၣ်ဘိၣ်ဖှဲးဒ်လီၤတဝဲ, အပှၤဖါတံၢ်ဧၢ, သးဒုးဒီးမ့ၢ်တုၤဖဲလဲၣ်တုၤဖဲလီၤ နၤမုာ်နၤလၢ်နၤဆါတဘၣ်လၢၤဘၣ်, တၢ်အံၤတုၤလၢသုတဝီလီၤဒီး မ့ၢ်ကတုၤဖဲလဲၣ်တုၤဖဲလီၤ ဆိကမိၣ်တၢ်ပှၤတဝီတအိၣ်ဘၣ် အိၣ်ဒီးတဝီဖျၢၣ်ဒီးက့ၤ, အၢယၤ အၢယၤ နက့ဒီးအိၣ်ဘှံးအိၣ်သါယၤ နတၢ်ကဲသးဒ်လဲၣ် ကိၢ်ကိၢ်ဂီၤဂီၤနၤ, တဲပျးဝဲနီၤ စးထီၣ်ကဲထီၣ်သးတတီၤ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 နီၤ, တုၤလၢအကတၢၢ်ကတၢၢ်လီၤန့ၣ်နီၤ ပှၤဖါတံၢ်တဝီခိၣ်ခိၣ်ဘိၣ်ဖိတဂၤန့ၣ်နီၤ, ပှၤမၤသးဒ်သိးသူၣ်ကညီၤသးကညီၤဝဲဒၣ်ဖါချၢၣ်ဒံယံၤ ကဲ အဝဲအံၤနီၤ ဖါတံၢ်ကဲတဝီခိၣ်နာ်က့သ့ၣ်န့ၣ်နီၤ ဖါတံၢ်ကဲဝဲဒၣ်ကၠီပှၤဒီးယ့ၢ်လီၤအံၤ, သနာ်က့ဒီးဖိတအိၣ်လံၤတအိၣ်နီၤ, ဘၣ်ဃးလၢဘူးတံၢ်ဆွေမျိုးတအိၣ်နီတဂၤဘၣ်နီၤ အိၣ်ဝဲသးဒူတဝီသးတဝီဖိပာ်ကဲ ကစၢ်ဖိဒိၣ်ကၢ်လံၤဒ်လီၤ, အဝဲအိၣ်လၢအိၣ်ဃီဒီးဖါတံၢ်ဖဲအံၤ, ဖါတံၢ်ဝဲအံၤ ဘၣ်တၢ်ကိးမံၤလၢဖုခါဆူၣ် ဖုခါဆူၣ်လီၤနီၤ, ကွၢ်ဒုးတမံၤလၢညါပှၢ်ဒံးဘၣ်နီၤ ဘၣ်တၢ်ကိးလၢဖုခါဆူၣ်ဒံးလီၤတဝဲ အီ တၢ်ဘျုးတၢ်ဖှိၣ်လီၤဖါတံၢ်ဧၢ, တုၤလၢနဒူနတဝီနီၤ တူၢ်လိာ်ခီဆၢယၤဒ်သိးနပှၤဒူဖိတဝီဖိ တံၢ်နီၢ်တဂၤအသိးန့ၣ် ဘၣ်စံးဘျုးစံးဖှိၣ်ယၤဒိၣ်မးလီၤဖါတံၢ်တဝဲ, ကဲ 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 နလိၤန့ၣ် ဖါတံၢ်ကွၢ်န့ၣ် ဖါတံၢ်သ့ၣ်ညါတၢ်တၢ်လီၤကဲ, လဲၤသ့ဃၢကၠီက့ၤနလိၤလၢထံဆၣ်ပူၤန့ၣ်တဝဲ, ကွၢ်လီၤလိၤတကဲဃဲဒီးယံၤတဝဲ ဘုးတၢ်တၢ်သွံၣ်တၢ်သွံၣ်နၢ်ဟံးဒီတဂၤတဝဲ, ဖါချၢၣ်ဒံတဂၤန့ၣ် တဘျီန့ၣ်လဲၤလီၤဝဲထံဆၣ်ပူၤန့ၣ်နီၤ, သ့ဃၢကၠီက့ၤဝဲအလိၤမတၤဝံၤလၢာ်လီၤဒီး, မ့ၢ်ဘၣ်တဲလၢဖုန့ၣ်နီၤ စးထီၣ်ဖဲန့ၣ်နီၤ အိၣ်ဝဲဖဲခိၣ်ဘိၣ်ဘိတဝီလီၤတဝဲ, ဖါချၢၣ်ဒံန့ၣ်အိၣ်လီၤ တဲဝဲ အိၣ်ဖဲန့ၣ်မၤဖဲန့ၣ်နီၤ လၢခံနၤယံာ်ထီၣ်ယံာ်ထီၣ်နၤ ခိၣ်ဘိၣ်ဘိတဝီန့ၣ်နၤ ပှၢ်မၤသးဒ်သိးပကတဲမးနီၤ ပှၤကညီအါထီၣ်ယ့ၢ်တဝဲ, ယံာ်ယံာ်တဒူၣ်ခံဒူၣ်ထံဖိလိာ်သးနီၤ ယံာ်ယံာ်တဝီလၢန့ၣ်တဖျၢၣ်ဟဲပာ်ဖှိၣ်လိာ်သး, ပှၢ်ဟံၣ်ခိၣ်ဖဲဖျၢၣ် 50 ဘျဲၣ်ဘျဲၣ် 60 နီၤ ပှၢ်မၤသးဒိၣ်ကယီလံတဝဲ, ပှၢ်တၢ်ဘံဘူစၢၤသၢဒ်သိးအဝဲသ့ၣ်တဝီလၢညါတအိၣ်ဒီးယ့ၢ်ဘၣ်တဝဲ ယံာ်ထီၣ် ယံာ်ထီၣ်လီၤနၤ ပှၢ်မ့ၢ်ဘၣ်တဲလၢအဖုန့ၣ်နီၤ ဖါချၢၣ်ဒံန့ၣ်တဝဲ, ပှဲၤထီၣ်ဝဲအနံၣ် 40 ဘျဲၣ်, အနံၣ် 40 ဘျဲၣ်လီၤန့ၣ်နီၤ ဘၣ်ဃးလၢတဝီသးပှၢ်ဖုခါဆူၣ်ဂၤန့ၣ် တအိၣ်လၢၤဘၣ်တဝဲ, ဘၣ်ဃးလၢဖါချၢၣ်ဒံန့ၣ်နီၤ က့ၤကဲထီၣ်က့ၤဝဲ ပကတဲမးနီၤ တဝီခိၣ်ဖဲန့ၣ်တဂၤဒီးယ့ၢ်တဝဲ, ဒ်သိးပှၤပာ်ဒိၣ်ပာ်ကဲအီၤနီၤ, ဒ်သိးတဝီခိၣ်တဂၤဒီးယ့ၢ်လီၤတဝဲ ပှၢ်ဒ်တနၢ်ကနါနီၤ အိၣ်ဒီးဖုခါဆူၣ်န့ၣ်တဝဲ, ဒ်တနၢ်သ့ၣ်နီၤ, ဒ်သိးတ့ ပကတဲမးခွးဒ်သိး မံၤခွးလၢညါပှၤအီၣ်ဝဲဒၣ်သ့ၣ်ခွးသ့ၣ်တဖၣ်နီၤ ထံကီၢ်လဲၤထံခိၣ်မီၤတဝဲ, အပှၢ်မုာ်နီၢ်လီၤယ့ၢ်လီၤတဝဲ, ယံာ်ထီၣ် ယံာ်ထီၣ် ယံာ်ထီၣ်နၤ ပှၢ်မၤသးလၢတဝီလၢ်ခီတပၤတဝဲ, ကျိပအိၣ်ဒီးတဝဲ လၢကျိပအိၣ်ထီၣ်လီၤန့ၣ် ဝ့ၢ်ဒီးကျိသ့ၣ်တဖၣ်ပိၢ်ဒီးခိၣ်အါဂၤလဲၣ်နၤ, ဝ့ၢ်ပှၤဒူဖိတဝီဖဲခိၣ်ဘိၣ်ဖိတဝီန့ၣ် ကလၢာ်ထီၣ်လံတဝဲ, အုအါ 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 အုအါနၤ ဝ့ၢ်ညီအိၣ်လီၤ ကၠီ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 ထီၣ်ဃဲၤတဘ့ၣ်ဘ့ၣ်အါယၤသံနၤဧၢ, ဝ့ၢ်ဒီးသးကဲတဝီခိၣ်ဒီးသးထံၣ်ယၤတဘၣ်လဲၣ်သုတၢ်အံၤ, ဟ့ၣ်တဝီခိၣ် ကၠီထီၣ်နၤဃဲၤတဘ့ၣ်န့ၣ်တဝဲ, ဒီးမၤယလီၤ, လဲၤဝဲလီၤကျီဒ်ဒီး ပယီၤထီၣ်တစးဝဲတဝဲ ဒီးကျိဒီးဝဲနၤ, အီမ့ၢ်ဧါဒီး ပှၢ် မၤလီၤဘၣ်ဒီး ခိၣ်ဘိၣ်ဖိဘၣ်ဃးလၢပကတဲမးနီၤ တဝီန့ၣ်နီၤ, အဝဲဒၣ်ပကတဲမးကဲတဝီခိၣ်ဒီးယံၤဒီး အဝဲဖါချၢၣ်ဒံးတဝဲ ဝဲလီၤယၤက့ၤနၤတဝဲ, နၤကျီယၤကျီ နၤကျီယၤကျီနၤဝဲ ပယီၤသုးသ့ၣ်တဖၣ်နၤဧၢ တဲဝဲဒၣ်, ဒ်လဲၣ်ဃီလဲၣ်တဲတဘၣ်မးနၤ တဝီလၢနၤ တၢ်သူတၢ်ပှီၤအိၣ်ဒီးဝဲသ့ၣ်ဒီးတဲတဘၣ်အီၤတဝဲ, ပှၢ်ပယီၤခးခီဝဲကျိထီၣ်တဝဲ, ဝဲလီၤကျီပယီၤဘိဘိ ပယီၤကိးအါမလူအါမလ့ကယၤန့ၣ်ဝဲ ဝဲလီၤကျီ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 နၤ ပှၢ်ဖံးယါပယီၤဆိးခံလံတဝဲ, ပယီၤဆိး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  ပှၢ်န့ၢ်ပယီၤကျိဒူၣ်ယဲၢ်တဝဲ, တဘျီန့ၣ်နၤ ဟဲက့ၤထီၣ်တဝီန့ၣ်ဝဲ, ယံာ်ထီၣ်ယံာ်ထီၣ် ပယီၤထီၣ်ဒူၣ်ဒီးနၤ, ပယီၤထီၣ်ဒူၣ်နီၤ ကျီလီၤယဲၢ်လီၤတဝဲ, နၤကျီယၤကျီ နၤကျီယၤကျီနၤ တဘျီန့ၣ်နၤ ဘၣ်တဲလၢဖုန့ၣ်နီၤ, ပယီၤတိဝဲတန့ၢ်ဘၣ်နီၤ, အဝဲသ့ၣ်န့ၣ် တ့ထီၣ်ဝဲဒီးဒဲဖးဒိၣ်လီၤတဝဲ, တ့ထီၣ်ဒဲဖးဒိၣ်လီၤန့ၣ်နီၤ ဒ်သိးအဝဲဖါ ချၢၣ်ဒ့န့ၣ်နီၤ ပှၤနဲၣ်ပၠးနီတဘျီတဝဲ မ့တမ့ၢ်အဝဲအိၣ်ဖျဲၣ်လီၤဖဲန့ၣ် ဟဝါဝဲဒီးတဲတဘၣ်တဝဲ, တ့ထီၣ်န့ၣ်နီၤ ဒ်သိးပဒုၣ်ဒါမ့ၢ်ဟဲနီၤ အဝဲသ့ၣ်လဲၤကလီၤထီၣ်ဝဲတဝဲ, အဝဲသ့ၣ်မၤထီၣ်ဝဲဒီးပနဲနၢမူနီၤ ဒီးပနဲသ့ၣ်တဝဲ, ဃ့ထီၣ်ဒ့ဝဲနီၤ လဲၤတ့န့ၢ်ဝဲလၢချၢၣ်ဖးဒိၣ် ချၢၣ်ဖးဒိၣ်န့ၣ် ပရံဘၣ်တဝဲ, လဲၤဃ့ထီၣ်ဖဲနီၤ ဃ့ထီၣ်ဝဲဒီးတၢ်ထံၣ်တၢ်တီကစၢ်တမံၤနီၤယလီၤတဝဲ, အပယီၤတိတန့ၢ်ဘၣ်တဝဲ, လၢခံလီၤနီၤ ပယီၤတိတန့ၢ်လီၤန့ၣ် ပယီၤန့ၣ်နီၤ တဟဲထီၣ်ကရီလီၤတဝဲ, ပှၢ်ဖါချၢၣ်ဒ့န့ၣ် ကဲးလံလီၤနီၤ ပှၢ်ဖါချၢၣ်ဒ့မ့ၢ်လဲၤဒၣ်က့ၤဒၣ်ဃုအီၣ်ဃုအီနီၤ, ဒ်သိးပှၤခိၣ်ဘိၣ်ဘိအါကိဝဲနီၤ ချၢၣ်ခီၣ်ထံးမၤဒီးပနဲနၢမူမၤဒ်ယလီၤတဝဲ မၤဝဲယံာ်ထီၣ် ယံာ်ထီၣ် ယံာ်ထီၣ်နီၤ လၢခံလီၤန့ၣ် အဝဲသ့ၣ်တဝီန့ၣ် လဲၤသးဒ်လဲၣ်နီၤ အဝဲတၢ်သူတၢ်ပှီၤကစၢ်ဘၣ်နီၤ တသူတပှီၤဒီးယလီၤဘၣ်နီၤ, ဘၣ်နီၤလီၤကမၣ်မုၣ်လီၤကမၣ်ခွါလီၤ ဘၣ်နီၤတဘၣ်ဒီးတသူတပှီၤဒီးယလီၤဘၣ်, လၢခံပယီၤတဝံၤဒံး တဲဝဲဒၣ်ပှၤဘၣ်စံၣ်ပြံပြါဝဲတဝဲ, စံၣ်ပြံပြဲလီၤန့ၣ် တိပှဲၤန့ၢ်လၢၤဘၣ်နီၤ. ဖါချၢၣ်ဒ်တဂၤနီၤ တၢ်သံတၢ်ဘၣ်နီၤ ဘၣ်ဃးလၢအိၣ်လၢအလိၤသ့ၣ်တဖၣ်န့ၣ် ပံဘ့ၣ်တကျၢၤလီၤ. ခီဖျိလၢအကစၢ်န့ၣ်နီၤ ဒ်သိးအဝဲ တဂုာ် ဒ်သိးတဂုာ်တမၤသံမၤပှၢ်တၢ် ဆူၣ်ဆူၣ်ကိၢ်လီၤတဝဲ. လၢခံဘျီနီၤ မၤသးဒ်သိးအဝဲန့ၣ် တုၤလၢခိၣ်ဘိၣ်ဘိတဝီလီၤပြံလီၤပြါဒ်န့ၣ်နီၤ အကစၢ်န့ၣ်က့ၤထီၣ်ကွံာ်လၢထးခီတပၤတဝဲ. က့ၤထီၣ် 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 က့ၤထီၣ်န့ၣ်နီၤ တိၢ်နီၣ်ဝဲဒီးဖုဃးတဝီ ဖုဃးတအိၣ်လၢၤဘၣ် တဝီသးပှၢ်ကဲထီၣ်က့ၤလၢအသီတဝဲ. ဝံၤတဘျီန့ၣ်ထံၣ်လၢစီၤပၤနီၢ်ကီၢ်လီၤဘၣ်နီၤ ထံၣ်န့ၣ်ကလီၤဝါလဲလဲတဝဲ. ဝံၤကလီၤဝါခူလၢာ်ခူလ့နၤဧၢ ဒီးကိးမီၤတီကူအမီၤတီကါတဲတဘၣ်တဝဲ. ပှၤတဘျီန့ၣ်နီၤ လၢခံဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဝဲ ဖါချၢၣ်ဒ်နီၤ က့ၤထီၣ်က့ၤဝဲတတီၤ တတီၤ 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 တတီၤနီၤ က့ၤတုၤဒၣ်လၢပကတဲမးနီၤ ဖုမီၤကျိအိၣ်ဝဲတဝီန့ၣ် ကဲထီၣ်တဝီဖးဒိၣ်ဖျၢၣ်နီၤ ဖုမီၤကျိတအိၣ်လၢၤဘၣ်နီၤ က့ၤသံကွၢ်သံဒိးဖဲန့ၣ်နီၤ ဖါဆီမံၤတဂၤန့ၣ်တဝဲ ထီၣ်ဖိခံဂၤလံတဝဲ ပိာ်မုၣ်တဂၤဒီးပိာ်ခွါတဂၤတဝဲ. ပှၤတဘျီန့ၣ်နီၤ ဖါချၢၣ်ဒ်နီၤ ထံၣ်ထီၣ်က့ၤဝဲဒၣ်ဘၣ်ဃးလၢ ဖါချၢၣ်ဒ်ဝဲလဲၣ်နီၤ ဖါဆီမံၤဂၤန့ၣ် ထံၣ်ထီၣ်ဝဲဖါချၢၣ်ဒ်န့ၣ် ကွၢ်နီၣ်က့ၤဖါချၢၣ်ဒ်တဘၣ်လၢၤဘၣ်တဝဲ. ပှၤဖါချၢၣ်ဒ်နီၤ ကဘၣ်တဲပျးလီၤဂ့ၢ်ကျိၤတီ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  လၢခံဘျီန့ၣ်နီၤ အဝဲန့ၣ်က့ၤအိၣ်က့ၤဝဲဒီးဖါဆီမံၤဖဲ ပကတဲမးနီၤ ဖုမီၤကျိတဝီန့ၣ်လီၤ. OK ဒီပုၢ်ဒီဝဲၢ်နီၤ သနာ်က့မ့ၢ်ဧါတမ့ၢ်ဧါဒီးတဲတဘၣ်လီၤယိၣ်ဘၣ်နီၤ ဝၤဆၢန့ၢ်ယၤဒုးဒ်လီၤနီၤ ဘၣ်ဃးလၢဖါချၢၣ်ဒ် ဖါချၢၣ်ဒ်နီၤ ကတၢၢ်ဝဲန့ၣ်လီၤ. ဒီပုၢ်ဒီဝဲၢ်နီၤ အိၣ်ဒၣ်ပှဲၤလီၤ လီၤတူၢ်လီၤဆီတအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ပဒံၣ်ပဒါလဲၤသးမ့ၢ်ဘျ့စ့ၢ်န့ၣ်နီၤ ဃ့ဝံသးစူၤအဒိကနၣ်ဖိကိးဒံနီၢ်ဂၤဒဲးနီၤ မ့ၢ်လီၤတဲာ်သုကတၢၢ်ပှဲၤ မ့ၢ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါနီၤ မ့ၢ်ယတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.